လၢတၢ်သူၣ်ဝံၣ်သးဆၢတဘျီအံၤစ့ၢ်ကီးန့ၣ်လီၤ. အဃိဒီးပကွဲမုာ်ဘၣ် ပၢ်သရၣ် Cyrus မ့ၢ်ဂ့ၤ, ပပုၢ်သရၣ်မ့ၢ်စံသ့ၣ်တဖၣ် လၢကတီၢ်ခိၣ်ရိၣ်မဲန့ၢ်ပှၤလၢတၢ်သူၣ်ဝံၣ်သးဆၢ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢပပုၢ်သရၣ်သ့ၣ်တဖၣ်အစုပူၤလၢလၢပှဲၤပှဲၤန့ၣ်လီၤ. စ့ၢ်ကီးယသးဝံၣ်တဘၣ်ဒံးဘၣ်, ပကက့ၤသးဝံၣ်ဘၣ်ဆၢ အလီၢ်လံၤခံယုၢ် လၢအပူၤကွံာ်ပသးဝံၣ်တ့ၢ်လံ. ယွၤန့ၣ်ဂ့ၤဝဲ. ပကဆ့ၣ်နီၤလီၤ, ပကဆ့ၣ်နီၤဒီးပကသးဝံၣ်စံးထီၣ်ပတြၢၤကစၢ်ယွၤ, တၢ်သးဝံၣ်လၢအမ့ၢ်ဝဲဒၣ် ယွၤန့ၣ်ဂ့ၤဝဲ. ယကစၢ် ယစီၤပၤ နတၢ်အဲၣ်ပှၤ လၢပှဲၤဒီး ဖဲလၢပီ စံးဆူခါ နမ့ၢ်ပတၢ်ပၢဖျဲးအလီၢ် ဝံထီၣ်တၢ်ဆိၣ်ဂ့ၤ တမံၤဘၣ်တမံၤ ယသးယဲၢ် စံးပတြၢၤထီၣ်ယွၤ, ယွၤမၤတၢ်အဒိ ထီဘိလၢပဂီၢ် မ်ပှၤခဲလၢာ် စံးပတြၢၤအမံၤ, ဟၤလ့လူယၤ, ယွၤန့ၣ်ဂ့ၤဝဲ, ဟၤလ့လူယၤ, ယွၤန့ၣ်ဂ့ၤဝဲ, လီၤစိၤလီၤထီ လၢပဂီၢ် ကစံးထီၣ်ပတြၢၤ ဟၤလ့လူယၤ, ယွၤန့ၣ်မုာ်ဝဲ, ဟၤလ့လူယၤ, ယွၤန့ၣ်မုာ်ဝဲ, လီၤစိၤလီၤထီ ကစံးထီၣ်ပတြၢၤ. ပက့ၤစးထီၣ်က့ၤလၢဂံၢ်ထီၣ်တၢ်ဆိၣ်ဂ့ၤ ဂံၢ်ထီၣ်တၢ်ဆိၣ်ဂ့ၤ တမံၤဘၣ်တမံၤ ယသးယဲၢ် စံးပတြၢၤထီၣ်ယွၤ, ယွၤမၤတၢ်အဒိ ထီဘိလၢပဂီၢ် မ်ပှၤခဲလၢာ် စံးပတြၢၤအမံၤ, ဟၤလ့လူယၤ, ယွၤန့ၣ်ဂ့ၤဝဲ, ဟၤလ့လူ ဆိလီၤထီ လၢပဂီၢ် ကစံးထီၣ်ပတြၢၤ ဟၤလ့လူယၤ, ယွၤန့ၣ်မူဝဲ, ဟၤလ့လူယၤ, ယွၤန့ၣ်မူဝဲ, လီၤစိၤလီၤထီ ကစံးထီၣ်ပတြၢၤ, chorus. ယွၤန့ၣ်ဂ့ၤဝဲ, ဟၤလ့လူယၤ, ယွၤန့ၣ်မူဝဲ, လီၤစိၤလီၤထီ လၢပဂီၢ် ကစံးထီၣ်ပတြၢၤ ဟၤ ယၤ, ယွၤန့ၣ်မူဝဲ, ဟၤလ့လူယၤ, ယွၤန့ၣ်မူဝဲ, လီၤစိၤလီၤထီ ကစံးထီၣ်ပတြၢၤ. တီတယုၢ်ယဲ ပကမၤအသီတယုၢ်နီၤ, ပကသးဝံၣ်စံးထီၣ်ပတြၢၤကစၢ်ယွၤ လၢပတၢ်သးဝံၣ်လီၤ. လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အါတက့ၢ် ပသးဝံၣ် praise and worship, ဘၣ်သ့ၣ်သ့ၣ် ပသးဝံၣ်ကဘၣ်ခဲလၢာ်ခဲဆ့န့ၣ်လီၤ. အဃိသတးန့ၣ်ဒီး တကတီၢ်နၣ်ရံၣ်ခဲအံၤ ပကသးဝံၣ်စံးထီၣ်ပတြၢၤကစၢ်ယွၤ လၢအမ့ၢ်ဝဲဒၣ် တၢ်ဘျုးဒိၣ်မး, တၢ်ဘျုးဒိၣ်မး, ကစၢ်ယ့ၣ်ၡူးအဲၣ်ပှၤဒိၣ်နီၢ်မး, တၢ်သးဝံၣ်တယုၢ်အံၤတဲဝဲဒၣ်, ပာ်တ့ၢ်လီၤမုၢ်, နဟဲဆူဟီၣ်ခိၣ်, လီၤလၢအမုာ်, လီၤလၢအမုာ်န့ၣ် ကစၢ်ပာ်တ့ၢ်ဝဲ, ဒီးဟဲလီၤဆူဟီၣ်ခိၣ်, ဘၣ်တၢ်ဒုၣ်ဒွဲၣ်စံးအၢအမျိုးမျိုးလီၤ. ဘၣ်ဆၣ်လၢတၢ်အဲၣ်ဘၣ် ပှၤဟီၣ်ခိၣ်ဖိလုၢ်ထီၣ်အသး, ဒီးဟ့ၣ်က့ၤပှၤလၢတၢ်မူထူယိာ်, မ့ၢ်ဝဲဒၣ်ပဝဲသရၣ်အ့ဖြ့ၣ်မိၢ်အတၢ်သးဝံၣ်န့ၣ်လီၤ. အိၣ်ဒီးအယုၢ်အဖျၢၣ်သ့ၣ်တဖၣ်လၢအမုာ်ဒိၣ်မး, အဃိသတးန့ၣ်ဒီး တကတီၢ်နၣ်ရံၣ်ခဲအံၤ လၢတၢ်စံးဘျုးက့ၤကစၢ်ယွၤဒီးတဘျီဃီ လၢတၢ်ဆိကမိၣ်လီၤက့ၤ ပကစၢ်အတၢ်အဲၣ်ပှၤ, ဒီးတကတီၢ်နၣ်ရံၣ်ခဲအံၤ ပကသးဝံၣ် ဒီးစံးထီၣ်ပတြၢၤကစၢ်ယွၤ တၢ်သးဝံၣ်ခိၣ်တီလၢအမ့ၢ်ဝဲဒၣ်တၢ်ဘျုးဒိၣ်မးန့ၣ်တက့ၢ်. ကစၢ်ယ့ၣ်ၡူးဧၢ, နအဲၣ်ပှၤဒိၣ်မး, နဟ့ၣ်လီၤနသးသမူလၢပဂီၢ်, နပှ့ၤက့ၤပှၤ လၢတၢ်ဒဲးဘးထူယိာ်, တစံးဘျုးနၤ ပအိၣ်ကသ့ဒ်လဲၣ်. ပာ်တ့ၢ်လီၤမုၢ်, နဟဲဆူဟီၣ်ခိၣ်, ဘၣ်တၢ်ဒုၣ်ဒွဲၣ် စံးအၢနၤလၢပဃိ, လုၢ်ထီၣ်နသး လၢပှၤဟီၣ်ခိၣ်ဖိအဂီၢ်, တၢ်မူထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, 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 လၢနဟ့ၣ်ပှၤ တၢ်မူထူယိာ်, ပယူးယီၣ်နၤ, ပာ်ထီၣ်ထီနမံၤစီဆှံ, တၢ်ဘျုးဒိၣ်မး, ယ့ၣ်ၡူးခရံာ်ကစၢ်. ကသးဝံၣ်က့ၤလၢခံဆၢတဆၢ လၢအမ့ၢ်ဝဲဒၣ်ပာ်တ့ၢ်လီၤမုၢ်န့ၣ်ဆူဟီၣ်ခိၣ် ပာ်တ့ၢ်လီၤမုၢ်, ပာ်တ့ၢ်လီၤမုၢ် နဟဲဆူဟီၣ်ခိၣ်, ဘၣ်တၢ်ဒုၣ်ဒွဲၣ်, ဘၣ်တၢ်ဒုၣ်ဒွဲၣ် စံးအၢနၤလၢပဃိ, လုၢ်ထီၣ်နသး လၢပှၤဟီၣ်ခိၣ်ဖိအဂီၢ်, တၢ်မုာ်ထူယိာ် နဟ့ၣ်ကလီဝဲပှၤ, တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မး လၢနဟ့ၣ်ပှၤ တၢ်မုာ်ထူယိာ်, ပယူးယီၣ်နၤ ပာ်ထီၣ်ထီနမံၤစီဆှံ, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်, တၢ်ဘျုးဒိၣ်မး, တၢ်ဘျုးဒိၣ်မး, တၢ်ဘျုးဒိၣ်မး လၢနဟ့ၣ်ပှၤ တၢ်မုာ်ထူယိာ်, ပယူးယီၣ်နၤ ပာ်ထီၣ်ထီနမံၤစီဆှံ, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်, တၢ်ဘျုးဒိၣ်မး ယ့ၣ်ၡူးခရံာ်ကစၢ်. တၢ်ဘျုးလီၤ. စံးဘျုးကစၢ်ယွၤဒိၣ်မးလီၤ. ယဖးဘၣ်တၢ်ဂ့ၢ်ဖိတခါ လၢအတဲဝဲဒၣ်, တဘျီဘျီန့ၣ် ပဆိကမိၣ်လီၤပသး, ပဆိကမိၣ်လီၤပသး, ပှၤအဂၤဒီးပဆိကမိၣ်အီၤ, ပမ့ၢ်အိၣ်ဒီးကျိၣ်စ့, ပမ့ၢ်အိၣ်ဒီးတၢ်ထူးတၢ်တီၤ, ပမ့ၢ်အိၣ်ဒီးဟံၣ်, ပမ့ၢ်အိၣ်ဒီးဆီၣ်ကရၢၢ်, ပမ့ၢ်အိၣ်ဒီးတၢ်လၢပထံၣ်ပပလီၢ်အီၤသ့ၣ်သ့ၣ်တဖၣ်မး, အန့ၣ်ပတဲလၢ ပအိၣ်ဒီးတၢ်လၢတၢ်ပှဲၤ ဘၣ်ဆၣ်သနာ်က့ဒီးနီၢ်နီၢ်တခီန့ၣ် ပှၤကွဲးလံာ်တဂၤအဝဲတဲဝဲဒၣ်, တၢ်သ့ၣ်တဖၣ်န့ၣ် တမ့ၢ်တၢ်ထူးတၢ်တီၤနီၢ်နီၢ်လၢပဂီၢ်ဘၣ်. တနံၤညါအံၤ တုၤမ့ၢ်ပပာ်လီၤပမဲာ်, တုၤမ့ၢ်ပစူၢ်လီၤပပျိၢ်ဒီး ပဘံၣ်လီၤပမဲာ်ချံန့ၣ်ဒီး ပမ့ၢ်မံဘၣ်, ပမ့ၢ်မံဘၣ် နစ်နစ်ခြိုက်ခြိုက်, ပတမံဘၣ်လၢတၢ်ဆူးတၢ်ဆါသ့ၣ်တဖၣ်ဘၣ်, ပတမံဘၣ်လၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ဘၣ်, ပတမံဘၣ်လၢတၢ်ကိၢ်တၢ်ဂီၤသ့ၣ်တဖၣ်ဘၣ်, ပတမံဘၣ်လၢတၢ်မၤတံာ်တာ်ပှၤအသိးအကျါဘၣ်, ပမ့ၢ်မံဘၣ် နစ်နစ်ခြိုက်ခြိုက် ဒ်န့ၣ်အဃိန့ၣ် အန့ၣ်မ့ၢ်ဝဲဒၣ် တၢ်ထူးတၢ်တီၤအဒိၣ်ကတၢၢ်လၢပဂီၢ်လီၤ. အဃိဒီး တနံၤညါအံၤ ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် တဒူၣ်ဘၣ်တဒူၣ်န့ၣ် ပအိၣ်ဒီးတၢ်လဲၤခီဖျိဂၤမံၤဂၤမံၤလီၤ. တဒ်သိးလိာ်အသးဘၣ်. ဘၣ်ဆၣ်သနာ်က့ဒီး ကစၢ်ပုၢ်မံပှၤ, ကစၢ်အံးကွၢ်ပှၤ, ကစၢ်အတၢ်ကတဲာ်ကတီၤ လၢပဝဲတဂၤဒီးကိးဒံနီၢ်ဂၤဒဲးအဂီၢ်အံၤန့ၣ် မ့ၢ်တၢ်လၢတၢ်ပှဲၤလီၤ. ပမ့ၢ်ကွၢ်လၢပှၤကညီအမဲာ်ဒုးဘၣ်သ့ၣ်သ့ၣ် ပကဖီၣ်ယၢ်လီၤ. ဘၣ်ဆၣ်တနံၤညါအံၤလၢကစၢ်ယွၤအပူၤန့ၣ် ပမ့ၢ်ပှၤသ့ၣ်တဖၣ်လၢအထူးဝဲတီၤဝဲဒိၣ်နီၢ်မး, ဒီးတၢ်ထူးတၢ်တီၤတမံၤအံၤစ့ၢ်ကီးန့ၣ် ပှၤလၢအဟ့ၣ်ပှၤသ့န့ၣ် မ့ၢ်ထဲဒၣ်ကစၢ်န့ၣ်လီၤ. အဃိဒီးပစံးဘျုးကစၢ်ယွၤန့ၣ် တကမၣ်နီတဘျီဘၣ်. ခါဆူညါ တၢ်ဆၢကတီၢ်လၢအိၣ်ဒံးဒီးပှၤသ့ၣ်တဖၣ်န့ၣ် ပကမၤလၢာ်အီၤလၢတၢ်စံးဘျုးကစၢ်ယွၤ, ပကမၤလၢာ်အီၤလၢတၢ်ဂံၢ်ထီၣ်က့ၤကစၢ်ယွၤအဘျုး, ဒီးပကမၤလၢာ်အီၤဃုာ်ဒီးပကစၢ်. အအံၤမ့ၢ်တၢ်လၢတနံၤညါအံၤ ယနီၢ်ကစၢ်ဒၣ်အံၤ ယပလၢၢ်ဘၣ်, ဒီးဒ်ယဖးဘၣ်လံာ်ဖိတဘ့ၣ် ဒီးသိၣ်လိယၤအသိးန့ၣ်, တနံၤညါအံၤ ယွၤအတၢ်လၢတၢ်ပှဲၤအံၤကလီၤဘၣ်က့ၤလၢ ယွၤအပှၤမုၣ်ကိးဂၤဒဲး လၢစံးထီၣ်ပတြၢၤကစၢ်ယွၤ, ဒီးပသရၣ်သ့ၣ်တဖၣ်လၢဆှၢပှၤလၢတၢ်ဒ့ ဒီးပပုၢ်ဒ့မုၣ်လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်, သုးကျဲၤန့ၢ်ပှၤထါအဖျၢၣ်သ့ၣ်တဖၣ်, ဃုာ်ဒီးယွၤအပှၤမုၣ်ကိးဂၤဒဲးလၢဘူၣ်သကိးဘါသကိးတၢ်လၢနၢ်ဟူထွဲ တၢ်စံးထီၣ်ပတြၢၤအတီၢ်သ့ၣ်တဖၣ် ကိးဂၤဒဲးထူးထူးတီၤတီၤတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပအိၣ်ဒီးတၢ်ဆၢကတီၢ်လၢလၢပှဲၤပှဲၤန့ၣ်လီၤ. အဃိဒီး ပမၤကတနံၤ ယထံၣ်ဒီးပညါတဘိဒီး ယတဲအီၤ, ပသရၣ်ဒိၣ်တဲပာ်ညါတၢ်တမံၤမံၤဒံးဧါ လၢတၢ်အုၣ်သးအဂီၢ်, တဲဝဲဒၣ် တတဲဘၣ်, ဘၣ်ဆၣ်သနာ်က့ဒီး ယနၢ်ဟူသရၣ်ဒိၣ်တဲဝဲဒၣ်လၢ ပဝဲၢ်ခွါကိးစ့လါဒီးညါတဘိခံဂၤ လၢအဝဲသ့ၣ်ကအုၣ်အသးန့ၣ်လီၤ. အဃိဒီး တနံၤညါအံၤ ပအိၣ်ဒီးပ ပတံၤစ့ၢ်ကီးဟဲတုၤလံနီၤ, ပတံၤစ့ၢ်ကီးဟဲတုၤလံ, ပတံၤဖးလ့ဟဲတုၤလံ, ဒီးညါတဘိန့ၣ် ပကသုးက့ၤလၢခံတစဲး, ဒီးပတံၤဖးလ့စ့ၢ်ကီးဟဲတုၤလံအဃိဒီး ပအိၣ်ဒီးတနံၤညါအံၤပှၤအုၣ်သးသ့ၣ်တဖၣ်အါမး, ဒီးကစၢ်ယွၤအတၢ်ဒုးလဲၤခီဖျိပှၤအံၤန့ၣ် ဒ်သိးဒီးပကကဲထီၣ်ပှၤအုၣ်သးလၢခရံာ်အဂီၢ်လီၤ. အဃိဒီး ကစၢ်အကလုၢ်ကထါစ့ၢ်ကီးတဲဝဲဒၣ်လၢပကဘၣ်အုၣ်ပသးလၢခရံာ်အဂီၢ်လီၤ. အဃိသတးန့ၣ်ဒီး တၢ်ဆၢကတီၢ်တကတီၢ်အံၤ ကမ့ၢ်ဝဲဒၣ်တၢ်အုၣ်သးအဆၢကတီၢ်လီၤ. ဒီးပဝဲလၢယွၤအပှၤဂီၢ်မုၢ်ကိးဂၤဒဲးသ့ၣ်တဖၣ်စ့ၢ်ကီးန့ၣ် ပကဟံးန့ၢ်တၢ်ဂံၢ်တၢ်ဘါ လၢတၢ်အုၣ်သးတၢ်လဲၤခီဖျိသ့ၣ်တဖၣ် ဃုာ်ဒီးတၢ်အဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်ခဲလၢာ်န့ၣ် ဖဲလီၤက့ၤလၢ ပတံၤသ့ၣ်ခိၣ်ဖးလ့ ဒီးပှၤလၢကမၤသကိးတၢ်သ့ၣ်တဖၣ်အစုပူၤဘၣ်နီၤ လၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပညါတဘိစ့ၢ်ကီး တဘျီဃီ ပကဟံးန့ၢ်တၢ်ဆၢကတီၢ်လၢတၢ်မဲာ်ညါဖဲ ပညါတဘိန့ၣ် အဝဲဒၣ်အပူၤကွံာ်ကိၢ်ကိၢ်လၢၤလၢၤလီၤ. အိၣ်ဒီးတၢ်လဲၤခီဖျိပာ်ဒိၣ်တမံၤ. ပမ့ၢ်ကွၢ်လၢပှၤကညီအမဲာ်န့ၣ် တၢ်တခါဒုး ဖြစ်နိုင်ခြေ လုံးဝတအိၣ်ဘၣ်. ဘၣ်ဆၣ်လၢကစၢ်ယွၤအမဲာ်ညါန့ၣ် တၢ်တဖြစ်နိုင်န့ၣ် တအိၣ်နီတမံၤဘၣ်. အဃိဒီး ပအဲၣ်ဒိးနၢ်ဟူစ့ၢ်ကီး ပညါတဘိအဝဲဒၣ်တၢ်အုၣ်သး လၢဘၣ်ဃးဒီးဖိခွါတဂၤလၢအတၢ်ဘၣ်ဒိဘၣ်ထံးလၢသိလ့ၣ် accident တမ့ၢ်ဘၣ်ဒိဘၣ်ထံးတဆံးတက့ၢ်ဘၣ်နီၤ, ဘၣ်ဒိဘၣ်ထံး ဒိၣ်ဒိၣ်မုၢ်မုၢ်. အဃိသတးန့ၣ်ဒီး ယထံၣ်ဘၣ်တၢ်ဂီၤ ယဖိးဘၣ်ယသး ယဆိကမိၣ်သးလၢ လဲၤတၢ်အံၤ, ဘၣ်ဆၣ်သနာ်က့ဒီး ကစၢ်ယွၤတဘၣ်အသးဘၣ်, ကစၢ်ယွၤအတၢ်ဆၢကတီၢ်တတုၤဒံးဘၣ်. အဃိဒီး တကတီၢ်နၣ်ရံၣ်ခဲအံၤ ပကွဲမုာ်ဘၣ်စ့ၢ်ကီးပညါတဘိ ဒီးပတံၤသ့ၣ်ခိၣ်ဖးလ့ အဝဲသ့ၣ်ခံဂၤ ဒီးတၢ်အုၣ်သးအဂီၢ်စ့ၢ်ကီးန့ၣ်လီၤ. တၢ်ဘျုး ပစံးဘျုးကစၢ်ယွၤဒိၣ်မးလီၤ. ပစံးဘျုးသရၣ်မုၣ်ဒါ ဝဲပဖှဲးအံၤစ့လီၤ. တဂၤမ့ၢ်တချုးတဂၤနုာ်လီၤတသံသးဘၣ်ပာ်မဲာ်ပျိပျိအံၤစ့လီၤ. ယဟဲက့ၤပာ်ပၢၢ်လၢစူၢ်နာ်က့ဒီးသရၣ်ဟ့ၣ်သါ တၢ်စူၢ်က့ၤခဲလၢာ်ခဲဆ့လီၤ. တသံသးတဂၤတဂၤ ပလဲၤလီၤသးတဲတဲတဲဒီးဝံၤလီၤ. အခဲအံၤန့ၣ် ပအိၣ်ဒီးပတၢ်ရဲၣ်တၢ်ကျဲၤတခါ လၢပအိၣ်ဒီး ပတဲပှၤမၤသ့ၣ်သ့ၣ်ခိၣ်သ့ၣ်တဖၣ် လၢအိၣ်ဒီးတၢ်လဲၤခီဖျိ ဒီး ကိၢ်ကိၢ်လၢၤလၢၤပအိၣ်စ့ၢ်ကီးဒီးညါတဘိ အဝဲသ့ၣ်တဖၣ်တၢ်လဲၤခီဖျိ အဃိန့ၣ် ဘၣ်သ့ၣ်သ့ၣ် မ့ၢ်ညါတဘိဒုးအဝဲဒၣ် သရၣ်မုၣ်လံဆိဒီး တလိၣ်ပလ့ၣ်န့ၢ်အီၤလၢ ဘၣ်ဆၣ်မ့မ့ၢ်ပသ့ၣ်ခိၣ်တကျါဒုး အဝဲသ့ၣ်ဘၣ်သံကွၢ်န့ၢ်အီၤ အဃိဖဲဂၤလဲၤဂၤလဲၤ ဂၤလဲၤဂၤလဲၤ တဟါညါအံၤန့ၣ်မ့ၢ်ဒၣ် special ယတၢ်မၤလၢမၤကတလါတဂၤ ယကစၢ်ယွၤဟ့ၣ်လီၤတၢ်ထံၣ်လၢမၤကတလါတဂၤ ဘၣ်ဆၣ်မၤကတလါန့ၣ် ယစံးဘျုးဘၣ်ပှၤခွါအကွဲးစးဝဲဒၣ်မၤပှဲၤက့ၤဒံးဘၣ် ယဆိကမိၣ်ပသးကမၤတၢ်ရဲၣ်တၢ်ကျဲၤတခါအံၤယံာ်လံအဃိန့ၣ် လၢအမ့ၢ်ဒၣ်တၢ်လဲၤခီဖျိအမ့ၢ်အတီလၢ ကစၢ်ယွၤဒုးအိၣ်ဖျဲၣ်လၢသးသမူမး သးသမူတၢ်ကွၢ်ဆၢၣ်မဲာ် အဃိန့ၣ် အဝဲသ့ၣ်အဂီၢ်ဒ်ပာ်အဓိက ယဲယကမၤလၢမၤလံဒီးအီၤန့ၣ်အမၤလံတဖျၢၣ်နီၤ အဆိကတၢၢ်ဒ်န့ၣ် ပအဲၣ်ဒိးသံကွၢ်ဝဲဒၣ် ပတံၤသ့ၣ်ခိၣ်ဖးလ့လီၤ. အဝဲဒၣ်ဒ်မ့ၢ်ဝဲဒၣ် တၢ်အဆိကတၢၢ်တခါလၢပအဲၣ်ဒိးသ့ၣ်ညါန့ၣ် ပဝဲပှၤမၤတၢ်သးခုကစီၣ်ဒၣ်လဲာ် ပသးတထီၣ်ဘးဒ်သိးအဝဲဘူး ပတဲအတံၤဧၢ တၢ်လိၣ်လၢတၢ်မၤဘူၣ်မၤတီၢ်လီၤန့ၣ် အတံၤစံးတသ့ၣ်နီတဘျီဘၣ်. အဃိန့ၣ်ယသ့ၣ်နီၣ်ဒံး ယဲဒ်သိးဆီဒ်သိးတီတီခါန့ၣ် ဖဲညါစၢ်လါန့ၣ် ဆရာကြီး, ညါစၢ်လါသရၣ်မုၣ်စၢ်လါမုၣ်န့ၣ် ဆရာကြီး, အ အဝဲမံကိးပှၤမး ပဘၣ်ပိာ်က့ၤ ဒ်သိးသရၣ်စဲယဟးကိးက့ၤလီၤ. ယစးလါန့ၣ် မံလဲၤဘါစၢၤဝဲလၢတံၤသကိးဖးလ့ၡံၣ်န့ၣ် ဝဲပလဲၤပျီၣ် ဘၣ်မနုၤဃိပလဲၤပျီၣ်လဲၣ် အဝဲပမ့ၢ်သရၣ် ဖဲန့ၣ်အပမ့ၢ်လီၤ ပထီၣ်လံာ်စီဆှံတၢတနံၣ်လီၤ. ဘၣ်ဆၣ်ပမံလဲၤဘါလၢတံၤဖးလ့ၡံၣ်န့ၣ် အဝဲနိးစဲးကိးပှၤ တမ့ၢ်နိးစဲးထဲသရၣ်သမါလီၤ. ပမံလဲၤဘါလၢဟံၣ်လဲၤပျီၣ် ပှၤညီမၤန့ၢ်တၢ်မၤဘူၣ်ဝဲန့ၣ် ပမၤန့ၢ်တၢ်မၤဘူၣ်နီၤ. အဃိန့ၣ် ယသ့ၣ်နီၣ် အဃိယအဲၣ်ဒိးသ့ၣ်ညါ တၢ်အဆိကတၢၢ်တခါမး လၢသးလၢအဲၣ်ကစၢ်ယွၤ ဒီးအိၣ်ဒီးတၢ်ဆီၣ်လီၤသး ဒီးတကးဒံးဘၣ် သိလ့ၣ်မ့ၢ်ဂ့ၤ, တၢ်လၢအလိၣ်တခါမ့ၢ်တခါမ့ၢ်ဂ့ၤန့ၣ် တံၤတဂၤအံၤမ့ၢ်ပှၤလၢဟ့ၣ်လီၤသး, မ့ၢ်လိၣ်လၢမီစၢၤဒီးမီ, မ့ၢ်လိၣ်လၢဘၣ်မၤစၢၤလၢသိလ့ၣ်ဒီးမၤစၢၤအဃိန့ၣ်, မ့ၢ်တံၤပအဲၣ်ဒိးသံကွၢ်နၤမး နလဲၤမၤန့ၢ်ဝဲဒၣ် သးလၢအဂ့ၤအဝါသ့ၣ်တဖၣ်အံၤ လၢကဲထီၣ်ဝဲဒၣ် ပဝဲပှၤမၤသးခုကစီၣ်သ့ၣ်တဖၣ်လဲၣ် ပဘၣ်ကွၢ်လိ. သရၣ်ဒိၣ်ယိၤသးစိၣ် တနံၤအံၤလဲၤကွၢ်သရၣ်ဒိၣ်ယိၤသး မ့ၢ်ကပလဲၤခူၣ်လီၤသရၣ်ဒိၣ်ယိၤသးတၢ်သွၣ်ခိၣ်ကပၤ, သရၣ်ဒိၣ်ယိၤသးဒီး လါ October စိၤကပှဲၤထီၣ် 2 နံၣ်လီၤ. တဲထီဘိတၢ်မနုၤလဲၣ်, ဆၣ်ကပီၤမုၢ်ဘၣ်တဲဒ်အံၤဒီး ဟံၣ်တၢ်ဘါသုပာ်လီၤမ့ၢ်ဒီး ဟဲပာ်လီၤစၢ်လၢသးဟံၣ်အီၤ, ဖဲတခါဂၤ ဃုဟံၣ်တဘၣ်လၢၤဘၣ်ပိာ်စၢ်, အဃိန့ၣ် ယထံၣ်အါ အဃိန့ၣ် တမ့ၢ်ထဲအတံၤဘၣ် အညါစ့ၢ်ကီး, အဝဲသ့ၣ်တဖၣ် ပတသံကွၢ်လၢတၢ်လဲၤခီဖျိလၢဟဲဝဲဒၣ်လၢတၢ်သံကဒုကစၢၢ်ကဆူဒီးအဆိကတၢၢ်, သးလၢအိၣ်သူၣ်လီၤသးလၢအမ့ၢ်ဒၣ်တၢ်အဲၣ်တၢ်သးခုကစီၣ်ဒီး သးလၢပဝဲသ့ၣ်တဖၣ်ပဂ့ၤကွၢ်လိန့ၣ်မ့ၢ် နလဲၤစးမၤန့ၢ်အီၤလၢ လံာ်စီဆှံကၠိဖျၢၣ်တဖျၢၣ်, နလဲၤမၤန့ၢ်အီၤလၢကၠိဖျၢၣ်တဖျၢၣ်ဒီး တၢ်တခါအံၤမ့ၢ်ဝဲပဘၣ်ကွၢ်လိအီၤဒ်လဲၣ် တၢ်ပဘၣ်မၤလိတၢ်လၢပှၤကိးဂၤဒဲးအဃိန့ၣ် ပအဲၣ်ဒိးလၢအတံၤ အဝဲဒၣ်သးလၢအသူၣ်လီၤသး construction အဂ့ၤတခါအံၤန့ၣ် မ့ၢ်နစးသူၣ်လီၤဒီး နဒုးအိၣ်ထီၣ်အီၤဒ်လဲၣ် တုၤဒၣ်လဲာ်တနံၤအံၤပဝဲသ့ၣ်တဖၣ် ပှၤကိးဂၤဒဲး ဘၣ်ဟံးန့ၢ်တၢ်မၤလိလၢနအိၣ် လၢအဆိကတၢၢ်တၢ်မိၣ်သ့ၣ်ညါပသးအဆိကတၢၢ်န့ၣ်လီၤ. အဃိနတဲန့ၢ်ပှၤလံ. တဲဘၣ်တဲဂ့ၤဒ်လံ တဲကီးဘၣ်တခါလံ, တိၢ်ဘူးတၢ်နီတဘျီလၢၤ, ဘၣ်ဆၣ်ဒီးခံခါတခါန့ၣ် မ့ၢ်လၢပတဖျိတဲာ်ဖျိထီဖျိဘၣ်ကၠိဒ်ဒီး ပတဲဒၣ်လၢတကလဲၤလၢအဂ့ၢ်ကျိၤဘၣ်, ဘၣ်ဆၣ်မ့ၢ်တလဲၤလၢအဂ့ၢ်ကျိၤလၢဒီး ပနာ်လၢ ပဖိဒိၣ်စၢ်လံၤသ့ၣ်တဖၣ်ကနၢ်ပၢၢ်ပှၤလီၤမး, တၢ်ပဒိဘၣ်ကၠိဒီး ပဒိဘၣ်ကၠိဒီး ပတဲတၢ်ကလဲၤလၢပဒိဘၣ်ကၠိလီၤလီၤ, တဲတၢ်က့ၤကျိၤ ဒီးပစံးဘျုးကစၢ်ယွၤလီၤ, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢယဘၣ်အုၣ်သး ယဘၣ်တဲလီၤတၢ်ဂ့ၢ်တၢ်ကျိၤဒ်ဒီး အဝဲဒၣ် ယစံးဘျုးဘၣ်ကစၢ်ယွၤဒိၣ်တဲာ် လၢဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အသိးလီၤ. ခံခါတခါစံးဘျုးဘၣ်သရၣ်ဒိၣ် ဒီးအဝဲကွဲမုာ်ယၤလၢယဘၣ်အဲၣ်တိၢ်ဒီး တမ့ၢ်ဝဲဒ်ဒီးပတသ့ဘၣ် ပကတဲဒ်သိးပသ့တဘၣ်ကျိၤလီၤ. အဂ့ၢ်ဒ်လဲၣ် ဝဲပတၢ်လဲၤခီဖျိဒ်ဒီး တၢ်အိၣ်ဒၣ်လီၤလၢ ပဒိၣ်ထီၣ်လီၤလၢဖိၣ်ဃဲအဆၢကတီၢ်ဒီး ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်အိၣ်လီၤ နးနးကျံၤကျံၤလီၤ. ဒီးပဘၣ်ဃုဖံးအီၣ်မၤဒ်နးနးကျံၤကျံၤလီၤ. ဘၣ်လၢကခီဖျိကစၢ်ဘျုးဖှိၣ်ဒ်ကစၢ်သးတတူၢ်ဘၣ်ဒီး ပဘၣ်လဲၤခီဖျိက့ၤဒ်လဲၣ်လဲၣ်ကီးတဖံးမး ပဟဲမၤအီၣ်ဘၣ်တၢ်လၢတီအူဒီး ပမၤဘၣ်တၢ်ဒီး ဟဲဒိးဝဲကဆီဒီး တနံၣ်ဒီးတနံၣ်ဒီး ပကဲကီးပှၤပျဲၢ်ဒီး ပဟ့ၣ်ကီးပှၤလါဘူးလါလဲ လၢပစူၤဒီးပနံၤစ့ၢ်ကီး ဒီးသုးခံဒီး တပတီၢ်ဒီးဟဲလၢတၢ်ဆိၣ်ဂ့ၤကလီၤဒီး ဟဲတၢ်ဆိၣ်ဂ့ၤဒီး ပမၤဘၣ်တၢ် ဒီးပန့ၢ်ဘၣ်ကီး ပတၢ်ဖံးတၢ်မၤဒီး ပမၤဘၣ်ဒီး ပကဲဘျုးကဲဖှိၣ်ဘၣ်ဒံးကီးတစဲးတမှဲ ဒီးမ့မ့ၢ်လၢသရၣ်တဲလၢ န့ၢ်ဘၣ် အဝဲဂၤ တၢ်လၢတၢ်ဆီၣ်ထွဲဟ့ၣ်မၤဘူၣ်မၤတီၢ် တၢ်ဟ့ၣ်မၤစၢၤတၢ်ခါန့ၣ် တၢ်ခါန့ၣ် ဟဲလၢသူၣ်ကံၢ်သးလဲပသး ပဆံးခါလၢပတဟ့ၣ်ပှၤဘူးပှၤတိၢ်ဒီး ဖဲပဒိၣ်ထီၣ်လီၤ ပမၤမ့ၢ်န့ၢ်ဒီး ပသးမူဟ့ၣ်ကီးသးပှၤကညီက့ၤ ပဟ့ၣ်အခါ ဟဲပၢၢ်ထီၣ်လၢသူၣ်ကံၢ်သးလဲလီၤ. တမ့ၢ်ပမၤလိဘၣ်ဘၣ် ဟဲပၢၢ်ထီၣ်သူၣ်ကံၢ်သးလဲဒီး ပမၤ ပဟ့ၣ်တၢ်မၤဘူၣ်မၤတီၢ် ပှၤမ့ၢ်ဘၣ်ကီဘၣ်ခဲဂ့ၤဒီး သးဒ်ဆဲးအိၣ်လီၤ တသ့ဖဲအသ့အိၣ်ဒီး ပဟ့ၣ်ဒီးကစီၣ်လီၤလီၤဘၣ်ဆၣ် ပဟ့ၣ်ဒ်တတုၤလီၤထီၣ်ဘၣ်ဘၣ် ပသ့ဘၣ်ဟ့ၣ် ပဟ့ၣ်ကီး ဒီးကစၢ်ဆိၣ်ဂ့ၤပှၤလီၤ. ဆိၣ်ဂ့ၤပှၤအကျါန့ၣ် အဒိၣ်ကတၢၢ်လီၤ. ပမ့ၢ်ကွၢ်လၢအပူၤကွံာ် ဖဲ 2015 န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဒိၣ်ကတၢၢ်လၢယလဲၤပာ်ဖီၣ်ကဆီ တၢ်လၢပာ်ဖီၣ်ကဆီန့ၣ် ယဖီၣ် ယသးတဲအဲၣ်ဒိးဖီၣ်ကဆီဘၣ် ယဖီၣ်လၢတမုာ်ဂီၢ်ဘၣ် ဒီးပှၤတဲဟဲဖီၣ်ကဆီဒီး ဆိကမိၣ် ဖီၣ်လၢဖီၣ် ယမ့ၢ်နံၤဘၣ်ဂီၢ်ကဆီတဒုန့ၣ် ယကလဲၤဖီၣ်ဒံး ကဆီဒုအိၣ်ဒုအိၣ်မး မ်သးလီၤလီၤလၢဖီၣ်ဒံးဂီၢ်ကဆီဒုဒီး လဲၤဖီၣ်ဂၤဒီး လဲၤဖီၣ်ဒီး လဲၤတၢ် လီၤဘၣ်တၢ်န့ၣ် ဘၣ်ဂၤလၢအိၣ်ဘှံးနံၤဒီး အိၣ်ဘှံးနံၤဒီး တၢ်ကဲခိၣ်ကဲနၢ်တဲ ဟ့ၣ်ကဆီက့ၤဘူးလံ မးလဲၤဖီၣ် မးလဲၤမီၢ်ဒီး ယမ့ၢ်တိခိၣ်န့ၣ် ယတဲလၢပဆီယဖီဘၣ် ယကနုာ်လီၤဆဲးယၤလီၤ. သုးက့ပာ်ကွဲးတဲ ဟ့ၣ်နမဲာ်နုာ် နထုးတၢ်လၢနနုာ်ဆဲးယၤလီၤန့ၣ် နဘၣ်လဲၤဃုာ်ဒီးကစၢ်ဒီး ပလဲၤကစၢ်ဒီး တနံၤညါဘျီဒီး အိၣ်ဘှံးနံၤဟါခီ ဘျီဒီး လဲၤန့ၣ် ပလဲၤ လဲၤန့ၣ် ယတကိးဂၤန့ၣ် သးအိၣ်လၢ သးအိၣ်ကျဲဝဲန့ၣ် ယကနၣ် ဟ့ၣ်အဝဲခိးကဆီလၢမ့ၢ်တစဲးဆါ ယကလဲၤခိးလၢယၤ ဒီးယလဲၤခိးလၢယၤလီၤဒီး ပက့ၢ်လီၤဒီး ကဆီဘျီဒီး ကဆီလၢ်လၢယပူၤ လၢ်လၢယအိၣ်ဘျီဒီး ကဆီ ဒုးလၢ်ယအိၣ်ဘျီလီၤ ယလူၤဘျီကွံာ်ဘျီကွံာ်လီၤ ယဟံးထီၣ်ဘျီလၢယကွံာ် ယကွံာ်ဘျီ တဖျၢၣ်ပိာ်လီၤ ကဆီထံၣ်ယၤလီၤ ကဆီလူၤယၤ လူၤယၤဒီး ယစံၣ်မးတပူၤလၢာ်ဒီး ယစံၣ်တပူၤလီၤဒီး အဘျီယစံၣ်တပူၤလီၤဒီး ကဆီအီဘၣ် သၢက့ၤအီကျီက့ၤဒီး ယကိးလီၤလၢသ့ၣ်ခိၣ်ခီၣ်ထံးဒီး ကဆီခွါတံၢ်ယၤဒီး သ့ၣ်န့ၣ် ခွါလၢယီၢ်တ့ၢ်ယၤ ယီၢ်ယၤ ယၤခီယၤခီ ယသ့ၣ်ညါဖဲန့ၣ် ယသ့ၣ်ညါ သ့ၣ်ညါဘၣ်ဆၣ်ဒီး သုးခံလီၤ ယီၢ်ယၤ ယီၢ်ယၤတဘၣ်ဘျီဒီး ယီၢ်ဘၣ်လၢယဘျီဝံထၢၣ်ဘျၢၣ် ထၢၣ်ဘျၢၣ်ဘျီတၢ်ဒုးဃုဘျၢၣ် ဃုဘျၢၣ်ဘျီဖိ အဘျီလၢဘျီဖိလီၤ တသ့ၣ်ညါလၢၤဘၣ် ယတနာ် ယတသ့ၣ်ညါလၢၤဘျီဒီး လၢယနီၢ်လီၤဘၣ်က့ၤသးဘျီဒီး ဟ့ၣ်တၢ်ယသးကတနံၣ် ယသးမိၢ်သးသ့ၣ်သးလၢယကိးယဟူဟူဟူဘျီဒီး အဘျီဒီး ယသးကယီယီကယီယီ ပဟဲစူၢ်ပဟဲဆဲးဆူဆဲးဆူကယၤလီၤ ယသးထီၣ်နံၤလီၤ နံၤထီၣ်ဘျီလံ နံၤအီၤဘျီလံ ကဆီယီၢ်ယၤတၢ်ယခီၣ်ခီညိသ့ၣ်ဖးဒိၣ် ယဟးက့ၤတသ့လၢၤ ဟးတသ့လၢၤလီၤဒီး တၢ်န့ၣ်လၢကစၢ်ကတဲာ်ကတီၤလီၤ ကစၢ်တၢ်ဘျုးတၢ်ဆိၣ်ဂ့ၤ ဒီးခဲန့ၣ်ဘျီ ယတဲယတကိး ပှၤလၢဟဲစၢၤယၤတဲတကိး အဒ်ယမၤတပ့ၤလၢက့ၤဆၢအီၤလၢ က့ၤဆၢအီၤလၢကါအိၣ် ဒီးကါအိၣ်န့ၣ် တၢ်န့ၣ်ဟဲခီဖျိသးလၢကစၢ် တၢ်ခဲလၢာ်လၢကစၢ်ကတဲာ်ကတီၤလၢအဂ့ၤအဝါခဲလၢာ်လီၤ. န့ၣ်ဘျီယတဲ က့ၤလဲၤထီၣ် ပှၤယီၤလၢကါကလဲၤလဲၤထီၣ်ဆူလၢမဲာ်ညါဒီး တဲအီၤ မ့ၢ်ထံၣ်ကါတခိၣ်ခိၣ်လီၤ မ့ၢ်ထံၣ်ယိၤကါတဂ့ၤန့ၣ် တဲအီၤတဲအီၤ ခိးယၤယဘၣ်ဒိအဃိသတးဒီး ခိးယၤယက့ၤပိာ်ကါက့ၤ ဘၣ်ဆၣ်ဟဲလၢကစၢ်တဲာ်ကတီၤ ဒီးပှၤက့ၤထီၣ်က့ၤထီၣ်တုၤကါကလဲလီၤ ထံၣ်လၢယကါကလီၤတခိၣ် ကစၢ်ကါလီၤ ဟါကလီၤဒီး ပှၤတဲလၢယဘၣ်ဒိ ယဘၣ်ဒိဘျီဒီး အဝဲခိးယၤ ခိးကီးယၤဒီး သုးခံက က့ၤထီၣ်တုၤလီၤဒီး အိၣ်မးကိးကျဲဟါကလီၤတခိၣ် ကျဲဟါက့ၤကိးမ့ၢ်က့ၤကလီၤ ယကျဲအီၤလီၤ ယကကျဲဟါကလီၤဒီး အဝဲ ပတဲလၢဟဲက့ၤ ဟဲက့ၤဆှၢတၢ်ကစီၣ်လၢဝ့ၢ်ပူၤ ဟဲက့ၤဆှၢဘျီ မ့ၢ်မၤလီၤကါဖိ ဒီးလၢကါဖိနီၣ်က့ၤန့ၣ် ကစၢ်ကတဲာ်ကတီၤလီၤ ကစၢ်နီၢ်ခီတၢ်တသ့ၣ်ညါတၢ်ဆၢကတီၢ်နီတဂၤဘၣ် ကါခီန့ၣ် ကါဖိကိးန့ၣ် ဘၣ်ဆၢဘၣ်တီၢ်လဲၤလီၤလၢကၠွဲဝဲ လဲၤလၢပကၠွဲဝဲကဲက့ၤလီၤတုၤတဲယဘၣ်ဒိဘျီ ကါထၢဖိလဲၤထီၣ်လူၤ လဲၤထီၣ်အိၣ်ယၤ လဲၤထီၣ်အိၣ်ယၤဒီး လဲၤတိၢ်နီၣ်လီၤကျဲတီၤဘျီဒီး ပဟဲက့ၤဒိးက့ၤလၢကါဖိ ဟဲက့ၤဒိးကါဖိဒီး ဘၣ်ဆၣ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်လဲၣ်တက့ၢ်ဒီး ပတတုၤဘၣ်လၢတၢ်ဂီၤဘၣ် လၢပစံးဘျုးကစၢ်ယွၤလီၤ. အန့ၣ်လီၤ. အဃိသတးဒီး ဟဲက့ၤတုၤလၢတီလၢ ပဆိကမိၣ်ပကလဲၤဒိဘၣ်တၢ်မၤ ပလဲၤဒိတၢ်မၤဒီး ပတဘၣ်ဒိဘၣ်ထံးစ့ၢ်ကီးဘၣ် ဒီးပဂ့ၤဂ့ၤဘၣ် ပူၤလီၢ်ပူၤကျဲတအိၣ်ဘၣ်. ဘၣ်ဆၣ်ပတူၢ်ဘၣ်ခီၣ်ဘၣ်ကဲ ခီဖျိကစၢ်ကျဲတၢ်တဆီတဆီလီၤမး. ဒီးခံခါတခါန့ၣ် လၢယဘၣ်ဒိနံၤခီန့ၣ် ယဖိမိၢ်ခီဒီး အဝဲအိၣ်ဒီးတၢ်ဒုးတၢ်အီၣ်တၢ်မ့ၢ်ဘၣ်လၢ မုၢ်ယဲၢ်နံၤ အဝဲဒုးတၢ်အီၣ် ဒုးတၢ်အီၣ်ဒီး လိၣ်ဘၣ်လံာ်စီဆှံ စံးထီၣ်ပတြၢၤ 23, 91, 121 အဝဲလိၣ်ဘၣ် ဒီးခီဖျိလၢအဝဲဆှၢပှၤလၢတၢ်ထုကဖၣ်ဒီး ပတတုၤလၢတၢ်ဂီၤဘၣ်. ခီဖျိပစံးဘျုးက့ၤဝဲအဃိသတးဒီး ပစံးဘျုးက့ၤကစၢ်ယွၤဒိၣ်မးလီၤ. အဒိၣ်အါ ယဲန့ၣ် ယဘၣ်တူၢ်ဘၣ်တဟဲမၤလၢက့ၤတၢ် ယဘၣ်တူၢ်ဘၣ်တၢ် အိၣ်ခံခါတခါလၢအပူၤကွံာ် 2021 ကိးဘံၣ်ဂၤတခါ ကိးဘံၣ်တခါဒီး ဘၣ်ပှၤဒီး ဘၣ်ဝဲတၢ် ဘၣ်ပှၤဒီးတၢ် အိၣ်ညီ ဘၣ်နွံ ဘၣ်ဝဲအိၣ် ယအိၣ်လၢဟံၣ်န့ၣ် အိၣ် 13 သီ 14 သီ ဆိကမိၣ်ကဘျါတဘျါလီၤ သုးခံလီၤဒီးဘၣ်နးထီၣ် နးထီၣ်ဘျီဖဲလါအီကူး ထီၣ် 4 သီလီၤ ထီၣ်တၢ်ဆါအံၤ ထီၣ်တၢ်ဆါဘျီ တၢ်သးလဲၤလီၤ ပူၤတဲာ်ပူၤတီၤလီၤ နီၢ်သးတဂ့ၤလၢၤ ဘၣ်ဆၣ်ဒီး ဖဲယထီၣ်တၢ်ဆါအံၤအခါန့ၣ် ယပကါန့ၣ် ကါဆံး ပကါကါဆံးဒီး ပှၤလဲၤတီၣ်ပှၤသ့ဒီး ပဃ့ကီၢ်ပကါန့ၣ် ဒီးတၢ်ကိးဘံၣ်ဂၤဒၣ် ပှၤပျံၤဒီဒူၣ်လီၤ. ပဃ့ပကါလၢပဃ့တနံၤ ပဃ့နံၤလီၤ လီၤ ပလဲၤကိးပရဟိတကါ လဲၤကိးပရဟိတကါလီၤဒီး ပလဲၤထီၣ်တၢ်ဆါ ပရဟိတကါဆှၢအီၤလၢပထီၣ်တၢ်ဆါအံၤ ထီၣ်တၢ်ဆါအံၤဘျီ လဲၤလီၤပူၤတဲာ်ပူၤတီၤလီၤ ဘၣ်လၢမုာ်ဝဲလီၤဝဲတၢ်န့ၣ် ထီၣ်တၢ်တသ့ၣ်ညါတၢ် တသ့ၣ်ညါလၢအဆါ သ့ၣ်ညါလၢမုာ်လီၤ. ဘၣ်ဆၣ်သးဒ်သးတၢ်ဘှံးပသံလီၤယၤလီၤ. သးတၢ်ဘှံးလီၤဒီး သုးခံ အိၣ်လၢအယ့ဘီခါလီၤဒီး ပသံတဂၤတဲ ဟ့ၣ် နတၢ်ဝဲဒ် တလဲဒ်နသးတနံၤလဲၣ် တလဲနံၤသးလီၤ မၤသးခံလဲ အဘျီ ထီလီၤနမၤခံလဲ, ထီဂၤခံလဲဘျီန့ၣ် ထီခံလဲဘျီန့ၣ် ခီဖျိလၢထီပှၤခံလဲဘျီသီလၢခါကလၢအိၣ်ခါသ့ၣ်အိၣ်တပူၤလၢၤဂၤလီၤ အိၣ်ကိးဖျၢၣ်န့ၣ် ကလိဂၤလၢပှၤဆါကံၣ်လီၤ, ဆါကံၣ်လီၤလၢ သုးက့တၢ်ဟိလီၤလဲၤဆှၢလီၤ, ဆှၢထီၣ်ဘျီလၢသးလၢလဲၤကလီၤ စံးဝံၤစဝါ စံးဝံၤစဝါလၢတၢ်ဘှံး တၢ်ဘှံးပသးဒိၣ်မး တၢ်ဘှံးပသးဒ်ဒီး အဘျီဒီး သံသရၣ်ဒိၣ်ဟဲဘျီ စါဝါယၤ စါဝါယၤဘျီတဲဝဲလၢအဝဲဂၤ မၢပဖီအံၤန့ၣ်ယသွံၣ် ဖီအံၤန့ၣ်ယသွံၣ်ဘျီ တၢ်ပသံၣ်ခဲလံဒီး သွံၣ်ခဲလီၤ ထုးဒီးတနံၤနံၤလီၤဝံၤလီၤဒီး ဟံးဘျီ ဟံး လဲၤဘျီအဝဲဟံးန့ၣ် ဆဲးဘျီဆဲးလီၤက့ၤဆှၢဘျီ ဟံးပပှ့ၤသုကဲစ့မး သုကဲစ့ကလး သုကဲစ့ခဲန့ၣ် ကသံၣ်တဆါအပှ့ၤဒိၣ်လီၤ ပှ့ၤဒိၣ်ဒီးတဖျၢၣ်န့ၣ်အိၣ်လၢ ဃုကလး ဃုကလး ပပှ့ၤ ပှ့ၤဆဲးသံၣ်န့ၣ် အိၣ်အဖျၢၣ် 40 ညါ ဆဲးဝဲလၢဒ့ပှၤပှၤန့ၣ် ဆဲးသံၣ်ဒီးသွံၣ်ဟဲကဲကဲ ကဲထီၣ်ကဲဘျီဒီး ခဲဆဲးန့ၣ်အဆၢကတီၢ်န့ၣ် ပကပာ်မၢပပှၤပၢ်ပချၢကံမးတဲလၢ တၢ်ဂၤပသိၣ်န့ၣ် ကခဲကဘီ ခဲခဲဒၣ်ကဲန့ၣ်ပသိၣ်န့ၣ် တုၤနီၢ်က့ ပချၢကံလၢအထွဲပာ်လၢ တၢ်တဲတဂ့ၤဘၣ်တပူၤ အန့ၣ်အဃိသတးဒီး ခီဖျိကစၢ်ပာ်မူပာ်ဂဲၤဘၣ်လီၤ. ဒီးဆဲးဘၣ်သုတဲခဲ ပအိၣ်ထီၣ်တၢ်ဆဲးအသီ 20 ပဘၣ်ကွၢ်ဆၢၣ်မဲာ် ပမ့ၢ်စံးလၢ ပဘၣ်ကွၢ်ဆၢၣ်မဲာ်တၢ်သံဒုးကစၢၢ်ကလုၢ်မ့ၢ်ဒၣ် ပမ့ၢ်ဘၣ်တဲတုၤလၢပသံလံ ဘၣ်ဆၣ်ပမ့ၢ်ကျဲၤခိၣ်လီၤလးဘၣ်ဘျီဘျီ ပကသးပသံဆိဒုး သးဒုးသးဒုးကထူၣ်ဖျဲးလီၤ သတးဂၤ သးလဲၤလီၤကယီယီ မဲာ်ဒ်ကၠီၣ်ဒီးဒံးဘၣ် အိၣ်လီၤ သးသးက့ၤလီၤကယီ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  သးသးသးဒီး သးသးလီၤကနံၤ သးနံၤထီၣ်ယၤလီၤ ကနံၤထီၣ်ဘျီ ပမ့ၢ်သးဃးဂၤဘျီလံန့ၣ် သးအုးဂၤလံနၤ မ့ၢ်ဘၣ်ဃးဒၣ်ဝဲန့ၣ် ဘၣ်တူၢ်ဂၤဒၣ်ဝဲန့ၣ် ဖးနးလံ ဃးဖဲန့ၣ်ခံ ခးခံဘျီသၢဘျီ သၢဘျီလွံၢ်ဘျီဘျီဒီး အဘျီအဘျီပတၢ်ကိးညါအဆံးကိးဆံးကိး ခီဖျိကဆဲးဆဲးကသံနံၤဒီး ပဒိးန့ၢ်ကီးတၢ်ဂံၢ်တၢ်ဘါ ပဒိးန့ၢ်ကဂံၢ်ဘါကီးဒီး ခီဖျိလၢသရၣ်ဒိၣ် သရၣ်ဆီၣ်ထွဲပှၤလၢတၢ်ထုကဖၣ်သ့ၣ်ညါဒီး တၢ်ထုကဖၣ်ဖဲသရၣ်ဒိၣ်ဆၢဒီး တမ့ၢ်ထဲတဒိၣ်ဘၣ် ဖိဒိၣ်မုၣ်သရၣ်မုၣ်အဆၢမတၤ အဝဲသ့ၣ်ဒုး ဘါထုကဖၣ်တဲာ်နံၤတဲာ်နၤလီၤ ဟ့ၣ်လီၤသးတကပၤလီၤ ခီဖျိသရၣ်သ့ၣ်ပှၤအါဂၤဆီၣ်ထွဲ ပှၤလၢတၢ်ထုကဖၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒိၣ်ဒိၣ်မုၢ်မုၢ်ဘၣ်ဆၣ်နာ်က့ဒီး ပတတုၤဘၣ်လၢတၢ်ဂီၤဘၣ်. ဖဲယဆီၣ်တၢ်ဆါအံၤအဆၢကတီၢ်န့ၣ် ဒီးတၢ်ပှၤထီၣ်အါရၤ ပှၤသံရၤ ဒီးဝဲနာ်က့တၢ် ပမ့ၢ်ဒွးလၢပသးနံၣ်လါလံ ပဘၣ်သံအနံၣ်ကလီၤတၢ်န့ၣ် တၢ်ဘၣ်လၢသး 70 70 ဂီၤလံဒီး 70 လၢလံာ်စီဆှံပူၤဒုးပှဲၤထီၣ်လၢဆဲးကဲ ဒီးဆိကသံကလီၤ ကစၢ်တကိးဒံးဘၣ် ကစၢ်ပာ်မူပာ်ဂဲၤဒံးဘၣ်ဒီး အဃိဒီးပစံးဘျုးဘၣ်ကစၢ်ယွၤဒိၣ်မး လၢခီဖျိလၢသရၣ်ဒိၣ်သ့ၣ်တဖၣ် ဒ်သိးပှၤလၢတၢ်ထုကဖၣ် ဆီၣ်ဆၢပှၤလၢတၢ်ထုကဖၣ်ဒီး ပုၢ်ဖိအဖိဖိဒိၣ်ကၢ်လံၤ လၢပိာ်မုၣ်ကရၢ ပိာ်မုၣ်ကရၢသးစၢ်ကရၢ ခးတၢ်ဝဲၤကျိၤသ့ၣ်တဖၣ်ခဲလၢာ် ဆီၣ်ဝဲတၢ်ထုကဖၣ်ဒီး ပသးပ့ၤနီၣ် ဘျုးဖှိၣ် ပသးပ့ၤနီၣ်တန့ၢ်ဘၣ် သ့ၣ်နီၣ်ဒံး ပသ့ၣ်နီၣ်ပၢၢ်တုၤခဲလီၤ. အဃိသတးဒီး ခီဖျိလၢအဝဲသ့ၣ်ဆီၣ်ဆၢပှၤလၢတၢ်ထုကဖၣ် ဒီးဘၣ်လဲၤကွၢ်ဆၢၣ်မဲာ်တၢ်လဲၤခီဖျိစ့ၢ်ကီးန့ၣ် ပတတုၤဘၣ်လၢတၢ်ဂီၤအဃိဒီး ပစံးဘျုးဘၣ်ကစၢ်ယွၤဒိၣ်မးလီၤ. အလိၣ်ကတၢၢ်ဂ့ၤလၢ ပဘၣ်ဟဲအိၣ် ပဘၣ်ဟဲဒုးတၢ်အီၣ်ဒီး ပဘၣ်ထုကဖၣ်န့ၣ် ပလီၤတိၢ်လီၤကးတခါဒ် ပလီၤတိၢ်လီၤကးဒီးဖးဒိၣ် ကစၢ်မၤဘျါပှၤလၢဂ့ၤလၢပဘၣ်ဟ့ၣ်လီၤပသးလၢကစၢ်တၢ်ဖံးတၢ်မၤ ဒီးမ့ၢ်အါခီန့ၣ် လၢအအိၣ်ဒံးတၢ်ဆါအံၤ ယနီၢ် ယဆိကမိၣ်လၢမ့ၢ်ဘျါဘျီန့ၣ် ယကဟဲ ခွဲးသိၣ်လီၤတၢ်ဘၣ်ကၠိသရိာ်လီၤ. ယဆိကမိၣ်ဟဲဘျီ မ့ၢ်ဂၤဖျဲးဒၣ် ဟဲဒီးဟးဂ့ၤမးတကျၢၤဂၤလၢအါဒီး ခိးဒုးတၢ်ဆၢဒီးတကျၢၤ ပတုၤခဲဒ်လိၣ်ဒ်လိၣ်တက့ၢ်ကဲဒ်တုၤတဂၤလံ. ဒီးယကွၢ်လၢယဆိကမိၣ်ဘၣ်ဒ်လဲၣ်လီၤ ယကဟဲ ပှၤမ့ၢ်ယကခးကွၢ်လၢပှၤမံစဲးခါ မံစဲးခါဒ်မ့ၢ်ဝဲဂၤဒ် မ့ၢ်ပ့ၤဒီးယကလဲၤအိးထီၣ်န့ၣ် မံစဲးဒ်ဆိယဟ့ၣ်အိးထီၣ်ကသ့ မ့ၢ်လၢမံစဲးပ့ၤပှၤစံၣ်တသ့ဒ်တၢ်ဝဲမ့ၢ်မၤပစံၣ်ကးတသ့လၢာ်လီၤလီၤ ဟ့ၣ်တၢ်ခါဒ်တသ့လၢာ်နီတပၤလၢၤဘၣ် ဝဲဘျီမ့ၢ်အိၣ်လီၤလၢ ပဘၣ်အိၣ်လီၤဟဲ ဘၣ်ကလီၤတၢ်တဘျီတဘျီလီၤလၢ ဘၣ်ဘျီဘျီဟဲထဲတၢ်မၤဘူၣ်န့ၣ် ဟးန့ၣ်ဟးတလိၤတကီၢ်ဘၣ် ဟးဘၣ်ထံ ဘၣ်ဘျီဟးခီဖံးကတီၢ်လၢကျဲ အိၣ်တၢ်ဘၢကဲလီၤ အဃိသတးန့ၣ် တၢ်ဂ့ၢ်စဲးဘၣ်ဆၣ်အိၣ်ဒံးတခါ အဒံးတခါလၢဘၣ်ဆၣ်န့ၣ် ကိးညါဖးဒိၣ်လံ ဘၣ်ဆၣ်တကဘျါလၢကဘျါလီၤ ယနာ်လၢကဘျါကဘျါလီၤ ဒီးခဲအံၤတၢ်ဂံၢ်တၢ်ဘါလံ မ့ၢ်ဘၣ်တဲလၢပှဲၤဒီးလံ ယစံးဘျုးဘၣ်ကစၢ်ယွၤလၢ တစံးဘျုးဘၣ်သရၣ် သရၣ်ဒိၣ်လၢဟ့ၣ်ပှၤတၢ်ဆၢကတီၢ်ဒံးဒီး ပအုၣ်ဘၣ် ပတဲဘၣ်ဒံးသး ပအုၣ်ဘၣ်ဒံးသးအဃိသတးဒီး ပစံးဘျုးကစၢ်ယွၤလၢပတၢ်လဲၤခီဖျိဒ် မ့ၢ်ဘၣ်အုၣ်သးဒ် ပဘၣ်ရဲၣ်လီၤကျဲၤလီၤပာ်ကကနၣ်ဒီး ပဃိဒီးဘျိန့ၣ်ဘျဲန့ၣ် ပတဲဒ်လိၤတလိၤတကီၢ်လၢပီၣ်ကျဲဘၣ်အဃိသတးဒီး ပစံးဘျုးဘၣ်ကစၢ်ယွၤဒိၣ်မးလီၤ. မ့ၢ်တၢ်တၢ်ဂ့ၢ်ဝဲ အထံဖဲထီၣ်တၢ်ဆါအံၤလၢ COVID အခါန့ၣ် နသးပှၢ်ညါ oxygen ပှဲၤပလီညါလၢအပလီ ပှၤဆ့ၣ်ညါန့ၣ် COVID အခါ oxygen ပလီၢ်န့ၣ် Oxygen ပလီၢ်ခါဒ် တခါဘၣ်တၢ်သရၣ်ပသး တနံၤခံဖျၢၣ် တနံၤခံဖျၢၣ်န့ၣ် အလံမး ပဘၣ်သးဒီး အဝဲသး oxygen လၢပှၤ တက့ၤတဲာ်လၢဒံးဘၣ် ပမၤခံလဲၣ်ခံလဲၣ်ဒီး ယနၢ်ကျိကိၣ်ဖဲတဘျီလၢာ် အံသံလဲၣ်ခံခီယၤခီ မ့ၢ် ပစံးဘျုးဘၣ်တံၤဒိၣ်မးလီၤ. ပသးခုဒိၣ်မးလၢပအိၣ်ဒီးပခိၣ်နၢ်လုၢ်ဒိၣ်ပတံၤဆ့ၣ်နီၤ တၢ်ဘျုးတၢ်ကမၣ်နသး ပသးခုဒိၣ်မးလီၤ. ယသ့ၣ်နီၣ်ထီၣ်က့ၤ ဖဲအတံၤဝဲဒၣ်ထီၣ်ဝဲဒၣ်တၢ်ဆါဟံၣ်လၢ COVID အခါန့ၣ် oxygen လၢတီအူပှၤတဟ့ၣ်ဘု ပှၤလဲၤဟံးလၢပြင်ဦးလွင် ဆိကမိၣ်ကွၢ် ပှၤလဲၤဟံးလၢပြင်ဦးလွင် ဖဲန့ၣ်လဲၤတဘျီယံာ်ခံသီ ဟဲက့ၤဆီၣ်လီၤ ဖဲန့ၣ်ပသ့ၣ်နီၣ်ဒ် ဘၣ်ဆၣ်ကစၢ်ယွၤ အတံၤတဲဒၣ်ပှၤထီၣ်လၢသးကပှၢ်လၢသံခဲလၢာ်ခဲဆ့ ပှၤမူတ့ၢ်ဝဲဒၣ်သးတဂၤလီၤ. အဃိန့ၣ် ပစံးဘျုးကစၢ်ယွၤ ဒ်သိးမုၢ်ကဆီတၢ်မၤတံာ်တာ်စ့ၢ်ကီး အိၣ်ဒၣ်သံကျိၤလီၤ. ဘၣ်ဆၣ်ပထံၣ်ဘၣ် လီၤဆီဒၣ်တၢ်သ့ၣ်ခိၣ်မုၣ်သ့ၣ်တဖၣ် လၢအမ့ၢ်ဒၣ်မါသ့ၣ်တဖၣ်အံၤ တနံၤညါအံၤလီၤတူာ်လီၤကာ်လၢတၢ်ထုကဖၣ်တသ့ဘၣ် ခီဖျိလၢတၢ်ထုကဖၣ်အဃိန့ၣ် ပထံၣ်ဘၣ်ပတံၤအဝဲဒၣ်ပူၤဖျဲးစ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤ ပဟ့ၣ်ဝဲဒၣ်တၢ်ရဲၣ်လီၤကျဲၤလီၤလီၤလီၤဆီဆီ လၢပပှၤမၤတၢ်လၢသ့ၣ် ပှၤတၢ်ဖံးတၢ်မၤသ့ၣ်တဖၣ် တၢ်လဲၤခီဖျိတဘီတစၢ်ဘၣ် ဒ်သိးမ်ကပနၢ်ဟူကိၣ်စ့လါတၢ်ဂံၢ်သး ဒီးပကနၢ်ဟူဘၣ်ဒံး ဒီးတနံၤညါအံၤကစၢ်ယွၤကတဲာ်ကတီၤန့ၢ်စ့ၢ်ကီးပှၤ လၢပအါန့ၢ်တဘိ လၢအဝဲဒၣ်ကတဲန့ၢ်ပှၤ ကစၢ်ယွၤမၤတၢ်လၢပဝဲသ့ၣ်ဒူၣ်ဖိထၢဖိအဂီၢ် အါန့ၢ်တဘိမ့ၢ်အိၣ်သးပကနၣ်မုာ်ဒိၣ်မးလီၤ. ဘၣ်ဆၣ်ခဲအံၤဒ်ပက့ၤဆိ လၢပဒီပုၢ်ဝဲၢ်ခွါ ကိၣ်ကလ့ အဝဲဒၣ်စ့ၢ်ကီး မ့ၢ်ပှၤတဂၤလၢဘၣ်လဲၤခီဖျိဒၣ်တၢ်သံကဒုကစၢၢ်ကဆူး ဘၣ်ဒိဘၣ်ထံးအစုကၢ်အဆီတဖၣ်အဆီ တုၤလၢအခံထံၣ်အဝဲဒၣ်က့ၤ အထံဖးလံလၢတုၤလၢအခံထံၣ်အဝဲဒၣ်ဘၣ်ဆၣ်ဃာ်ဒၣ်တၢ်သးအံၤကသံၣ်အပူၤသ့ၣ်တဖၣ် ဒီးတၢ်သးအံၤမ့ၢ်ထီၣ်ဝဲဒၣ်ဘၣ်ဆဲးဝဲဒၣ် ဘၣ်ဆံးန့ၢ်ဝဲဒၣ်ထီဘိလီၤ. ဒ်န့ၣ်အသိး ပဒီပုၢ်ဝဲၢ်ခွါကိၣ်ကလ့စ့ၢ်ကီး တုၤအခံထံၣ်ဘၣ်အိၣ်ဝဲဒၣ်ကသံၣ်လီၤ. ဘၣ်ဆၣ်ကစၢ်အဘျုးအဖှိၣ်လီၤ. ပတဲအီၤတနွံညါအံၤ ပအိၣ်ဒီး တၢ်ကျဲၤလီၤလီၤဆီဆီလၢသ့ၣ်ခိၣ်သ့ၣ်တဖၣ် တၢ်လဲၤခီဖျိလၢကစၢ်ယွၤဆှၢပူၤဆှၢဖျဲးအီၤတလါန့ၣ်သ့ ဟဲတဲမုာ်သ့ ဟဲတဲတဘီ အဂ့ၢ်ဒ်လဲၣ် ကစၢ်ယွၤမ့ၢ်တၢ်ဂ့ၤဒီးမၤတၢ်လၢပှၤကိးဂၤဒဲးအဂီၢ်လီၤ. အဃိန့ၣ်က့ဖံးတၢ်ဆၢကတီၢ် လၢပဒီပုၢ်ဝဲၢ်ခွါကိၣ်ကလ့ အဝဲစ့ၢ်ကီးဘၣ်လဲၤခီဖျိဒၣ်တၢ်ဆူးတၢ်ဆါတဘီစၢ်ကီးဘၣ် လၢတၢ်သံကဒုကစၢၢ်ကဆူးလီၤ. အဝဲဒ်အဆိကတၢၢ် ယနာ်လၢ လၢမဲာ်ညါဒ်အုၣ်ပူၤသးတဘျီဘၣ်ဆၣ်အခဲအံၤ လၢတၢ်ဒုၣ်တၢ်အီၣ်ဒ်ကမ့ၢ်ဆိကတၢၢ်လီၤ. အဃိန့ၣ်ခဲအံၤ ဖံးတၢ်ဆၢကတီၢ်လၢအီၤန့ၣ်လီၤ. လၢကစၢ်ယွၤမၤတၢ်အဒိၣ်လၢအဂီၢ် အဝဲဒၣ်ကတဲဖျါစ့ၢ်ကီးပဝဲသ့ၣ်တဖၣ်န့ၣ်လီၤ. တၢ်ဘျုးလီၤ. ယဲဒ် အခီၣ်ဒုးခီၣ်ဘိဒ် ဟဲလၢရွှ့ၣ်က့ၤလၢ လၢရွှ့ၣ်က့ၤဒီး ပအိၣ်ဒီးဖံအီၣ်မၤဒီး အဒိခိၣ်အမိၢ်ပၢ်မၤဒီး တၢ်ဖံးတၢ်မၤဒီး တၢ်လီၢ်တၢ်ကျဲ တၢ်လီၢ်တၢ်ကျဲဒီး မၤဘၣ်လဲၤဘၣ်အီၤ မုၢ်နီၢ်ဒီး လီၢ်ခံဝဲ ပယီၤသူထီၣ်တၢ်ထီၣ်ထီၣ်ဝဲ အိၣ်တသ့လဲၤတသ့ဒီး ကးဝဲဖါတံၢ်ဒီး ယဲဒ် အိၣ်လၢရွှ့ၣ်က့ၤဒီး အိၣ်တသ့မၤတသ့လၢၤဘၣ် က့ၤတသ့လၢၤဘၣ်. ဒီးဖါတံၢ် မ့ၢ်ဟဲအိၣ်လၢ ဟဲမၤကဆီ ဒီကဆီတဝဲဒၣ်န့ၣ် မ့ၢ်ဒီဒီလီၤမးဒီး တၢ်မၤတအိၣ်လၢၤဒီး မ့ၢ်တအိၣ်လၢၤဘၣ် ဖဲဒီကဆီဒီး မ့ၢ်ဒီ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  ကဟဲထီၣ် ဟဲထီၣ်ဒီး ဆိကမိၣ်သးဒီကဆီဒီး လဲၤကၠိဝဲကဆီတကိၢ် တကိၢ်ဖိပူၤဒီး ဆိကမိၣ်တၢ်စူၢ်ဖါဒ် ဟ့ၣ်ယၤကဆီမိၢ်ဖိဒ် ယကဒီလီၤမး ဆိကမိၣ်ဒီကိၢ် အိၣ်ဘီ တဒီဘၣ်ကဆီဘၣ် တဒီဘၣ်ကဆီဘီ တဲ ပာ်ပှဲၤလံ တဲဝဲဒၣ် ပာ်ပှဲၤလံဆိဒီး မၤသ့ဝဲဒၣ် မ့ၢ်မၤပှဲၤလံအိၣ်ဒီး တမၤဝဲဒ် ဘၣ်က့ၤဒီးက့ၤတသ့ဘၣ်ဒီး မၤဟ့ၣ်အီၤတၢ်မၤတခါခါလီၤ တဲဝဲဒၣ်. လီၤမ့ၢ် ယဖါတံၢ်အူဖးကျီ ကိးသ့ၣ်ဒီး ယပိာ်ဘၣ် ပျဲပိာ်ယၤကိးသ့ၣ်ခံ ပမၤလိဘၣ်အီၤ တနံၣ်ခံနံၣ် ခံနံၣ်လဲၤဝံၤအီၤ ကိးအသ့ၣ်ဖဲန့ၣ်န့ၣ်တတီၤ ကိးသ့ၣ်ဝံၤ တပျၢ်ဖဲမၤသ့ၣ်တပှဲၤ တပှဲၤဝံၤဖဲန့ၣ်န့ၣ် လီၤခံဝံၤ မၤဒ် တကိးခါဝဲတၢ်မၤတအိၣ်လၢၤဝံၤဒီး က့ၤဒီးက့ၤတသ့ဘၣ် က့ၤတသ့ဒီး တဲဖါတံၢ်ဧၢ တံၢ်ဧၢ မၤဃုနၤတၢ်မၤလီၤ သ့ယဲက့ၤနၤက့ၤက့ၤတအိၣ် က့ၤတသ့ဘၣ်ဒီး ပယီၤသူထီၣ်ဒီး က့ၤတသ့လဲၤသ့ဒီး ဘျီ တၢ်မၤဒုးတအိၣ်ဘၣ် အိၣ်နၤက့ၤ နပိာ်ကါခံဂၤတဲဝဲဒၣ်န့ၣ် ပိာ်ကါခံဒီးပိာ်လီၤန့ၣ်ဒီး တၢ်မၤမ့ၢ်အိၣ်ဘၣ်လံယဲတဲအီၤန့ၣ် တၢ်မၤမ့ၢ်တအိၣ်ဒၣ်က့ၤ မၤဃုလီၤတၢ်မၤခါခါဒီးဟ့ၣ်ယၤဝဲ ယဖါတံၢ်မ့ၢ်ပိာ်ကါခံတပျၢ် ပိာ်ကါခံပိာ်တနံၣ်ခံနံၣ်သၢနံၣ်ဝံၤ ယမီလိအီၤကါဖဲန့ၣ် ယမၤအီၤကါတပျၢ် ဖဲန့ၣ်မီကါကတံာ်တာ်အီၤ အိၣ်အနံၣ် 10 ဧါ ကါတီၢ်သ့ၣ် ကိးသ့ၣ်အဂ့ၢ်တံာ်တာ်အီၤနံၣ် 10 ဘျီ ကိၢ်သံၣ်ကိၢ်ဘၣ်ဖဲန့ၣ်န့ၣ် တဘျီဝံၤဘျီ 2010 ဂီၤန့ၣ် ယကိၢ်သံၣ်ဘၣ်ဒိတဘျီဖဲန့ၣ် သ့ၣ်တီၢ်ဖဲန့ၣ်တဘျီ, သ့ၣ်တီၢ်လၢ 2010 8 လပိုင်း အိၣ်လၢပကိးခံပိုင်းနါန့ၣ်, သ့ၣ်တီၢ်ဖဲန့ၣ်တဘျီ ဘၣ်ဒိဖဲန့ၣ်တဘျီ, ကၠူကၢ်ဖဲန့ၣ်န့ၣ် ကၠူကၢ်လၢအစံၣ်တခီ ကၢ်ဖဲန့ၣ် လွံၢ်ကဒါ, လွံၢ်ကဒါဝံၤဘျီ ကပှံာ်အီၤထီၣ်တၢၢ်, ဒီးအကဖူအီၤသဲၣ်ဖး, ဝံၤဘျီဒီး ပှၤဖိသၣ်ကျါတဲ မ့ၢ်ဘျီယသံလီၤတဲဝဲဒၣ်, ဒီးသံတဘၣ်ဘၣ်ဒီးန့ၣ်, ဒီးယတဲ ယပျဲၢ်လၢဖိကၠီ ယတဲအီၤ မ့ၢ်ယမ့ၢ်သံန့ၣ်ဒီး မၤဂၤန့ၣ်လီၤ ထူၣ်စုညါလၢဝၢ်လီၤမးဒီး လၢကျဲကပၤ, တၢ်မ့ၢ်တတူၢ်ဘၣ်အိၣ်ဒီး ခူၣ်အီၤလီၤကျဲကပၤလီၤဒီး, အလီၤယတဲအီၤ ဖိကၠီ ယီၢ်ဒီနၤ, ယီၢ်ဒီနၤ, စးထီၣ်ယီၢ်လၢဟါခီ 4 နၣ်ရံၣ်, ပှၤနၤအခံန့ၣ် 4 နၣ်ရံၣ်ဝံၤ ဟဲက့ၤဖျိလၢ ညိၣ်ကၠီ စဲးဘီကွၢ်ခံအီၤန့ၣ် ဟဲက့ၤတုၤလၢဆီအိၣ် 4 နၣ်ရံၣ်, 4 နၣ်ရံၣ်ဧါ, မုၢ်တဝါဒံးဘၣ် ပၢ်ကန့ၣ်လီၤ, အိၣ်လၢစူၣ်ဖီခိၣ်ဒီး ဒီထီၣ်ဘၣ်ဝၢ်ဒီး အိၣ်ဖဲန့ၣ်န့ၣ်တနၤ, တနၤဝံၤဘၣ်ဟဲ ကိးမုၢ်နံၤကါဟဲကၠိၣ်အီၤတပျၢ်, ကိးမုၢ်နံၤကါဟဲကၠိၣ်တပျၢ်ဒီး ကါဖိဝဲလဲၣ်တသ့ဘၣ်, ကါဖိလဲၣ်သ့အီၤမ့ၢ်ကိးမုၢ်နံၤ ကယါဖိကါလဲၣ်ကၠိၣ်အီၤတပျၢ်ဖဲန့ၣ်န့ၣ် လၢမုၢ်ကၠီခံ, မုၢ်ကၠီခံအီၤတပျၢ်န့ၣ် ဟဲက့ၤတုၤအီၤလၢ 9 နၣ်ရံၣ် နၣ် 10 ဟဲတုၤ, တၢ်မုၢ်ကၠီခံဝဲဘၣ်ဟဲလီၤန့ၣ် စဲးချံတပျၢ်အံၤန့ၣ် မုၢ်ဝါဝဲဒီချံဒီချံဝဲဟဲက့ၤတုၤလၢမုၢ်ကၠီခံဘၣ်နၣ်ရံၣ် 10 ဧါ, နၣ်ရံၣ် 10 ဝဲဟဲက့ၤတုၤလၢ ညိၣ်ကၠီ ကျဲမုၢ်ခိၣ်, ဒီးဒီးဝဲဟဲက့ၤတုၤလၢ စဲးဘီခီဖီခိၣ်ဝဲဒၣ် ကါဖိလဲၣ်တသ့ဝဲ, မၤဒီးလၢကိးမုၢ်နံၤကဲဒံး မ့ၢ်စါကဲဒံးတခိၣ်, ဟဲကၠိၣ်အီၤတဘျီ, တကတီၢ်တတီၤတတီၤတတီၤဒီး နၢ်ပစိဝဲတုၤလၢအမၠၣ်လါ အမၠၣ်လါဝဲ, တဖးဒံး အကါလၢညါခိဆံကိခိၣ် ဟဲကၠိၣ်အီၤလၢ ညိၣ်ကၠီတပျၢ်, အလီၤတတီၤတတီၤတတီၤဒီး တံာ်တာ်, ဟဲတုၤလၢတီအူဝဲန့ၣ် ကတံာ်တာ်, ဟါခီ 4 နၣ်ရံၣ်ဝဲဟဲက့ၤတုၤလၢတီအူ, တနံၤဒီးတနၤဒီး ဖျိမးဟဲတုၤအီၤသ့ယိာ်, ကံၣ်တူၣ်, အန့ၣ်ဘျီ ဘၣ်တဲအီၤ, တဲဘၣ်မလဲၣ် တဲဝဲဒၣ်သရၣ်ကၢ်ယၤတဲ, ဘၣ်မလဲၣ် တဲဘၣ်မလဲၣ် ဒ်တီတဘၣ်လၢၤဘၣ် ဘျီတဆါဒ်ဒီဒူဒီဂၤလီၤတဲအီၤန့ၣ်, ဒီးကၠူဒီးဆါ ဃူဘၣ်ဒီးဆါ, တၢ်တအီၣ်ဘၣ်လၢဆါအီၤနီတမံၤဒီးတဲအီၤန့ၣ် ထံမးတပျဲအီဘၣ်အီဘၣ်လီၤ, ယသးပူၤအဖိဖိ တခွးဖိလီၤဒီးအီတလၢအီ, အလီၤတဲတမံၤအီဒီးကသံတဲဝဲဒၣ်န့ၣ် ဝဲသံဒီးမူအတီၤတဘၣ်လၢၤဘၣ်ဒီး အလီၤ တုၤလၢခွဲသ့ၣ်ခါဝဲ တဲသရၣ်တဲဝဲ မၤကူစါလၢ ပူဖၢ မၤကူစါလၢကၠူဝဲဒီးတီတဘၣ်ဘၣ်တဲန့ၣ် ဝဲတီတဘၣ်လၢၤဘၣ် ယဲဒ် သရၣ်ကၢ်ကၢ် ယတၢ်ယဖံးတကဲဒီး ဃူဖဲဆါဝဲ ယတဲအီၤ မ့မ့ၢ်မၤဆိဂၤတခါခါဝဲဒီး ကသ့လီၤဒီး မ့ၢ်ဘၣ်ယကတိၤဒီးကဲလီၤဒီး အဘျီဒီး သရၣ် မၤယီၤဖဲန့ၣ်န့ၣ်ဝဲ တၢ်ကကွဲးဆိလၢဃူဖၢ မ့ၢ်ကွဲးဃူဖၢယကွဲးလီၤန့ၣ် အဘျီကွဲးဝဲဒိပသ့တၢ်မၤ အမဲာ်ညါအလီၢ်ခံကပိာ်ကပၤဒီး တၢ်လၢယီၤ ဆ့ၣ်နီၤတနံၤ ဆၢထၢၣ်တနံၤဒီး ဝံၢ်ထီဝံၢ်လီၤဝဲလီၤ မျိုးမျိုး ဝံၢ်ဘျီသရၣ်ယတၢ်မၤတပ့ၢ်လဲၣ်ဒီး ဆါဒီဒူဒီဂၤလံ အဘျီတၢ်မၤတၢ်တၢ်မၤချ့ချ့ဒီး ဒီးချ့ချ့ဒီးသံဝဲလီၤ အဘျီဒိဒ်လဲၣ်ဝံၤဘျီ ကွဲးဆိဃူဖၢ အပှံာ်ဒီး စဲးဝဲ အကဖူဒီးက့ၤဖးကဒါဝဲဖဲန့ၣ်န့ၣ် ပှၤနုာ်ခွဲသ့ၣ်ခါတဘျီ တဘျီဝံၤဘျီ အိၣ်ဝဲသၢသီ တဲတၢ်ကအိၣ်ဘှံးဝဲသၢသီ သၢသီဝံၤမး တၢ်ကကွဲးဒီးသီကၠူတဘျီယၤ အဘျီသၢသီဝံၤဘျီ ကွဲးကဒါဒီးကၠူ တဘျီဝဲအကၠီၤပၢန့ၣ်အိၣ်သၢသီ အဘျီမၤကၠူတဘျီဝဲဒီး ဖဲန့ၣ်သၢသီဝံၤဘျီ ကွဲးကၠူတဘျီကတံာ်တာ်ဖဲန့ၣ်န့ၣ် ထီၣ်စ့အိၣ်ဝဲ 16 သီ, 16 သီဝံၤဘျီ တၢ်ဝဲ ပှၤလီၤပာ်ဝဲဒၣ်ပာ်တလံၣ်ဒီး နးဒ့အီၤကိာ်ဘိအကၠူအခီၣ်ဒ့အတလံၣ်လီၤဒၣ်, ဃၣ်သ့လဲၣ်သ့ဝဲချၢကွံနာ်က့ဘ့ၣ်တဘျိ, တၢ် 16 သီဒၣ်န့ၣ် ဃၣ်တသ့လဲၣ်န့ၣ်, အိၣ်လီၤမုၢ်ဝါဒီးပလဲၤလၢ် မုၢ်ဆါခီဒီးပလဲၤလၢ်လီၤ ဒီနံၤဒီနၤဒီနံၤဒီနၤဝဲ ချၢခံကိၢ်သွးကိၢ်သွး, ပှၤကၠီၤကဖီ ကၠီၤကဖီဝဲထိဝဲလၢပာ်ကၤ, တနၤဒီးတနၤဒီးခံနၤဒီးဝဲကၠီၤကဖီထိပာ်ကၤ က့ၤပာ်လီၤ, ပာ်မူကိၢ်ကိၢ်အူကိၢ်အူဒီး, မၤကန့ၣ်ကန့ၣ် ကယီကယီကယီဒီးတံာ်တာ် 15 သီ 16 သီဝဲ တဲစံၣ်လီၤသ့, စံၣ်လီၤလၢစံၣ်လီၤဟးတသ့ဒီး တၢ်ပယီၤဖိတဲအညီမံညၣ်မံဝဲဒၣ်, အီၣ်ထီခိၣ်အါတလၢဝဲ, ဟးတသ့ဝဲဒီး, ဘၣ် လါရှီၣ်လီၤဖဲန့ၣ်န့ၣ် တသီဒ်သ့အိၣ်ဒီး အဘျီသ့အိၣ်တသီဝဲလါရှီၣ်ဝဲ ဟးက့ၤသ့အီၤတကဲတမှဲဝဲ, တဲဟးမ့ၢ်သ့ယဲသရၣ်တဲစံၣ်လီၤသ့လီၤ ဘျီဒီး ဟဲကွၢ်အီၤ သရၣ်ခွဲးသ့ဂၤခံဂၤညါန့ၣ်, ဃူဖၢတဂၤဒီး အယိၤအဃံခွဲးတဂၤခံဂၤဝဲ, ကွၢ်လီၤမဲာ်ဝဲ တဲက့ၤလီၤသ့လီၤ တဲဝဲက့ၤလီၤသ့ဒီးက့ၤလီၤ, က့ၤလီၤဝံၤဘျီ 2018 လါဘၣ်, 18 လါဘၣ်ဝဲအိၣ်ဝဲဒီး 2019 ဒီးမၤနံၤလီၤတၢ်ဆါလ့ဒ်လဲၣ် အသဲယီၤန့ၣ်, အသဲယီၤဒီး ဒီတဘၣ်ဘၣ် သဲယီၤဆိကမိၣ်လၢယဲ အသဲယီၤဒီး ဒီတဘၣ် ဆိကမိၣ်လၢတိာ်ကွံအီၤ, ဆဲးလီၤကသံၣ်တိာ်ကွံ တိာ်ကွံလီၤဒီး ဆဲးဆဲးဆဲးဝဲအီၣ်မ့ၢ်တနံၤမံတနံၤအီၤဒီး ဟးဒိကနံၣ်လီၤ, တပူၤကပၤကပူၤကပၤဒီး ဆိကမိၣ်တိာ်ကွံတၢ် ဆိကမိၣ်လၢမ့ၢ်ဆိးက့တကဲးပကၢ်အီၣ်လီၤ, တၢ်အိၣ်ကဲသုတဖျၢၣ်ဒီး ဟါမၢ်လီၤ ဘျီဒီးတဟါမၢ်လၢၤဒီး, ဘျီဟးဆဲးကသံၣ်လီၤကပူၤကပၤဒီး တတူၢ်, တတူၢ်ဝဲတဲဝဲ ယအီအီဖဲန့ၣ်န့ၣ် ယလဲၤပျၢ်လၢတၢ်တၢ်ဟးမ့ၢ်ထိ တပျၢ်ပျၢ်ဝဲ, တဲဝဲတၢ်ဟး အသဲယီၤဝဲန့ၣ်န့ၣ် သံက့ဖဲန့ၣ်န့ၣ် ဃုာ်တၢ်ရၣ်ဒီးသရၣ်တဟး တဲတၢ်ဆါအါထီၣ်တခါမ့ၢ်ဝဲဒီး, ယဆိကမိၣ်ခံမံၤဝဲဘျီကဲအသၢမံၤ, အဘျီ အိၣ်အိၣ်ဝဲတနံၣ်ခံနံၣ်, 19, 2019, 20 ဒၣ်ကီၢ်ဖဲန့ၣ်ခံနံၣ်, ခံနံၣ်ဝဲ တကိညၢ်ဒုး တကိညၢ်ဒုးဒီး အိၣ်အိၣ်သံးဒီး ကိၣ်ဘ့အကဲထီၣ်ဘၣ် ဟးတသ့က့ၤတသ့အိၣ်လီၤ, ဘ့ၣ်လူလီၤဒၢး ဟးတသ့က့ၤသ့သရၣ်တဟဲကွၢ်, ဟဲကွၢ်ဘျီဒၣ်, ဟဲတုၤလၢဒၢးဝဲ, ဘိၣ်ဘံပသ့ကူကၤဒီး နးဒ့ဖီသီကၠီကဒီး, အဘျီထွံၣ်အီၤနးဒ့တဘျီ ပှၢ်တၢ်မၤတပ့ၢ်ဒီး ဆွံအီထီခိၣ်ဒီး တၢ်တူၢ်လၢနးဒ့ဒီး တလိၣ်ဒီးမၤတဂ့ၤမးဒီးသရၣ်တဲ, တဲတဘၣ် တူၢ်အံၤမး မ့ၢ်တတူၢ်တၢ်တကွၢ်နီၤဘၣ်ဒီး ဟံၣ်တၢ်တူၢ်ဒီးတကွၢ်ကၢ်တၢ်လၢအနးလံဒီး, အဘျီတတူၢ်ဒီးတူၢ်ဒီးတူၢ်လီၤဒီးန့ၣ် တူၢ်ဝဲနးဒ့ခံပူၤဒီး, အဘျီတူၢ်ဝံၤလၢအဂုၤဝဲတဲ ကိၣ်ဘ့တအိၣ်ဘၣ် ကိၣ်ဘ့မ့ၢ်တအိၣ်မး တၢ်ကကွၢ်နၤလီၤသုလီၤ, တဲတအိၣ်ဝဲဒ်ကွၢ်ဖဲန့ၣ်ခံနံၣ်, ခံနံၣ်ဝဲအိၣ်အိၣ်ဒီး ကသံၣ်အီၤမ့ၢ်တတိၤ ကသံၣ်အီၤတဟီၣ်ကၢ် တဟီၣ်ကၢ်ဝဲတတိၤဘၣ်, တတိၤဝဲဒ်အိၣ်လီၤကၢ်န့ၣ်ဒီး အိၣ်အိၣ်ဝဲခီလီၤ, တဲ အနီၢ်မါဆၢဟဲကီၢ်ယၤ ဟဲကီၢ်ယၤဝဲ, တဲတဖိကလံတၢ်ကိညၢ် တဲနီၢ်အံၤတကိညၢ်ဘၣ်ဒီးယတၢ်, လဲၤလီၤကလဲၤကလဲၤဒီးမံၤခိၣ်သးအံၤဆါဝဲန့ၣ် မံတနံၤနံၤအီၣ်တဘဲဘဲ အဘျီမ့ၢ်န့ၣ်မၤပျီသရၣ်တဂၤဒ်တဲဝဲဒၣ် တဲပျီသရၣ်ဒီးသရၣ်, တၢ်သရၣ်ဖဲန့ၣ်သရၣ်လံ တီၤတဘၣ်ဒီး ယဲနာ်က့ဒၣ် တၢ်ဆါအံၤတကိးပူၤတကိးဘဲဒီး အဘျီဖဲန့ၣ်န့ၣ် နီၢ်မါဆၢဟဲကီၢ်ယၤဝဲ အဝဲလွဲန့ၢ်အလံာ် သရၣ်မုၣ်မၤတူၢ်တိန့ၣ်, အဘျီအဝဲ နလဲၤပျၢ်သးမၤတူၢ်တိ မၤတူၢ်တိလဲၤကနၤဝံၤတကူၣ်, တၢ်ဝံၤတကူၣ်ဝဲ, ဒီးမ့မ့ၢ်လဲၤဒီးလဲၤလီၤန့ၣ်တဲန့ၣ် တၢ်ဆါမ့ၢ်အိၣ်ဒ်လဲၤလီၤ လဲၤပိာ်လီၤခံ ယပိာ်ခံ, အဝဲနာ်က့သရၣ်မုၣ် ဖးမူနာ်က့ပာ်ဒီးအဝဲနာ်က့ ယပိာ်ခံကဒီးဖဲန့ၣ်န့ၣ် အဘျီပိာ်လီၤခံဒီး အဝဲလဲၤဆှၢယၤတတီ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 ၤ အဝဲတၢ်တသ့လံာ်တသ့လဲၢ်ယါ နၢ်လီၤတဲဒၣ်, ပယီၤဒီးမ့ၢ်ဖးမၤဖး မၤဖးမနဲ မ့ၢ်ကီၤလၤဝဲနးကဲလီၤဘျီဒီး အဘျီပိာ်ခံဒီးပှၤတဲလွဲဒီးလွဲလီၤ, အမ့ၢ်တဲဆ့ၣ်နီၤဒီးဘၣ်ဆ့ၣ်နီၤဖဲန့ၣ်လီၤဒီး ဟးကွၢ်လီၤအဂီၢ်လီၤ, ဆ့ၣ်နီၤအလီၢ်ဒီးဆ့ၣ်နီၤဆၢထၢၣ်ဆၢထၢၣ်လီၤကွၢ်လီၤ, ကွၢ်ကွၢ်ဝဲကူကၢ် မ့ၢ်လဲၤပျၢ်လၢ အသဲထူကူၣ်ဝဲဒီးတရၣ်တီၢ်တၢ်ကိးဝဲအမံၤလၢမၤရူၢ်သ့ဧါ, အဘျီတဲဝဲ မၤတူၢ်တူၢ်လဲၤကဲဝဲပျၢ်လီၤလၢမၤရူၢ်သ့အိၣ်ဝဲ, ဖဲန့ၣ်န့ၣ် ဒိခိၣ်ဒီးပျၢ် ပျၢ်ဝဲတဘျီ တၢ်ညါပူၤဝဲတနံၤတထီၣ်ခံဘျီဘၣ်မၤတပ့ၢ်လဲၣ်ဒီး တနံၤအီၣ်တပျၢ်ဟါတပျၢ် ဂီၤတပျၢ်ဟါတပျၢ်ဝဲအိၣ်ဒီး ခိၣ်သးခံနာ်က့ ဟူဒီးဟူအမဲာ်ကျဲၤကျီဘၣ် ဟးတကဲဖီၣ်တကျၢၤဒီး တနံၤခံဘျီဂီၤတပျၢ်ဟါတပျၢ်ဝဲ အဘျီ မၤတူၢ်တူၢ်လဲၤကဲဝဲ ပှၤပှၤအီၤန့ၣ် တဲယၤဝဲ တၢ်ဆါဒ်လဲၣ်ဟီလဲၣ်တဲဒၣ် ထီၣ်လၢဂီၤခီတပျၢ် ဟါခီလူၤနၤထီၣ်တပျၢ် လၢယတၢ်ကိၢ်တဝံၤဒီး နဘ့ၣ်ပူကကူပသ့ ဆ့ကူဆ့ကၤတီတီဒီး တဲတီတဘၣ်ဘၣ်တဲန့ၣ် တဟါဒၣ် တၢ်ဆါဒ်လဲၣ်ဟီလဲၣ် တီတဘၣ်ဘၣ်တဲန့ၣ် ဘျီ သရၣ်မၤရူၢ်သ့ကွၢ်ကွၢ်ဝဲတဲ တဲနၤအဲၣ်ဒိးဘျါတဲဝဲဒၣ် တဲမ့ၢ်ဘျါအဲၣ်ဒိးဘျါဒီးတဲအီၤသရၣ်ဧါ, အဲၣ်ဒိးဘျါဒီးပဟဲပျၢ်နၤဒီး, တဲမ့ၢ်ပျၢ်ဝဲဒုးပျၢ်ဒီးန့ၣ် ဘျီ တဲဝဲ အသဲအါဒီးဖံးခဲဒီး တဲဝဲဒၣ် ဖံးပြီးဒီးပျီခဲဒီး ဝ့ၢ် ဖံးပြီးဒီးဖံးခဲဒီး ပျီဒီးပျီခဲဝဲဒီး နမၤအီသံးအီၤစွဲစွဲမြဲမြဲဒီး နမၤပျၢ်သး အနွံအနွံဘၣ်ဘၣ်လီၤမး တဲဝဲဒၣ် ပျၢ်ဒီးပျၢ်လီၤ ပျၢ်ယပိာ်လီၤခံ တနွံတဘျီ, တနွံတဘျီသၢဝီ, ခံနွံ, ခံနွံဒီးသၢဝီ, သၢနွံဒီးသၢဝီ, တလါဒီးသၢဘျီ, ဒီးခံလါဒီးသၢဘျီ, ဒီးသၢလါဒီးသၢဘျီ, ကဲသၢလါလွံၢ်ဝီလံဘျီဒီး အါထီၣ်တဝီ, ယတလဲၤလၢၤဘၣ် မ့ၢ်တတိၤလဲၤပျးန့ၣ် အဝဲတဲဝဲ ပှၤကညီတလိၣ်လဲၤဘၣ် တဲဝဲဒၣ်န့ၣ် လဲၤတၢ်ဒီး ဟ့ၣ်လီၤလီၤဆံးစၢ်အိၣ်ဒီးတၢ်ကလဲၤနၤဒီး မ့ၢ်တတိၤလဲၤပျးန့ၣ်လီၤ တဆီတဆီဘၣ်ဒီး ကိညါလီၤဖးဒိၣ်ဘျီ ဖးသ့က့ၤသ့ဒီး ကသံၣ်ဒုးအီၣ်ဘၣ်ဒီး အီဝဲဒ်ဆှီၣ်တကဲးတကဲးတကဲး, လၢညါက့ၤဒီး အီမ့ၤအီ အီမ့ၤအီ တနံၤသၢဘျီသၢဘျီဘၣ် အီတပ့ၢ်ဒီး တၢ်သးကသံၣ်ဘၣ်ဆၢကတီၢ်ဘၣ်ဒီး တိဝီတကဲးတကဲးတကဲးဒီး ဘျီဒီး ဟးသ့က့ၤသ့ဒီး လဲၤဘၣ်ဖံးဘၣ်ဝဲမၤဘၣ်ဝဲ ကိညါလီၤဖးဒိၣ်, အဘျီ တၢ်လဲၤတၢ်က့ၤဒီး က့ၤတၢ်က့ၤတၢ်လၢက့ၤသ့, ဟဲက့ၤသ့ဒီးအိၣ်ဒီးမူလီၤဒီး မၤကံပုၢ်ကံဖိလီၤ, မၤတိၤတိၤသ့ၣ်ဒီးမၤဆၢသ့ၣ်, တဲကယၤလဲၤကယၤ, တၢ်ဘျုးဝဲလီၤ, ဒီးခံမံၤတမံၤဒီး သရၣ်မ့ၢ်ဟဲအိၣ်သးဖံတဘျီ ကဲထီၣ်ခံဘျီလံယဲဒ်, တၢ်ဘၣ်ဆၣ်က့ တဲအါတဲတသ့ဘၣ်ယဲနာ်က့, တၢ်ခီၣ်ထံးခီၣ်ဘိမိၢ်နာ်က့ဒၣ်, တမ့ၢ်ပှၤကညီ ယမိၢ်ယိာ်မး, ယမိၢ်ယိာ်ယပၢ်ပှၤကညီ, အဘျီဒီး ပှၤကညီကျိာ်ဒၣ် ပဟဲဆူၣ်တီမးဒီးပတဲသ့အီၤလီၤယဲ, အိၣ်လၢရွှေကျင်တၢ်တဲဘၣ်ပသ့န့ၣ်, အန့ၣ် တၢ်ဘျုးလီၤသရၣ်န့ၣ် ပစံးဘျုးပဒီပုၢ်ဝဲၢ်ခိၣ်ကလ့ဒိၣ်မးလီၤ. အဝဲမ့ၢ်ပၢ်သးစၢ်တဂၤလီၤ. ဘၣ်ဆၣ်မ့ၢ်ပှၤတဂၤလၢ ဒုးနုာ်ထီၣ်ဖိလံၤသ့ၣ်တဖၣ်လၢတၢ်အဲၣ်ထူအဲၣ်ယွၤပထံၣ်ဘၣ် အါတက့ၢ်ဖိလံၤသ့ၣ်တဖၣ် မုၢ်လွံၢ်နံၤ တၢ်မၤလၢလံာ်စီဆှံအဖိဒ့တၢ်တဂၤ, ဒီးက့ၤလၢကျဲးစၢးကြၢးစ့ၢ်ကီး မ့ၢ်ဝဲဒၣ်ကျဲးစၢးကြၢး ပှၤကွဲးနီၣ်တၢ်တဂၤ, ဒီးဖိခွါဆံးဒံဆံးဒံလီၤ. ဘၣ်ဆၣ်ပထံၣ်လၢယုၢ်ကလံၤလံၤ အဝဲဒၣ်ပာ်လီၤဝဲဒၣ်ကကနန ပစံးဘျုးဘၣ် ဒီးပသ့ၣ်ညါပတံၤသကိးဖးလ့ ဒီးပဝဲၢ်ခွါခိၣ်ကလ့သ့ၣ်တဖၣ်န့ၣ် အဝဲသ့ၣ်မ့ၢ်ဒၣ် ဒီဖိဒိၣ်ဖါတံၢ်, ဒီးပထံၣ်ဘၣ်မ့ၢ်ပှၤသ့ၣ်တဖၣ် လၢအဲၣ်တၢ်သးခုကစီၣ်ဒိၣ်မး အဃိပစံးဘျုးဘၣ်ဒိၣ်မး လၢတနံၤညါအံၤ ပတၢ်ကွဲမုာ်အီၤ ဒီးယနာ် ပှၤကိးဂၤဒဲးန့ၣ် မ့တမ့ၢ်လၢပယ့နံၤအီၤ ယ့နံၤဒၣ်တၢ်လဲၤခီဖျိကီကီခဲခဲဒ်ပတသ့ၣ်ညါဘၣ်. ယဲယဆိကမိၣ်ကလ့စါဒ်တမ့ၢ်ဆါကသ့ဘၣ် ယကွၢ်သၢသၢလဲၤလဲၤခဲလၢာ်ခဲဆ့ အခ့အမါယသ့ၣ်ညါအကပုၢ်ဒီးသ့ၣ်ဖး အပှံာ်ဒီးထီၣ်တဲာ် အစုဒီးကးဝဲဒၣ်လွံၢ်ဆီ တၢ်သ့ၣ်တဖၣ်အံၤ မ့တမ့ၢ်လၢကစၢ်ယွၤပာ်မူဒုးတနံၤညါအံၤ တမ့ၢ်တၢ်လၢအညီဘၣ်. အဃိန့ၣ် ပစံးဘျုးကစၢ်ဒိၣ်မး ကဟဲဒံးအသီတဂၤ လီၤလီၤလးလးလီၤ. နကွၢ်အီၤန့ၣ် နမ့ၢ်တသ့ၣ်ညါ နဆိကမိၣ်ဒၣ်အံၤ တၢ်လၢတၢ်လဲၤခီဖျိတအိၣ်ဘၣ်. ဘၣ်ဆၣ်ပှၤကိးဂၤဒဲးအိၣ်ဒီးတၢ်လဲၤခီဖျိအဃိသတးန့ၣ် အမူတရာ အသက်တရာမနေရ အသိးညါလၢအမူတရာ ရင်ဆိုင်ရာန့ၣ် ဘၣ်ဆၣ်ပထံၣ်ဘၣ်လၢပဒီပုၢ်ဝဲၢ်သ့ၣ်တဖၣ်အံၤ ပမိၢ်ပပၢ်သ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢဆီလီၤသးလၢကစၢ်ပူၤကျၢၤအဃိန့ၣ် တုၤလၢတနံၤညါအံၤ အဝဲသ့ၣ်တဖၣ်ကစၢ်ဆိၣ်ဂ့ၤအီၤ ဒီးမၤဝဲဒၣ်လၢကစၢ်အဂီၢ်အဂ့ၤကတၢၢ်လီၤ. ညါတဘိ အဝဲဒၣ်ဘၣ်လဲၤခီဖျိဝဲဒၣ် တၢ်လဲၤခီဖျိလၢအမ့ၢ်ဖိခွါ တယံာ်ဒံးဘၣ် ဘၣ်ကွၢ်ဆၢၣ်မဲာ်ဒီး car accident အဃိသတး ပအဲၣ်ဒိးနၢ်ဟူစ့ၢ်ကီး လၢအဝဲဒၣ်အအိၣ် လၢအမ့ၢ်ဒၣ်ကစၢ်ယွၤမၤတၢ် ဒီးပဘၣ်ဘါထုကဖၣ်စ့ၢ်ကီး လၢအဖိခွါအဂီၢ်အံၤအိၣ်စ့ၢ်ကီးဒ်န့ၣ်လီၤ. အဃိပဟ့ၣ်တၢ်ဆၢကတီၢ် လၢပညါသရၣ်မုၣ်တဘိန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးကစၢ်ယွၤဒိၣ်မးလၢကစၢ်ယွၤမၤဂ့ၤယၤလီၤမ့ၢ်နီၤ. တၢ်လၢယၤန့ၣ် ယဆိကမိၣ်လီၤယသးလၢယတၢ်အိၣ်မူပူၤ စးထီၣ်လၢယဖိသၣ် တုၤလၢမုၢ်မဆါတနံၤအံၤ ယဘၣ်ဆိၣ်ဂ့ၤကတၢၢ်လၢပှၤကျါလီၤ. အဃိသတးဒီး ယတစံးဘျုးကစၢ်ယွၤန့ၣ် ယအိၣ်တသ့ဘၣ်. လၢယတၢ်လဲၤခီဖျိဘၣ်ဃးလၢယတၢ်ဆီဟံၣ်ဆီဃီစ့ၢ်ကီးလၢ တောက်လျှောက် န့ၣ် ကစၢ်ယွၤစီၤတံၢ်ဃာ်ယၤ, ကစၢ်ယွၤဖီၣ်ဃုာ်ဃာ်ယၤအဃိသတးဒီး ထီဘိန့ၣ် ယမူလၢကစၢ်ယွၤအဂံၢ်အဘါ, ယသးထီၣ်သးလီၤလၢကစၢ်ယွၤအဂံၢ်အဘါ ကိးစဲးကၣ်ဒဲးလီၤမ့ၢ် အဝဲန့ၣ်ပတဲသ့လီၤ. အဃိသတးဒီး ယစံးဘျုးကစၢ်ယွၤလၢ ဘၣ်ဃးလၢယဖိခွါအတၢ်ကဲထီၣ်အသးန့ၣ် ဖဲပူၤကွံာ်မဟါက မုၢ်လွံၢ်နံၤမုၢ်နၤခီန့ၣ် ယမံဘၣ်ယသး, ယမံဘၣ်ယသးဒီးယပၢၢ်ထီၣ်ဒီးကဘၣ်လၢ 2 နၣ်ရံၣ်လီၤ. ဒီးယ phone န့ၣ်ကပီၤအဃိသတးဒီး ယကွၢ်ဒီး တနၣ်ရံၣ်ဘျဲၣ်ဘျဲၣ်န့ၣ် ယယီမၤရှဲဆဲးဃာ်ယၤ phone နွံဘျီ ဆိုဒီး ယ phone န့ၣ် ယမၤဃာ် silent ဆိုဒီး ယတသ့ၣ်ညါဘၣ် ယတနၢ်ဟူစ့ၢ်ကီးဘၣ်. အဃိသတးဒီး ယအိးထီၣ်ကွၢ်ဘၣ်နီၤ, ယအိးထီၣ်ကွၢ်ဒီး ကွၢ်ဃာ်ယၤနွံဘျီတဘျီ ယသူၣ်ကိၢ်သးဂီၤထီၣ်တစဲးလံ. ဘၣ်မနုၤလဲၣ်ဆိုဒီး အဝဲသ့ၣ်န့ၣ် အပျိၢ်ကၠံသ့ၣ်တဖၣ် ဒီး အဝဲသ့ၣ်အမျိုးဆက်န့ၣ် အိၣ်ဒၣ်ယဖိခွါသၢဂၤလီၤ. ဆိဒီးသ့အဲၣ်ဒၣ်ဝဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤလီၤဆီမ့ၢ်တအိၣ်ဒုး အဝဲသ့ၣ်တဆက်ယၤ phone ဘၣ်. အဃိန့ၣ် ဘၣ်ယဆက် phone လၢအဝဲသ့ၣ်အိၣ်, ဒီးအဝဲသ့ၣ်တဲယၤ ပသူၣ်ကိၢ်သးဂီၤဒိၣ်မးလီၤ. နဖိခွါန့ၣ် တဟဲက့ၤ, ဟဲက့ၤအဆၢကတီၢ် တဟဲက့ၤတုၤအဃိန့ၣ် ပဆက် phone ဒီး ပလံးဖီၣ်န့ၣ်, အ phone န့ၣ် ပလံးဖီၣ်, ဒီးပလံးတဲပှၤ ဘၣ်အိၣ် ဒီဘူးဒ်လဲၣ် ဆိသးတဲလၢမိၢ်ဂၤမ့ၢ်နီၤ, သးတဲလၢမိၢ်ဂၤဆိဒီး ဒီးနဖိဒိၣ်ခွါန့ၣ်ဒီး ပကဆှၢလၢအရေးပေါ်ခဲအံၤလီၤဒီး ကါဒုးသဘှံးလီၤဒီး တၢ်ဖိတၢ်လံၤလၢကါညါပူၤန့ၣ်ဒီး သုမ့ၢ်သးလီန့ၣ် ဟဲဆံးက့ၤဒီး ဆိဒီးအဝဲသ့ၣ်အီၤန့ၣ် တဲယၤမ့ၢ်နီၤ, ခဲအံၤဆၢကတီၢ်န့ၣ် ပလဲၤတဘူၣ်ဘၣ်မ့ၢ်နီၤ, ဘၣ်မနုၤလဲၣ် curfew အီၤန့ၣ်အိၣ်ဒၣ်တုၤ 12 နၣ်ရံၣ်လီၤဆိဒီး ခဲအံၤလဲၤလံဆိဒီး ပမ့ၢ်လဲၤန့ၣ် ပကဘၣ်မၤဒ်လဲၣ်န့ၣ် ပကဘၣ်ကတိၤတၢ်လၢကျဲဧါ, တၢ်ကီတၢ်ခဲကအိၣ်ဧါ ပတသ့ၣ်ညါအဃိ 4 နၣ်ရံၣ်တခီန့ၣ် ပကလဲၤဒီး တဲယၤဒ်န့ၣ်ဒီး ပာ်လီၤကွံာ် phone လီၤ. ဒီးယဲအီၤန့ၣ် ယသးန့ၣ်မ့ၢ် ယသးကိၢ် ယသးကနီၣ်ဖဲန့ၣ်ဘၣ်, ယကဘၣ်မၤဒ်လဲၣ် ယတသ့ၣ်ညါဘၣ်. ဒီးယဆဲးကဒါက့ၤ phone လီၤ. ယကဘၣ်လဲၤဧါ. ဆိဒီးအဝဲသ့ၣ်တဲယၤ နဖိလီၤဒီး နမ့ၢ်အဲၣ်ဒိးဟဲဒီးဟဲ, နမ့ၢ်တအဲၣ်ဒိးဟဲဒီးဆိလီၤဒီး တဲယၤဒ်န့ၣ်ဆိဒီး အဝဲသ့ၣ်လၢသးကိၢ်အဃိမ့ၢ်နီၤ ဘၣ်တဲဝဲဒ်လဲၣ်ဆိဒီး ပှၤလၢထီၣ်ဖျဲးဒီးတဲဝဲလီၤမ့ၢ်နီၤ. ဒီးယဲဒီး ယဘါထုကဖၣ်လီၤ, ယသ့ၣ်နီၣ်ထီၣ်တဘျီ ကစၢ်ယွၤဧၢမၤစၢၤလီၤ. ဘၣ်ဘါထုကဖၣ်ဒ်လဲၣ်န့ၣ် ယတဲမးတဘၣ်လၢၤဘၣ်, တၢ်ကိၢ်တၢ်ဂီၤဘၣ်ယၤန့ၣ် ယဆ့ၣ်နီၤလၢတဂၢၢ်ဘၣ်, ယဂဲၤဆၢထၢၣ် ဟးယဲယီၤလၢယဒၢးခါမူၤဖဲန့ၣ်ဘီန့ၣ် ယဘါထုကဖၣ် ကစၢ်ယွၤဧၢ, ယဖိန့ၣ်နဟ့ၣ်ယၤလီၤနတၢ်လီၤ. အဃိန့ၣ် ခဲအံၤန့ၣ် ယနၢ်ဟူဘၣ်လၢဘၣ်ဒိဘၣ်ထံး, ဘၣ်ဒိဘၣ်ထံးထဲလဲၣ်န့ၣ် ယတသ့ၣ်ညါဒံးဘၣ်. ဝံသးစူၤမၤစၢၤလီၤ, မၤစၢၤလီၤ. ယဘါထုကဖၣ်ဒ်န့ၣ်တဘျီ ယသးန့ၢ်အီၤသိၣ်ဃီၣ်ယၤ, နနာ်ကစၢ်ယွၤ, နအးလီၤနဖိလၢကစၢ်ယွၤအစုပူၤ, ဘၣ်မနုၤအဃိလၢ နလှုပ်ရှားထဲညါလဲၣ်, အိၣ်ဂၢၢ်, အိၣ်ဂၢၢ် ဒီးဆိကမိၣ်ဒ်န့ၣ်ဘီ ယသးပှၢ်ထီၣ်ဒ်ဘီ ယဆ့ၣ်နီၤ, ယဆ့ၣ်နီၤတဘျီမနုၤ ယဘါထုကဖၣ် ကစၢ်ယွၤဧၢ ယမၤတသ့ဘၣ်, ဝံသးစူၤလီၤ မၤစၢၤဘၣ်ယဖိခွါဒ်သိးသုတဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်တဂ့ၤဘၣ်နီၤ. ဒီး တၢ်လၢကါလဲၣ်မးန့ၣ် ပှၤဘၣ်ကိာ်ပှ့ၤ, ပှၤဘၣ်ကိာ်ပှ့ၤဆိဒီး ခဲအံၤလၢ မုၢ်လၢတဝါထီၣ်ထီၣ်ဘၣ်လၢယဂီၢ်န့ၣ်မ့ၢ်နီၤ, မုၢ်ကဝါန့ၣ်မ့ၢ် ယံာ်ပသ့ဘၣ်ယၤလီၤ. လၢခံကဒီး 4 နၣ်ရံၣ်ဘျဲၣ်ဘျဲၣ်န့ၣ် ယသးန့ၣ်မ့ၢ် တဂၢၢ်တကျၢၤဘၣ်ဆၣ်သနာ်က့ ယဟဲဒီပြဲဒံး ကစၢ်ယွၤဧၢ မၤစၢၤယၤလီၤ. ဘါထုကဖၣ်ဒီးဆၣ်လီၤ. ဒီးဒီပြဲဝံၤဒီး ယက့ၤ, ယက့ၤဒီး ယတဲဘၣ်သရၣ်ဒိၣ်ဘၣ်နီၤ, ယတဲဘၣ်သရၣ်ဒိၣ် ဘၣ်ဆၣ်သနာ်က့န့ၣ်မ့ၢ် ယသးန့ၣ် တၢ်ပကဲပှၤဟီၣ်ခိၣ်ဖိဘၣ်နီၤ, ပမ့ၢ်တဲလၢပတၢ်နာ်ဂၢၢ်ကျၢၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ ပသးဟူးသးဂဲၤတခါန့ၣ် တဟါမၢ်, တဟါမၢ်ဒီး ယဆုံးဖြတ်လီၤယသးလီၤဘၣ်နီၤ, ယဖိလီၤ ယကဘၣ်လဲၤကွၢ် ယကဘၣ်ထံၣ်လၢယမဲာ်လီၤ. မၤအသးဒ်လဲၣ်န့ၣ် ယကဘၣ်ထံၣ်, အဃိန့ၣ် ယစးထီၣ်စုံစမ်းကါလဲၣ်မးဘၣ်နီၤ, ဒီးယတဲယလံၤခွါဖိန့ၣ် တၢ်နာ်စုာ်စုာ်န့ၣ် လဲၤဆှၢဖံ, လဲၤဆှၢဖံ ဖံကလဲၤပာ်တၢ်ဘူၣ်တၢ်စၢၤလၢ ငွေဒါဖဲန့ၣ်လီၤ. ဝံၤဒီးကလဲၤစုံစမ်း ကါလဲၣ်မးတဆှၢလီၤ. န့ၣ်ဖဲလဲၣ်တခါခါန့ၣ် ဖံကလဲၤလီၤ. ဆိဒီး ဘၣ်ယတချုးလဲၤန့ၣ် ယဟဲတဲသရၣ်ဒိၣ်အဟံၣ်, သရၣ်ဒိၣ်အီၤတအိၣ်ဘၣ် လဲၤဘါယွၤ, ဒီးယကလဲၤလီၤဘၣ်နီၤ, ယတဲဘၣ်သရၣ်မုၣ်ဟဲလံနၤ, ဝံသးစူၤတဲဘၣ်သရၣ်ဒိၣ်, ဝံသးစူၤသ့ၣ်နီၣ်ယၤလၢတၢ်ထုကဖၣ်ဘၣ်နီၤ, ဒီး ယနာ်ဒီးယသ့ၣ်ညါလၢသရၣ်ဒိၣ်န့ၣ် ထီဘိ အဝဲဘိၣ်ဘံယၤလၢတၢ်ထုကဖၣ်, ဘိၣ်ဘံယဖိခွါသ့ၣ်တဖၣ်လၢတၢ်ထုကဖၣ်ဘၣ်မနုၤလဲၣ်ဆိ ယတဲပျးအီၤဘၣ်နီၤ, ယတၢ်မိၣ်န့ၢ်သးလီအဒိၣ်ကတၢၢ်လၢယတၢ်အိၣ်မူပူၤန့ၣ် ယၤဒီးယဖိခွါသၢဂၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, စံးဘျုးကစၢ်ယွၤလၢသးတဖျၢၣ်ဃီ, မုၢ်နံၤမုၢ်သီအဝဲန့ၣ် ယအဲၣ်ဒိးတုၤ, ယတၢ်သးလီမ့ၢ်ဒၣ်တၢ်အဒိၣ်ကတၢၢ်ဝဲန့ၣ်လီၤ. အဃိသတးဒီး ယလဲၤ, ယလဲၤဒီး ပစုံစမ်းကါလဲၣ်မးဒီးတန့ၢ်နီတခါဘၣ်ဘၣ်နီၤ, ကန့ၢ်လၢတနၣ်ရံၣ်တခီဒ်န့ၣ်, ဆိဒီးလၢယဆိကမိၣ်လီၤ, တနၣ်ရံၣ်တခီဆိ ယမ့ၢ်လဲၤတုၤန့ၣ် အောင်မင်္ဂလာန့ၣ် ကတုၤလၢမုၢ်နၤခီ, ကတုၤလၢမုၢ်နၤခီဒီး ယကဘၣ်လဲၤလၢစမ်းချောင်းန့ၣ် တၢ်ခံး အဃိန့ၣ် ထဲန့ၣ်တဘျီဒီး ယသ့ၣ်နီၣ်ထီၣ်ယသးဘၣ်နီၤ, ယတသူကွၢ်ဘၣ်, ယလဲၤပာ်ယထၢၣ်ဘၣ်ဆၣ် ယတသူကွၢ်ဘၣ်, ယတခွါမိၣ်စ့ၢ်ကီးဘၣ်, လၢခံကဒီး ယသူကွၢ်အီၤ, Frida လဲၤယၤတလဲၤဘၣ်ဆိ တဲဘၣ်သူကွၢ်ဖိဒိၣ်မိၢ်ဖိန့ၣ်ဒီး မ့ၢ်အလဲၤသူကွၢ်န့ၢ်ယၤ ကါလဲၣ်မးဘၣ်နီၤ, မ့ၢ်န့ၢ်တဘ့ၣ်လၢတၢ်လီၢ်ခံဖျ့ဖျ့လီၤ, ယကလဲၤဘၣ်နီၤ, ဒီးကစၢ်ဘျုးဖှိၣ်လီၤ, ယဘါထုကဖၣ်, ဒီးကစၢ်ယွၤမၤစၢၤယၤဒီး ကလဲၤမၤန့ၢ်တဘ့ၣ် အိၣ်ထီၣ်တဘ့ၣ်အဃိဒီး ယလဲၤဘၣ်ဝဲ 9 နၣ်ရံၣ်တခီန့ၣ် ယလဲၤ ဒီးပလဲၤတုၤန့ၣ်လၢ 3 နၣ်ရံၣ်တခီ 4 နၣ်ရံၣ်ပတ်ဝန်းကျင် ဖဲန့ၣ်ဘီဒီး ယလဲၤလၢစၣ်ကၠီ, ယလဲၤလၢစၣ်ကၠီဒီး အဝဲသ့ၣ်အီၤန့ၣ် တဲယၤ, ယတဲဘီ ပကလဲၤတၢ်ဆါဟံၣ်လိၤ ဆိုတော့ အဝဲသ့ၣ်ဒီး ပလဲၤတသ့ဘၣ်ဒီး ပလဲၤတဲပှၤဒီး ဘၣ်တလဲၤတဂ့ၤဒီး ဘၣ်မနုၤလဲၣ် ဆိုလို့ရှိရင် အိၣ်ထဲ ပှၤထိလီၤပှၤသးလၢဒီ ပှၤတီၢ်လီၤပှၤသး ပှၤစူးကၤခီၣ်ကၤ ပှၤဟၢဖၢသဲးဖး တၢ်သွံၣ်တၢ်စီၤသ့ၣ်တဖၣ်အိၣ်အါမးလီၤ. အဃိန့ၣ် ဝံသးစူၤတဘၣ်ဟဲတဂ့ၤဒီး တဲဒ်န့ၣ် ဆိုတော့ ပအိၣ်ခိး, ပအိၣ်ခိးတနၤဒီး ကစၢ်ယွၤအဘျုးအဖှိၣ်အဃိ ယဖိခွါန့ၣ် အဝဲအိးထီၣ်ဆိုင်န့ၣ် စးတူၢ်ဒီးအသကိးဖိ ဒီမါဝၤခံဂၤန့ၣ် ဒီးအဝဲသ့ၣ်အီၤန့ၣ် လဲၤနုာ်ဝဲ, အဝဲသ့ၣ်အီၤန့ၣ် ပှၤမၤစံးဘှါယ့တဆၢ ဆိုတော့ လံ, အဝဲသ့ၣ် ဆက်ဆံ ဒီးပလဲၤဆၢသ့ ဘီန့ၣ် တဲဝဲသ့သ့ဘၣ်ဘၣ်ဒီး လဲၤဝဲသ့ဒီး လဲၤကွၢ်ဘၣ်ဝဲ လဲၤထံၣ်ဘၣ်ဝဲ ဒီးဆှၢတၢ်ကစီၣ်လၢပအိၣ်ဘၣ်နီၤ, ဆှၢတၢ်ကစီၣ်လၢပအိၣ်, အၣ်ထ့ၣ်ဒီး အမဲာ်သးအီၤန့ၣ် ဘၣ်ဆးဝဲဒၣ် 15 ဘီဒီး အမဲာ်တူၢ်န့ၣ်သၢဘီဒီး အခိၣ်သးဃံန့ၣ်ခံဘီဒီး ဘၣ်ဆၣ်န့ၣ်ဒီး အစုတကၤခီၣ်တကၤဘၣ်. တၢ်ဘျုးလီၤ ကစၢ်ယွၤဧၢ, ယဖိခွါန့ၣ်မ့ၢ် အစုတကၤခီၣ်တကၤဘၣ်. တၢ်ဘျုးဒိၣ်မးလီၤ ကစၢ်ယွၤဧၢ, ယစံးဘျုးဒ်န့ၣ်ဘၣ်. ယယမၤစံးအီၤန့ၣ် တမ့ၢ်ပှၤလၢအသ့ၣ်ညါကစၢ်ယွၤဘၣ် ဆိုတော့ ကွၢ်ယၤတဘျးတဘျးဒ်န့ၣ်မ့ၢ် ဘၣ်ဆၣ်ယတဲလီၤ လၢယထးခိၣ်လၢယအၢၣ်လီၤလီၤ. ကစၢ်ယွၤအဘျုးအဖှိၣ်အဃိန့ၣ် ယဖိခွါအစုတကၤခီၣ်တကၤဘၣ်. ယစံးဘျုးကစၢ်ယွၤလီၤ. ကျေးဇူးတော်ပဲ, ကျေးဇူးတော်ပဲ, ယတဲဒ်န့ၣ်မ့ၢ်နီၤ. အဝဲသ့ၣ်အီၤန့ၣ်မ့ၢ် တပာ်သ့ၣ်ညါအသးစါဘၣ်ဘၣ်နီၤ, ဒ်န့ၣ်စါ ဆိုတော့ မုၢ်ပခီ မုၢ်နၤခီ ဆိုတော့ ပဖျးဘၣ်မုၢ်နၤခီဝဲန့ၣ်လၢ တၢ်သူၣ်ပိၢ်သးဝးလီၤမ့ၢ်, တၢ်သူၣ်ကိၢ်သးဂီၤဒုးအိၣ်ဒံးတစဲးတမှဲး, ဘၣ်ဆၣ်န့ၣ် ခုၣ်လီၤတစဲးဘၣ်မနုၤလဲၣ် ဆို စုတကၤခီၣ်တကၤအဃိ, ဘျီန့ၣ် ဂီၤခီဒီးပလဲၤ, ပလဲၤဒီးပကွၢ်ဒီးအမဲာ်သးတဘ့ၣ်ဒီး ညီပသးဒီဘ့ၣ်လီၤ, မဲာ်ချံဖဲအံၤတခါန့ၣ် ဂီၤဒီတိၢ်, ဒီးဖဲအံၤန့ၣ်ပာ်တံဘၣ်နီၤ, ခိၣ်သးဃံလၢဖဲအံၤန့ၣ်ပာ်တံဘၣ်နီၤ, ကတိၤတၢ်ဒုးတသ့ကဲဒံးဘၣ်. ဒီးအဝဲန့ၣ် ပလဲၤစံးအီၤ, ပလဲၤစံးအီၤဒီး အဝဲဆိကမိၣ်လီၤသးဒၣ်လၢ အဝဲမၤကမၣ်တၢ်လီၤ. အဝဲကတိၤတၢ်တသ့ဘၣ်လီၢ်ဘၣ်စးဘၣ်, ယဆိကမိၣ်သးမၤန့ၢ်ဝဲ shock တစဲးဘၣ်နီၤ, ဒီးကတိၤတၢ်တသ့ဘၣ်လီၢ်ဘၣ်စးဘၣ်, သ့ၣ်နီၣ်ထီၣ်ဒုးသ့ၣ်နီၣ်ထီၣ်အသးလံမ့ၢ်, ပှၤသူကွၢ်အီၤဆိ အနီၢ်ကီၢ်န့ၣ် အဝဲဟဲလၢ ကဘၣ်အ့ဖယါလၣ်, ဒီးပှၤတဲအီၤတဂၤန့ၣ် ဟဲလၢစယၤစၣ် ဖျးဝဲဒၣ်မံးနံးဒီးတဲအဝဲကါခိၣ်သးဃံ, ဘၣ်ဆၣ်အဝဲဆိကမိၣ်လီၤသး, သးဟဲလၢစယၤစၣ်လါနါမးဒ်န့ၣ် တဲဝဲဒ်န့ၣ်လီၤ. ဆိုတော့ ပလဲၤအီၤန့ၣ် ကွဲးဃာ်လၢ အဝဲန့ၣ် အတၢ်ကမၣ်အိၣ်ဘၣ်နီၤ, အဝဲန့ၣ်အတၢ်ကမၣ်အိၣ် ကါန့ၣ် အိၣ်ကဲထီၣ်သးဘၣ်ဒိသၢခိၣ်ဘၣ်နီၤ, အဝဲဘၣ်ဒိဒိၣ်ကတၢၢ်, ပှၤလၢအတဲအီၤတဂၤန့ၣ် ဘၣ်ဒိကလီၤ, ဘၣ်ဆၣ်တသဘှံးထဲသိးအီၤဘၣ်. ဝံၤဒီးန့ၣ် အဝဲန့ၣ်တဲဝဲယဖိခွါဝံၤဒီး လဲၤတဲဘၣ်ကါဖိအဂၤတခိၣ်, လဲၤတဲဘၣ်ဝဲကါဖိအဂၤတခိၣ်အီၤန့ၣ် အိၣ်ဘၣ်ဒၣ်မံလီဖိလီၤ, မံလီ မ့ၣ်အူသဲးဖးဘၣ်နီၤ, ဒီးလၢကါ body ဒုးတဘၣ်မနုၤမးဘၣ်. ဆိုတော့ အဝဲတဲဝဲဒ်န့ၣ် ဆိုတော့ အဲ့ဒါဆိုလို့ရှိရင် ခင်ဗျားမှာ အပြစ်ရှိတယ်ဆိုတော့ ကျွန်တော် အပြစ်ရှိတယ်၊ ကျွန်တော် ဝန်ခံပါတယ်တဲ့၊ ကျွန်တော် အားလုံး လျော်စရာရှိလဲ ကျွန်တော် လျော်ပါမယ်တဲ့။ ဘၣ်မနုၤဆိုတော့ ဖိသၣ်လၢအတဲတၢ်တဂၤန့ၣ် အဟီၣ်ကၤ, အဟီၣ်ကၤဒီးသွံၣ်ထီၣ်ကီလီၤဒ်န့ၣ် အဃိန့ၣ် ဆိုတော့ အဝဲလဲၤကွၢ်ဝဲဒီး စိတ်တချမ်းသာဘၣ်ဘၣ်နီၤ, ဘၣ်ဆၣ်သနာ်က့ အနီၢ်ကစၢ်ဖုလီၢ်ပူၤကျဲဒိၣ်အီၤန့ၣ် တဒွးဝဲဘၣ်ဒ်န့ၣ် ဒီးကစၢ်ယွၤအဘျုးအဖှိၣ်အဃိသတးဒီး ပဘါထုကဖၣ်ဒ်သိးလၢသုတကဲထီၣ်တၢ်မူးတၢ်ရၢ် ဒိၣ်ဒိၣ်မုၢ်မုၢ်တဂ့ၤဒီး အသကိးဖိဆၢနၢ်ဟူတဘျီဃီဒီး ဟဲခံဂၤသၢဂၤ ကသံၣ်သရၣ်လၢပာ်တဂၤဒီး အမၤစံးပှၤယ့တဂၤ ဟဲတဘျီဃီဒီး သုကွၢ်သုဒိးအီၤဘၣ်နီၤ, အဝဲဟဲက့ၤလၢ ဆိုင် ဆိုတော့ တစ်ခုခုတော့ မှားနေပြီတဲ့. ဘၣ်မနုၤလဲၣ်ဆိုတော့ အဝဲအီၤန့ၣ် ဟဲက့ၤဆိ ဟဲက့ၤလၢကဘၣ်အ့ဖယါလၣ်ဒ်အံၤ, ဒီးပှၤတဲအီၤဒ်အံၤဆိုတော့ အကါအီၤန့ၣ် အခိၣ်သဘှံးဘၣ်နီၤ, ဒ်န့ၣ်စါဘျီဒီး အဝဲအီၤန့ၣ် ဖျိးအရှဲအါတလၢကဲၣ်ဆိးဘီ ဖျိးဘီန့ၣ် အကါန့ၣ် လဲၤတဲဘၣ်လၢ ပှၤသူၣ်ဖီအခီၣ်တဆၢန့ၣ် ဘျီဒီး ဖျိးအသီတဆီဒီး လဲၤထီၣ်လၢကိဖီခိၣ်ဒီး တဲဘၣ်ဒၣ်တဲာ်ဒ်န့ၣ်စါဘီ ကါအခိၣ်တခါန့ၣ်သဘှံး ဒီးပလံးတဲဝဲဒၣ် သးဘၣ်ထုးထီၣ်အီၤဘၣ်နီၤ, ပှၤဘၣ်ထုးထီၣ်အီၤလၢကါညါပူၤန့ၣ် ကီကီကစီဒီဘၣ်ဆၣ်န့ၣ် ကစၢ်ယွၤမၤတၢ်လီၤလးထဲလဲၣ် စုတကၤခီၣ်တကၤနီတဘိဘၣ်. အစုဖိခီၣ်ဖိဆၢန့ၣ် ယကွၢ်ဒီး ဆ့ယၤတၢ်မရှိဘူး, ဘၣ်ဆၣ်အမဲာ်သးဘိလူၤဘၣ်ဒိဘၣ်နီၤ, ဒီးလၢခံကဒီး အဝဲသ့ၣ်ကွၢ်က့ၤဝဲ TTCV ဒီးကါလၢလီၢ်ခံတခိၣ်ဆၣ်မက့န့ၣ် အဝဲဟဲစိာ်အ black box ဒီး မၢပှၤကွၢ် ဒီးအဝဲတမ့ၢ်အတၢ်ကမၣ်ဘၣ်. တမ့ၢ်အတၢ်ကမၣ်ဘၣ်. ဆိဒီးဖိသၣ်ဖိလၢကဘၣ်လီအီၤတဂၤဆၣ်မ့ၢ်က့န့ၣ် ဘၣ်ဒိ ဘၣ်ဒိ အဝဲလၢတ complain တၢ်နီတမံၤဘၣ်, တအဲၣ်ဒိးမၤစ့ၢ်ကီးတၢ်မူၤတၢ်ရၢ်ဘၣ်, ပလၢယဆၢဒ်အဲၣ်ဒိးမၤထီထီၣ်တၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ခံဂၤအံၤန့ၣ် တအဲၣ်ဒိးမၤထီထီၣ်တၢ်နီတဂၤဘၣ်. ဆိဒီး ဖဲပလီၢ်သ့န့ၣ် ပကလီၢ်ဘၣ်နီၤ. ဆိဒီးလီၢ်က့ၤဝဲဒၣ်ယဖိခွါအကါအပှ့ၤ, ဒီးအသကိးတဆၢဒုးဟ့ၣ်ကူၣ်အီၤဃ့ကသံၣ်အပှ့ၤ, နကူစါနသးန့ၣ် ဖဲအံၤလၢာ်ဘၣ်နီၤ နဘၣ်တူၢ်တၢ်, ဒီးတဲဝဲဒၣ်လၢအသးနါပှၢ်ဒ်လီၤဂာ်ကဆါဘၣ်အသးလၢ steroid န့ၣ် ဆိဒီးကဘၣ်ဒိတစဲးဘၣ်နီၤ, ကဆါတစဲးတၢ်ကအိၣ် ဒီးယတဲအီၤဝဲလၢခံဒီးလဲၤဒိကွၢ် X-ray ဒီးဒိကွၢ် scan တၢ်ခဲလၢာ်ခဲဆ့ဘၣ်နီၤ. လီၤလီၤဆဲးဒုးအပူၤလီၢ်ပူၤကျဲဆၢဒိၣ်အဃိဒီး တလဲၤဒံးဘၣ်ဒီးတဲဝဲဒ်န့ၣ် ဒီးမုၢ်ဆါခီကဒီးဘၣ်လီၤဘၣ်စးကစီဒီကတိၤတၢ်န့ၣ်ဘၣ်နီၤ. ပတဲယၤဘၣ်နီၤ အမ့ၢ်ဒီးသးလံဒီး လူများတွေက ဆေးဖိုးတောင်းခိုင်းတယ်တဲ့ သားမတောင်းဘူးတဲ့ ဘာဖြစ်လို့လဲဆိုတော့ သူလည်းဒဏ်ရာရတယ်တဲ့ ကားဖိုးလည်းလျော်ပေးမယ်လို့ပြောတယ်တဲ့ လူကြီးတွေရှေ့မှာလည်း လက်မှတ်ထိုးပြီးပြီပေါ့နော် အဲ့ဒါကြောင့်မလို့ သူလည်းလျော်ရမယ် ဆေးလည်း သူ့ဟာသူ ပြန်ကုရမယ် နောက်ကားတစ်စီးကိုလည်း သူက ပြန်ပြီးတော့ လုပ်ပေးရမယ် ပလိပ်တွေကိုလည်း သူအများကြီးပေးရအောင်မယ်တဲ့ အဲ့ဒါကြောင့် သားဆေးဖိုးမတောင်းဘူးတဲ့ သားကိုယ်ချင်းစာတယ်တဲ့ ဆိုတော့ ယတဲအီၤဘၣ် အ့လိာ် နတၢ်ဆုံးဖြတ်န့ၣ်ဂ့ၤလိာ် ဘၣ်မနုၤဆိုတော့ မ့မ့ၢ်ယၤဆၣ်မ့ၢ်က့ ယကဆုံးဖြတ်ဒ်န့ၣ်လီၤလိာ်. နသးကညီၤပှၤ နသးအိၣ်ပှၤ အဝဲန့ၣ် နကဘၣ်ဆိၣ်ဂ့ၤလိာ်. ခဲအံၤန့ၣ် နဘၣ်ဒိဒၣ်နမဲာ်သးဖိတခါလီၤ. ဒီးအနယိာ်မ့ၢ်အိၣ်တီၢ်သံတၢ်အသွၣ်တအိၣ်ဘၣ်, နမဲာ်ချံမ့ၢ်ထံၣ်တၢ်န့ၣ်ဝံၤလီၤလိာ်. အဝဲန့ၣ် နတၢ်ကမၣ်အိၣ်န့ၣ် နသ့ၣ်ညါဧါ. သးသ့ၣ်ညါဒီး သးတပာ်ကပၤဘၣ်ဒီး သးနီၣ်ကါအဆံးအါဒီး ဒီးဖိသၣ်လၢအန့ၣ်တဂၤန့ၣ် နီၣ်ကါလၢအဆံးအါဒီး ဖၠၣ်မံန့ၢ်အဃိန့ၣ် တိုက်ဘၣ်အီၤဘၣ်နီၤ ဒ်န့ၣ် ဒီးလၢတၢ်တမုာ်လၤအပူၤကဲထီၣ်အသးဒ်န့ၣ်ဆိ နသ့ၣ်ညါလီၤနသးလီၤနီၤ. အဃိန့ၣ် တၢ်ခဲလၢာ်န့ၣ် တၢ်ပလီၢ်ပဒီ, တၢ်ခဲလၢာ်န့ၣ် နဘၣ်အိၣ်လၢတၢ်သ့ၣ်ညါတၢ်သးဆးဝံၤတန့ၣ် နဘၣ်ဒိကနၣ်တၢ်သိၣ်တၢ်သီနီၤလိာ်. မ့ၢ်ဒီး ယတဲအီၤဘၣ် ယတချုးဟဲန့ၣ် ယတဲသရၣ်ဒိၣ်နီၤ, သရၣ်ဒိၣ်လၢပသရိာ်န့ၣ် ကဘိၣ်နၤလၢတၢ်ထုကဖၣ်လီၤ. ပတၢ်အိၣ်ဖှိၣ်ကိးဂၤ, ပတၢ်အိၣ်ဖှိၣ်ဖိကိးဂၤဒဲး, တံၤသကိးလၢနၢ်ဟူကိးဂၤန့ၣ်န့ၣ် ဘါထုကဖၣ်တၢ်လၢနဂီၢ်န့ၣ် ယနာ် ယသ့ၣ်ညါ, အဃိန့ၣ်သ့ၣ်ညါလၢကစၢ်ယွၤပာ်မူနၤ, ဟုတ်ကဲ့ပါတဲ့ တဲဝဲယၤဒ်န့ၣ်, ဒီး ဟဲက့ၤစံၣ်လီၤတၢ်ဆါဟံၣ်တဘျီဒီး ယကွၢ်ဒီးဖျါ တသလဲၣ်လဲၣ်ကစီဒီဘၣ်နီၤ, ဒီးယဲအီၤန့ၣ် မ့ၢ်သ့န့ၣ်မ့ၢ် ယတအဲၣ်ဒိးဘါတၢ်လၢ line ဖီခိၣ်နီတစဲးဘၣ်, ဘၣ်မနုၤ တအါယၤဘၣ်ယၤဘၣ်, ဒ်န့ၣ် တဘျီတခီၣ် line မ့ၢ်တဂ့ၤကဒီးလံ ကဲထီၣ်အသး တၢ်တံာ်တာ်လၢယသးဒီး ယသးန့ၣ်ဘၣ်ဖှီၣ် ဒ်န့ၣ်အဃိန့ၣ် ဒီးလၢအပူၤကွံာ် ယဝၤတချုးစူးကွံာ်အသးကတည်းကန့ၣ် ပတဲအီၤဘၣ် စးထီၣ်လၢယသ့ၣ်ညါလၢတၢ်ဘါယွၤလီၤဝဲအံၤ လွှင့်လၢ line ဖီခိၣ်စ့ၢ် ယတဲအီၤဘၣ် ပကက့ၤ, ပကက့ၤဘါယွၤ, ပကက့ၤဘါယွၤ, ပကက့ၤအိၣ်လၢတီအူ, ဝဲန့ၣ် တအဲၣ်ဘၣ်, တအဲၣ်နီတစဲးဘၣ်, ယဲဘၣ် ယကနၣ်ကနၣ်ဝံၤဒီးဘၣ် ယဘါထုကဖၣ် ကစၢ်ယွၤဧၢ, ယအဲၣ်ဒိးလဲၤဘါယွၤလၢဆီထံသီ တၢ်ဘါယွၤလီၤ. ဘၣ်မနုၤဆိဒီး ယကနၣ်ဘၣ် ပပှၤကညီကျိာ်အထူအစီတဆၢန့ၣ်မ့ၢ် မုာ်သးဘၣ်ယၤဒီး ယအဲၣ်ဒိးသ့ဒ်န့ၣ်ဘၣ်နီၤ, ယအဲၣ်ဒိးသ့ဒ်န့ၣ် ယဘါထုကဖၣ်, ယဘါထုကဖၣ်ဒီး တဘျီတခီၣ် ယရင်ဖွင့်လၢနီၢ်ဘျဲၣ်ဘၣ်နီၤ, အနီၢ်ယဲဒီး ပမၤတသ့ဘၣ်ဘၣ်နီၤ, မုၢ်တနံၤဒုး ကစၢ်ယွၤကစံးဆၢနတၢ်ထုကဖၣ်မ့ၢ်ဒီး တဲယၤဒ်န့ၣ်လီၤ. ဒီးကစၢ်စံးဆၢတၢ်ထုကဖၣ် ကစၢ်ဒီး ယဟဲက့ၤဘၣ်ဘၣ်ဆၣ်န့ၣ် အဝဲသ့ဝံၤမးဘၣ်နီၤ, အဝဲသ့ဝံၤမး ယဟဲက့ၤဘၣ် နာ်က့ယသးမံလီၤမ့ၢ်နီၤ, ယသးမံဘၣ်မနုၤလဲၣ်ဆိဒီး ယဟဲက့ၤအိၣ်ဘၣ်ဖဲအံၤ ယဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးတံၤသကိးတဆၢ ဒီးသရၣ်သမါတဆၢ လုၢ်ဒိၣ်ပှ့ၤဒိၣ်တဆၢ လုၢ်အီၣ်ပှၤလၢနီၢ်သးန့ၣ် လၢလၢပှဲၤပှဲၤလီၤ. ယမ့ၢ်အိၣ်လၢဝ့ၢ်တကူၣ်ဆိယင် ယအိၣ်ဒၣ်လၢ ဆါလွၢ်န့ၣ် အခန်းန့ၣ် ယအိၣ်တဂၤလီၤ. ဝံၤဒီးအိၣ်ဘှံးနံၤန့ၣ် ယလဲၤဘါယွၤ ဒီးယဟဲက့ၤလီၤ. ဆိဒီး မိတ်သဟာယတအိၣ်ဘၣ်ဘၣ်နီၤ ဒ်န့ၣ်စ့ၢ် အဃိန့ၣ် ခဲအံၤယသးမံ တၢ်ပျီၣ်ဘၣ်ယၤ ယသးခု ယမ့ၢ်ဘၣ်ဟဲဘါယွၤဆိ ယသးခု မ့တမ့ၢ်လၢယအိၣ်တစူၢ်ဘၣ် မ့တမ့ၢ်လၢယဟးဘၣ်န့ၣ် ယတအဲၣ်ဒိးလီၤတိၢ်နီတဘျီဘၣ်ဘၣ်နီၤ အဝဲန့ၣ်တခါဒုး ဘၣ်မနုၤလဲၣ်ဆိဒီး ယသ့ၣ်ညါလီၤယသးစဲဃဲၤလၢကစၢ်ယွၤန့ၣ်ဆိၣ်ဂ့ၤယၤ လီၤလီၤလးလးခဲအံၤလၢယဖိခွါတခါလီၤ ကစၢ်ယွၤစံးဆၢယတၢ်ထုကဖၣ် ယနာ်သပှၢ်ကတၢၢ်ဒီးယဘါထုကဖၣ်သပှၢ်ကတၢၢ်အဃိန့ၣ် ယသ့ၣ်ညါခဲအံၤ လီၤတံၢ်လီၤဆဲးဒိၣ်ထီၣ်လၢ တၢ်ဘါထုကဖၣ်အိၣ်ဒီးတၢ်နာ်နီၢ်နီၢ်န့ၣ် ကစၢ်ယွၤန့ၣ် တလဲၤကပာ်ဘၣ်. အဝဲန့ၣ် အဃိယအုၣ်ဘၣ်ယသးန့ၣ်မ့ၢ် ယသ့သးခုလီၤ. ဒီးယတဲယဖိခွါန့ၣ် ယဟဲက့ၤတုၤတဘျီ ယနၢ်ဟူဘၣ်လၢ ပှၤအါဂၤဘါထုကဖၣ်တၢ် တမ့ၢ်ထဲသရိာ်စိမိၤဘၣ်, လၢဟံၣ်လၢဃီ ဟံၣ်ဒူၣ်ဃီထၢ တံၤသကိးလၢယသ့ၣ်ညါဂ့ၤ ယတသ့ၣ်ညါဂ့ၤတနီၤ အဘါထုကဖၣ်တၢ်လၢယဂီၢ်အဃိသတးဒီး လၢယဖိအဂီၢ်အဃိသတးဒီး ယစံးဘျုးအဝဲသ့ၣ်ဒိၣ်မး, ဒီးယတဲယဖိခွါန့ၣ် ဖိခွါ ခဲအံၤယဟဲက့ၤတုၤန့ၣ် ယသ့ၣ်ညါဘၣ်လၢတၢ်အိၣ်ဖှိၣ်ဒီဖှိၣ် သရၣ်ဒိၣ် ဦးဆောင်ပြီးတော့ တၢ်အိၣ်ဖှိၣ်ဒီဖှိၣ် ဘါထုကဖၣ်တၢ်လၢနဂီၢ် ဒ်သိးလၢ နတၢ်ဘၣ်ဒိဘၣ်ထံးအဝဲအံၤ သုတမ့ၢ်ဒိၣ်ဒိၣ်မုၢ်မုၢ် သုတကဲထီၣ်တၢ်မူးတၢ်ရၤ ဒီးနကအိၣ်ဆူၣ်အိၣ်ချ့ထီၣ်က့ၤ ဒီးတကးဒံးဘၣ်ဘၣ်နီၤ တံၤသကိးတဆၢ ဟံၣ်ဒူၣ်ဃီထၢတဆၢ မိၢ်မုၣ်ကမဲသ့ၣ်တဖၣ်ဒၣ်လဲာ် ဘါထုကဖၣ်တၢ်လၢနဂီၢ် အဃိန့ၣ်သ့ၣ်ညါလီၤနသးနီၤ ဆိုတော့ မ့ၢ်တဲ့ အားလုံးကိုပြောလိုက်ပါတဲ့ ကျွန်တော်အရမ်းကျေးဇူးတင်ပါတယ်တဲ့. ဒီးယဲဒၣ်ယနာ်ဘၣ်နီၤ တၢ်ဆၢကတီၢ်လၢ ကစၢ်ယွၤကကျဲၤလၢယဂီၢ် မုၢ်တနံၤ ယဖိသ့ၣ်တဖၣ်စ့ၢ်ကီးန့ၣ် ကမ့ၢ်ပှၤသ့ၣ်တဖၣ်လၢ ပလၢၢ်ဘၣ်ကစၢ်ယွၤအတၢ်အဲၣ် သ့ၣ်ညါက့ၤကစၢ်ယွၤဒီး တူၢ်လိာ်က့ၤကစၢ်ယွၤ ဒီးယၤဒီးယဖိသၢဂၤ ပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ စံးဘျုးဘၣ်ကစၢ်ယွၤလၢ သးတဖျၢၣ်ဃီန့ၣ် မုၢ်ကအိၣ်ဝဲတနံၤန့ၣ် ကကဲထီၣ်သပှၢ်ကတၢၢ်န့ၣ်ယနာ်လီၤ. ဘၣ်ဆၣ်န့ၣ်မ့ၢ် တၢ်ဆၢကတီၢ်ဒုး ပကဘၣ်ဟ့ၣ်တခါဘၣ်နီၤ အဃိန့ၣ် ယတဲကစၢ်ယွၤလီၤ. ကစၢ်ယွၤဧၢ ယသ့ၣ်ညါလီၤ. လီၤလီၤဆဲး ယမ့ၢ်တမၤန့ၢ်တၢ်စံးဆၢဝဲအံၤဘၣ်ဆၣ်သနာ်က့ မုၢ်တနံၤန့ၣ် နကစံးဆၢယၤယသ့ၣ်ညါ ဒီးမၤစၢၤယၤဒ်သိးယကအိၣ်ဒီးတၢ်ဂံၢ်တၢ်ဘါလၢ ယကခီနတၢ်စံးဆၢပှဲၤဒီးတၢ်နာ် တၢ်သးစူၤ တၢ်မုၢ်လၢ်အလၢအပှဲၤလီၤဘၣ်နီၤ. အဝဲန့ၣ် မ့ၢ်ဒၣ်ယတၢ်အုၣ်အသးလၢယဖိခွါအဂ့ၢ် ဒီးကစၢ်ယွၤအဘျုးအဖှိၣ်တဆံးတက့ၢ်လီၤ. တၢ်ဘျုးကိးဂၤဒဲးလီၤနီၤ. ပသးခုဒိၣ်မးလီၤ. တနံၤအံၤပနၢ်ဟူဘၣ် တၢ်အုၣ်သးအမ့ၢ်အတီ, တၢ်လၢတၢ်အမ့ၢ်အတီန့ၣ်ခးမး, နာ်က့နလဲၤခီဖျိအီၤမ့ၢ်ဝံၤန့ၣ် ပှၤကနၣ်ကဲထီၣ်တၢ်ဂံၢ်တၢ်ဘါမး, အဃိန့ၣ် တနံၤညါအံၤ တၢ်အခးသ့ၣ်တဖၣ်လီၤ. ဘၣ်ဆၣ် တနံၤညါအံၤ ဟ့ၣ်က့ၤပှၤ တၢ်ဂံၢ်တၢ်ဘါလၢတနံၤညါအံၤကစၢ်ယွၤမၤတၢ်လီၤ. တံၤသကိးဖးလ့ ကဆီ တၢ်မၤတံာ်တာ် COVID တၢ်မၤတံာ်တာ် အိၣ်တ့ၢ်ဒၣ်တၢ်သံကီၢ်ပူၤလီၤ. ဘၣ်ဆၣ်တၢ်ထုကဖၣ်အဃိက့ၤထွးထီၣ်ဝဲဒၣ်ဒီး တနံၤအံၤပထံၣ်ဘၣ်တၢ်အုၣ်သး, ဒီးပဒဲခွါ ပဒီပုၢ်ဝဲၢ်ခွါကိၣ်ကလ့ အကဖုသ့ၣ်ဖး အပှံၢ်ထီၣ်တဲာ် အစုကၢ်အကဆီတဖၣ်အဆီ ကစၢ်အဘျုးအဖှိၣ်အဃိ ဟဲက့ၤထီၣ်အုၣ်သး ဒီးပထံၣ်ဘၣ်စ့ၢ်ကီးလီၤ. ဒ်န့ၣ်အသိး ညါတဘိ တနံၤညါအံၤဒုးတၢ်အုၣ်သးပနၢ်ဟူဘၣ်လီၤ. ခဲအံၤမးပနၢ်ဟူဘၣ် ရှဲရှဲလဲလဲအဃိန့ၣ် တချုးလၢပတံၤသးဒ်ဟံးန့ၢ်ဒံးတၢ်ရဲၣ်တၢ်ကျဲၤဒံးဘၣ်ဒီး တၢ်ဘါထုကဖၣ်ဆၢဂ့ၤဆၢဝါဘၣ် ပတံၤပဝဲၢ်ဒီးပညါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, တနံၤညါအံၤ ပအိၣ်ဒီးတၢ်ရဲၣ်တၢ်ကျဲၤတခါ လီၤဆီဒၣ်တၢ် ကစၢ်အဖိမုၣ်ဖိခွါလၢအိၣ်ဒီးတၢ်ဖံးတၢ်မၤ လၢစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်, ပထံၣ်လီၤ အဝဲသ့ၣ်တဖၣ်အိၣ်ဒီးတၢ်ဖံးတၢ်မၤ အိၣ်ဒီးတၢ်လဲၤထီၣ်လဲၤထီ အိၣ်ဒီးတၢ်ဒိၣ်ထီၣ်ထီထီၣ်ဒီးမ့ၢ်စံး လၢဖံးသ့မၤသ့ဒီးပစံးဝဲဒၣ်လၢနုာ်လီၤဝဲဒၣ် လၢပှၤလၢအဘၣ်ဆိၣ်ဂ့ၤသ့ၣ်တဖၣ်လီၤ. ဘၣ်ဆၣ်ဘၣ်လဲၤခီဖျိတၢ် တၢ်သံကဒုကစၢၢ်ကဆူခဲလၢာ်ခဲဆ့ လၢကစၢ်ယွၤမၤထူၣ်ဖျဲးအီၤခီဖျိလၢဟံၣ်ဒူၣ်ဃီထၢသ့ၣ်တဖၣ် ဘိၣ်ဘံအီၤလၢတၢ်ထုကဖၣ်, ဒီးတၢ်ထုကဖၣ်သပှၢ်ပှၢ်အဃိလီၤ. တံၤသကိးဖးလ့ ဘၣ်လဲၤခီဖျိတၢ်ကဆီတၢ်ယီၢ်တံၢ်အီၤ, ဒီးကဆီတၢ်သးကဆဲးအီၤ ဘၣ်ဆၣ်လီၤလၢကပံာ်ကျါအဃိ တကးဒံးဘၣ် ဟဲက့ၤလီၤ ကစၢ်ယွၤသုးကျဲၤန့ၢ်အီၤ ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤဆိၣ်ဝါ ကးတဆီဘၣ်တဆီ ဟဲက့ၤလီၤတုၤဂ့ၤဂ့ၤဘၣ်ဘၣ်. ဒ်န့ၣ်အသိး COVID ပှၤဘၣ်ဒီးပှၤသံကိးဂၤဒဲး ဘၣ်သးဝဲဒၣ် oxygen ဘၣ်လဲၤပှ့ၤလၢမ့ၢ်မၠိၣ်, ဒီးအသီ 20 တနံၤဘၣ်သးဝဲဒၣ် oxygen ခံပူၤ, ဖဲန့ၣ်အခါ oxygen တပျီန့ၣ်လၢအကလီၢ်လၢအဆံလီၤ. ဘၣ်ဆၣ်ပထံၣ်ဘၣ်ကစၢ်ပာ်မူအီၤ, မ့ၢ်ဒၣ်လၢယွၤအလၤကပီၤလၢကစၢ်ယွၤမၤတၢ်အဒိၣ်လၢအဂီၢ်လီၤ. ဘါထုကဖၣ်အဝဲဒၣ်က့ၤအိၣ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ် တၢ်သးအံၣ်တၢ်ဆူးတၢ်ဆါတဆံးတက့ၢ်, ဒီးသွံၣ်တိတၢ်ဆူးတၢ်ဆါတဆံးတက့ၢ်, သိးလၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ဧၢ, နကမၤဘျါက့ၤအီၤ ကမၤလၤကပီၤနၤဆူညါအါထီၣ် ဒ်မ့ၢ်ပှၤလၢသူၣ်ကဆှီသးကဆှီလၢကစၢ်တၢ်ဖံးတၢ်မၤလၢအမၤဝဲသ့အသိးဆိၣ်ဂ့ၤဘၣ်အီၤ, ညါစၢ်ပိာ်မုၣ်ကဘၣ်ဆိၣ်လၢနၤ, ဖိမုၣ်ဖိခွါလၢအိၣ်လီၤတဲာ်သ့ၣ်တဖၣ်, ကစၢ်သးမံကဆိၣ်ဂ့ၤဘၣ် ပုၢ်ဒ့မုၣ်ခရံာ်မူ လၢတၢ်ဖံးတၢ်မၤ, ဒ်န့ၣ်အသိးကစၢ်ပုၢ်ဒ့ခွါပၢ်ပၢ် ကဘၣ်ဒၣ်အိၣ်ဒီးတၢ်တိာ်လၢကလဲၤဖံးလဲၤမၤလၢထံဂၤကီၢ်ဂၤ ဒ်သိးကစၢ်ဖိမုၣ်သဒါ လဲၤဖံးလဲၤမၤလၢ Singapore မ့ၢ်ကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤလီၤကမၢကမၣ်ဒိၣ်မးလီၤ. တနံၤညါအံၤ ကစၢ်အဖိမုၣ်ဖိခွါလၢအုၣ်သးန့ၣ် အဖိအိၣ်တ့ၢ်သၢဂၤကိးဂၤဒဲး, ပတဆိကမိၣ်နီတဘျီ, ပဒီပုၢ်ဝဲၢ်ခွါကိးကလ့, အဝဲစ့ၢ်ကီးနဆိၣ်ဂ့ၤအီၤ ကစၢ်သးဘိယွၤဧၢ, ပထံၣ်ဘၣ်ဆၢဂ့ၤသီ, ဘၣ်ဆိၣ်ဂ့ၤလၢနၤ ကျဲးစၢးကြၢးပှၤကွဲးနီၣ်တၢ်, ဒ်န့ၣ်အသိး လုၢ်ဂ့ၤတီကစၢ်ဒ့တၢ်လၢတၢ်မၤလိ Bible study, ပုၢ်ဆံဖိဒ့တၢ်လၢ ukulele တကးဒံးဘၣ် နကစၢ်မၤသးဘိ ဒီးနကစၢ်မုၢ်ဂၤပိာ်ခွါဒီးကုကလ့မိၢ်ပၢ်လၢ ရွှေကျင် သ့ၣ်တဖၣ်, ဒီးဒုးဒီးအဝဲဘၣ်အိၣ်ဒံးကသံၣ်ကသီ ကစၢ်ကမၤဘျါက့ၤအီၤ, ဒီးဟ့ၣ်လီၤတၢ်ဂံၢ်တၢ်ဘါဒီးဆိၣ်ချ့လၢပှဲၤ ဒီးစံးထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်, အန့ၣ်တဘိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. မ့ၢ်ပှၤတဂၤလၢကျဲးစၢးတၢ်ဒိၣ်မး, ဒီးကစၢ်ပထံၣ်ဘၣ်မ့ၢ်ပှၤလၢအဲၣ်ဘၣ်ဘါယွၤဒိၣ်မး, ထီဘိအဝဲဒၣ်အိၣ်တဲာ်ကတီၤသး တစဲးခံနီတဘျီလၢတၢ်သုးဘူးသးလၢကစၢ်အမဲာ်ညါဘၣ်. နကဆိၣ်ဘၣ်အန့ၣ်တဘိ ဘၣ်ဆိၣ်န့ၣ်ဒီးပနာ်လီၤ မုၢ်တနံၤ ကစၢ်ယွၤကဒုးလၢထီၣ်ပှဲၤထီၣ်အဝဲအတၢ်ထံၣ်လၢကစၢ်ယွၤဟ့ၣ်သါအီၤ, ကဘူၣ်ယွၤဘါယွၤဘၣ်ဒီးဖိသ့ၣ်တဖၣ်လၢဟံၣ်တဖျၢၣ်ဃီ, ယွၤတဂၤဃီအမဲာ်ညါ, ကစၢ်ဧၢတၢ်ဘျုးလီၤ ပသ့ၣ်ညါလီၤ နကဒုးလၢထီၣ်ပှဲၤထီၣ်န့ၣ်လီၤ. ကစၢ်ဧၢ နကဆိၣ်ဂ့ၤဘၣ် အဝဲတၢ်တိာ်ကလၢထီၣ်ပှဲၤထီၣ် ဒီးမုၢ်တနံၤ ကမ့ၢ်ဒူၣ်ဖိထၢဖိလၢမၤတၢ်သးခုကစီၣ်, ခ့ဖိခွါလၢအမ့ၢ်ဒၣ်သီၣ်ဝ့စီၤ, ဘၣ်ဒိဘၣ်ထံးကါသဘှံးလီၤ. ဘၣ်ဆၣ်တဘၣ်ဒိဘၣ်ထံးဒိၣ်ဒိၣ်မုၢ်မုၢ်တုၤဒၣ်လဲာ်လၢကၢ်နီတခါဘၣ်အဃိ, မ့ၢ်ယွၤအဘျုးလၢကစၢ်ယွၤဆိၣ်ဂ့ၤအီၤန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. ဒီးပဆၢ ဒီးရ့လိာ်မုာ်လိာ်ဘၣ်ပသးလၢကစၢ်အမဲာ်ညါ ခီဖျိလၢပနၢ်ဟူဘၣ်တၢ်အုၣ်သးသ့ၣ်တဖၣ်, ဒီးပထံၣ်လၢအဝဲမ့ၢ်တၢ်အလိၣ်နီၢ်နီၢ်တခါအဃိန့ၣ် တလါတဘျီ တလါတဘျီန့ၣ် ကတဲာ်ကတီၤဒံးဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ပကနၢ်ဟူဘၣ်ဒံးကစၢ်ယွၤတၢ်မၤတၢ်လၢကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်တက့ၢ်. ယွၤပကစၢ်ဧၢ, ပစံးဘျုးနၤလီၤ. ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. မ့တမ့ၢ်ပှၤလၢအထီၣ်လၢတၢ်မဲာ်ညါနါစိၤဘၣ်ဆၣ်, လၢတၢ်လီၢ်ခံ လၢတၢ်လၢအမၤဝဲသ့ လၢတၢ်သးခုကစီၣ် မ့ၢ်ပှၤသ့ၣ်တဖၣ်လၢအဟ့ၣ်လီၤသးသပှၢ်ပှၢ်အဃိ နကဆိၣ်ဂ့ၤဘၣ်. တနံၤညါအံၤ ပမုၢ်ဂၤဖါတံၢ် ပဝဲၢ်သ့ၣ်တဖၣ်သၢဂၤလၢာ်, ဒီးတၢ်ထုကဖၣ်လၢအဝဲသ့ၣ်လိၣ်ဘၣ်ဝဲ တၢ်တိာ်သ့ၣ်တဖၣ် ကစၢ်ကမၤလၢထီၣ်ပှဲၤထီၣ် ကဒုးအိၣ်ဆူၣ်ချ့ဝဲသ့ၣ်တဖၣ်ကိးဂၤဒဲးစ့ၢ်ကီး ဘါထုကဖၣ်ဆၢဂ့ၤဆၢဝါန့ၣ်လီၤ. ကစၢ်ဧၢ, ပစံးဘျုးနၤလၢနကတဲာ်ကတီၤန့ၢ်ပှၤတၢ်ရဲၣ်တၢ်ကျဲၤ လၢပကနၢ်ဟူဘၣ်တၢ်လဲၤခီဖျိခီဖျိလၢပှၤမၤသးဖံးတၢ်သ့ၣ်တဖၣ်, ဒီးတၢ်အိၣ်သးလၢဒူၣ်ဖိဃီဘၣ်လဲၤခီဖျိသ့ၣ်တဖၣ် လၢတလါညါအံၤအဃိ ပစံးဘျုးနၤလီၤ. ကစၢ်သးဘိယွၤတၢ်ဘျုးဒိၣ်မး လၢနမ့ၢ်ကစၢ်လၢကတိၤတၢ်ဒီးပှၤလၢတၢ်အိၣ်သးလၢပှၤကိးဂၤဒဲးလၢပကနၢ်ဟူဒီးဟံးန့ၢ်တၢ်မၤလိအဃိန့ၣ်လီၤ. ကစၢ်ဧၢ, အိၣ်ဒီးတၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်လၢကစၢ်နကတိၤဒံးတၢ် ဒီးပကဟံးန့ၢ်ဘၣ်ဒံးသးတၢ်ဂံၢ်တၢ်ဘါ လၢတၢ်အုၣ်သးတၢ်ဟ့ၣ်ခီဟ့ၣ်နီၤတၢ်သိၣ်လိသ့ၣ်တဖၣ်အဃိတၢ်ဘျုးလီၤ. ကစၢ်သးဘိယွၤဧၢ, ပဃ့သ့ၣ်ညါထီၣ်တၢ်လၢကစၢ်သးဘိယွၤဒီးအးလီၤကစၢ်ဖိမုၣ်ခွါသၢဂၤအံၤ ကဘၣ်ဆိၣ်ဂ့ၤ ကအိၣ်ဆူၣ်ချ့ဃုာ်ဒီးဒူၣ်ဖိထၢဖိဒီးတၢ်တိာ်တၢ်ပညိၣ်ခဲလၢာ်ခဲဆ့ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤတၢ်အဲၣ်ပၢ်မူစီဆှံယွၤဧၢ, အၤမ့ၣ်. တၢ်ဘျုးလီၤဒ် ပက့ၤလီၤသ့လံ. တၢ်ဘျုးဒိၣ်မးလီၤ. ပသးခုဒိၣ်မးလီၤ. တနံၤအံၤပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ် လၢကနၢ်ဟူဘၣ်ကစၢ်ယွၤမၤတၢ်လၢအဂီၢ် လီၤလီၤဆီဆီလီၤ. က့ၤတၢ် 2 နၣ်ရံၣ်ဒ်ဘျဲၣ် 5 မံးနံးလံ. နာ်က့ ပတံၤသရၣ်သးဒ်ဒုး အိၣ်ဒၣ်ပဝဲဒူၣ်ဖိထၢဖိသ့ၣ်တဖၣ်အကျါတဂၤလီၤ. ဒ်မ့မ့ၢ်လၢ 5 မံးနံးဒ်ဆိနၢ်ပၢၢ်မ့ၢ်ပှၤဧၢ, အဂ့ၢ်ဒ်လဲၣ် ပဝဲသ့ၣ်တဖၣ် ပလဲၤသကိးတၢ်လၢကစၢ်ယွၤတၢ်ဖံးတၢ်မၤအပူၤန့ၣ် တနံၤအံၤ free လီၤ. မ့ၢ်တၢ်သဘျ့လၢကစၢ်ယွၤအမဲာ်ညါလီၤ. အဃိန့ၣ်က့ၤ တၢ်အံၤတၢ်နးတၢ်တခါမ့ၢ်မနုၤဟ့ၣ်သုတၢ် သုဘၣ်စိာ်ယၤ စိာ်ဒံးဘၣ် ကဲသရၣ်သးတၢ် နတၢ်ခါယကသ့ယွၤစ့ၢ်ခိၣ် ယ့ၣ်ၡူးအဲၣ်နၤ, ယ့ၣ်ၡူးအဲၣ်ယၤ, ယွၤအတၢ်အဲၣ်န့ၣ်လၢပှဲၤလၢပဂီၢ်, နသုမ့ၢ်ဂ့ၤ, နဝၤမ့ၢ်ဂ့ၤ, ယွၤအတၢ်အဲၣ်အလွဲၢ်တအိၣ်. ယ့ၣ်ၡူးအဲၣ်နၤ, ယ့ၣ်ၡူးအဲၣ်ယၤ, ယွၤအတၢ်အဲၣ်န့ၣ်လၢပှဲၤလၢပဂီၢ်, နထူးတီၤမ့ၢ်ဂ့ၤ, ဖိယၤဝဲမ့ၢ်ဂ့ၤ, ယွၤအတၢ်အဲၣ်အဖုၣ်အထီတအိၣ်, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ်တလီၤသံဝဲလၢပဂီၢ်, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ်တဆီလဲနီတဘျီ. ယ့ၣ်ၡူးအဲၣ်နၤ, ယ့ၣ်ၡူးအဲၣ်ယၤ, ယွၤအတၢ်အဲၣ်န့ၣ်လၢပှဲၤလၢပဂီၢ်, နထူးတီၤမ့ၢ်ဂ့ၤ, ဖိယၤဝဲမ့ၢ်ဂ့ၤ, ယွၤအတၢ်အဲၣ်အဖုၣ်အထီတအိၣ်, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ်တလီၤသံဝဲနီတဘျီ, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ်တဆီလဲနီတဘျီ, အဂ့ၢ်ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ်တလီၤသံဝဲနီတဘျီ, ဒ်အံၤ, ယွၤမ့ၢ်ဝဲ တၢ်အဲၣ်တၢ်ကွံ, ယွၤအတၢ်အဲၣ်တဆီလဲနီတဘျီ, ယွၤအတၢ်အဲၣ်တဆီလဲနီတဘျီ. တၢ်ဘျုးဒိၣ်မးန့ၣ်လီၤ. အခဲအံၤဒုး တၢ်ဆၢကတီၢ်လၢ အိၣ်လီၤတဲာ်သ့ၣ်တဖၣ် ပကဟ့ၣ်လီၤအါလီၤက့ၤလၢပတံၤသရၣ်သးဒံၣ်အစုပူၤ လၢပှဲၤဃုာ်ဒီးဖိမုၣ်ဖိခွါသ့ၣ်တဖၣ်လၢကမၤသကိးတၢ် လၢတၢ်ဟံးန့ၢ်က့ၤတၢ်ဆၢကတီၢ် လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဘါထုကဖၣ်ဖုၣ်ကိာ်ဖိ, ပပၢ်အိၣ်လၢမူခိၣ်ဧၢ, တၢ်ဘျုးဒိၣ်မးလီၤ. တလါတဘျီ ပမိၢ်ခရံာ်တၢ်အိၣ်ဖှိၣ် ဆီၣ်တံၢ်သီ စးထီၣ်လၢပသရၣ်ဒိၣ် ဒီးအပှၤစီဆှံယွၤပှၤမၤသကိးတၢ်သ့ၣ်တဖၣ်န့ၣ် အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်တၢ်ရဲၣ်တၢ်ကျဲၤ ဒီးတနံၤအံၤဒၣ်လဲာ်ဘူးတ့ၢ်မးလၢတၢ်ဆၢကတီၢ်ကဘၣ်တ့ၢ် နဖိဂံၢ်စၢ်စ့ၢ်ကီးဒိးန့ၢ်ဘၣ်တၢ်ခွဲးတၢ်ယာ် ဒီးဖိလံၤတဖၣ်ခီဖျိ ပသရၣ်ဒိၣ်နီၢ်ကစၢ်ဒၣ်ဝဲဟ့ၣ်ခွဲးဟ့ၣ်ယာ် အိၣ်ထီၣ်ဒီးလၢသးဒီဖျၢၣ်စံးဘျုးက့ၤပၢ်ကစၢ်ယွၤ, မ်ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်ဒီးတုၤလၢတၢ်လၢတၢ်ပှဲၤတက့ၢ်. တကတီၢ်အံၤ တၢ်စံးတၢ်ကတိၤ, တၢ်ထံၣ်တၢ်နၢ်ဟူတၢ်ဆိကမိၣ်ဆိကမးတၢ်ပာ်သူၣ်ပာ်သးခဲလၢာ် လၢအိၣ်ဒီးနဖိဂံၢ်စၢ်မ့ၢ်ဂ့ၤ, ဖိတဖၣ်လၢကဟ့ၣ်ထီၣ်တၢ်သ့ၣ်တဖၣ်မ့ၢ်ဂ့ၤန့ၣ်, ပၢ်ကစၢ်ယွၤကဆိၣ်ဂ့ၤ တူၢ်လိာ် ဒီးသူလၢ်ဘၣ်က့ၤအီၤ လၢတၢ်အိၣ်မူတၢ်လဲၤခီဖျိဆူညါ, ခီဖျိတၢ်ဒိၣ်တုာ်ခိၣ်ပှဲၤလၢနီၢ်ခိခိၣ်လၢနီၢ်သးသး, အမ့ၢ်ပတၢ်မုၢ်လၢ်ဆူယွၤ, ခဲလၢာ်ပသန့ၤထီၣ်ဒၣ်က့ၤပသးထဲဒၣ်လၢပကစၢ်ခရံာ်အမံၤ, ပၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးယွၤလၢသးဒီဖျၢၣ်လီၤ. တနံၤအံၤ, တဟါအံၤတကတီၢ်အံၤ န့ၢ်ဘၣ်တၢ်ဆၢကတီၢ်ဒီးတၢ်ခွဲးတၢ်ယာ်, ယွၤတၢ်ဆိၣ်ဂ့ၤလိၤလိၤလီၤ. ခီဖျိလၢပသရၣ်ဒိၣ် နီၢ်ကစၢ်ဒၣ်ဝဲ တဲတံၢ်သးဧၢ, 2 နၣ်ရံၣ် ဒီး 3 နၣ်ရံၣ်န့ၣ်နၤနီၤ နမၤချုးဧါ, ချုးကစီဒီလီၤ. အဃိသတးဒီး သးခုဒိၣ်မးလၢတနံၤအံၤ ဟဲထံၣ်လိာ်သကိးဘၣ်သး ဒီးယွၤအပှၤစီဆှံ, ယွၤအပှၤမၤသကိးတၢ်သ့ၣ်တဖၣ် ကစၢ်ခရံာ်အကျဲန့ၣ်အံၤဒိၣ်မး, ပှၤပိာ်အီၤစ့ၢ်ကီးစှၤဝဲဒိၣ်မးလီၤ. တၢ်မူထူယိာ်တၢ်အုၣ်က့ၤခီၣ်က့ၤန့ၣ် ပှၤကိးဂၤဒဲးဒိးန့ၢ်ဘၣ် ဆၢမုၢ်လၢ်ဝဲ လၢကဒိးန့ၢ်ဘၣ်ဝဲ, ဘၣ်ဆၣ်အါမုၢ်နံၤအါမုၢ်သီန့ၣ် လဲၤကပာ်ကွံာ်ကစၢ်ခရံာ်အကျဲ ကွၢ်ကပာ်ကွံာ်ကစၢ်ခရံာ်အကျဲန့ၣ် အိၣ်ဂီၢ်မုၢ်ဂီၢ်ပၤ လၢမုၢ်မဆါတနံၤအံၤန့ၣ် ပယီၤဖိတဲဝဲဒၣ် မျက်မြင်ကိုယ်တွေ့ တဘျီတခီၣ်ဒၣ်လဲာ် လၢယပူၤစ့ၢ်ကီး လဲၤကပာ်က့ၤကပာ်ဘၣ် အိၣ်ဝဲဒၣ်န့ၣ်လီၤ. အဃိ တနံၤအံၤ ပကဆိကမိၣ်သကိး ကစၢ်ယွၤကစီစီဆှံတၢ်မ့ၢ်တၢ်တီဖိ တတီၤဖိန့ၣ်လီၤ. လံာ်ယူဒၤ အဆၢဒိၣ် 1 ဒီးအိၣ်ဒီးလၢတဆၢဒိၣ်ဖိလီၤ. အဆၢဖိ 20 ဒီး 21 န့ၣ်လီၤ. မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံအကတၢၢ်အဖီခိၣ်, ဒီးဘါထုကဖၣ်တၢ်လၢသးစီဆှံအဘူၣ်သတးဒီး, ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤ, ဒီးမုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူထူယိာ်တက့ၢ်. မ့မ့ၢ်ပှၤလၢတၢ်အဲၣ်အီၤသုဝဲသ့ၣ်ဧၢ, သူၣ်လီၤသုသးလၢသုတၢ်နာ်စီဆှံကတၢၢ်အဖီခိၣ်, ဒီးဘါထုကဖၣ်တၢ်လၢသးစီဆှံအဘူၣ်သတးဒီး, ဟံးဃာ်သုသးလၢယွၤအတၢ်အဲၣ်တၢ်ကွံအပူၤ, ဒီးမုၢ်လၢ်ကစၢ်ယ့ၣ်ၡူးခရံာ်အတၢ်သးကညီၤ တုၤလၢတၢ်မူထူယိာ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤပှၤစီဆှံကိးဒံကိးနီၢ်ဂၤဒဲးတက့ၢ်. တဟါအံၤ, လၢတၢ်ဆၢကတီၢ်ဖုၣ်ကိာ်စှၤကိာ်ဖိအပူၤဒၣ်လဲာ်န့ၣ်, ပသးအိၣ်ဆိကမိၣ် တၢ်ဂ့ၢ်ဖိ ဖုၣ်ဖုၣ်ဖိ လၢအမ့ၢ်ဝဲဒၣ် ပှၤခရံာ်ဖိအလုၢ်အပှ့ၤ မ့တမ့ၢ်ရူၢ်သဲးလၢကရၢအိၣ်ဒီးပှၤခရံာ်ဖိန့ၣ်လီၤ. ပှၤခရံာ်ဖိအလုၢ်အပှ့ၤ မ့တမ့ၢ်ရူၢ်သဲးလၢကရၢအိၣ်ဒီးပှၤခရံာ်ဖိန့ၣ်လီၤ. ဟီၣ်ခိၣ်တဘ့ၣ်အံၤန့ၣ် ပှၤခရံာ်ဖိဒုဒီးအိၣ်အါကံလီၤ. ဒီးဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃုဃိထံသ့ၣ်ညါဝဲအသိးလီၤ. နီၣ်ဂံၢ်အါကတၢၢ်လၢဟီၣ်ခိၣ်ဒီဖျၢၣ်အတီၤလၢတၢ်ဘူၣ်တၢ်ဘါတမံၤဘၣ်တမံၤအဖီခိၣ်န့ၣ် ပှၤခရံာ်ဖိအအါကတၢၢ်န့ၣ်လီၤ. တၢ်အါကတၢၢ်ပှၤခရံာ်ဖိလီၤ. တၢ်ပံးနံၣ်ပာ်နးအအါန့ၣ် ကဘၣ်မ့ၢ်စ့ၢ်ကီးပှၤခရံာ်ဖိလီၤန့ၣ် ပမ့ၢ်ဘုၣ်အီၤ, ဒီးပမ့ၢ်ဆိကမိၣ်အီၤ, ဒီးပမ့ၢ်တလၤထီၣ်အီၤ, ပမ့ၢ်သးဟံးန့ၢ်က့ၤတၢ်မၤလိန့ၣ် ယနာ်လၢပကမၤန့ၢ်ဘၣ်က့ၤတၢ်မၤလိအါကံန့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး တၢ်ကတိၤလၢညါတစဲးဖိမ့ၢ်ဝဲဒၣ်ဒ်အံၤန့ၣ်လီၤ. ညီနုၢ်ပသုတၢ်ကတိၤတလိၣ်ဘၣ်, တလိၣ်ဘၣ်. မုၢ်က ပမၤမၤသရၣ်မုၣ်အတၢ်အုၣ်သးအပူၤန့ၣ် တဲဝဲဒၣ်ဝံၤလံ. တၢ်တလိၣ်ဘၣ်အဘျုးအဖှိၣ်န့ၣ် ဟဲစိာ်ထီၣ်ဒၣ်တၢ်ကီတၢ်ခဲ, ဟဲစိာ်ထီၣ်ဒၣ်တၢ်ဘၣ်ဒိဘၣ်ထံး, တၢ်တလိၣ်ဘၣ်န့ၣ် ဟဲစိာ်ထီၣ်က့ၤ တၢ်စုကတၢၢ်ခီၣ်ကတၢၢ်, ဟဲစိာ်ထီၣ်က့ၤ တၢ်သူၣ်တမုာ်သးတမုာ်, ခီဖျိလၢတလိၣ်ဘၣ်ပပိာ်ဖိ လၢပတၢ်လဲၤခီဖျိအပူၤန့ၣ် ပသူအီၤမုာ်ဒိၣ်မး. အဃိယဲစ့ၢ်ကီး တလိၣ်ဘၣ်, တလိၣ်ဘၣ်အဃိ ယလဲၤဝံဘၣ်ဆီ, နမ့ၢ်သရၣ်ခါသရၣ်တထးနးလီၤ, နဘၣ်ဝံဆီခါ နဘၣ်ဝံတထးနးလီၤ. ဖဲလၢအနံၣ် 2000 န့ၣ် လၢအပူၤယအုၣ်သးတဘျီလံ, ယမိၢ်တဲယၤဒ်အံၤ, ဖိခွါဧၢ, ဟးခူသူၣ်, ယဝဲၢ်သရၣ်ဒိၣ်တဂၤတဲဝဲဒၣ်ဒ်အံၤ, အလါ, မိၢ်ဧၢ, တလိၣ်ဘၣ်န့ၣ်, ပဝဲပှၤမၤယွၤတၢ်မၤသ့ၣ်တဖၣ်န့ၣ် ပှၤတဖီၣ်ပှၤဆီဘၣ်. တၢ်လၢ တၢ်လီၤအဲၣ်အဖိန့ၣ် နမၤယွၤအတၢ်မၤ တယံာ်စဲးနၤဘၣ်, တသ့ၣ်ညါအီၤနၤလၢနမ့ၢ်တၢ်အိၣ်ဖှိၣ်သရၣ်အီၤ, တသ့ၣ်ညါအီၤနၤလၢနမ့ၢ်ကစၢ်ယွၤအဖိဘၣ်. တၢ်လဲၤခီဖျိ တၢ်ဘၣ်ကွၢ်ဆၢၣ်မဲာ် ပမၤန့ၢ်ဘၣ်က့ၤတၢ်မၤလိ ယမၤန့ၢ်ဘၣ်က့ၤတၢ်မၤလိ တလိၣ်ဘၣ်, တလိၣ်ဘၣ်အဃိန့ၣ် သရၣ်ဒိၣ်နာ်က့ဘၣ်ဝံဆီအီၤလီၤ. သရၣ်ဒိၣ်မးမ့ၢ်ဘၣ်ဝံဆီန့ၣ် စီၤသးဒံဧၢ, မ့ၢ်နတမ့ၢ်တၢ်နီတမံၤ, ဝံစ့ၢ်ကီး မုာ်မုာ်အီၤ. ပလဲၤတုၤလၢကျဲန့ၣ်န့ၣ် တၢ်လီၤအဲၣ်အခိၣ်တဂၤ, ပှၤခရံာ်ဖိလီၤ, ပသွံၣ်ပထံစ့ၢ်ကီးလီၤ. တဲဝဲဒၣ်သရၣ်ဧၢ, သးယီၢ်ဘၣ်သုဒိၣ်မးလီၤ. နာ်က့သးမၤတဘၣ်လၢၤဘၣ်. သးကအုၣ်က့ၤခီၣ်က့ၤအပှၤန့ၣ်, တၢ်အုၣ်က့ၤခီၣ်က့ၤအတၢ်ကတိၤ, ပှၤကညီလၢအသးလၢနါဒ့ခံပူၤအုၣ်က့ၤခီၣ်က့ၤလီၤအသး, အုၣ်က့ၤခီၣ်က့ၤလိာ်အသး, ပသးကညီၤသုဒိၣ်မးလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ပျဲသုခဲအံၤန့ၣ် တၢ်ဝံလၢအအိၣ်လၢသုလိၤသ့ၣ်တဖၣ်န့ၣ် မတၤကဝံလဲၣ်. အဃိဝံသးစူၤ ဝံစၢၤပှၤတုၤလၢအကတၢၢ်နီၤ, ဒီးနဘၣ်မၤတၢ်မ့ၢ် တၢ်တလိၣ်ဘၣ် တလိၣ်ဘၣ်တခါ အတၢ်ပိာ်ထွဲတၢ်ခံ, တုၤမ့ၢ်တၢ်လိၣ်အိၣ်ထီၣ်လံဘျီန့ၣ်န့ၣ် နမၤက့ၤတဘၣ်လၢၤဘၣ်န့ၣ်လီၤ. အဃိသတးဒီး လၢယတၢ်အိၣ်မူအပူၤန့ၣ် တၢ်ကတိၤလၢယပာ်သူၣ်ပာ်သးအီၤ, ဒီးယမၤလိန့ၢ်တၢ်လၢ တၢ်ကတိၤဖိသ့ၣ်တဖၣ်အံၤအပူၤ, ဒီးကဲဂံၢ်ကဲဘါယၤန့ၣ် ယအဲၣ်ဒိးတဲအီၤ သးဘီလွံၢ်ဘီဒ်လာ်အသိးန့ၣ်လီၤ. တၢတဘီဒုဒီးပတဲအီၤဝံၤလံ, တလိၣ်ဘၣ်, တကြၢးသူလ့ၤတက့ၢ်ဘၣ်. တၢ်ကတိၤတလိၣ်ဘၣ်တဖျၢၣ်အံၤန့ၣ်န့ၣ် နသူအီၤလၢတၢ်လီၢ်ကိးပူၤဒဲးအပူၤတသ့ဘၣ်အဃိန့ၣ်လီၤ. မ့ၢ်စ့ၢ်ကီးပသရၣ်ဖးဒိၣ်န့ၣ်လီၤ. တၢ်ဂၤတမံၤ တဘျီဘျီန့ၣ် ပှၤတဲယၤလီၤ သရၣ်သးဒံဧၢ, နဲနၤလၢ မူခိၣ်အဘီမုၢ်မီၢ်စံးဆၣ်လီၤ. အဃိနမ့ၢ်က့ၤထီၣ်ဆူမူခိၣ်ဘီမုၢ်မီၢ် ယူထီၣ်အီၤပှၤနီၤ. ယသးဘၣ်ဒိလီၤယသးအယံၤလီၤနီၤ. ပှၤမ့ၢ်တဲယၤဒ်န့ၣ်န့ၣ်န့ၣ် ယတၢ်သးခုထဲး တၢ်သးဘၣ်ဒိ ယတုၤယတတုၤယတဲတဘၣ်ဘၣ်. နာ်က့န့ၣ်န့ၣ် ကစၢ်ခရံာ် စီဆှံ ကစၢ်ခရံာ် အတၢ်အဲၣ်အတၢ်သးကညီၤအဃိန့ၣ်တုၤ မ်လၢ ယကယူထီၣ်နၤအဂီၢ် ထဲယၤမး ကစၢ်ခရံာ်ကယူထီၣ်အီၤလီၤယၤလီၤန့ၣ် အဆၢဃုာ်ဒီးယကဘၣ်ယူထီၣ်နၤဒီး နဲနာ်က့န့ၣ် ကဘၣ်မ့ၢ်ဒၣ်ကစၢ်ခရံာ်ယူထီၣ်နၤ, ယဲစ့ၢ်ကီးကဘၣ်မ့ၢ်ဒၣ်လၢကစၢ်ခရံာ်ယူထီၣ်ယၤလီၤ. အဃိသတးဒီး ယမၤန့ၢ်ဘၣ်က့ၤတၢ်မၤလိ ဖဲလၢတဘျီလၢ်လၢ် ပှၤတဲယၤအဂၤတစှၤဘၣ်, သရၣ်သးဒံဧၢ, နၤဒုးမ့ၢ်မူခိၣ်ဘီမုၢ်စံးဆၣ်လီၤ. နမ့ၢ်က့ၤထီၣ်မ့ၢ်ယူထီၣ်အီၤပှၤ ပဝဲစ့ၢ်ကီး ပကလဲၤခီဖျိဘၣ်စ့ၢ်ကီးန့ၣ်လီၤ. ဘၣ်ဆၣ် တၢ်ယူထီၣ်တခါအံၤန့ၣ်န့ၣ် ဒိးသန့ၤထီၣ်အသးလၢပကစၢ်ဒီး ကစၢ်ခရံာ်အတၢ်အဲၣ်အတၢ်သးကညီၤပှၤန့ၣ်လီၤ. တၢ်ကတိၤအဂၤတဖျၢၣ် လူကြုံပါ ဒီးကိုယ်တိုင်ရာရောက် တၢ်လၢနလူကြုံပါတၢ်န့ၣ် ဘၣ်ထီၣ်ဘၣ်လီၤလီၤ. မ့မ့ၢ်လၢ ကိုယ်တိုင်ရာရောက်ခီဒု ကလီၤတံၢ်ဒိၣ်ဒၣ်တၢ်တက့ၢ် လၢပတၢ်အိၣ်မူအပူၤန့ၣ်လီၤ. ဒ်န့ၣ်အသိး ပယီၤဖိအတၢ်ကတိၤဝဲဒၣ် အကြွေး ဒီးလက်ငင်းန့ၣ်, တၢ်လၢအကြွေးန့ၣ် တလီၤတံၢ်ပှဲၤသိးဒီး လက်ငင်းဘၣ်. အခဲအံၤပကတဲလၢတၢ်က့ၤခီၣ်က့ၤလၢတၢ်စူၢ်တၢ်နာ်အဂၤလီၤ. တမ့ၢ်လၢပဲာ်သူပဲာ်ဆးအဃိဘၣ်. အကြွေးထက် လက်ငင်းက ပိုပြီးတော့ သေချာ တၢ်အဂၤတခါ ပှၤတဲပှၤ ဒီးပလဲၤထံၣ်ဘၣ်လၢပမဲာ် မ့ၢ်သ့န့ၣ်ပဖီၣ်ဘၣ်အီၤဒ်ဒၣ်လဲာ်, ကလီၤတံၢ်ဒိၣ်ဖဲလဲၣ်တခါလဲၣ်န့ၣ်, ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သု, ပကမၤန့ၢ်ဘၣ်တၢ်မၤလိအါကံန့ၣ်လီၤ. ပှၤတဲပှၤထဲ လဲၤ ဒီးထံၣ်လၢမဲာ်န့ၣ် ကလီၤတံၢ်ဒိၣ်ဒၣ်တၢ်တက့ၢ်န့ၣ်လီၤ. အဂၤတဘီဒီးအကတၢၢ်တဘီလီၤ. ပှၤသိၣ်ပှၤ, ခီပညီပှၤသိၣ်ပှၤသီပှၤ, ပှၤဒုးနၢ်ပၢၢ်ပှၤ, ဒီးလက်တွေ့ဖြစ်ရမှာ, တကယ်လက်တွေ့ကျကျ ပလဲၤခီဖျိဘၣ်အီၤလၢပကစၢ်, အဝဲန့ၣ် ကမ့ၢ်တၢ်လီၤတံၢ် ဂ့ၤဒိၣ်ဒၣ်တၢ်တက့ၢ် ဖျဲးတခါလဲၣ်န့ၣ်, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, တနံၤအံၤတၢ်ကတိၤလၢညါ ယအဲၣ်ဒိး ယအပာ်ဖျါထီၣ်အီၤ တစဲးဖိန့ၣ်လီၤ. ပှၤခရံာ်ဖိအလုၢ်အပှ့ၤ မ့တမ့ၢ်ရူၢ်သဲးလၢကြၢးအိၣ်ဒီးပှၤခရံာ်ဖိန့ၣ်လီၤ. ပှၤခရံာ်ဖိတဂၤအလုၢ်အပှ့ၤန့ၣ် နလဲၤထိၣ်သတြီၤဒီး ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့ တန့ၢ်နီတခါ နထူအိၣ်အစီၤ 100 200 အဃိ ကမၤပှဲၤက့ၤနတၢ်အိၣ်မူအလုၢ်အပှ့ၤ, ခရံာ်ဖိအတၢ်မ့ၢ်တၢ်ရူၢ်သဲးလုၢ်ပှ့ၤ လ့ၤတက့ၤတသ့ဘၣ်. တၢ်ဂ့ၢ်တမံၤအံၤန့ၣ် ကဘၣ်ဟဲခီဖျိသးလၢကစၢ်ယွၤ, ဒီးပှၤခရံာ်ဖိတဂၤ လၢအတၢ်အိၣ်မူဘၣ်ထွဲလိာ်သကိးသးဒီးကစၢ်ခရံာ်န့ၣ်လီၤ. အဃိသတးဒီး တၢ်တၢတမံၤ လၢပကဆိကမိၣ်သကိးအီၤ, မူသကိး တၢ်ပာ်ဒိၣ်ယွၤတက့ၢ်. အိၣ်မူလၢတၢ်ပာ်ဒိၣ်ယွၤ. လံာ်မးသဲအဆၢဖးဒိၣ် 7 အဆၢဖိ 12 တုၤလၢ 14 န့ၣ်, ကစၢ်ခရံာ်ဟ့ၣ်တၢ်အဒိအတဲာ် ဘၣ်ဃးဒီး ဟံၣ်ခံဖျၢၣ်အတၢ်သူၣ်လီၤအသး အဂ့ၢ်အခၢးအတၢ်မ့ၢ်တၢ်အဖီခိၣ်န့ၣ်လီၤ. ဖဲန့ၣ်န့ၣ် ဒိးသန့ၤထီၣ်အသးလၢတၢ်နၢ်ဟူ ဒီးတိၢ်န့ၢ်မၤထွဲန့ၣ်လီၤ. ဟံၣ်လၢလီၢ်ခိၣ်တဖျၢၣ်န့ၣ် ခီဖျိလၢ နၢ်ဟူကစၢ်ယွၤအကလုၢ်, တိၢ်န့ၢ် ဒီးမူထွဲမၤထွဲဝဲအဃိန့ၣ်, တၢ်မနုၤမးမၤအီၤတန့ၢ်ဘၣ်. ပှၤခရံာ်ဖိတဂၤအတၢ်မ့ၢ်တၢ်စ့ၢ်ကီး ကဘၣ်မ့ၢ်တၢ်ဒ်န့ၣ်အသိးလီၤ. လူကြိုပါတန့ၢ်ဘၣ်. လူကြိုပါလို့မရဘူး. မူခိၣ်အဘီအမုၢ်န့ၣ် အတလိၣ်ဘၣ်, အ့စ့လဲၣ် နၣ်ရံၣ်ဘၣ်န့ၣ် ကစၢ်ယွၤကသးကညီၤတဟါယၤ, ကစၢ်ခရံာ်တူၢ်လိာ်ဒၣ်ပှၤတၢ်ဒဲးဘးဖိလီၤ. ဟုတ်ပါရဲ့. ဘၣ်ဆၣ်ခရံာ်တူၢ်လိာ်ပှၤတၢ်ဒဲးဘးဖိန့ၣ် အခါပူၤလံ, ခေတ်နောက်ကျလံ. ခရံာ်ကဟဲအသီတဘျီန့ၣ် တတူၢ်လိာ်လၢပှၤတၢ်ဒဲးဘးဖိဘၣ်. ကတူၢ်လိာ်က့ၤဒၣ် အဖိမုၣ်အဖိခွါသ့ၣ်တဖၣ်န့ၣ်လီၤ. အဃိသတးဒီး မူလၢတၢ်ပာ်ဒိၣ်ယွၤ, နၢ်ဟူ ဒီးတိၢ်န့ၢ်ယွၤအတၢ်မၤလိာ်န့ၣ်လီၤ. 24, 25 န့ၣ်န့ၣ် နၢ်ဟူဝဲ ဒီးတိၢ်န့ၢ်မၤထွဲဝဲ. မ့မ့ၢ်လၢ 26, 27 အံၤန့ၣ်န့ၣ် တနၢ်ဟူဝဲဘၣ်. လၢကတိၢ်န့ၢ်ဝဲအဂီၢ်န့ၣ် မ့ၢ်တနၢ်ဟူဝဲ, အတယံာ်စဲးဝဲ, အတဘၣ်လုၢ်ဘၣ်ပှ့ၤဝဲဘၣ်. ကစၢ်ယွၤအတၢ်ကိးထီၣ်ထီ လၢကျဲဒ်အဃိသတးဒီး တၢ်တၢတမံၤလၢပမၤန့ၢ်ဘၣ်တၢ်မၤလိာ်န့ၣ် နီၣ်ဂံၢ်တၢကဘၣ်မ့ၢ်ကစၢ်ယွၤမၤကစၢ်ယွၤလီၤ. ကီၢ်အမဲရကၤ အတၢ်လဲၤထီၣ်လဲၤထီ, ကီၢ်အမဲရကၤအထံအကီၢ်အတၢ်အိၣ်မူအပတီၢ်, ဒ်န့ၣ်အသိးကစၢ်ယွၤပာ်လုၢ်ပာ်ပှ့ၤစ့ၢ်ကီးကီၢ်အမဲရကၤအထံအကီၢ်, ဒိၣ်စိဝဲအနံၣ်ယံာ်အလါယံာ်, ဒီးတုၤလၢမုၢ်မဆါတနံၤ ပစိၤပဆၢပကတီၢ်ဒၣ်လဲာ်, တၢ်အိၣ်မူရူၢ်သဲးပတတဲဒံးဘၣ်, ပကတဲထဲဒၣ်ကီၢ်အမဲရကၤအကျိၣ်အစ့လီၤ. အိၣ်လၢဟီၣ်ခိၣ်ဒီဖျၢၣ်အဖီခိၣ်န့ၣ်လီၤ. အဝဲသ့ၣ်တဖၣ် အိၣ်ဒီးအတၢ်ခူသူၣ် တၢ်ဟ့ၣ်ကူၣ်သၢမံၤလၢသးအိၣ်ပာ်ဖျါထီၣ်လၢမုၢ်ဆါ ဒီးကတီၢ်နၣ်ရံၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်သူၣ်ထီၣ်အတၢ်အိၣ်မူ, သူၣ်ထီၣ်အထံအကီၢ် လၢတၢ်ခူသူၣ်သၢမံၤ, တၢ, ပကမၤတၢ်ခဲလၢာ်လၢယွၤအလၤကပီၤအဂီၢ် ဝဲပထံပကီၢ်ဒုး ပတီတဘၣ်ကီဘၣ်. မ့မ့ၢ်လၢကီၢ်အမဲရကၤ စၣ်ဖၠးဒိၣ်ထီၣ်ထီအတၢ်ခူသူၣ်တၢတမံၤန့ၣ် ပကမၤတၢ်ခဲလၢာ်လၢယွၤအလၤကပီၤအဂီၢ်, ခံ, ပကလဲၤတၢ်ခဲလၢာ်လၢတၢ်နာ်ယွၤအဂၢၢ်အကျၢၤအပူၤ သၢဘီတဘီဒီးကတၢၢ်တဘီလီၤ. စ့အဆိကတၢၢ်လၢပမၤန့ၢ်အီၤန့ၣ် ပကဟ့ၣ်ဆူယွၤလီၤ. ထံဖိကီၢ်ဖိတမ့ၢ်ဘၣ်, ထံဖိကီၢ်ဖိယီၤ ထံကီၢ်ခိၣ်နၢ်ယီၤ, ခီဖျိလၢအအိၣ်ဒီးတၢ်ခူသူၣ်သၢမံၤအံၤအဃိလီၤ. ပကမၤတၢ်ခဲလၢာ်လၢယွၤအလၤကပီၤအဂီၢ်, ပကလဲၤတၢ်ခဲလၢာ်လၢတၢ်နာ်အဂၢၢ်အကျၢၤ, စ့အဆိကတၢၢ်လၢပမၤန့ၢ်အီၤန့ၣ် ဆူကစၢ်ယွၤအဂီၢ်န့ၣ်လီၤ. မုၢ်မဆါတနံၤညါအံၤ အမဲရကၤအတၢ်ဒိၣ်ထီၣ်ထီထီၣ်လီၤဆီလၢအခိၣ်ဒီဖျၢၣ် ခီဖျိလၢတၢ်ခူသူၣ်လၢထးသ့ၣ်တဖၣ်အံၤအဃိန့ၣ်လီၤ. ဒ်န့ၣ်အသိး လၢပှံာ်ဖိဃီပူၤ, လၢပနီၢ်တဂၤအပူၤ, လၢပမိၢ်ခရံာ်တၢ်အိၣ်ဖှိၣ်အပူၤ, လၢပဒူပသဝီတဖျၢၣ်အပူၤ, ကစၢ်ယွၤမ့မ့ၢ်နီၣ်ဂံၢ်တၢ လၢပတၢ်အိၣ်မူအပူၤန့ၣ်, ကစၢ်ယွၤစ့ၢ်ကီးကမ့ၢ်နီၣ်ဂံၢ်တၢ လၢအဖိမုၣ်ဂ့ၤအဖိခွါဝါ ကိးဒံကိးနီၢ်ဂၤဒဲးတဖၣ် ပဂီၢ်န့ၣ်လီၤ. တၢ်ခံမံၤတမံၤ တၢ်သးခုကစီၣ် ခီဖျိတၢ်အဲၣ်ပှၤလၢပဃၢၤန့ၣ်လီၤ. အဝဲမ့ၢ်ဝဲဒၣ်ပှၤခရံာ်ဖိရူၢ်သဲး, ဒီးမ့ၢ်စ့ၢ်ကီး ပှၤခရံာ်ဖိအလုၢ်အပှ့ၤ, ခရံာ်ဖိတဂၤအံၤအတၢ်ဘိဘၣ်နီၤ. အဝဲန့ၣ်ကဘၣ်မ့ၢ်ဝဲဒၣ်တၢ်အဲၣ်ပှၤလၢပဃၢၤ ကစၢ်ခရံာ်အတၢ်ကတိၤလီၤ. သုစံးလၢသုအဲၣ်ယၤ, သုအဲၣ်ယၤ. ဘၣ်ဆၣ်သနာ်က့န့ၣ် သုမ့ၢ်တအဲၣ်သုဒီပုၢ်ဒီဝဲၢ်, သုမ့ၢ်တအဲၣ်ပှၤလၢသုဃၢၤန့ၣ်, သုစံးလၢသုအဲၣ်ယၤန့ၣ် သုလီလီၤသုသးလီၤ. ယတနာ်ဘၣ်. အဃိသတးဒီး တၢ်ခံမံၤတမံၤန့ၣ် တၢ်အဲၣ်ပှၤလၢပဃၢၤခီဖျိ တၢ်အိၣ်မူထွဲမၤထွဲ ယွၤအတၢ်ဘၣ်သးန့ၣ်လီၤ. ထါစံးထီၣ်ပတြၢၤ 100 အဆၢဖိ 23, ထါစံးထီၣ်ပတြၢၤ 100 အဆၢဖိ 23 န့ၣ်, မၤယွၤအတၢ်ဒီးတၢ်သးခု, ဟဲဆူဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်, ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. မ့မ့ၢ် 1 ၡမူၤအ့လး 2:3 စံးအီၤဒုဒီး, အဂ့ၢ်ဒ်အံၤ, ပှၤလၢအမၤလၤကပီၤယၤန့ၣ်, ယကမၤလၤကပီၤအီၤလီၤ. ပတဲထီဘိလီၤဒီပုၢ်ဝဲၢ်လၢတၢ်ခဲလၢာ်သုသု, ပကအဲၣ်ပှၤလၢပဃၢၤထဲ တဘျီတဘျီလၢပနီၢ်ကစၢ်, ပကအဲၣ်လီၤပသးဒၣ်လဲာ်န့ၣ်, အါမုၢ်နံၤအါမုၢ်သီ, အဆံးတပျ့ၤလၢစီၤသးဒံအတၢ်အိၣ်မူအပူၤဘၣ်န့ၣ်, သ့ၣ်ညါလီၤအသး လီၤတံၢ်လီၤဆဲးန့ၣ်လီၤ. မ်ဒ်န့ၣ်ဒီး, ယၤတမ့ၢ်တၢ်ဘၣ်. ယၤလၢအတမ့ၢ်တၢ်အံၤ, မ့ၢ်ပာ်ဖှိၣ်ဃုာ်လိာ်သကိးသးဒီးကစၢ်ယွၤန့ၣ်, စီၤသးဒံကမ့ၢ်ဝဲဒၣ်တၢ်တမံၤမံၤ လၢကစၢ်ယွၤအတၢ်ရဲၣ်တၢ်ကျဲၤအပူၤ, ဒီးလၢပှၤခဲလၢာ်အတီၤစ့ၢ်ကီးန့ၣ်လီၤ. ခရံာ်အတၢ်သိၣ်မိၢ်ပှၢ်ခံထံၣ်လီၤ. အဲၣ်ယွၤ, ဒီးအဲၣ်ပှၤလၢနဃၢၤန့ၣ်လီၤ. တၢ်ကတိၤဖိတဘီ ပာ်ဖျါထီၣ်ဝဲဒၣ်အံၤ, တၢ်အဲၣ်ပှၤလၢပဃၢၤအသးမ့ၢ်တအိၣ်န့ၣ်, ပကျဲးစၢးဒိၣ်ထီၣ်လၢနီၢ်ခိနီၢ်သး, ကမ့ၢ်တၢ်ကလီကလီလီၤ. တၢ်အိၣ်မူဟံးဃာ်တၢ်စီတၢ်ဆှံစ့ၢ်ကီး, ကမ့ၢ်စ့ၢ်ကီးတၢ်ကလီကလီလီၤ. ခီဖျိတၢ်အဲၣ်ပှၤလၢပဃၢၤအသးမ့ၢ်တအိၣ် ဝံယံးရမံယၤ အဆၢဒိၣ် 17 အဆၢဖိ 9, ပှၤကညီအသးန့ၣ် လီန့ၢ်တၢ် ဒိးန့ၢ်အါန့ၢ်တၢ်ခဲလၢာ်တက့ၢ်. ဒီးအၢ မ့ၢ်မတၤသ့ၣ်ညါသ့တဂၤလဲၣ်. အဝဲအံၤ ဟီၣ်ခိၣ်ဖိအတၢ်မ့ၢ်တၢ် မဟါတနံၤ ယဟဲထံၣ်လိာ်ယသးဒီး ဖိဒိၣ်သရၣ်ဒိၣ်လီၤ. တၢ်ဂ့ၢ်တၢ်ကျိၤဘၣ်ဃးဒီးတနံၤအံၤ တၢ်သးခုကစီၣ်ဖးဒိၣ် လၢပလဲၤဆှၢလီၤဘၣ် ပဒီပုၢ်ဝဲၢ်တံၤသကိး 52 နံၣ်ဖိတဂၤလၢအမံၤမ့ၢ်စီၤချံထူ, အဝဲအိၣ်ဝဲဒၣ်လၢခုၣ်လၢၢ်တီသဝီ, ဒီးယဟဲတဲပၠးအီၤတၢ်ဂ့ၢ်တၢ်ကျိၤသ့ၣ်တဖၣ် ပသရၣ်ဒိၣ်တဲဝဲဒၣ်, တံၤသၣ်ဧၢ, ပာ်ဖဲအံၤနာ်က့သ့လီၤ. ယတဲသ့, တံၤတဲ, မ်တမံၤဆၢမုၢ်လၢ် လၢပသရၣ်ဒိၣ်ကလဲၤဆှၢလီၤစၢၤ ပဒီပုၢ်ဝဲၢ်တဂၤအံၤ ဆူတံၤသကိးဟီၣ်ခိၣ်, ဆူဒဲဟီၣ်ခိၣ် မူတၢ်ရဲၣ်တၢ်ကျဲၤ, ပသရၣ်ဒိၣ်မၤလၢာ်သးလီၤ. ဃုာ်ဒီးခရံာ်တၢ်အိၣ်ဖှိၣ် ဆီၣ်တံၢ်သီအပှၤစီဆှံတဖၣ် စံးဘျုးဘၣ်က့ၤလၢသးဒီဖျၢၣ်လီၤ. အဝဲအံၤမ့ၢ်တၢ်မၤလၢထီၣ်ပှဲၤတက့ၢ်. ခရံာ်ဖိရူၢ်သဲး, ခရံာ်ဖိအလုၢ်အပှ့ၤ, တၢ်အိၣ်မူလၢကစၢ်ယွၤလိၣ်ဘၣ်ဝဲမုၢ်ဆါဆဲးလၢမုၢ်နၤန့ၣ် တၢ်ဝဲအံၤလီၤ. အဃိသတးဒီး တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. တၢ်သၢဘီတဘီဒီးအကတၢၢ်တဘီလီၤ. ယကမၤဒၣ်ဖုၣ်ဖိလီၤ. မ့ၢ်ဂ့ၢ်ဒ်လဲၣ်န့ၣ် တၢ်သးဝံၣ်ဖီခိၣ်စ့ၢ်ကီးတယုၢ်, ဒီးယတဲစ့ၢ်ကီးဖိမုၣ်သ့ၣ်တဖၣ် သၢဂၤလွံၢ်ဂၤ ဟဲထီၣ်ကတိၤတၢ် တဂၤတစဲးဖိတစဲးဖိ, အအါကတၢၢ် 5 မံးနံး, မ့ၢ်အါကတၢၢ်အီၤဒီး 7 မံးနံး 8 မံးနံးဖိန့ၣ်နီၤ, ဟဲတဲတၢ်, အပၢ်ဆၢမုၢ်လၢ်လၢသုကဟဲတဲတၢ်, သုကတဲတၢ် လၢယွၤဒီးပှၤကညီအမဲာ်ညါဒီး အအၢၣ်လီၤယၤကိးဂၤဒဲးအဃိန့ၣ် ယသးခုဒိၣ်မးန့ၣ်လီၤ. တၢ်သၢမံၤတမံၤဒီးအကတၢၢ်တမံၤလီၤ, အကတၢၢ်တမံၤလီၤ. တၢ်ကဲထီၣ်ခရံာ်ဖိအနီၢ်အသံၣ်လီၤ. မံၤခရံာ်ဖိဒုတအိၣ်အဆၣ်ဘၣ်. ကဘၣ်မ့ၢ်ခရံာ်ဖိအနီၢ်အသံၣ်, ခ ခရံာ်ဖိနီၢ်သံးအတၢ်အိၣ်မူန့ၣ် ပှၤခရံာ်ဖိလၢ ပိာ်ကစၢ်ခရံာ်အခံ, ဒီးယီၢ်ကစၢ်ခရံာ်အခီၣ်လီၢ်, မုၢ်မ့ၢ်ဂ့ၤ, ဖီၣ်မ့ၢ်ဂ့ၤ, လၢအတၢ်အိၣ်မူအပူၤန့ၣ် အၢၣ်လီၤဒၣ်ကစၢ်ယွၤအတၢ်ဘၣ်သးခဲလၢာ်လီၤ. ယိၤဟၣ် 8:31, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤ, ဒီးသုမ့ၢ်ယပျဲၢ်ယဘီၣ်အနီၢ်အသံလီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်ဧၢ, ဟီၣ်ခိၣ်တဘ့ၣ်အံၤ တမ့ၢ်တၢ်လီၤထူလီၤယိာ်ဘၣ်, တစိၢ်တလီၢ်လီၤ. ပမ့ၢ်ဟဲအိၣ်မူဘၣ်တစိၢ်ဖိဒၣ်လဲာ်, တစိၢ်ဖိဒၣ်လဲာ်အတၢ်မ့ၢ်တၢ်အဖီခိၣ်န့ၣ် ပအိၣ်မူဝံၤတၢ်မံၤတသ့ဘၣ်. အိၣ်မူမံခ့မံသပ့ၤတသ့ဘၣ်အဃိန့ၣ်လီၤ. တၢ်ကွဲးအဂၤတကျိၤပာ်ဖျါထီၣ်ဝဲဒၣ်, ပှၤခရံာ်ဖိတဂၤနၢ်ပၢၢ်လံာ်စီဆှံဝံၤအပတီၢ်န့ၣ် တလၢတပှဲၤဘၣ်. နၢ်ပၢၢ်ဝဲဝံၤအလီၢ်ခံ, မူထွဲမၤထွဲ, အဝဲအံၤကကဲထီၣ်ဝဲဒၣ် လက်တွေ့လုပ်ဆောင်မှု ပုံသက်သေကောင်း, ဒိၣ်ထီၣ်ထီဒိၣ်ဂ့ၤတဲာ်ဘၣ် လၢပှၤတစိၤဃီဃုာ်ဒီးအီၤအဂီၢ်န့ၣ်လီၤ. အဃိသတးဒီး ဒ်ပတဲတလီၢ်လီၢ်တလီၢ်လီၢ်အသိးလီၤ. ပှၤခရံာ်ဖိ အပတီၢ်န့ၣ် ဒ်သိးဒၣ်မူခိၣ်ကလူး အတၢ်အိၣ်မူအတၢ်ဖံးတၢ်မၤအပတီၢ်န့ၣ်လီၤ. အဃိဒ်မူခိၣ်ကလူးအတၢ်ဖံးတၢ်မၤအသိးန့ၣ် ပှၤခရံာ်ဖိလၢအပိာ်ကစၢ်ခရံာ်အခံသ့ၣ်တဖၣ်စ့ၢ်ကီးဒၣ်လဲာ်န့ၣ် ကဘၣ်မၤစ့ၢ်ကီး မူခိၣ်ကလူးအတၢ်ဖံးတၢ်မၤစ့ၢ်ကီးန့ၣ်လီၤ. သးအိၣ်ပာ်ဖျါထီၣ်ပပုၢ်ဖိယဲၢ်ဘီဒ်လာ်အံၤအသိးန့ၣ်လီၤ. တၢ, မူခိၣ်ကလူး စံးထီၣ်ပတြၢၤကစၢ်ယွၤထီဘိလီၤ. ခံ, ကဲထီၣ်တၢ်မၤစၢၤလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်. သၢ, အိၣ်မူလီၣ်ဖျါထီၣ်ယွၤအကလုၢ်, ခီဖျိတၢ်အုၣ်သးလၢကစၢ်ခရံာ်အဂ့ၢ်. လွံၢ်ဘီတဘီန့ၣ် ကဘၣ်မၤဂ့ၤဟီၣ်ခိၣ်, ခီဖျိမ့ၢ်ယွၤအခၢၣ်စး လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ပှၤခရံာ်ဖိရူးသဲးဒီး ဒ်န့ၣ်အသိး ဖဲအလီၢ်အိၣ် ဒ်ယွၤမၢအီၤ, ဖဲလၢယွၤအဲၣ်ဒိးသူအီၤအဆၢကတီၢ်န့ၣ် ကဘၣ်ခီၣ်မၢဒီးဒိးသူလီၤအသး လၢကစၢ်ယွၤအဂီၢ်ကိးဆၢကိးကတီၢ်ဒဲးန့ၣ်လီၤ. အဝဲမ့ၢ်ဝဲဒၣ် မူခိၣ်ကလူးအတၢ်ဖံးတၢ်မၤ ဒ်န့ၣ်အသိး ကဘၣ်မ့ၢ်စ့ၢ်ကီး ကစၢ်ယွၤအခၢၣ်စးခီဖျိပဝဲခရံာ်ဖိလံာ်ပျဲၢ်ဘီၣ် လၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ်လီၤ. တဘျီပသရၣ်ဒိၣ်အနီၢ်ကစၢ်ဒၣ်ဝဲတဲဝဲလီၤ. ပလီၢ်ဂာ်ဒ်ပှၤထူဖျၢၣ်ထူတဖုအသိးလီၤ. ပအိၣ်ဒီးပနံၤဖၠး လၢအမ့ၢ်ကစၢ်ခရံာ်, နမ့ၢ်ပှၤသရၣ်ဒိၣ်ဖိတဖုန့ၣ် နနံၤဖၠးတအိၣ်န့ၣ် တန့ၢ်ဘၣ်. အီလါ, အီစါန့ၣ် အီလါနာ်က့အိၣ်ဒီးအနံၤဖၠး, ဝဲပခရံာ်ဖိစ့ၢ်ကီးန့ၣ် ပအိၣ်ဒီးပနံၤဖၠး လၢအမ့ၢ်ကစၢ်ခရံာ်န့ၣ်လီၤ. နံၤဖၠးတမ့ၢ်စီၤသးဒံဘၣ်. နံၤဖၠးတမ့ၢ်နီၢ်သးဒံဘၣ်. နံၤဖၠးမ့ၢ်ကစၢ်ခရံာ် လၢပှၤခရံာ်ဖိသ့ၣ်တဖၣ်အဂီၢ်. မ်ဒ်န့ၣ်ဒီး လၢပတၢ်မၤသကိး မူသကိး လဲၤသကိး လၢတၢ်သတြီၤတဘျီညါအံၤအဖီခိၣ်န့ၣ် ကဘၣ်အိၣ်ဒီးတၢ်အဲၣ် ဒီးတၢ်နၢ်ပၢၢ်လိာ်သးန့ၣ်လီၤ. တၢ်အဲၣ်ဒီးတၢ်နၢ်ပၢၢ်လိာ်သး မ့ၢ်အိၣ်န့ၣ် စံးဆၣ်ကိးမုၢ်နံၤဒဲး မုၣ်ကီၤလံၢ်ဆူမမၤလီၤ. အခဲအံၤမၤသးမုၣ်ကီၤလံၢ်နၢၤဧါ, ကစၢ်ယွၤအဖိနၢၤဧါ, ပက့ၤအိးထီၣ်က့ၤ တၢ်ဆိကမိၣ်တၢ်ထံၣ်လၢဟီၣ်ခိၣ်ဒီဘ့ၣ်အတီၢ်မးနီၤ. မ့ၢ်တၢ်ဒ်လဲၣ်မး တဘျီတဘျီ ပဆိကမိၣ်က့ၤတဘၣ်အခါဒၣ်လဲာ်န့ၣ်အိၣ် ဒ်န့ၣ်အသိး ပှၤခရံာ်ဖိ ဒ်အမ့ၢ်ပှၤသတြီၤတၢ်တဖု ဒီးမ့ၢ်ကစၢ်ခရံာ်အပျဲၢ် လၢ ဘောလုံး ground တဘ့ၣ်အံၤအပူၤအသိးန့ၣ် သဲလိာ်စ့ၢ်ကီးကဘၣ်ဂ့ၤ. နမီတစ့န့ၣ် နမၤတအိၣ်ထီၣ်ဘၣ်, နဆ့ၣ်ဒီး နပျံၤပဲလ့ၤတက့ၢ်တန့ၢ်ဘၣ်. အဃိသဲလိာ်စ့ၢ်ကီးကဘၣ်ဂ့ၤ. ဒီးအကတၢၢ်တဘီန့ၣ် စက့ ပတၢ်မ့ၢ်တၢ်တၢ်လၢ်စ့ၢ်ကီး ကဘၣ်အိၣ်ဝဲဒၣ်န့ၣ်လီၤ. လၢတၢ်ကျဲးစၢး လၢတၢ်သတြီၤတဘျီညါအံၤအဖီခိၣ်, နံၤပၠးဒုးဂ့ၤလံ, နာ်က့န့ၣ် ပတၢ်နၢ်ပၢၢ်လိာ်ပသးမုၢ်တအိၣ်, ပသဲလိာ်မုၢ်တဂ့ၤ, စက့ လၢအမ့ၢ်ပတၢ်ခူသူၣ်လၢတဂၤဒီးတဂၤဘၢၣ်စၢၤ မုၢ်တဝါမံၤန့ၣ် ထူၣ်ဖျဲးမမၤ ထူၣ်ဖျဲးမမၤလီၤ. အဃိသတးဒီး တနံၤညါအံၤ လၢတၢ်ကတိၤဖုၣ်ကိာ်ဖိအပူၤဒၣ်လဲာ် ပှၤခရံာ်ဖိအလုၢ်အပှ့ၤ မ့တမ့ၢ်ရူးသဲးလၢကဘၣ်အိၣ်ကြၢးအိၣ်ဒီး ပှၤခရံာ်ဖိအတၢ်မ့ၢ်တၢ်န့ၣ် တၢ နၢ်ဘၣ်တ့ၢ်ဒုးကစၢ်ယွၤလီၤ. ဝံၤလီၢ်ခံဒီး နၢ်ဘၣ်န့ၢ် ပှၤလၢပဃၢၤ ဒီး သၢန့ၣ်န့ၣ် ကစၢ်ခရံာ်ကဒုးမ့ၢ်ဘၣ် ပဝဲ လၢခရံာ်ဖိအတၢ်မ့ၢ်တၢ်တီလီၤတံၢ်လီၤဆဲး, အရည်အတွက်တမ့ၢ်ဘၣ်, အိၣ်ဒီးအရည်အချင်း လီၤတံၢ်လီၤဆဲး, ဒီးခရံာ်ကပာ်ထီၣ်ထီပှၤဒီးပကမ့ၢ်ဘၣ်အပျဲၢ်အဘီၣ်အနီၢ်သံးအတၢ်အိၣ်မူလီၤတံၢ်လီၤဆဲးန့ၣ်, အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. ခဲအံၤပကနၢ်ဟူဘၣ် တၢ်သးဝံၣ်တယုၢ်လၢဖိမုၣ်ဖိခွါသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီး ဆၢကတီၢ်တဂၤန့ၣ် ဖိမုၣ်ဒိၣ် ဟံးန့ၢ်စ့ၢ်ကီးတၢ်ဆၢကတီၢ် ဖုၣ်ကိာ်ဖိစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်န့ၣ် ယသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. တဘျီန့ၣ် ယဒိးန့ၢ်ဘၣ်တၢ်ကစီၣ်လၢအမိၢ်အပၢ်အအိၣ် အဝဲဟဲက့ၤတဲယၤ သရၣ်သရၣ်မုၣ်သ့ၣ်တဖၣ်န့ၣ် ကမၢန့ၢ်အုၣ်နသးဒီးလၢဂီၤတၢ်ဘါတဘျီနီၤ. ဖဲန့ၣ်န့ၣ် အမိၢ်အပၢ်ဟဲက့ၤတဲယၤန့ၣ် ယအၢၣ်လီၤဒီးယသးခုလီၤ. ဒီးယဆိကမိၣ်လၢယကဟဲအုၣ်သးလီတၢ်တဘျီန့ၣ် နာ်က့န့ၣ် ယခိၣ်သးဃံတဖျၢၣ်ဒီးထီၣ်ဖီဝံၤဒီး အဝဲ ယပာ်လီၤယသးလၢယကဟဲမၤလီၤ မုၢ်ဂီၤဆ့ၣ်န့ၣ် ယနာ်လၢယတၢ်ကကိညၢ်လီၤ. ဘၣ်ဆၣ်သနာ်က့ဖဲလၢ ပဒီပုၢ်ဒီဝဲၢ်သ့ၣ်တဖၣ်ကၠီတၢ်အဆၢကတီၢ်န့ၣ် အဝဲသ့ၣ်ကမၤလီၤတံၢ်ဝဲဘၣ်မ့ၢ်နီၤ. ကမၤလီၤတံၢ်ဝဲလၢမတၤကဟံးန့ၢ်တၢ်ဆၢကတီၢ်ဒ်န့ၣ် ဖဲန့ၣ်န့ၣ် အမိၢ်န့ၣ်တဲဒၣ် ဘၣ်သ့ၣ်သ့ၣ်န့ၣ် ခဲမုၢ်ဆ့ၣ်ဂီၤခီန့ၣ် မၤမၤလါန့ၣ် လဲၤဟံးန့ၢ်တၢ်ဆၢကတီၢ်ကတတုၤဘၣ်မ့ၢ် ဒီးဖဲန့ၣ်န့ၣ် ယနီၢ်ကစၢ်ဒၣ်ယဲန့ၣ်န့ၣ် ယကစၢ်လၢယဆိကမိၣ်လၢယကဟဲမၤလီၤ. ဘၣ်ဆၣ်သနာ်က့မိၢ်တဲဒ်န့ၣ်ဒီး ယသးခုတမံၤအီၤလီၤ. မ့ၢ်ဂ့ၢ်ဒ်လဲၣ် ယနာ်လၢတနံၤနံၤ တကတီၢ်တီၢ်ဒ်န့ၣ် တၢ်အုၣ်သးဒ်ယကဟဲမၤဘၣ်ကစီဒီလီၤမ့ၢ်နီၤ. လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးန့ၣ် တနံၤညါအံၤန့ၣ် ပၢ်နီၢ်ကစၢ်ဒၣ်ဝဲဒိးန့ၢ်ဘၣ်ဝဲဒၣ် တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ် လၢပဝဲၢ်သရၣ်ဒိၣ် အနီၢ်ကစၢ်ဒၣ်ဝဲအအိၣ်ဒီး အဝဲန့ၣ်တဟံးန့ၢ်ဝဲထဲတဂၤဘၣ်. မ့မ့ၢ်တခီန့ၣ် ဟ့ၣ်ခွဲးဟ့ၣ်ယာ်ဃုာ်ဒီးပဝဲ ဒီပုၢ်ဝဲၢ်ဖိသ့ၣ်တဖၣ်အဃိသတး လၢဒီပုၢ်ဝဲၢ်သ့ၣ်တဖၣ်အကျါနာ်က့ ယဒိးန့ၢ်ဘၣ်တၢ်ဆၢကတီၢ်တကတီၢ် လၢတၢ်အုၣ်သးအဃိသတးန့ၣ် စံးဘျုးယွၤလၢသးဒီဖျၢၣ်ဝံၤဒီး စံးဘျုးဘၣ်ပဝဲၢ်သရၣ်ဒိၣ် ဒီးပဒီပုၢ်ဒီဝဲၢ်သရၣ်သရၣ်မုၣ်လၢ မၤတံၤမၤသကိးကိးဂၤဒဲး ဃုာ်ဒီးပၢ်လၢဟ့ၣ်ယၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢဆၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. ဒီးလၢတၢ်အုၣ်သးအဂီၢ်န့ၣ် ယဃုထၢထီၣ်ယဲဒၣ်လံာ်စီဆှံ တၢ်မ့ၢ်တၢ်တီခံတီၤန့ၣ်လီၤ. တၢတတီၤန့ၣ်ဖျါဝဲဒၣ်ဖဲ လံာ်ထါစံးထီၣ်ပတြၢၤ 103 အဆၢဖိ 1 ဒီးတုၤလၢ 2 န့ၣ် ပာ်ဖျါထီၣ်ဝဲဒၣ် ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသူတသးပ့ၤနီၣ်အီၤနီတမံၤတဂ့ၤ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 န့ၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ယအဲၣ်ဒိးအုၣ်ယသး စးထီၣ်ဖဲ 2023 လါ July ထီၣ် 1 တသီမ့ၢ်နီၤ. ဖဲန့ၣ်န့ၣ် တၢ်တနံၤန့ၣ် အမိၢ်န့ၣ်န့ၣ် အဝဲအကပၤဆါ, အဝဲအကပၤဆါတခါန့ၣ်န့ၣ် ဆါတဘျီတဘျီမ့ၢ်နီၤ. ဘၣ်မနုၤအဃိသတးလဲၣ် အဝဲကွဲးဘၣ်အသးလၢဒ့မုၣ်နီၣ်ဂံၢ် 10 န့ၣ် ကွဲးဘၣ်အသးအဃိသတး မုၢ်စီၣ်ဘၣ်တၢ်ဃၢတဘျီတခီၣ်န့ၣ် ကပၤန့ၣ်ဆါထီၣ်ဝဲဒၣ်. ဖဲန့ၣ်န့ၣ် အကပၤန့ၣ်ဆါဒီး တၢ်အိၣ်သးဖဲန့ၣ်ဆၢကတီၢ်န့ၣ်န့ၣ်နီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ် တဲဝဲဒၣ်လၢ ပဘၣ်အိၣ်ပလီၢ်ပသးလီၤမ့ၢ်နီၤ. ပဘၣ်အိၣ်ပလီၢ်ပသးလၢတၢ်လဲၤတၢ်က့ၤအဖီခိၣ်နီၤ လၢမုၢ်ဟါဒ်န့ၣ်မ့ၢ်နီၤ ပဘၣ်ပာ်သူၣ်ပာ်သး. ဒီးဖဲန့ၣ်န့ၣ် အမိၢ်န့ၣ် အကပၤဆါဒီး အပၢ်န့ၣ်တဲဝဲဒၣ် အမိၢ်, နကပၤဆါတခါအံၤန့ၣ် မုၢ်သ့န့ၣ် ပကလဲၤပၠးဆိမ့ၢ်, မုၢ်ဆါထီၣ်လၢမုၢ်ခံမုၢ်နၤန့ၣ်န့ၣ် ပဟးထီၣ်ဟးလီၤန့ၣ်တညီဘၣ်. ဖဲန့ၣ်အမိၢ်တဲမုၢ်လဲၤဒီးလဲၤလီၤ. ဒီးတချုးလၢပလဲၤတၢ်ဒံးဘၣ်န့ၣ် လၢလၢ်ကူတၢ်ဆါဟံၣ်န့ၣ် အနီၢ်အိၣ်ဝဲတဂၤ, အနီၢ်တဂၤနာ်က့န့ၣ်န့ၣ် ဘၣ်ဆူးဘၣ်ဆါန့ၣ် ဖးနးညါလၢဟီၣ်ခိၣ်အမဲာ်ဖဲန့ၣ်အဆၢကတီၢ်, ဘၣ်ဆၣ်ခဲအံၤဒုး အိၣ်ဆူၣ်ထီၣ်လံမ့ၢ်နီၤ ကစၢ်ယွၤအဘျုးအဖှိၣ် ဖဲန့ၣ်န့ၣ် အိၣ်တဆူၣ်န့ၣ် ဖးနးဒီးအဲၣ်ဒိးစ့ၢ်ကီးဝဲလၢ မိၢ်ပၢ်ဒီးပဝဲဒီပုၢ်ဝဲၢ်သ့ၣ်တဖၣ်နာ်က့န့ၣ် ပကလဲၤအိၣ်သကိးမ့ၢ် ဖဲအဝဲမုၢ်ဘၣ်ဆူးဘၣ်ဆါ တဘျီဂ့ၤတဘျီဂ့ၤန့ၣ် သးမုၢ်ထံၣ်ဘၣ်ဝဲဒၣ် ပဒီဖိမိၢ်ဒီဖိပၢ်သ့ၣ်တဖၣ်အမဲာ်န့ၣ် သးတၢ်ဆါန့ၣ်လီၤမၢ်ဝဲဒၣ်တဝာ်ညါ, ဒီးပနၢ်ဟူတၢ်ဂ့ၢ်ဝဲန့ၣ်ဒီး ပအဲၣ်ဒိးလဲၤစ့ၢ်ကီးလီၤ. ပမ့မ့ၢ်ဘၣ်ကသံၣ်ဖီၣ်ဖိတခွးဒီးပသးခုလီၤန့ၣ်, ဖဲန့ၣ်န့ၣ်လၢတၢ်ဂ့ၢ်တခါခံခါအဖီခိၣ်ဒီး အပၢ်နီၢ်ကစၢ်ဒၣ်ကိးထီၣ်ဝဲဒ့ခွါတဂၤဒီး ဖဲန့ၣ်န့ၣ် ကိၣ်ကိၣ်ရွှ့ၣ်ဒီးကိၣ်မ့ၢ်န့ၣ် လဲၤထီၣ်လံာ်စီဆှံကၠိမ့ၢ်နီၤ, အိၣ်လၢလၢၢ်ဒိၣ် ဖဲန့ၣ်န့ၣ် အပၢ်န့ၣ်ကိးထီၣ်ဒ့ခွါတဂၤ, ဒီးယနီၢ်ကစၢ်ဒၣ်ယဲဒီးမိၢ်ပၢ်ဒီး ဒီပုၢ်ဝဲၢ်တဂၤန့ၣ်န့ၣ် ပလဲၤသကိးတၢ်လၢပကလဲၤဆှၢအမိၢ်အဂီၢ်, ဒီးပလဲၤတုၤလၢတၢ်ဆါဟံၣ်မ့ၢ်နီၤ, လၢလၢ်လၢ်ကူတၢ်ဆါဟံၣ်ဖဲန့ၣ်န့ၣ် မိၢ်နီၢ်ကစၢ်ဒၣ်ဝဲန့ၣ် ဒိးပျၢ်ဘၣ်အသး ဒီးဆဲးဘၣ်ကသံၣ် ကသံၣ်ဖီၣ်, ဒီးအီဘၣ်ကသံၣ်ဖီၣ်, ဖိမုၣ်တွဲလၢ်ဖုၣ်န့ၣ် ကိညၢ်ထီၣ်ဝဲဒၣ်, ကိညၢ်ထီၣ်ဝဲဒၣ်ဖးဒိၣ် ဘၣ်ဆၣ်သနာ်က့န့ၣ် ကသံၣ်သရၣ်န့ၣ်တဲဒၣ်လၢ အနီၢ် ဘၣ်သုက့ၤဒံးတဂ့ၤ, မုၢ်သ့န့ၣ်မံတနၤ, မံတနၤဒီး ပကကွၢ်တၢ်အိၣ်သးမး, မုၢ်ဟါဒုးနတၢ်ကိညၢ် ဘၣ်ဆၣ်လၢမုၢ်နၤခီကတီၢ်န့ၣ် တၢ်ကမၤအသးဒီးနၤတမံၤမံၤဒ်န့ၣ် တသ့ၣ်ညါဘၣ်အဃိသတးန့ၣ် မုၢ်သ့န့ၣ်မံတနၤ ဘၣ်ဆၣ်အမိၢ်န့ၣ်န့ၣ် တမံဘၣ်, အဝဲမ့ၢ်တဲဝဲတဘီဝဲန့ၣ်တဘီလီၤ. ဖဲန့ၣ်န့ၣ် အပၢ်န့ၣ်တဲနံၤတၢ်, အဝဲတဲနံၤတၢ်လၢမ့ၢ်လီၤ, တဲတၢ်နီၢ်ကီၢ်လၢမ့ၢ်လီၤ, တဲအမိၢ်န့ၣ် တဘၣ်လီၤသ့နသးလၢကသံၣ်သရၣ်အဖီခိၣ်တဂ့ၤ, နမ့ၢ်ပှၤဆါန့ၣ် နဘၣ်မ့ၢ်ပှၤဆါလီၤနီၤ, နဘၣ်ဒိကနၣ်သရၣ်သရၣ်မုၣ်အကလုၢ်လီၤ. ဖဲန့ၣ်န့ၣ် အမိၢ်န့ၣ်တန့ၢ်ဘၣ်, ကက့ၤန့ၣ်ကက့ၤလီၤ. အနီၢ်လၢထီၣ်တၢ်ဆါဟံၣ်တဂၤနာ်က့န့ၣ် အဲၣ်ဒိးစ့ၢ်ကီးလၢ ပမံစၢၤမ့ၢ်နီၤ, ဘၣ်ဆၣ်ပဝဲပလဲၤတၢ်န့ၣ် ပလဲၤထဲပနီၢ်ဒိၣ်, ဒီးအိၣ်တ့ၢ်လၢဟံၣ်အီၤန့ၣ် အိၣ်တ့ၢ်ထဲဖိသၣ်အီၤ, ကိၣ်ရွှ့ၣ်ဒီးကိၣ်မ့ၤနာ်က့တအိၣ်လၢဟံၣ်ဘၣ်အဃိသတးန့ၣ်န့ၣ် ပက့ၤကွၢ်က့ၤလၢတၢ်အိၣ်သးဒ်န့ၣ်အဖီခိၣ်ဒီး ပတဲ အပၢ်န့ၣ်တဲဒၣ်ကသံၣ်သရၣ်လၢ ပကက့ၤ, ဘၣ်ဆၣ်ခဲမုၢ်ဆ့ၣ်ဂီၤခီန့ၣ် ပကဟဲထီၣ်, ဒီးအညါလၢအိၣ်တဆူၣ်တဂၤနာ်က့န့ၣ် အဲၣ်ဒိးလၢပအိၣ်စၢၤအီၤအဃိသတးန့ၣ် အပၢ်န့ၣ်တဲဝဲဒၣ်အနီၢ်န့ၣ် ပကက့ၤဒီးခဲမုၢ်ဆ့ၣ်န့ၣ် ပကဟဲအိၣ်သကိးနၤ, ပကဟဲစိာ်ဒီးအီၤဒီးအီၣ်နၤဒီးတၢ်အီၣ်တၢ်အီဒ်န့ၣ်မ့ၢ်နီၤ. ပၢ်န့ၣ်တဲဝဲဒ်န့ၣ်ဒီးအညါန့ၣ်န့ၣ် ဘၣ်တူၢ်လိာ်ဝဲဒၣ်လီၤမ့ၢ်နီၤ, သးခုလီၤ. ဖဲန့ၣ်န့ၣ် ပဟဲက့ၤ, ပဟဲက့ၤလၢကျဲန့ၣ်န့ၣ် အပၢ်န့ၣ်သ့ၣ်နီၣ်ထီၣ်ဝဲဒၣ်. ဘၣ်မနုၤအဃိသတးလဲၣ်န့ၣ် ပၢ်န့ၣ် အဝဲမုၢ်ဟါတၢ်လဲၤတၢ်က့ၤလၢအယံၤဂ့ၤ အဘူးဂ့ၤတဘျီဂ့ၤတဘျီဂ့ၤန့ၣ် အဝဲမၤသးခုပဝဲဖိမုၣ်ဖိခွါသ့ၣ်တဖၣ်, အဝဲအစ့ပာ်တပာ်ဒ်တသ့ၣ်ညါဘၣ်. အဝဲတဲဒၣ် သုကမၤလီၤအီၣ်မနုၤလဲၣ်, သုအဲၣ်ဒိးအီၣ်မနုၤလဲၣ်. ဘၣ်ဆၣ်ပှၤမ့ၢ်တဲဒၣ်ဒ်န့ၣ် အါတက့ၢ်န့ၣ် ပှၤတဲဆၢ အိၣ်ဒၣ်ယၤဒီးနၢ်ဘၣ် 12, နၢ်ဘၣ်တံၤဒီးနၢ်ဘၣ် 12 န့ၣ်ထီဘိလီၤ. ပအဲၣ်ဒိးအီၣ်တၢ်ဝဲန့ၣ်တၢ်ဝဲန့ၣ် ဖဲန့ၣ်န့ၣ် ဆံးဆံးဖိန့ၣ် အဝဲတဲဒၣ် သးအဲၣ်ဒိးအီၣ်ခီဆၢကၠီၤဒီး ဖဲန့ၣ်န့ၣ် အပၢ်န့ၣ်တိၢ်နီၣ်ဝဲဒၣ်မ့ၢ်နီၤ. ပဟဲက့ၤ, ပဟဲက့ၤဒီးတုၤလၢမီဝ့န့ၣ်ဝံၤန့ၣ် ပၢ်န့ၣ်န့ၣ်တဲဒၣ် ပကလဲၤမၤလီၤဃာ်ခီဆၢကၠီၤလီၤ, ပကဟဲက့ၤစိာ်န့ၢ် ဒ့မုၣ်သ့ၣ်တဖၣ်လၢဟံၣ်မ့ၢ်နီၤ. ဖဲန့ၣ်ပဟဲက့ၤမၤလီၤဒီး မုၢ်အီၤန့ၣ်ဟါ, မုၢ်ဟါဒီးဖဲန့ၣ် ပှၤလဲၤတၢ်က့ၤတၢ်လၢမုၢ်နၤခီန့ၣ် တအိၣ်အါကဲၣ်ဆိးလၢၤဘၣ်နီၤ, တၢ်ဆၢကတီၢ်ဖဲန့ၣ်. ဘၣ်ဆၣ်ပဝဲဒီဖိမိၢ်ဒီဖိပၢ်တဒူၣ်န့ၣ် ပှၤတဲပှၤတပျံၤတၢ်မုၢ်ဃၢ်န့ၣ် ကမ့ၢ်ပှၤလီၤ. ပလဲၤတၢ်က့ၤတၢ်လီၤ. ဘၣ်ဆၣ်ပလဲၤတၢ်က့ၤတၢ်န့ၣ် တမ့ၢ်လၢပဂံၢ်ပဘါဘၣ်မ့ၢ် လၢကစၢ်ယွၤအဂံၢ်အဘါဒီး ပခီဖျိမၤနၢၤအီၤထီဘိန့ၣ် ပသ့ၣ်ညါလီၤတံၢ်အဃိသတးဒီး ပလဲၤတၢ်က့ၤတၢ်လီၤ. ဖဲန့ၣ်န့ၣ် အပၢ်န့ၣ်ဆဲးလီၤဖိလၢဟံၣ်န့ၣ် တဲဒ့မုၣ်သ့ၣ်တဖၣ်န့ၣ် ဘၣ်သုမံနီတဂၤတဂ့ၤနီၤ, ပကဟဲက့ၤစိာ်န့ၢ်သု တၢ်အီၣ်တၢ်အီမ့ၢ်နီၤ, ဘၣ်သုမံတဂ့ၤ ဒီးဒ့မုၣ်သ့ၣ်ဆၢန့ၣ် တိၢ်နီၣ်ဝဲဒၣ်လီၤ. တမံနီတဂၤဘၣ်. ဖဲန့ၣ်ပဟဲက့ၤတုၤလၢ အီလီၤစံးဖဲန့ၣ်န့ၣ် အပၢ်န့ၣ် အဝဲမ့ၢ်ဟဲက့ၤန့ၣ် အတံၤဖိသကိးဖိအိၣ်အီၤဖဲန့ၣ်တဒူၣ်, တံၤဖိသကိးဖိဖဲန့ၣ်တဒူၣ်နာ်က့န့ၣ် ပှၤမုၢ်ဟဲက့ၤန့ၣ် ဒ်သိးလၢအမိၢ်အပၢ်ဟဲက့ၤလီၤ, သးခုဝဲဒ်သိးပှၤလီၤမ့ၢ်နီၤ. ဖဲန့ၣ်ပၢ်က့ၤစိာ်န့ၢ်ဝဲဒၣ် တၢ်ခုၣ်ထံသ့ၣ်တဖၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်မုၢ်နၤခီန့ၣ် ပျံၤတၢ်တစဲးတစဲးမ့ၢ်နီၤ, ပျံၤတၢ်. ဘၣ်ဆၣ်အပၢ်မ့ၢ်မၤသီၣ်ကလုၢ်န့ၣ် အဝဲသ့ၣ်ညါဒၣ်လၢသရၣ်လီၤန့ၣ်န့ၣ် အဝဲသ့ၣ်န့ၣ်ဟဲထီၣ်မ့ၢ်နီၤ. ဖဲန့ၣ်အပၢ်ဟ့ၣ်အဝဲသ့ၣ်လၢ တၢ်ခုၣ်ထံဝံၤဒီး အဝဲသ့ၣ်ညါဂ့ၤန့ၣ် သ့ၣ်ညါတၢ်ဘျုးတၢ်ဖှိၣ်မ့ၢ်နီၤ. ထီဘိန့ၣ် အဝဲသ့ၣ်န့ၣ် အပၢ်တဲအီၤလၢတၢ်ဘျုးတၢ်ဘျုးဒီး အဝဲနာ်က့န့ၣ် သ့ၣ်ညါဝဲဒၣ်တၢ်ဘျုးတကးမး တဲဒၣ်လၢပှၤကညီကျိာ်မးန့ၣ်ဘၣ်မ့ၢ်နီၤ. ဖဲန့ၣ် ပဟဲက့ၤလီၤဒီး ပဟဲက့ၤတုၤဘၣ်ဂ့ၤဂ့ၤဘၣ်ဘၣ်လီၤမ့ၢ်နီၤ. ပဟဲက့ၤတုၤဂ့ၤဂ့ၤဘၣ်ဘၣ်ဒီး ဒ်သိးပတဲမုၢ်ကၢၢ်အသိးလီၤ. ပဟဲက့ၤစိာ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်ဒီး ပအီၣ်သကိးအီသကိးလီၤ. ပအီၣ်သကိးအီသကိးဝံၤဒီး ပၢ်တဲဒၣ်မံဆိနီၤ. ဘၣ်မနုၤအဃိသတးလဲၣ်န့ၣ် ခဲမုၢ်ဆ့ၣ်ဂီၤခီန့ၣ် တၢ်ကွဲမုာ်အိၣ်တဖျၢၣ်နီၤ. တၢ်ကွဲမုာ်တဖျၢၣ်န့ၣ် ပတံၤသရၣ်တဂၤန့ၣ် အဝဲ အဖိအနံၤအိၣ်ဖျဲၣ်နီၤ, တံၤသရၣ်ယွၤန့ၣ် အဖိအနံၤအိၣ်ဖျဲၣ်ဆၢက့ၤဒီး ကွဲမုာ်ဝဲဒၣ် ပဝဲဒီဖိမိၢ်ဒီဖိပၢ်သ့ၣ်တဖၣ် ဒီးထီဘိန့ၣ် အဝဲသ့ၣ်န့ၣ် ကွဲမုာ်ပှၤလီၤမ့ၢ်နီၤ. ပဘၣ်လဲၤသးခုဃုာ်ဒီးအဝဲသ့ၣ် ဟံၣ်ဖိဃီဖိန့ၣ်ထီဘိလီၤ. ဒီးပပာ်သူၣ်ပာ်သးစ့ၢ်ကီးလီၤ. ဖဲန့ၣ်န့ၣ် ပမံပၢၢ်ထီၣ်န့ၣ် မုၢ်ဝါမးတဂ့ၤကဆီဒံးဘၣ်. ဒီးကျိန့ၣ်သီၣ်လီၤ. ကျိသီၣ်တကပၤဝံၤဒီး သီၣ်ဒီးလၢန့ၣ်တကပၤ. ဖဲန့ၣ်န့ၣ် အမိၢ်န့ၣ်တဲဝဲဒၣ် ပကလဲၤတနီၤဧါ, မ့တမ့ၢ်အီၤဒီး ပကလဲၤခဲလၢာ်ဧါ. ဘၣ်ဆၣ်မ့မ့ၢ်အပၢ်န့ၣ် ထီဘိန့ၣ်မၤလီၤတံၢ်န့ၢ်ပဝဲ ဟံၣ်ဖိဃီဖိသ့ၣ်တဖၣ်လၢ တၢ်စူၢ်တၢ်နာ်မ့ၢ်နီၤ. ပကလဲၤခဲလၢာ်လီၤ. ပတအိၣ်တ့ၢ်နီတဂၤဘၣ်, ပကလဲၤခဲလၢာ်လီၤ. ဒီးပအိၣ်ကတဲာ်ကတီၤဒီးပသးဒီး ပဒိးထီၣ်သိလ့ၣ်ဒီး ပလဲၤလီၤ. မ့မ့ၢ်လၢဝ့ၢ်စွဲနာ်က့ ပလဲၤဒိးသိလ့ၣ်လီၤမ့ၢ်နီၤ. ဖဲန့ၣ်န့ၣ် ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ သရၣ်ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်ဒုး ကျိသီၣ်ဝီပာ်တ့ၢ်ပှၤလံ, လဲၤဆူတၢ်လီၢ်အယံၤလံမ့ၢ်နီၤ, လဲၤဆူတၢ်လီၢ်တတီၤတီၤလံ, ဘၣ်ဆၣ်သနာ်က့တမ့ၢ်ဒ်န့ၣ်ဘၣ်မ့ၢ်နီၤ, ပဝဲသ့ၣ်တဖၣ်န့ၣ် တၢ်အဲၣ်ဒုးလၢလီၤမ့ၢ်နီၤ, ပမ့ၢ်တဲန့ၣ် ဖဲန့ၣ် ပလဲၤလၢဝ့ၢ်စွဲန့ၣ်န့ၣ် ပဘါယွၤနာ်က့န့ၣ် ကျိန့ၣ်သီၣ်လီၤ, ကျိသီၣ်တကျိသီၣ်ဝဲ ပဘါယွၤဒီးပဘါလီၤ, ပသးဝံၣ်တၢ်နာ်က့န့ၣ် အါယၤဘၣ်ယၤလီၤမ့ၢ်နီၤ, ဝံဒီးပအီၣ်တၢ်နာ်က့န့ၣ် ပအီၣ်ခါအါအါလီၤ, ပအီၣ်ဝံၤဝံၤဒီးဟံၣ်ဖိဃီဖိကျါန့ၣ် ပနၢ်ဟူလၢအဝဲသ့ၣ်နာ်က့န့ၣ် အီၣ်တၢ်အီ အီၣ်မ့ၤအီထံဝံၤဒီး ကတဲာ်ကတီၤထီၣ်သးဒီး ထွါထီၣ်လၢတၢ်လီၢ်ဂၤတတီၤလီၤ. ပဝဲသ့ၣ်တဖၣ်န့ၣ်န့ၣ် ပအီၣ်တၢ်ဝံၤဘီန့ၣ် ပပာ်လီၤပသးလၢ ပကဟဲက့ၤဆူဟံၣ်လီၤမ့ၢ်နီၤ, ပကဟဲက့ၤဆူဟံၣ်လီၤ ဒီးပဟဲက့ၤတုၤ ပဟဲက့ၤတုၤန့ၣ် တၢ်မၤအသးန့ၣ်သ့, ဖိသၣ်ဟဲတဂၤ, ဖိသၣ်တဂၤန့ၣ် အဝဲဟဲတီဝဲဒၣ်ဘီၣ်ဖးဒိၣ်တတီန့ၣ်န့ၣ် မ့မ့ၢ်ယၤန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ယတီတန့ၢ်ဘၣ်. ဘၣ်မနုၤအဃိသတးလၢ ပှၤမ့ၢ်စိာ်တၢ်ဃၢ ယပုၢ်သ့ၣ်ဆၢန့ၣ် စိာ်တၢ်ဃၢန့ၣ် ယဲယၤဒ်တၢ်မနုၤဘၣ်တန့ၢ်ဘၣ်, တၢ်ဃၢတၢ်စူၢ်န့ၣ်စိာ်တန့ၢ်ဘၣ်. ဖဲန့ၣ်ဖိသၣ်တဂၤန့ၣ် တီဝဲသ့ဝဲဒၣ် ဘီၣ်ဖးဒိၣ်တတီန့ၣ် တကၢကီၢ်ဒီးအကစၢ်ဘၣ်မ့ၢ်နီၤ. ဖဲန့ၣ်န့ၣ် အပၢ်န့ၣ်ကိးဝဲဒၣ်ဖိသၣ်တဂၤန့ၣ် ဖိသၣ်န့ၣ်ဟးတီတၢ်ဒီး ကျိသီၣ်ဒီးကပျံၤတၢ်ဖုးတၢ်စ့ၢ်ကီးလီၤ. ဒီးဒ်န့ၣ်အသိး အဝဲနာ်က့န့ၣ် ဟးဆါတၢ်ဖၢမုၢ်ဒီး မတၤမးတပှ့ၤစၢၤလၢၤဘၣ်မ့ၢ်နီၤ. ဖဲန့ၣ်ဘၣ်လၢပှၤဘၣ်ပျံၤဘၣ်ဖုးတၢ်ဒီး ပှၤထီထီလီၤလီၤဆၢကတီၢ်ဒီး အဝဲဒီးဘၣ်တီဒီး တၢ်ဆါတၢ်ပှ့ၤဒ်န့ၣ်န့ၣ် အမဲာ်သၣ်နာ်က့န့ၣ်တမုာ်ဘၣ်. ဖဲန့ၣ်ဆၢကတီၢ်န့ၣ် ပဝဲသ့ၣ်တဖၣ်ဒ်ပအိၣ်လၢဟံၣ်ကိးဂၤဒဲးဒီး ပၢ်န့ၣ်န့ၣ်ကိးဝဲဒၣ်ဒ့မုၣ်ဖိတဂၤန့ၣ်န့ၣ် အဝဲန့ၣ်မ့ၢ်ကလုာ်ဂၤလီၤ. ဒီးဟဲလၢဟံၣ်မ့ၢ်နီၤ, ဟဲလၢဟံၣ် ဘီန့ၣ်န့ၣ် အဝဲန့ၣ်န့ၣ် ဟဲတုၤမ့ၢ်နီၤ, ဟဲတုၤဘီန့ၣ်န့ၣ် ဖဲန့ၣ်န့ၣ် အပၢ်တဲဝဲဒၣ် ပကဟ့ၣ်နၤဘီၣ်အပှ့ၤမ့ၢ်နီၤ, ပကဟ့ၣ်နၤဘီၣ်အပှ့ၤ, ဒီးဘီၣ်န့ၣ်န့ၣ် နမ့ၢ်ဟးဆါလၢတၢ်လီၢ်အဂၤနာ်က့သ့, နမ့ၢ်ပာ်တ့ၢ်နာ်က့သ့, ပၢ်ဒုးတဲဒ်န့ၣ်လီၤ. ဘၣ်ဆၣ်သနာ်က့ နကလဲၤဆါလၢဖဲလဲၣ်, နလဲၤဆါမးတသ့လၢၤန့ၣ်လီၤ. ပှၤကပှ့ၤနတၢ်နာ်က့န့ၣ် တမ့ၢ်လၢကအိၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် ဘၣ်သ့ၣ်သ့ၣ်ပှၤတနီၤနီၤနာ်က့န့ၣ် အီၣ်ဒၣ်ကတဘဲလၢၤဘၣ်န့ၣ်ကအိၣ်မ့ၢ်နီၤ. ဘၣ်ဆၣ်သနာ်က့ ပဝဲသ့ၣ်တဖၣ်န့ၣ်န့ၣ် ပဒိးန့ၢ်ဘၣ်တၢ်ဂံၢ်တၢ်ဘါခူသူၣ်မ့ၢ်နီၤ. ယဲယနီၢ်ကစၢ်ဒၣ်ယဲန့ၣ်န့ၣ် ယပၢ်မ့ၢ်တပျံၤတၢ်န့ၣ် ယဲယတပျံၤတၢ်ဘၣ်, ယတၢ်ပာ်လီၤသးန့ၣ်ဒ်န့ၣ်မ့ၢ်နီၤ. ဖဲန့ၣ်န့ၣ် အပၢ်ဒ်န့ၣ်န့ၣ် အိၣ်ဒၣ်အ့ၣ်အ့ၣ်ဆ့ဆ့လီၤ, ဝးဆဲးဝးဖိ, သုဒီဖိမိၢ်ဒီဖိပၢ်သ့ၣ်တဖၣ် သုအိၣ်လၢဟံၣ်ဧါ, မ့တမ့ၢ်ဒီးသုဟးလၢတၢ်လီၢ်တတီၤတီၤဧါ, ဘၣ်ဆၣ်အပၢ်တဲပအိၣ်လၢဟံၣ်လီၤ. ဒီပုၢ်ဒီဝဲၢ်လၢလီၢ်ယံၤသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတၢ်လၢပဂီၢ်, သုဒီဖိမိၢ်ဒီဖိပၢ်သ့ၣ်တဖၣ်ဒီး သုတၢ်ကိၢ်တၢ်ဂီၤတအိၣ်, ပၢ်ဒုးတတဲဆၢတၢ်နီတမံၤဘၣ်မ့ၢ်နီၤ. ယမၤန့ၢ်ဘၣ်တၢ်မၤလိလၢဆၢကတီၢ်ဖဲန့ၣ်ဒၣ်လဲာ် ဒီးဒ်န့ၣ်အသိးလၢဆၢကတီၢ်ဖဲန့ၣ်ဒၣ်လဲာ်န့ၣ် ယအိၣ်အိၣ်ဒီးယသးန့ၣ်က့ၤသ့ၣ်နီၣ်ထီၣ်မ့ၢ်နီၤ, ကစၢ်ယွၤအဘျုးအဖှိၣ်လီၤ. မိၢ်နာ်က့န့ၣ်န့ၣ် လဲၤပျးအသး မူမံဘၣ်ဖုးလၢတၢ်ဆါဟံၣ်မနၤက့ၤန့ၣ် လၢပုၢ်သ့ၣ်တဖၣ်အဂီၢ်နာ်က့န့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲ, ကကဲထီၣ်စ့ၢ်ကီးတၢ်ကိၢ်တၢ်ဂီၤလၢအဝဲသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့ခဲခဲအံၤအီၤန့ၣ် အမိၢ်ပၢ်လဲၤအိၣ်ဝဲ ဒီပုၢ်ဒီဝဲၢ်သ့ၣ်တဖၣ်လဲၤအိၣ် အိၣ်လၢဟံၣ်ခဲလၢာ်ခဲဆ့လီၤအဃိသတးန့ၣ် ယပလၢၢ်ဘၣ်က့ၤကစၢ်ယွၤတၢ်, ကစၢ်ယွၤမၤတၢ်လၢပဂီၢ်သ့မ့ၢ်နီၤ, လၢတၢ်တခါတခါအဖီခိၣ်န့ၣ် အဝဲရဲၣ်ကျဲၤန့ၢ်တၢ်အဂ့ၤဒီးအဂ့ၤကတၢၢ်လၢပဂီၢ်လီၤမ့ၢ်နီၤ. ဒ်န့ၣ်အသိးလၢဆၢကတီၢ်ဖဲန့ၣ်ဒၣ်လဲာ်နာ်က့န့ၣ် ပအီၣ်တၢ်န့ၣ်ဘဲလီၤကိးဂၤဒဲးလီၤ. ယနီၢ်ကစၢ်ဒၣ်ယဲမးန့ၣ် တဘျီဘျီန့ၣ်န့ၣ် ယသးန့ၣ်တဃ့အီၣ်မ့ၤအါအါဘၣ်. ဘၣ်ဆၣ်သနာ်က့ ဖဲန့ၣ်န့ၣ် ကျိသီၣ်တကျိသီၣ် ယအဲၣ်ဒိးအီၣ်မ့ၤတခါန့ၣ်န့ၣ် တလီၤပတုာ်ဘၣ်မ့ၢ်နီၤ. ပုၢ်သ့ၣ်တဖၣ်နာ်က့ ဖီဝံၤဖီအီၣ်ဝံၤအီၣ်လီၤ. ဒီးဘီၣ်တခါနာ်က့ ဘၣ်သ့ၣ်သ့ၣ်န့ၣ် ဂၤလၢာ်လိာ်အီၤလီၤဖဲန့ၣ်လီၤမ့ၢ်နီၤ. အဃိသတး သးခုစ့ၢ်ကီးလၢတၢ်ကီတၢ်ခဲအပူၤဒၣ်လဲာ်န့ၣ် ပသးခုကဲလီၤမ့ၢ်နီၤ. ဝံၤဘီန့ၣ်န့ၣ် မုၢ်မးတထူၣ်ဒံးဘၣ်. ကဘီယူၤတခါန့ၣ်န့ၣ် ဟဲလီၤ, ဟဲလီၤဒီးခးလီၤတၢ်ဒီး တၢ်လၢကဘီယူၤန့ၣ် ပနၢ်ဟူဘူးဒၣ်လၢ video အပူၤလီၤမ့ၢ်နီၤ. ဘၣ်ဆၣ်သနာ်က့ခဲခဲန့ၣ် ပနၢ်ဟူဘၣ်ဒီးပထံၣ်ဘၣ်ဒီးပလဲၤခီဖျိဘၣ်အနီၢ်ကီၢ်မ့ၢ် ဖဲန့ၣ်န့ၣ် မၤသးဒ်သိး တၢ်သီၣ်တခါန့ၣ်န့ၣ် ဂၤန့ၣ်ဟံၣ်ဂၤန့ၣ်သထြုးဘၣ်သး, ဟံၣ်သထြုးတကျိၤသထြုးလီၤ. အပၢ်တဲ ပျံၤတၢ်နီတဂၤတဂ့ၤမ့ၢ်နီၤ. အပၢ်န့ၣ်ကိးဖှိၣ်ဝဲဒၣ်ပဒီဖိမိၢ်သ့ၣ်တဖၣ်ဒီး ပဒီပုၢ်ဝဲၢ်ဖိသ့ၣ်တဖၣ်ဒီး ပၢ်န့ၣ်ဘါယွၤလီၤ. ဘါယွၤဒီး ပသးဝံၣ်တၢ်လီၤ. တၢ်ကိၢ်တၢ်ဂီၤဒုဒီးအိၣ်လီၤန့ၣ်နီၤ. ဘၣ်ဆၣ်သနာ်က့န့ၣ်န့ၣ် ပအဲၣ်ဒိးတဲလၢပစံးထီၣ်ပတြၢၤယွၤန့ၣ်ကဲလီၤမ့ၢ်နီၤ. ဖဲန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤနီၤ, ကစၢ်ယွၤအဘျုးအဖှိၣ်လီၤ. မုၢ်ဟါဝီန့ၣ်န့ၣ် ပဟံၣ်အီၤန့ၣ် ဘူးဒီးကျဲကပၤမ့ၢ်နီၤ. ဖဲအဃိသတးန့ၣ် ကစၢ်ယွၤန့ၣ်န့ၣ် ဟ့ၣ်ပှၤတၢ်သ့ၣ်ညါ, တၢ်ပျံၤဒုကအိၣ်ဒၣ်တၢ်လီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် ဟ့ၣ်ကူၣ်သ့ပှၤမ့ၢ်နီၤ. ပၢ်တဲဝဲဒၣ် ပတမံလၢဟံၣ်ဘၣ်, ပကလဲၤမံလၢ ဝ့ၢ်စွဲမ့ၢ်နီၤ, ပကလဲၤအိၣ်ယံၤတစဲးဖိ, ပကလဲၤမံဖဲန့ၣ်, ဝံၤဒီး ပလဲၤသကိးခဲလၢာ်လီၤ. ဒီဖိမိၢ်ဒီဖိပၢ်သ့ၣ်တဖၣ် ပလဲၤအိၣ်လၢဟံၣ်တဖျၢၣ်, ဟံၣ်တဖျၢၣ်နာ်က့န့ၣ် အဝဲသ့ၣ်တဖၣ် ပလဲၤတုၤန့ၣ် သးခုဃုာ်ဒီးပှၤလီၤ. မ့ၢ်ဂ့ၤဒ်လဲၣ် တဲဝဲဒၣ် ပှၤဟးထီၣ်ဒီး သးဝဲသ့ၣ်န့ၣ် သးတဟးထီၣ်ဘၣ်. သုဒီဖိမိၢ်ဒီဖိပၢ်သ့ၣ်တဖၣ် သုဟဲတုၤလၢပအိၣ်ဒီး တၢ်ဂံၢ်တၢ်ဘါဖးဒိၣ်လီၤ. ဒီးပသးခု, ပသးခုဝံၤန့ၣ် ပမၤမနုၤလဲၣ်. ပအိၣ်ဧါ ပဖီအီၣ်တ့ၢ်အီၣ်ဝံၤ ပအီၣ်ဝံၤဒီး ပဘါယွၤ ပမူပဒါန့ၣ် အိၣ်ဧါန့ၣ်လီၤ. အီၣ်ဝံၤဘါယွၤ အိၣ်ဧါန့ၣ်လီၤနီၤ. ဒီးပဝၤဆှၢတၢ်ကစီၣ်န့ၣ် အမျိုးမျိုးလီၤ. ဝၤတဲ ပယီၤဟဲမ့ၢ်ဟးဃုတၢ် ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ပဝဲသ့ၣ်တဖၣ်န့ၣ်န့ၣ် ပှၤမ့ၢ်တဲဝဲဒ်လဲၣ်ဒ်လဲၣ်နာ်က့လီၤန့ၣ် ပအိၣ်ဂၢၢ်ဂၢၢ်လီၤ. ဘၣ်မနုၤအဃိသတး အပၢ်န့ၣ်န့ၣ် အိၣ်ဂၢၢ်ဆိးဒီးအဝဲနာ်က့ ပဂၢၢ်လီၤမ့ၢ်နီၤ. ဖဲန့ၣ်န့ၣ် ပဟဲ ပလဲၤမံလၢဝ့ၢ်စွဲန့ၣ် 2 နၤမ့ၢ်နီၤ, 2 သီ, အဃိန့ၣ် ပာ်လီၤသးလၢ အိၣ်ဒံးဒုတသ့ဘၣ်, တၢ်သီၣ်ဒုကိးမုၢ်နံၤလီၤ. အဃိသတးန့ၣ်န့ၣ် မုၢ်ဂီၤဆ့ၣ်ဒုန့ၣ် ပကလဲၤတၢ်တတီၤတီၤလီၤမ့ၢ်နီၤ, လၢလၢၢ်ဒိၣ်ဂ့ၤဂ့ၤ လၢတီအူဂ့ၤဂ့ၤမ့ၢ်နီၤ, ဖဲကစၢ်ယွၤဆှၢပှၤ ဖဲကစၢ်ယွၤနဲၣ်ပှၤန့ၣ် ပကလဲၤလီၤ. ပၢ်န့ၣ် တဲဝဲဒ်န့ၣ်ဘီန့ၣ်န့ၣ် မုၢ်ဝါထီၣ်ဘီန့ၣ်န့ၣ် ပဟဲက့ၤထီ, ပဟဲက့ၤထီဆူသဝီလီၤ. မ့မ့ၢ်ပၢ်ဒီးမိၢ်န့ၣ် ဟဲက့ၤလၢမဲာ်ညါတစဲးမ့ၢ်နီၤ, ဟဲက့ၤလၢ ဆိုင်ကယ် ဒီးဟဲက့ၤလၢမဲာ်ညါ, အဝဲသ့ၣ်တဖၣ်န့ၣ် ပဟဲက့ၤလၢလီၢ်ခံတစဲး ဒီးပဟဲက့ၤန့ၣ် ပဟဲက့ၤတချုးတုၤလၢဟံၣ်မဲာ်ညါဖဲန့ၣ်န့ၣ် အပၢ်ဒီးမိၢ်သ့ၣ်တဖၣ်ဒ်န့ၣ် ဘၣ်သဂၢၢ်ဒီးဒုၣ်ဒါသ့ၣ်တဖၣ်လၢအဆိလီၤ. ပဝဲသ့ၣ်ဒ်ဒီးပထံၣ်ထွဲမ့ၢ်နီၤ, ဒီးမၤသးဒ်သိး ပတပျံၤတၢ်ဘၣ်မ့ၢ်နီၤ, တပျံၤတၢ်ဘၣ်. ဖဲန့ၣ်န့ၣ် ပှၤတဲဒၣ်လၢ ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်မ့ၢ်ထံၣ်နၤန့ၣ် တတဲတၢ်ဘၣ်, ခးနၤလၢကျိတဘျီဃီလီၤ တမ့ၢ်စဲဃဲၤလီၤ. ခးဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် တနံၤ, ဘၣ်ဆၣ်သနာ်က့န့ၣ် တဘၣ်ဘၣ်မ့ၢ်နီၤ, တဘၣ်အဝဲသ့ၣ်ဘၣ်. ကစၢ်ယွၤအဘျုးအဖှိၣ်လီၤ. တနံၤနာ်က့န့ၣ် ပဟဲက့ၤတုၤန့ၣ် ကစၢ်ယွၤအဘျုးအဖှိၣ်လီၤ. ဒုၣ်ဒါသ့ၣ်တဖၣ်န့ၣ်ထံၣ်အပၢ်န့ၣ်န့ၣ် ပှဲၤမးဒီးတၢ်မဲာ်မုာ်နါဆၢလီၤမ့ၢ်နီၤ. ဘၣ်ဆၣ်သနာ်က့လၢအဖိအလံၤသ့ၣ်တဖၣ်အကျါ အခိၣ်အနၢ်သ့ၣ်တဖၣ်ဒုအမဲာ်ဒုမုာ်, အပျဲၢ်ဖိသ့ၣ်တဖၣ်ဒုအမဲာ်တမုာ်ဘၣ်. အဝဲသ့ၣ်န့ၣ်ဘၣ်ဝံတၢ်ဒီးဃၢ, ဝံၤဒီးအမဲာ်တမုာ်အီၤန့ၣ်န့ၣ် မ့ၢ်လၢအိၣ်တဆူၣ်ဘၣ်, တနီၤန့ၣ်အခိၣ်ဆါ, တနီၤန့ၣ်န့ၣ်အဘ့ၣ်ကိၢ်အီၤန့ၣ်န့ၣ် ဃ့အီၣ်ဃ့အီၣ်ဒၣ်ကသံၣ်ခးဖီၣ်လၢအပၢ်မ့ၢ်နီၤ. ပမ့ၢ်တမ့ၢ်ကသံၣ်သရၣ်ဘၣ်ဆၣ်သနာ်က့န့ၣ် ပကသံၣ်ဖီၣ်န့ၣ်န့ၣ်အိၣ်ဝဲဒီး ဒ်န့ၣ်စ့ၢ်မ့ၢ် ဘီန့ၣ်န့ၣ် မၤသးဒ်သိးအဲၣ်ဒိးအီၣ်မ့ၤမ့ၢ်နီၤ. ဖဲန့ၣ်န့ၣ် ပၢ်န့ၣ်တဲဝဲဒၣ် ပတအိၣ်ထဲဒူၣ်ဖိထၢဖိတဒူၣ်ဘၣ်, မ့မ့ၢ်တခီန့ၣ် ဒီပုၢ်ဒီဝဲၢ်လၢအိၣ်တ့ၢ်သ့ၣ်တဖၣ်နာ်က့န့ၣ် ပကဟဲသကိးတၢ်န့ၣ် ပဟဲပအိၣ်ဖှိၣ်သကိးလီၤမ့ၢ်နီၤ. လၢပကဟဲသကိးန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်န့ၣ် ပဘၣ်ဖီထီၣ်မ့ၤဖီထီၣ်ထံမ့ၢ်နီၤ. ဖဲန့ၣ်ဖီထီၣ်ဝံၤဒီးမုၢ်ဟါလီၤ, နကဟဲထီၣ်န့ၣ် နဟဲထီၣ်န့ၣ်တသ့လၢၤဘၣ်မ့ၢ်နီၤ. ဖဲန့ၣ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်န့ၣ် ဒိးအီၣ်ဒိးအီဝဲဒၣ် ဒုၣ်ဒါသ့ၣ်တဖၣ်မ့ၢ်ဝံၤဘီန့ၣ်န့ၣ် မုၢ်ဟါလီၤမ့ၢ်နီၤ. မုၢ်ဟါဒီးပဟဲထီၣ်တသ့လၢၤဘၣ်ဘီန့ၣ် ပၢ်တဲဒၣ် ပကဟဲက့ၤလၢ လီၢ်ခံတခီလီၤမ့ၢ်နီၤ, လၢ 5 သီအနံၤလီၤ. ဖဲန့ၣ်န့ၣ် မုၢ်နၤခီန့ၣ်န့ၣ် နမံနာ်က့န့ၣ်န့ၣ် ဘၣ် ပဟဲက့ၤန့ၣ်န့ၣ် ပဟဲက့ၤမံလံလၢသဝီလံမ့ၢ်နီၤ, ပမံလၢကျဲကပၤလံအဃိသတးန့ၣ် ပၢ်ဝဲဒၣ် ပၢ်န့ၣ်တဲဝဲထီဘိလီၤ, သုမ့ၢ်အိၣ်ဂ့ၤ သုမ့ၢ်ဆၢထၢၣ်ဆ့ၣ်နီၤဂ့ၤ ဖဲသုအိၣ်တကတီၢ်တီၢ်ဂ့ၤန့ၣ် ဘၣ်သုအိၣ်မံခ့မံသပ့ၤတဂ့ၤ, မ့မ့ၢ်တခီန့ၣ် အိၣ်မူစီၣ်မဲာ်စီၣ်နါမ့ၢ်နီၤ. လၢမုၢ်နၤကတီၢ်နာ်က့န့ၣ် ပဟဲက့ၤမံလၢဟံၣ်နာ်က့န့ၣ် နမံနာ်က့န့ၣ် နဘၣ်မံကနၣ်မံကနၣ်ဒီး မံဖုးမံဖုးဒီး မုၢ်ဝါထီၣ်တဘျီလီၤမ့ၢ်နီၤ. ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤလီၤ. မုၢ်ဝါထီၣ်ဘီန့ၣ်န့ၣ် ပမူတဲလၢဖုၣ်န့ၣ် ပဟဲထီၣ်လၢ တီအူလီၤမ့ၢ်နီၤ. ပဟဲန့ၣ်န့ၣ် ပတဟဲလၢခီပညီလၢ ဒီပုၢ်ဒီဝဲၢ်သ့ၣ်တဖၣ်ဟဲအကျဲဘၣ်. အဝဲသ့ၣ်ဟဲလၢခီပညီန့ၣ်န့ၣ် ဘၣ်ဟဲလၢခီၣ်န့ၣ်ဖးယံၤမ့ၢ်နီၤ. ပၢ်န့ၣ်န့ၣ်ကွၢ်တၢ်လၢပဂီၢ်တကးဘၣ် လၢသူၣ်က့သးပှၢ်သ့ၣ်တဖၣ်အဂီၢ်နာ်က့ ပာ်သူၣ်က့သးပှၢ်ပိာ်ပခံနာ်က့အိၣ်တနီၤမ့ၢ်နီၤ. အဝဲသ့ၣ်န့ၣ် ဘၣ်ဆူးဘၣ်ဆါတနီၤ, ကလံၤဘၣ်အီၤလၢတနီၤ, ဟးတသ့နဘၣ်စိာ်နာ်က့န့ၣ်အိၣ်တနီၤ. ဖဲန့ၣ်န့ၣ် ပၢ်န့ၣ်ဟဲစၢၤပှၤလၢကျဲမုၢ်ခိၣ်လိၤလိၤလီၤ. ကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤန့ၣ်လီၤလးမးလီၤ. ပှၤတဲလၢနမ့ၢ်ဟဲလၢကျဲန့ၣ် တၢ်အိၣ်သးဒ်န့ၣ်ဒ်န့ၣ် နနၢ်ဟူတၢ်ဒ်န့ၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပဟဲန့ၣ်န့ၣ် တၢ်မနုၤမးတမၤတံာ်တာ်ပှၤဘၣ်နီၤ. တံၤသကိးလၢပထံၣ်သဂၢၢ်တဂၤလၢ်လၢ်န့ၣ် မ့ၢ်တံၤသကိးအဂ့ၤကတၢၢ်လၢပဂီၢ်လီၤ. တုၤဒၣ်လဲာ်လၢပဟဲတုၤဘၣ်လၢတၢ်လီၢ်ဝဲအံၤလီၤမ့ၢ်နီၤ. ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤလီၤလိၢ်လီၤလးတခါအံၤန့ၣ် ပမ့ၢ်တအုၣ်ဘၣ်ပသးလၢယွၤဒီးပှၤကညီအမဲာ်ညါန့ၣ် ပအိၣ်ကကဲဧါ. လ့ၤတက့ၤပအိၣ်တကဲဘၣ်မ့ၢ်နီၤ, အိၣ်တသ့ဘၣ်. ပဟဲတုၤန့ၣ် ပထံၣ်ဘၣ်လၢမိၢ်ပၢ်ခိၣ်နၢ် သရၣ်သမါ ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်န့ၣ် တူၢ်လိာ်မုာ်ပှၤန့ၣ် မ့ၢ်တၢ်အဲၣ်လၢပတဲတသ့တဲတဘၣ်လၢၤဘၣ်မ့ၢ်နီၤ. တၢ်အဲၣ်န့ၣ်လၢပှဲၤလီၤ. တကးဘၣ်န့ၣ် လုၢ်အီၣ်လုၢ်အီပှၤလၢနီၢ်ခိ, လုၢ်အီၣ်လုၢ်အီပှၤလၢသူၣ်လၢသးန့ၣ် အဝဲအံၤ မ့ၢ်တၢ်ဆိၣ်ဂ့ၤဖးဒိၣ်လၢပဂီၢ်လီၤ. အဃိသတးန့ၣ် ယနီၢ်ကစၢ်ဒၣ်ယဲန့ၣ် ယပလၢၢ်ဘၣ်ယဲ လီၤတံၢ်လီၤဆဲးလီၤ. ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤအဃိသတးန့ၣ် ပဟဲအိၣ်ဘၣ်လၢ ပဝ့ၢ်မုၢ်အံၤအပူၤန့ၣ် တနံၣ်ဒီးခံလါဘျဲၣ်ဘျဲၣ်လံမ့ၢ်နီၤ. အဝဲအံၤမ့ၢ်ကစၢ်ယွၤအတၢ်ဆိၣ်ဂ့ၤလိၤလိၤလီၤ. မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်သုးတၢ်ကျဲၤအတၢ်ကတဲာ်ကတီၤလၢပဂီၢ်ဘၣ်န့ၣ် ပအိၣ်မူလဲၤခီဖျိပဝဲဒၣ်န့ၣ် တသ့ဘၣ်စ့ၢ်ကီးန့ၣ်လီၤ. အဃိသတးဒီး လၢခံန့ၣ် တၢ်လၢယပလၢၢ်ဘၣ်အီၤမ့ၢ်နီၤ, တၢ်တၢတမံၤန့ၣ် လၢတၢ်ကီတၢ်ခဲအကတီၢ်ဒၣ်လဲာ်န့ၣ် ကစၢ်ယွၤန့ၣ် မ့ၢ်ပဂံၢ်ပဘါလီၤ. ကစၢ်ယွၤကတိၤကသွံတၢ်ဒီးပှၤလီၤ. ကစၢ်ယွၤအိၣ်ဒီးပှၤလီၤ. တၢ်ခံဘီတဘီန့ၣ် လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤတဒုးအိၣ်ကလီပှၤဘၣ်. သူပှၤဒ်သိးဒီး ပကမၤသကိးတၢ်, တဂၤလၢလီၢ်ကျဲသနၢၣ်ဒၣ်ဝဲ, တဂၤလၢတၢ်သ့တၢ်လၢ်ဖိလၢအိၣ်ဒီးပှၤ, ပကပာ်ဖှိၣ်ဒီး ပကမၤသကိးဘၣ်, ဒီးပကလီၣ်ဖျါထီၣ်ဘၣ်ယွၤအလၤကပီၤအဂီၢ်န့ၣ်လီၤ. ဒီးတၢ်သၢမံၤတမံၤဒီးအကတၢၢ်တမံၤန့ၣ် ယပလၢၢ်ဘၣ်လၢကစၢ်ယွၤတဂၤအံၤန့ၣ် ဖဲလၢပအိၣ်စဲဘူးဒီးအီၤန့ၣ် အဝဲတလဲၤသဒၣ်ပှၤနီတဘျီဘၣ်. ထီဘိဒီးထီဘိန့ၣ် အဝဲအိၣ်ဒီးပှၤ ဆိၣ်ဂ့ၤပှၤ, ဒီးအတၢ်အဲၣ် အတၢ်ဆိၣ်ဂ့ၤ အဘျုးအဖှိၣ် ထူးတီၤဒိၣ်ဒိၣ်အါအါသ့ၣ်တဖၣ်န့ၣ် အသီအသီန့ၣ် အိၣ်ကတီၤအသးလၢပဖီခိၣ်ကိးနံၤဒဲးလီၤန့ၣ် အဝဲယပလၢၢ်ဘၣ်အီၤအဃိဒီး ထဲတမံၤပဝဲသ့ၣ်တဖၣ် ပကအါထီၣ်လၢတၢ်အဲၣ်ဆၢကွံဆၢအီၤ လၢတၢ်ထုကဖၣ် ဒီးတၢ်ဖးယွၤအကလုၢ် ဒီးတၢ်စံးထီၣ်ပတြၢၤန့ၣ်တက့ၢ်. လံာ်ထါစံးထီၣ်ပတြၢၤ 34 အဆၢဖိ 1 န့ၣ်စံးဝဲ, ယကစံးထီၣ်ပတြၢၤယွၤကိးဆၢကတီၢ်ဒဲးလီၤ. အတၢ်စံးထီၣ်ပတြၢၤန့ၣ် ကအိၣ်လၢယထးခိၣ်တထံၣ်ဃီလီၤ. ကစၢ်ယွၤကဆိၣ်ဂ့ၤက့ၤကလုၢ် ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးတၢ်ဖှိၣ်ဒိၣ်မးလီၤ. 3 နၣ်ရံၣ်ဒ်ဒီးဘျဲၣ်ကီးလံ, ပသရၣ်ဒုး ဟ့ၣ်တဲအဖးတံၢ်လၢ 2 နၣ်ရံၣ်ဒီး 3 နၣ်ရံၣ်နၤနီၤ ဒ်သိးမ့ၢ် ဒီး 3 နၣ်ရံၣ်ဘျဲၣ်တစဲးလံ, အိၣ်တ့ၢ်ဒံးတဘျုးဂၤဒံး, အဃိသတးဒီး ပဃ့ကညးဘၣ် ပဃ့ဝံသးစူၤဘၣ် ဖိမုၣ်သ့ၣ်တဖၣ်လၢအိၣ်တ့ၢ်လၢခံဘၣ်နီၤ, ခါကတလါစ့ၢ်ကီး ပမ့ၢ်န့ၢ်ဘၣ်ဘၣ်ဖုး တၢ်ခွဲးတၢ်ယာ် လၢဆၢကတီၢ်ဒ်သိး ခီဖျိပသရၣ်ဒိၣ်န့ၣ် ပကဟဲဂၤဒီးနီၤ, အဘျီဒီး အန့ၣ်န့ၣ် သရၣ်ဒိၣ်အတူၢ်ဒ့မုၢ် Veronica ဖိမုၣ်နီၢ်လါသလ့စ့ဖိ ဆၢကတီၢ်စ့ၢ်ကီး ဒီးတဂၤဘၣ်တဂၤဒ်အလီၢ်အိၣ်ဖဲအလီၢ်အိၣ်နီၤ, အခုဒိၣ်မး ပသရၣ်ဒိၣ် ဒီးအဖါတံၢ် တံၢ်သးန့ၣ်န့ၣ် ပစံးခါန့ၣ် ပိာ်ဒၣ်မ့ၢ်ဇလူင်တဘ့ၣ်ဃီလီၤ. ကီၢ်လၢသူအဇလူင်ဖးဒိၣ်ယသ့ၣ်ညါ, ယထံမွဲသးဟဲ လူလီၤဒီးပဲစံၣ်အီၣ်ပသ့ဒီးပသဲသးဂီၤန့ၣ်, နကပသရၣ်ဒိၣ်ဒ်စံးတစဲး, ဒီး ဒီပုၢ်ဝဲၢ်သ့ၣ်တဖၣ် ပဒိၣ်ထီၣ်မးပလီၤဖးလီၤပသး, စံးခါန့ၣ် ခွါအီၤမ့ၢ်တဘ့ၣ်ဃီလီၤ, လၢပသရၣ်ဒိၣ် တၢ်အိၣ်ဖှိၣ်သရၣ်ဒိၣ်လၢလၢၢ်ဒိၣ်အဟံၣ်န့ၣ်, အဝဲန့ၣ် တၢ်သ့ၣ်နီၣ်ဆှၢက့ၤယၤလၢယသးပ့ၤနီၣ်တသ့ နီတဘျီဘၣ်မ့ၢ်နီၤ, အဃိသတးဒီးတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးယအဲၣ်ဒိးဘါထုကဖၣ်ဖုၣ်ကိာ်ဖိစ့ၢ်ကီး, မ့ၢ်ဝံၤလီၢ်ခံဒီး 2 နၣ်ရံၣ် 3 နၣ်ရံၣ်အတၢ်ရဲၣ်တၢ်ကျဲၤန့ၣ် ပကမၤကတၢၢ်စ့ၢ်ကီးလၢ တၢ်သးဝံၣ်ကန့ၢ်ဒံးတယုၢ်ဖိဒံးဧါ, န့ၣ်ဧါ, န့ၣ်ဧါ, မ့ၢ် တၢ်ဘျုး ပပၢ်အိၣ်လၢမူခိၣ်ဧၢ, စံးဘျုးနၤလၢသးဒီဖျၢၣ်လီၤ. တလါတဘျီန့ၣ်န့ၣ် လီၤတံၢ်လီၤမီလီၤ. ပမိၢ်ခရံာ်တၢ်အိၣ်ဖှိၣ်ဆီထံသီ စးထီၣ်လၢပသရၣ်ဒိၣ် ဒီးအပှၤစီဆှံတဖၣ်လၢတၢ်လီၢ်အဘူးလၢတၢ်လီၢ်အယံၤ, ဒီးလၢထံကီၢ်တဘျုးဘ့ၣ်အတီၤဒၣ်လဲာ်န့ၣ် အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်, တနံၤမုၢ်န့ၣ် မုာ်သူၣ်မုာ်သးကျၢၤသူၣ်ကျၢၤသးဝဲဒိၣ်နီၢ်မးန့ၣ်လီၤ. ကစၢ်ခရံာ်စံးပှၤ, ပှၤမ့ၢ်မၢနၤတတီၤလဲၤန့ၣ် နဘၣ်လဲၤအီၤခံတီၤလဲၤ, တနံၤအံၤစ့ၢ်ကီးခံတီၤလဲၤ, အတၢ်သးခုကစီၣ်အတၢ်ဖံးတၢ်မၤလၢပသရၣ်ဒိၣ်မ့ၢ်ဂ့ၤ, ဒီးပခရံာ်တၢ်အိၣ်ဖှိၣ် ယွၤပှၤစီဆှံ ယွၤပှၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, နဖိဂံၢ်စၢ်မ့ၢ်ဂ့ၤ, ပမၤသကိးဘၣ်အီၤအဃိန့ၣ်လီၤ. တၢ်ဘျုးဒိၣ်မးပၢ်ဧၢ. 2 နၣ်ရံၣ် 3 နၣ်ရံၣ်, တၢ်ဆၢကတီၢ်ဖိစှၤကီၢ်ဖုၣ်ကိာ်ဖိ, ယွၤအကလုၢ်လၢအသီၣ်ဒီးခီဖျိကစၢ်အခ့အပှၤ စီၤယူဒၤ, ဒီးကစၢ်ခရံာ်အတၢ်ကတိၤလိၤလိၤ, ခီဖျိလၢအခ့အပှၤစီၤမးသဲ, ဆူအပှၤဂီၢ်မုၢ်အပှၤစီဆှံတဖၣ်အအိၣ်, ဃုာ်ဒီးဖိမုၣ်ဒိၣ်အတၢ်အုၣ်သး, ကမ့ၢ်က့ၤဒၣ်ဝဲ သးအတၢ်အီၣ်နီၢ်နီၢ်လၢပျ့ၤဂံၢ်စၢ်အဂီၢ်, ဒီးလၢအပှၤစီဆှံခဲလၢာ်တဖၣ်ပဂီၢ်, တုၤလၢတၢ်လၢတၢ်ပှဲၤတက့ၢ်န့ၣ် ဆိၣ်ဂ့ၤမၤစၢၤပှၤတက့ၢ်. ဆိၣ်ဂ့ၤက့ၤအပှၤစီဆှံလၢဟီၣ်ခိၣ်တဘ့ၣ်မဲာ်ဖံးခိၣ်, ဃုာ်ဒီးတၢ်လၢအမၤအသးဒီးပာ်အဖိလံၤပျဲၢ်ဘီၣ် ဘၣ်ကွၢ်ဆၢၣ်မဲာ်လဲၤခီဖျိဝဲလၢမုၢ်မဆါတနံၤအံၤ, ဃုာ်ဒီးပမိၢ်ခရံာ်တၢ်အိၣ်ဖှိၣ် ဆီထံသီ, စးထီၣ်လၢပသရၣ်ဒိၣ်, ဒီးဖိလံၤပျဲၢ်ဘီၣ်အပှၤမၤသကိးတၢ်ခဲလၢာ်လၢယွၤလၤကပီၤအဂီၢ်, ဆှၢဘၣ်ပတၢ်မူဆူညါဒီးတုၤလၢတၢ်လၢတၢ်ပှဲၤတက့ၢ်. ဒ်န့ၣ်အသိးနဖိဂံၢ်စၢ် စံးဘျုးနၤလၢသးဒီဖျၢၣ်လီၤပၢ်ဧၢ. တနံၣ်ဃီဖိကထီၣ်ကစၢ်အကၠိစီဆှံယဲၢ်ဂၤန့ၣ်, မ့တမ့ၢ်လၢကစၢ်ယွၤမၤန့ၣ်, စီၤသးဒံမၤတဘၣ်လ့ၤတက့ၢ်ဘၣ်လီၤ. အဝဲတၢ်မ့ၢ်တၢ်တီလီၤ. ခီဖျိလၢပဖိဒိၣ်သရၣ်ဒိၣ်, ပဆီထံသီ, ပသရၣ်ဒိၣ်မ့ၢ်ဂ့ၤ, ပဆီထံသီခရံာ်တၢ်အိၣ်ဖှိၣ်အပှၤစီဆှံမိၢ်ပၢ်ခိၣ်နၢ်, ယွၤအပှၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိး ပဖိမုၣ်သရၣ်မုၣ်အဲၣ်ရိၣ်ဖီ, ဒီးအဒ့မုၣ်ဖိမမသရၣ်မုၣ်သၢစ့ဟူ, ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်, ဒီးပဖိမုၣ် သရၣ်မုၣ် အဲစတၢၣ် လၢတၢ်လီၢ်အယံၤစ့ၢ်ကီး လၢကီၢ်ခဲနဒၤ, တၢ်ခဲလၢာ်လီၤ. ဃုာ်ဒီးမိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤတဂၤဘၣ်တဂၤ တၢ်မူသကိးမၤသကိးအဃိန့ၣ် အိၣ်မူသ့လီၤ. ဖိသ့ၣ်တဖၣ် ထီၣ်ဘးကစၢ်အကၠိစီဆှံ ယဲၢ်ဂၤလၢာ် တဘျီဃီတနံၣ်ဃီန့ၣ်, မ့တမ့ၢ်လၢကစၢ်ယွၤတၢ်ရဲၣ်တၢ်ကျဲၤန့ၣ် နတၢ်အဆံးဘၣ်ပျံၤ ဒ်န့ၣ်အသိး တန့ၢ်တသ့တကဲလၢၤတက့ၢ်စ့ၢ်ကီးဘၣ်န့ၣ်လီၤ. အဃိသတးဒီး ခဲလၢာ်န့ၣ် စံးဘျုးက့ၤပၢ်ကစၢ်ယွၤအဘျုးအဖှိၣ်လၢသးဒီဖျၢၣ်လီၤ. စံးဘျုးဘၣ်က့ၤမိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤလၢ ယူာ်ဃီၤဆူတၢ်မၤစၢၤသ့ၣ်တဖၣ်, မၤလၢာ်သးမၤဂ့ၤဒိၣ်မး, ဒီးအဘူးကတၢၢ်ပမိၢ်ခရံာ်တၢ်အိၣ်ဖှိၣ်ဆီထံသီ တၢ်ဘျုးအဖီခိၣ်တၢ်ဘျုးဒိၣ်မးလီၤ. မ်ဒ်န့ၣ်ဒီး ဟ့ၣ်ဆၢက့ၤန့ၢ်ဒၣ်တၢ်ဘျုး ဒီးတၢ်ဆၢဂ့ၤလိာ်သကိးသးလၢကစၢ်ခရံာ်အမံၤန့ၣ်လီၤ. တၢ်လၢအလိၣ်ဒီးအပှၤစီဆှံမိၢ်ပၢ်ခိၣ်နၢ်ပုၢ်ဝဲၢ်ဖိလံၤတဖၣ်အံၤ, ယွၤကလူလီၤဂာ်လီၤက့ၤအဘျုးထူးဖှိၣ်တီၤ, ဒီးမၤပှဲၤက့ၤတၢ်လိၣ်လၢနီၢ်ခိလၢနီၢ်သး, သိၣ်ဖီဃ့ၢ်ကုဖးမပူၤအတၢ်လိၣ်, နီၢ်ခိနီၢ်သးအတၢ်လိၣ်, ဒီးတုၤလၢတၢ်လၢတၢ်ပှဲၤတက့ၢ်န့ၣ် အဝဲမ့ၢ်ပတၢ်မုၢ်လၢ်ဆူယွၤ ဆိၣ်ဂ့ၤက့ၤအပှၤစီဆှံလၢအစုလၢအခိၣ်လၢကတီၢ်နၣ်ရံၣ်ကဖဲကိးဒံကိးနီၢ်ဂၤဒဲး, ခဲလၢာ်ပဒိးသန့ၤထီၣ်တၢ်က့ၤပသးထဲဒၣ်လၢပကစၢ်ခရံာ်အမံၤ, ပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်သးဝံၣ်တယုၢ် လၢဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ကမ့ၢ်စ့ၢ်ကီး တၢ်ကတိၤလၢခံစ့ၢ်ကီးန့ၣ်လီၤ. ဃ့ဝံသးစူၤဘၣ်စ့ၢ်ကီး ပသရၣ်ဒိၣ် ဒီးအပှၤစီဆှံတဖၣ် လၢတၢ်ဆၢကတီၢ်တစိၢ်ဖိ ကဘၣ်က့ၤအိၣ်သကိး တၢ်ဂ့ၢ်ဖိအိၣ်တခါစ့ၢ်ကီး ဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ်အဃိန့ၣ်လီၤ. တၢ်ဘျုး ဘိအဝဲခိၣ်ပှၤလၢနၤ, အဝဲကမၤဘူၣ်ထီၣ်က့ၤနသး. မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၣ်ဧါ, ကိးမုၢ်နံၤကွၢ်ထီၣ်လၢကရၤနံၤအလီၢ်ခိၣ် စးခရံာ်အတၢ်အဲၣ်ဒိးအတၢ်သးအုး အိၣ်ဖျဲၣ်လၢထူၣ်စုညါလီၤ. သးခုသးမုာ်လၢကဒိးန့ၢ်ဘၣတၢ် စံးဘျုးဘၣ် ပတံၤသးဒီး ပဖုဒ့မုၣ်ဖုဒ့ခွါ ဒီပုၢ်ဝဲၢ်ကိးဂၤဒဲးလၢတနံၤညါအံၤ ဟံးန့ၢ်တၢ်ဆၢကတီၢ် လၢတၢ်အုၣ်သးမ့ၢ်ဂ့ၤ, လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢ တၢ်သးဝံၣ်အမုာ် ကလူၤဖိလၢအမုာ်သ့ၣ်တဖၣ်အဃိမ့ၢ်ဂ့ၤ, ဒီးပှၤလၢမၤသကိးတၢ်ကိးဂၤဒဲး လၢဆၢကတီၢ်နၣ်ရံၣ်ခဲအံၤ, ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ပတံၤ, ဒီးပပုၢ်ဆံးကိးဂၤဒဲး, ဒီးဟံၣ်ဖိဃီဒူၣ်ဖိထၢဖိ, ပှၤလၢဘၣ်ထွဲဒီးကိးဂၤဒဲး, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်, ကစၢ်ကသူ, ကစၢ်ကဆိၣ်ဂ့ၤ, ဒီးကစၢ်ကဆိးကါဒံးအဝဲသ့ၣ်တဖၣ် အါန့ၢ်ဒိၣ်န့ၢ်ဒံးအလီၢ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်, ဒီးပတၢ်ထုကဖၣ်တကတီၢ်အံၤန့ၣ် ပဟ့ၣ်တၢ်ဆၢကတီၢ်လၢပပိာ်မုၣ်ကရၢအစုပူၤ လၢတၢ်ထုကဖၣ်အဂီၢ်, ဒီးပတၢ်ထုကဖၣ်ခံယုၢ်တယုၢ်လၢကပိာ်ထွဲထီၣ်အခံန့ၣ် မ့ၢ်ဝဲဒၣ်လၢ ပတၢ်အိၣ်ဖှိၣ် ပအိၣ်စ့ၢ်ကီးဒီး လူၢ်သီဖီဒ့ တၢ်ခုကယာ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးပကျး, ဒီးပအိၣ်ဒီးတၢ်ဖံးတၢ်မၤ ဒ်အမ့ၢ် ပှၤလၢဖီအီၣ်တ့ၢ်အီၣ်သုးကျဲၤတၢ် အိမ်ရှင်မ, ပှၤလၢတီခိၣ်ရိၣ်မဲမၤသကိးတၢ်ကိးဒံနီၢ်ဂၤဒဲးအဂီၢ်န့ၣ်ဒီး လဲၤလၢတၢ်ထုကဖၣ်န့ၣ်လီၤ. လၢပိာ်မုၣ်ကရၢအခၢၣ်စးန့ၣ် ပဃ့သကွံာ်ညါဘၣ်လၢ ပဝဲၢ်မုၣ်သရၣ်မုၣ် December ဖီ အဝဲဒၣ်ကဘါထုကဖၣ်, ဒီးမ့မ့ၢ်လၢ လူၢ်သီဖီဒ့ ဒီး အိမ်ရှင်မ သ့ၣ်တဖၣ် လၢပှၤလၢအဖီအီၣ်တ့ၤအီၣ်သုးကျဲၤတၢ်အဂီၢ်မ့ၢ်ဂ့ၤ, ဒီးဒ်န့ၣ်အသိး ကျးတဖျၢၣ်လၢကစၢ်ဟ့ၣ်န့ၢ်သါပှၤ ဒီးတၢ်ဆါတၢ်ပှ့ၤ ပှၤလၢအဟဲဟ့ၣ်ဂံၢ်ဟ့ၣ်ဘါတၢ်သ့ၣ်တဖၣ်အဂီၢ်, ဒီးတၢ်လၢအလိၤအဂုၤအဂၤသ့ၣ်တဖၣ်အဂီၢ်, ပဃ့ကညးဘၣ်လၢပဝဲၢ်မုၣ်သရၣ်မုၣ်ဟဲဆၢ အဝဲဒၣ်ကဘါထုကဖၣ်တၢ်စ့ၢ်ကီးန့ၣ်လီၤ. ဒီးအဆိကတၢၢ် ပကသးဝံၣ်သကိးတၢ်သးဝံၣ်ထဲတဆၢလၢအမ့ၢ်ဝဲဒၣ် တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထးအါဘျီ သုသးကခုဒိၣ်မး, ဒီးသုကစံးယွၤမၤစၢၤယၤ, ပသးဝံၣ်အီၤထဲတဆၢမ့ၢ်ဝံၤဒီး ပဝဲၢ်မုၣ်သရၣ်မုၣ်တံၢ်စၢမုၢ်ဖီ အဝဲဒၣ်ကဘါထုကဖၣ်လၢ ပပိာ်မုၣ်ကရၢ ဒီးတၢ်လိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထးအါဘျီ သုသးကခုဒိၣ်မး, ဒီးသုကစံးယွၤမၤစၢၤယၤ. ဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံယွၤပၢ်ဧၢ, ပစံးဘျုးဘၣ်နၤဒိၣ်မး ပဝဲသ့ၣ်တဖၣ် နအဲၣ်ပှၤနဆိၣ်ဂ့ၤပှၤ, တကးဒံးဘၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်ဒုၣ်တၢ်အီၣ်တၢ်ဘူၣ်တၢ်ဘါ, ဒီးပနၢ်ဟူဘၣ်နကလုၢ်ကထါသ့ၣ်တဖၣ်တကတီၢ်ဘၣ်ကတီၢ်, နကလုၢ်ကထါလၢပနၢ်ဟူသ့ၣ်တဖၣ်ကစဲဘူးလၢပသးကံၢ်ပူၤ, ပကသ့မ့ၢ်နဖိသ့ၣ်တဖၣ်လၢအိၣ်မူဆၢရ့ဒီးနၤ, အိၣ်မူသ့လဲၤတၢ်လၢနဂံၢ်နဘါ, အိၣ်မူသ့ပာ်ဒိၣ်ပာ်ကဲနၤလၢပတၢ်အိၣ်မူအပူၤအဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤအါဘျီ ပကွၢ်လီၤပသး ပလၢပှဲၤထဲဟီၣ်ခိၣ်အဃံးအမူး, ပမၤကမၣ်ဘၣ်နၤလၢတၢ်အါမံၤနီၣ်, ဘၣ်ဆၣ်သနာ်က့ နအဲၣ်ပှၤလၢတၢ်အဲၣ်တခီတၢၢ်, နတၢ်အဲၣ်သ့ၣ်တဖၣ်မ့ၢ်တၢ်အဲၣ်လၢအဒိၣ်အအါ ဒီးနဟ့ၣ်န့ၢ်သါပှၤလၢဖိအလီၢ်, ဒီးပကသ့မ့ၢ်နဖိသ့ၣ်တဖၣ်လၢသ့ဂံၢ်ထီၣ်ဒွးထီၣ်နဘျုးနဖှိၣ်နတၢ်မၤဂ့ၤ, သ့စံးဘျုးစံးထီၣ်ပတြၢၤနဘျုးနဖှိၣ်, သ့လုၢ်ထီၣ်အသးလၢသးဒီဖျၢၣ်ညါလၢတၢ်အဲၣ်ဆၢက့ၤနၤနီၢ်နီၢ်အဂီၢ်န့ၣ်, ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆၢကတီၢ်ခဲအံၤ ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢဘၣ်ဃ့ထီၣ်တၢ်လၢနၤ, လၢဘၣ်ဃ့သကွံာ်ကညးတၢ်လၢဘၣ်ဃးဒီးမိၢ် ပိာ်မုၣ်ကရၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢတၢ်အိၣ်ဖှိၣ်တဖုညါအံၤ အိၣ်စ့ၢ်ကီးဒီးအဒ့အဖီသ့ၣ်တဖၣ်န့ၣ်လီၤ. ဒီးပိာ်မုၣ်ဝဲၤကျိၤသ့ၣ်တဖၣ် အိၣ်ဒီးအတၢ်ဖံးတၢ်မၤသ့ၣ်တဖၣ်ဒီး ပထံၣ်ဘၣ်စ့ၢ်ကီးဒီးမိၢ်ပိာ်မုၣ်ကရၢသ့ၣ်တဖၣ် ဒီးတအိၣ်ဝဲဒၣ်လွံၢ်ကရုၢ်န့ၣ်လီၤ. ဒီးကရုၢ်ခိၣ်နၢ်သ့ၣ်တဖၣ် နကဟ့ၣ်ဘၣ်ဒံးအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဖံးတၢ်မၤတဂၤလၢအသဒၢၣ်ဒၣ်ဝဲခိၣ်နၢ်သ့ၣ်တဖၣ် တနီၤနီၤပထံၣ်ဘၣ်လၢအိၣ်လၢမုၢ်တူၢ်ပှၢ်တီၤအဆၢကတီၢ် ဒီးတနီၤနီၤစ့ၢ်ကီး အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အိၣ်ဝဲဒၣ်သ့ၣ်တဖၣ်န့ၣ်လီၤ. တနီၤနီၤခီဖျိလၢအိၣ်လၢမုၢ်တူၢ်ပှၢ်တီၤအဆၢကတီၢ် ဆူးဆါခီၣ်ဆါ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမၤတံာ်တာ်အီၤအိၣ်ဝဲဒၣ်တဆံးတက့ၢ်န့ၣ်လီၤ. နကဆိၣ်ဂ့ၤဆိၣ်ဝါဘၣ်ဒံးခိၣ်နၢ်သ့ၣ်တဖၣ် ဒီးနကဆိၣ်ဂ့ၤဘၣ်ဒံးကရုၢ်ခိၣ်သ့ၣ်တဖၣ်လၢတၢ်ဘၣ်ထွဲဒီးကရုၢ်ဖိသ့ၣ်တဖၣ် ဒီးတၢ်ဘၣ်ထွဲဒီးဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ကမ့ၢ်တၢ်ဘၣ်ထွဲလၢအမုာ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်ဒံးပဝဲသ့ၣ်တဖၣ် ပအိၣ်စ့ၢ်ကီးဒီးပိာ်မုၣ်ပိာ်မၢၤသ့ၣ်တဖၣ် ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကသ့မ့ၢ်မိၢ်သ့ၣ်တဖၣ်လၢကဲဘျုးကဲဖှိၣ်လၢဟံၣ်ပူၤဃီပူၤ, ကမ့ၢ်မိၢ်သ့ၣ်တဖၣ်လၢဆၢထၢၣ်လၢဟံၣ်ပူၤဃီပူၤအဂီၢ် ကဲထီၣ်တၢ်ကပီၤ, ကဲထီၣ်စ့ၢ်ကီးတၢ်မိၢ်လုၢ်ဒိၣ်ပှ့ၤဒိၣ်လၢဖိမုၣ်ဖိခွါဟံၣ်ဖိဃီဖိအဂီၢ်, ဒီးကဲထီၣ်စ့ၢ်ကီးတၢ်ကပီၤလၢဟံၣ်ခိၣ်ဃီခိၣ်သ့ၣ်တဖၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, နကဆိၣ်ဂ့ၤဘၣ်ဒံးမိၢ်သ့ၣ်တဖၣ်ကိးဒံနီၢ်ဂၤဒဲး, မုၢ်မဆါတနံၤပထံၣ်ဘၣ်လၢမိၢ်သ့ၣ်တဖၣ် ဒိးန့ၢ်ဘၣ်တၢ်ခွဲးတၢ်ယာ် ဒီးပိာ်မုၣ်ပိာ်မၢၤသ့ၣ်တဖၣ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢ ကဆၢထၢၣ်လၢဟံၣ်ပူၤဃီပူၤ, ဒီးကဆၢထၢၣ်လၢတၢ်အိၣ်ဖှိၣ်အဂီၢ်, ဒ်အမ့ၢ်ပှၤသ့ၣ်တဖၣ်လၢ မုၢ် ခရံာ်ဟဲလီၤအစိၤ ပထံၣ်ဘၣ်လၢပိာ်မုၣ်ပိာ်မၢၤသ့ၣ်တဖၣ် ဘၣ်တၢ်ပာ်ဒိၣ်ပာ်ထီအသိး, ဒီးပထံၣ်ဘၣ်လၢမုၢ်မဆါတနံၤအမိၢ်သ့ၣ်တဖၣ် ဘၣ်တၢ်ပာ်ဒိၣ်ပာ်ထီ, ပိာ်မုၣ်ပိာ်မၢၤသ့ၣ်တဖၣ် ဘၣ်တၢ်ဟ့ၣ်အီၤတၢ်ခွဲးတၢ်ယာ်, မ့ၢ်ဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတခါန့ၣ်လီၤ. ဒီးပိာ်မုၣ်ပိာ်မၢၤသ့ၣ်တဖၣ်, ဒီးပဝဲသ့ၣ်တဖၣ် အိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢဘီမုၢ်တၢ်သးခုကစီၣ်အဂီၢ်, ဒီးပထံၣ်ဘၣ်လၢအိၣ်စ့ၢ်ကီးဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢတၢ်ဖံးသကိးမၤသကိး, ဒီးနကဆိၣ်ဂ့ၤဘၣ်ဒံးအဝဲသ့ၣ်ပိာ်မုၣ်ဝဲၤကျိၤသ့ၣ်တဖၣ် တၢ်ဖံးတၢ်မၤလၢဖံးမၤတခါလၢ်လၢ်, ဒီးခိၣ်နၢ်သ့ၣ်တဖၣ် နကဟ့ၣ်ဘၣ်ဒံးတၢ်ကူၣ်ဘၣ်ဖးသ့လၢတၢ်လဲၤလၢညါလိာ်သး, ဒ်သိးဘီမုၢ်တၢ်သးခုကစီၣ်ကဒိၣ်လီၤထီၣ်လဲၤထီၣ်အဂီၢ်ပၢ်ဧၢ, တၢ်လၢအဝဲသ့ၣ်သုးကျဲၤဝဲသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်စ့ၢ်ကီးပိာ်မုၣ်ကရၢခိၣ်နၢ်သ့ၣ်တဖၣ် အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် တကျိၤဘၣ်တကျိၤလၢအတၢ်ဖံးတၢ်မၤအပူၤ, ဒီးတၢ်ကဟုကယာ်ပိာ်မုၣ်ပိာ်မၢၤသ့ၣ်တဖၣ် အိၣ်ဝဲစ့ၢ်ကီးန့ၣ်လီၤ. နကဆိၣ်ဂ့ၤဘၣ်ဒံး ခိၣ်နၢ်သ့ၣ်တဖၣ်လၢတၢ်သုးတၢ်ကျဲၤ, ဒီးနကဒုးထံၣ်က့ၤပိာ်မုၣ်ပိာ်မၢၤသ့ၣ်တဖၣ် ပထံၣ်ဘၣ်လၢပိာ်မုၣ်ပိာ်မၢၤသးစၢ်တနီၤနီၤ ခီဖျိလၢဘၣ်တၢ်ဆီၣ်ဘံၣ်ဆီၣ်ဘၢအဝဲသ့ၣ်, ခီဖျိလၢတၢ်ဆါလီၤကွံာ်အဝဲသ့ၣ်, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဆီၣ်ဘံၣ်ဆီၣ်ဘၢ တၢ်မၤအၢမၤနးလၢမုၢ်မဆါတနံၤအိၣ်အါမးန့ၣ်လီၤ. နကအိၣ်ဒီးအဝဲသ့ၣ်, ဒီးပှၤလၢတီခိၣ်ရိၣ်မဲဟ့ၣ်ဆူကွၢ်မဲာ်လၢ ဆၢထၢၣ်ဒီးဂုာ်ကျဲးစၢးလၢပိာ်မုၣ်ပိာ်မၢၤသ့ၣ်တဖၣ် ကဒိးန့ၢ်ဘၣ်ဝဲတၢ်ကပီၤသ့ၣ်တဖၣ်အဂီၢ်, နကအိၣ်ဒီးအဝဲသ့ၣ် နကလဲၤတၢ်ဒီးလၢတၢ်လဲၤတၢ်က့ၤ တၢ်ဆ့ၣ်နီၤဆၢထၢၣ် ပူၤစ့ၢ်ကီးကပူၤဖျဲးဒီးတၢ်ကီတၢ်ခဲ တၢ်တြီမၤတံာ်တာ်အကလုာ်ကလုာ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဒီးပထံၣ်ဘၣ်လၢတၢ်အိၣ်ဖှိၣ်တဖုဘၣ်တဖု တၢ်အိၣ်ဖှိၣ်တကရၢကရိဘၣ်တကရၢကရိ အိၣ်စ့ၢ်ကီးဒီးမိၢ်ပိာ်မုၣ်ကရၢ, ဒီးနကဆိၣ်ဂ့ၤဘၣ်ဒံးမိၢ်ပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤ, ခိၣ်နၢ်သ့ၣ်တဖၣ်မ့ၢ်လၢအတၢ်ဆၢထၢၣ်လၢဘီမုၢ်တၢ်သးခုကစီၣ် တၢ်ဖံးတၢ်မၤ တၢ်ဖံးသကိးမၤသကိး, ကမ့ၢ်ပိာ်မုၣ်လၢအိၣ်ဒီးတၢ်သူၣ်ဒူသးဒူ, ကမ့ၢ်ပိာ်မုၣ်လၢဟ့ၣ်ထီၣ်တၢ်လၢ်လၢအဂ့ၤကတၢၢ် အိၣ်ဒီးတၢ်သူၣ်စူၤသးစူၤလၢဘီမုၢ်တၢ်သးခုကစီၣ် တၢ်ဖံးတၢ်မၤအဂီၢ်, ဒ်သိးနီၢ်အ့စတၢ်ဂၢၤဆၢထၢၣ်လၢထံကီၢ်ကဒိးန့ၢ်ဘၣ်တၢ်သဘျ့အဂီၢ်, အိၣ်ဒီးတၢ်သူၣ်ဒူသးဒူအဂီၢ်, ပဝဲမုၢ်မဆါတနံၤ ပိာ်မုၣ်ပိာ်မၢၤသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဂၢၤဆၢထၢၣ်လၢ ပဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်အဂီၢ် အိၣ်ဝဲဒၣ်လၢတၢ်ခွဲးတၢ်ယာ်အိၣ်ပှဲၤဝဲဒၣ်လၢပစုပူၤန့ၣ်လီၤ. နကဟ့ၣ်ဘၣ်ဒံးပှၤသးအဂံၢ်အဘါ, ပသုတမ့ၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢအိၣ်ဒီးတၢ်ပျံၤတၢ်ဖုး, အိၣ်ဒီးတၢ်ဘၣ်ယိၣ်ဘၣ်ဘီ, အိၣ်ဒီးတၢ်သူးက့ၤအသးဆူလီၢ်ခံတဂ့ၤ, ပကကွၢ်တၢ်ဆူမဲာ်ညါ, ပကမ့ၢ်ပှၤသ့ၣ်တဖၣ်လၢစိာ်ကဖီထီၣ်ဘီမုၢ်တၢ်သးခုကစီၣ်တကးဒံးဘၣ်, ပကမ့ၢ်ပှၤသ့ၣ်တဖၣ်လၢစိာ်ကဖီထီၣ်ပဟံၣ်ပဃီ, ဒ်သိးပဟံၣ်ဖိဃီဖိသ့ၣ်တဖၣ်ကထံၣ်ကသ့ၣ်ညါက့ၤယွၤ, ကမ့ၢ်ခရံာ်ဖိဟံၣ်ဒိၣ်ဃီထၢသ့ၣ်တဖၣ်လၢအိၣ်မူလဲၤတၢ်လၢကျဲလိၤကျဲတီ, အိၣ်မူလဲၤတၢ်လၢကျဲလၢအဘၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နကမၤစၢၤပှၤ, နကဟ့ၣ်အါထီၣ်ပှၤသးအပၢ်ရမံၤတဂၤလၢပသနၢၣ်ဒၣ်ဝဲအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပမ့ၢ်ပိာ်မုၣ်ပိာ်မၢၤသ့ၣ်တဖၣ်, ပမ့ၢ်ပှၤလၢအဂံၢ်စၢ်ဘါစၢ်န့ၣ်လီၤ. ဘၣ်ဆၣ်သနာ်က့ ပလိၣ်ဘၣ်လၢနကဟ့ၣ်ဆူၣ်ထီၣ်က့ၤပဂံၢ်ပဘါ, နကအိၣ်ဒီးပှၤ နကလဲၤတၢ်ဒီးပှၤ, ပလိၣ်ဘၣ်စ့ၢ်ကီးလၢမိၢ်သ့ၣ်တဖၣ် ကသ့သုးဘူးအါထီၣ်အသးလၢနခီၣ်ထံးမဲာ်ညါ, ကသ့အိၣ်မူမၤလၤမၤကပီၤဆၢက့ၤနၤ, ကသ့အါထီၣ်လၢတၢ်ရ့ဒီးနၤလၢတၢ်ထုကဖၣ်, ကသ့အါထီၣ်လၢတၢ်ရ့ဒီးနၤလၢတၢ်အဲၣ်ဖးနကလုၢ်ကထါအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဆိၣ်ဂ့ၤဆိၣ်ဝါဘၣ်ဒံးမိၢ်ပိာ်မုၣ်ပိာ်မၢၤသ့ၣ်တဖၣ်, ဒီးပပိာ်မုၣ်ကရၢခိၣ်နၢ်သ့ၣ်တဖၣ် ကိးဒ်နီၢ်ဂၤဒဲးလၢတၢ်ဖံးတၢ်မၤအပူၤစ့ၢ်ကီး, နကအိၣ်ဒီးအဝဲသ့ၣ် နကလဲၤတၢ်ဒီး, ဒီးပထံၣ်ဘၣ်လၢတၢ်အိၣ်ဖှိၣ်ပူၤစ့ၢ်ကီး အိၣ်စ့ၢ်ကီးဒီး မိၢ်ပိာ်မုၣ်ပိာ်မၢၤလုၢ်ဒိၣ်ပှ့ၤဒိၣ်န့ၣ်လီၤ. နကဆိၣ်ဂ့ၤဘၣ်ဒံး ပဝဲပသရၣ်မုၣ်ဟဲဆၢနီၢ်ကစၢ်ဒၣ်ဝဲဒ်တၢ်အိၣ်ဖှိၣ်အပူၤ အဝဲမ့ၢ်ခိၣ်နၢ်တဂၤ, မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤန့ၣ်လီၤ. နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ အပူၤကွံာ် အဝဲနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမၤတံာ်တာ်အီၤ, ဘၣ်ဆၣ်သနာ်က့ခဲအံၤ ဘူၣ်က့ၤဘျါက့ၤ, ဘၣ်ဆၣ်သနာ်က့ဘျါက့ၤတမုၢ်နီၢ်ဒံးဘၣ်, ပလိၣ်ဘၣ်လၢနကဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤပှဲၤ လၢတၢ်ဖံးသကိးမၤသကိးလၢဘီမုၢ်တၢ်သးခုကစီၣ်အပူၤ, တၢ်ဘၣ်ထွဲဒီးတံၤသကိးတဂၤဘၣ်တဂၤ, နကဟ့ၣ်ဘၣ်ဒံးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်စံးတၢ်ကတိၤမ့ၢ်ဂ့ၤ, တၢ်လၢဘၣ်ထွဲဒီး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ကမ့ၢ်တၢ်ဘၣ်ထွဲလၢအမုာ်ကိးဒ်နီၢ်ဂၤဒဲး, ပကဖံးသကိးမၤသကိးအီၤလၢတၢ်သးတဖျၢၣ်ဃီ အိၣ်ဒီးတၢ်အဲၣ်တၢ်ကွံ, အိၣ်ဒီးတၢ်ဃူတၢ်ဖိး, အိၣ်ဒီးတၢ်လဲၤလၢညါလိာ်သး, အိၣ်ဒီးတၢ်နၢ်ပၢၢ်လိာ်သး ဒ်သိးတၢ်အိၣ်ဖှိၣ်အစုဒုၣ်စုတီၤကဒိၣ်ထီၣ်လဲၤထီၣ်, ခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်လဲၤထီၣ်, ဒီးတၢ်အိၣ်ဖှိၣ်ကကဲထီၣ်စ့ၢ်ကီး တၢ်သူၣ်မံသးမံ ခရံာ်နီၢ်ကစၢ်ဒၣ်ဝဲကသူၣ်ခုသးခုဘၣ်လၢ ဖိအလံၤမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ ဒီးတၢ်သးခုကစီၣ်ဒိၣ်ထီၣ်လဲၤထီၣ်အဃိ သးပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နကဟ့ၣ်အါထီၣ်ပှၤသးအဂံၢ်အဘါ, နကဟ့ၣ်ဘၣ်ဒံးပဝဲသ့ၣ်တဖၣ် မိၢ်ပိာ်မုၣ်ပိာ်မၢၤသ့ၣ်တဖၣ် ပကသ့မ့ၢ်ပှၤလၢဆီလီၤတၢ်စူၢ်တၢ်နာ်ဂၢၢ်ကျၢၤကျၢၤ, ပကမၤနၢၤကွံာ်ဟီၣ်ခိၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢမုၢ်မဆါတနံၤ လၢကမၤတံာ်တာ်ပှၤ လၢကမၤဟးဂီၤပတၢ်စူၢ်တၢ်နာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢပတၢ်စူၢ်တၢ်နာ်အပူၤ လၢတၢ်ကီတၢ်ခဲအပူၤ ပတၢ်စူၢ်တၢ်နာ်သ့ၣ်တဖၣ်သုတဟးဂီၤတဂ့ၤ. ပကသ့သုးဘူးပသးလၢနခီၣ်ထံးမဲာ်ညါ, ပကသ့မ့ၢ်ပှၤလၢမၤနၢၤတၢ်, ဒီးကဲထီၣ်စ့ၢ်ကီးတၢ်ကပီၤလၢပခိၣ်ပဃၢၤ, ဒီးကဲထီၣ်စ့ၢ်ကီးတၢ်ကပီၤလၢပဟံၣ်ဒူၣ်ဃီထၢသ့ၣ်တဖၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. နကဆိၣ်ဂ့ၤဘၣ်ဒံးဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်, မိၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ကမ့ၢ်ခရံာ်ဖိဟံၣ်ဒူၣ်ဃီထၢလၢအိၣ်မူသ့လဲၤတၢ်လၢနဂံၢ်နဘါ, သုတမ့ၢ်မိၢ်သ့ၣ်တဖၣ်လၢအိၣ်မူမံခ့မံသပ့ၤ, အိၣ်မူနာ်လီၤထဲအဂံၢ်ဘါ, အိၣ်မူဒီးတၢ်တာ်ကျိၣ်တၢ်စ့, လူၤဖဲဟီၣ်ခိၣ်အတၢ်မုာ်တၢ်ခုၣ်တဂ့ၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, ကမ့ၢ်မိၢ်သ့ၣ်တဖၣ်လၢကွဲက့ၤပှၤဆူခရံာ်အအိၣ်, ကဲထီၣ်က့ၤတၢ်ကပီၤလၢအဂ့ၤကတၢၢ်လၢဟံၣ်ဖိဃီဖိ, ဒီးကဲထီၣ်က့ၤတၢ်ကပီၤအဂ့ၤကတၢၢ်လၢတၢ်အိၣ်ဖှိၣ်အဂီၢ်, ဒီးကဲထီၣ်စ့ၢ်ကီးတၢ်ကပီၤလၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, အိၣ်ဒီးပှၤလဲၤတၢ်ဒီးပှၤဆိၣ်ဂ့ၤဘၣ်ဒံးမိၢ်သ့ၣ်တဖၣ်တနီၤနီၤအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. နကကဲထီၣ်တၢ်ဂံၢ်တၢ်ဘါလၢအဂီၢ်, နကဟ့ၣ်ဆူၣ်ထီၣ်က့ၤအဂံၢ်အဘါ, တနီၤနီၤဟးတတုၤက့ၤတတုၤ, တနီၤနီၤအိၣ်လၢလီၢ်မံခိၣ်, ဒီးတနီၤနီၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမၤတံာ်တာ်အီၤဒိၣ်ဒိၣ်မုၢ်မုၢ်န့ၣ်လီၤ. နကမၤဘျါက့ၤအီၤလၢနစိနကမီၤ, နလၤနကပီၤ, ဒီးကသ့ပလၢၢ်ဘၣ်အါထီၣ်နတၢ်အဲၣ်, ဒီးကသ့အိၣ်မူသ့စံးဘျုးစံးထီၣ်ပတြၢၤနတၢ်မၤဂ့ၤလၢအဝဲသ့ၣ်တဖၣ်အဖီခိၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ယဃ့ထီၣ်တၢ်လၢနၤအံၤ ယမ့ၢ်ဖိလၢဂံၢ်စၢ်ဘါစၢ်တဂၤန့ၣ်လီၤ. ဝံသးစူၤသးကညီၤပျၢ်ကွံာ်တၢ်ဂံၢ်စၢ်ဘါစၢ်လၢ ယမၤကမၣ်ဘၣ်ပၢ်သးဘိယွၤ, တကးဒံးဘၣ် ယမၤကမၣ်ဘၣ်ပှၤအါဒံအါဂၤ, ယမၤကမၣ်ဘၣ်ပှၤလၢယခိၣ်ယဃၢၤ, ယမၤကမၣ်ဘၣ်ပှၤလၢယသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤသ့ၣ်တဖၣ်ခဲလၢာ်ခဲဆ့, ဒီးတူၢ်လိာ်ဘၣ်ဒံးတၢ်ထုကဖၣ်တၢ်ဃ့ကညးန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံအစၢ်လၢမူခိၣ်ဧၢ, အၤမ့ၣ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိလီၤ ပၢ်ဧၢ, မဟါကတလါ ပလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် တကးဒံးဘၣ် ပနုာ်လီၤဘၣ်လၢ လါစဲးပထ့ဘၢၣ် 1 သီအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ်ဒီးတနံၤကျၢၤစ့ၢ်ကီးလီၤ ပၢ်ဧၢ, ပလဲၤခီဖျိအီၤပှဲၤမးဒီးနဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ပအိၣ်ဘၣ်ဒီးကစၢ်အဖိခွါသ့ၣ်တဖၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါ, ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သး, ပၢ်ဧၢ, ပစံးဘျုးဘၣ်ပၢ်သးဘိဘျုးအဖှိၣ်ဒိၣ်နီၢ်မး, လၢပအိၣ်ဘၣ်ဒီးပခိၣ်ပနၢ်ဒ်သိးအံၤအဃိ စံးဘျုးနၤ, အဝဲသ့ၣ်တၢ်အိၣ်မူခါဆူညါစ့ၢ်ကီးပၢ်ဧၢ, ဟ့ၣ်ဘၣ်အဝဲသ့ၣ်နီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးပၢၤဘၣ်အဝဲသ့ၣ်တၢ်အိၣ်မူ, ဆှၢဘၣ်အဝဲသ့ၣ်တၢ်အိၣ်မူ, ဒီးဆိၣ်ဘၣ်စ့ၢ်ကီးပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ဘၣ်ဃ့ထီၣ်ကိးရၤဆူကစၢ်သးဘိယွၤအအိၣ်န့ၣ်လီၤ. ဆိဝံသးစူၤ လၢပျၢ်လၢ်ဘၣ်ယၤအံၤတၢ်ဂံၢ်စၢ်ဘါစၢ်, ဒ်တၢ်တလၢတပှဲၤလၢအိၣ်လၢပှၤခီၣ်ထံးမဲာ်ညါကိးမံၤကိးမံၤန့ၣ်, ဒီးဝံသးစူၤလီၤ သးကညီၤဒီးတူၢ်လိာ်ဘၣ်ယတၢ်ဃ့ထီၣ်ကိးရၤတၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပခရံာ်တၢ်အိၣ်ဖှိၣ်, ပအိၣ်ဘၣ်ဒီးပခိၣ်ပနၢ်, ပသရၣ်သရၣ်မုၣ်သ့ၣ်တဖၣ်, ပမုၢ်ဂၢ်ဖါတံၢ် ပဖံဖုသ့ၣ်တဖၣ်, လၢအဲၣ်နၤ ပျံၤနၤ, ဒီးအဲၣ်နတၢ်သးခုကစီၣ်တၢ်ဖံးတၢ်မၤ, ဒီးအဲၣ်ပဝဲဖိလံၤသ့ၣ်တဖၣ်န့ၣ်လီၤ. ထီဘိဒီးထီဘိန့ၣ် ဘၣ်ယိၣ်ဒၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးထီဘိဒီးထီဘိန့ၣ် ဆိကမိၣ်တၢ်လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးတကးဒံးဘၣ် ထီဘိဒီးထီဘိန့ၣ် အဝဲသ့ၣ်တဖၣ်န့ၣ် ဘိၣ်ဘံပှၤ လၢတၢ်ထုကဖၣ်န့ၣ်လီၤ. ပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်, ပအိၣ်ဘၣ်ဒီးပမုၢ်ဂၢ်ဖါတံၢ် ဖံဖုဒ်သိးအံၤဃိပၢ်ဧၢ, စံးဘျုးနၤဒိၣ်နီၢ်မး ဟ့ၣ်ဘၣ်ဝဲမ့ၢ်သ့ၣ်ကိးဒံးနီၢ်ဂၤဒဲး လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤန့ၣ်တက့ၢ်. လၢသးပှၢ်လၢသးပှၢ်အလီၢ်, လၢသးစၢ်လၢသးစၢ်အလီၢ်, ပၢ်ဧၢ, ဆိၣ်ဂ့ၤဘၣ်ဝဲမ့ၢ်သ့ၣ်တၢ်အိၣ်မူထူးထူးတီၤတီၤ, ဆိၣ်ဂ့ၤဘၣ်ပှၤလၢအဘၣ်ထွဲဘၣ်ဝဲမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, သ့ၣ်နီၣ်ဘၣ်လီၤ ပမုၢ်ဂၢ်ဖါတံၢ် ပဖံဖုတနီၤန့ၣ်လၢမံၤတူၢ်ပှၢ်တီၤဆၢကတီၢ်, တနီၤဒၣ်လဲာ် လီၤဖိသၣ်အိၣ်ဝဲဒၣ်. ပၢ်ဧၢ, ဟ့ၣ်ဘၣ်ဝဲမ့ၢ်သ့ၣ်တၢ်သူၣ်မံသးမုာ် တၢ်သူၣ်ခုသးခု လၢတနံၤဂီၢ်တနံၤဂီၢ်, ဆိၣ်ဂ့ၤဘၣ်ဖိလံၤ လၢအံးထွဲကွၢ်ထွဲဝဲမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပအိၣ်စ့ၢ်ကီးဒီး ပဆီထံသီကျး တၢ်ဆါတၢ်ပှ့ၤ အလီၢ်ဖိတတီၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပှၤလၢတီခိၣ်ရိၣ်မဲ အံးထွဲကွၢ်ထွဲပၢတၢ်သ့ၣ်တဖၣ် ပဒီပုၢ်ဝဲၢ်ပညါဖိဒိၣ်စၢ်လံၤသ့ၣ်တဖၣ်, ဆိၣ်ဂ့ၤဘၣ်ဝဲမ့ၢ်သ့ၣ်တၢ်အိၣ်မူကိးဒံးနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးပှၤလၢဟဲပှ့ၤတၢ်ဟဲကွၢ်ကီတၢ်သ့ၣ်တဖၣ်ကိးဒံးနီၢ်ဂၤဒဲး, ဒီးတၢ်ဆါတၢ်ပှ့ၤတခါအံၤန့ၣ် ပစူးကါအီၤလီၤလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. အဃိပၢ်ဧၢ, တၢ်ဖိတၢ်လံၤသ့ၣ်တဖၣ်အံၤန့ၣ် ပကဆါဘၣ်အီၤ ကလဲၤတရံးဘၣ်အသးတဝီဘၣ်တဝီ, ဒီးကအိၣ်ဒီးတၢ်ဒိၣ်ထီၣ်လဲၢ်ထီၣ်ဖီခိၣ်အီၤဆိၣ်ဂ့ၤဘၣ်, ဒီးဒုးပူၤဖျဲးစ့ၢ်ကီး လၢတၢ်ဟုၣ်တၢ်ဘျၣ်တၢ်ကွၢ်ဝံၣ်ကွၢ်စူၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပအိၣ်စ့ၢ်ကီးဒီး ပသိလ့ၣ်ဖိတဆိ လၢနဟ့ၣ်သါပှၤစ့ၢ်ကီးန့ၣ်လီၤ. ဒီးပထံၣ်ဘၣ်လၢပသိလ့ၣ်ဖိတဆိအံၤန့ၣ် ပစူးကါဘၣ်အီၤ ပသူစွဲဘၣ်အီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ပၢ်ဃိပၢ်ဧၢ, စံးဘျုးနၤဒိၣ်နီၢ်မး, ဒီးတကးဒံးဘၣ်ပအိၣ်ဝဲဘၣ်စ့ၢ်ကီးဒီးပဒီပုၢ်ဝဲၢ် လၢအံးထွဲကွၢ်ထွဲအီၤ တၢ်လၢအလိၣ်အဖီခိၣ် ကွၢ်ထွဲဝဲမၤဘၣ်လီၢ်ဘၣ်စးက့ၤဝဲ အီၣ်ဘၣ်က့ၤဝဲ အိၣ်, ဒီးပထံၣ်ဘၣ်လၢတၢ်လၢအလိၣ်လၢကါတဆိအံၤအဖီခိၣ် တၢ်လၢာ်ဘူၣ်လၢာ်စ့ၤအဖီခိၣ်စ့ၢ်ကီး ပထံၣ်ဘၣ်လၢ ပမုၢ်ဂၤဖါတံၢ်သ့ၣ်တဖၣ်န့ၣ် ဖံးသကိးမၤသကိးဝဲအိၣ်, အဃိပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးပသိလ့ၣ်ဖိတခိၣ်အံၤ ပကစူးကါဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤအပူၤ, ဒီးဆိၣ်ဂ့ၤဘၣ်ပှၤလၢအနီၣ်သိလ့ၣ်သ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပအိၣ်စ့ၢ်ကီးဒီးပလံာ်သီဖီဒ့, ပဖိပလံၤဖိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢတၢ်အိၣ်သး ဒ်အံၤအဃိဒီး ဖိပလံၤတနီၤဒုန့ၣ်က့ၤထီၣ်ဝဲဒၣ်လၢကစၢၢ်ခိၣ်ကျိကျါ, ဒီးတနီၤလဲၤတုၤလၢဒဲကဝီၤသ့ၣ်တဖၣ်န့ၣ်အိၣ်ဝဲ, ဒီးခဲအံၤန့ၣ်အိၣ်တ့ၢ်ဝဲဒၣ်ဝဲ အီၤန့ၣ်နံၣ်နံၣ်ဖဲဖဲသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ်တုၤဝဲဒၣ်လၢသးစၢ်ဆၢကတီၢ်လံ, ဒီးပထံၣ်ဘၣ်လၢအဝဲသ့ၣ်တၢ်ဒိၣ်ထီၣ်တဆီဘၣ်တဆီန့ၣ် အိၣ်ဝဲဒၣ်ဒီးတၢ်သူၣ်ဆးသးဆး တၢ်သူၣ်ဖးသးဖးအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် ကမၤလိဟံးန့ၢ်တၢ်အဂ့ၤကတၢၢ်, ဟ့ၣ်ဘၣ်အဝဲသ့ၣ်ခိၣ်နူာ်လၢအဂ့ၤ သးလၢကဆှီ ကအိၣ်ဒီးတၢ်စိာ်မဲာ်စိာ်နါလၢအဂ့ၤ, ဒီးကမ့ၢ်ဖိသ့ၣ်တဖၣ်လၢဂုာ်ကျဲးစၢးတၢ်ဂ့ၤကတၢၢ်, ဒီးခါဆူညါန့ၣ် ကမ့ၢ်ဒၣ်ဝဲ ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဒံးနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ပမုၢ်ဂၤလၢ အံးထွဲကွၢ်ထွဲပၢဆှၢဒုးဒိၣ်ထီၣ်အီၤမ့ၢ်ဂ့ၤ, ဃုာ်ဒီး ဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်ဝဲသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဒီးခဲအံၤဖဲပလုၢ်သီဖီဒ့ အိၣ်တၢ်ဆိးတၢ်အလီၢ်န့ၣ် ပအိၣ်စ့ၢ်ကီးဒီး ပဖီအီၣ်တၢ်တ့အီၣ်တၢ်အလီၢ်န့ၣ်လီၤ. ဒီးပတၢ်ဖီအီၣ်တ့အီၣ်တ့ၢ် ပဖီအီၣ်တ့အီၣ်တၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်လၢ ပဒီပုၢ်ဝဲၢ်လၢဟဲသူၣ်ကစီၤထီၣ်သးအဂီၢ် လၢဟဲအိၣ်လၢပကၠိကရၢၢ်တဖျၢၣ်အံၤအပူၤသ့ၣ်တဖၣ်အဂီၢ်န့ၣ်လီၤ. ဒီးပထံၣ်ဘၣ်လၢပှၤလၢအဟ့ၣ်လီၤသးလၢာ်လၢာ်ဆ့ဆ့သ့ၣ်တဖၣ်စ့ၢ်ကီးအိၣ်ဝဲ, ဒ်အမ့ၢ် ပပုၢ်ဒ့မုၣ်ပုၢ်ဝါမ့ၢ်ဂ့ၤ, ပပုၢ်ခူဝ့ၢ်မုၣ်မ့ၢ်ဂ့ၤ, န့ၣ်သိးအဲချၢၣ်မ့ၢ်ဂ့ၤ, ဒီးန့ၣ်သိးအီၤန့ၣ်ဖဲဖဲနံၣ်နံၣ်သ့ၣ်တဖၣ်, ဒီးခဲအံၤအါထီၣ်န့ၣ်တိတဂၤ ဃုာ်ဒီးဒါလီၤတံၢ်အဝဲၢ်ခွါဖိတဂၤ, ဒီးပဒီပုၢ်ဝဲၢ်လၢဖဲအံၤ ထံၣ်ဘၣ်လၢမ့ၢ်တၢ်လၢအလိၣ်အဖီခိၣ်တဘျီဘၣ်တဘျီန့ၣ် အဝဲသ့ၣ်တဖၣ်န့ၣ် ဟဲဖံးသကိးမၤသကိး ဖံးစၢၤမၤစၢၤဝဲ, ပၢ်ဧၢ, ပအိၣ်ဘၣ်ဒီးပဒီပုၢ်ဝဲၢ်ဒ်သိးအံၤအဃိ စံးဘျုးဘၣ်ပၢ်သးဘိဘျုးဖှိၣ်ဒိၣ်နီၢ်မး, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီၤတီၤကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကီလၢအနံၤဒဲး ကီလၢအနံၤဒဲးန့ၣ် အဝဲသ့ၣ်တဖၣ်န့ၣ် ဘၣ်နၢတၢ်နၢဃိသ့ၣ်တဖၣ်န့ၣ်လီၤ. ခိပၢ်ဧၢ, အကိးပူၤလဲပူၤသ့ၣ်တဖၣ်န့ၣ် က့ၤဝ့ၤဝဲကိးမံၤကိးမံၤဒဲး, အဝဲသ့ၣ်တဖၣ်န့ၣ် ကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့လၢလၢပှဲၤပှဲၤထီထီအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်, ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပညါလီၤလၢ ဘၣ်လဲၤပျးကဒါခိၣ်သးအဃိ လၢတၢ်လဲၤလီၤဝံၤတကူၣ်, တၢ်ဒိးပျးသးပူၤစ့ၢ်ကီး အိၣ်ဒီးလဲၤတၢ်ဒီးအီၤ, တၢ်လဲၤဒီးတၢ်ဟဲက့ၤ, ကပှဲၤမးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ခုသးညီလၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်. ပညါမ့ၢ်ယဲၢ်စ့ၢ်ကီး လၢတၢ်ကွၢ်ဆၢၣ်မဲာ် တုပ်ကွေးစ့ၢ်ကီးပၢ်ဧၢ, ကပှဲၤက့ၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပဒီပုၢ်ဝဲၢ်မုၣ် သရၣ်မုၣ်အဲၣ်ခိၣ်ဖီစ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤဝဲဂ့ၤဂ့ၤဘၣ်ဘၣ်အဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်, ဒီးပညါဖီပူၤသ့မိၢ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ကအိၣ်ဆူၣ်အိၣ်ချ့ထီၣ်က့ၤဝဲကိးဒံကိးနီၢ်ဂၤဒဲး ဂ့ၤဘၣ်ဘၣ်လၢလၢပှဲၤပှဲၤအဂီၢ် ပၢ်ဧၢ, အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပဒီပုၢ်ဝဲၢ်လၢဟဲအိၣ်ကဒုလၢကစၢ်ကၠိကရၢၢ်အပူၤဖဲအံၤသ့ၣ်တဖၣ် အိၣ်ဝဲဒၣ်တဘျုးဒံးတဘျုးဂၤ, ဒီး အါဒံအါဂၤဒၣ်လဲာ်န့ၣ် ဘၣ်ဟဲအိၣ်ဝဲဒၣ်လၢ ဒီနံၣ်လၢအဘျဲၣ်လံန့ၣ်လီၤ. အဃိပၢ်ဧၢ, ပဒိသူၣ်ဒိသးစ့ၢ်ကီးလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးပနာ်သပှၢ်ပှၢ်လၢ ကစၢ်သးဘိယွၤ သုကလဲၤကတဲာ်ကတီၤန့ၢ်ဃာ်တၢ်ဆိၣ်ဂ့ၤအကျဲ သီသီလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပသမၢအလီၢ်တအိၣ်ဘၣ်, ပနာ်သပှၢ်ပှၢ်စ့ၢ်ကီးန့ၣ်လီၤ. အဃိပၢ်ဧၢ, ဟ့ၣ်ဘၣ်ပဝဲလၢတၢ်သးစူၤ, ဟ့ၣ်ဘၣ်ပဝဲလၢတၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးပကဒုသ့ၣ်တဖၣ်ကလီၤတံၢ် ပကဂၢၢ်ကျၢၤလၢနပူၤ, ဒီးပကမ့ၢ်ဖိသ့ၣ်တဖၣ်လၢမုၢ်လၢ်တၢ်လိၤလိၤလၢကစၢ်သးဘိယွၤအအိၣ်, ဒီးပသုတကဒံကဒါလၢတၢ်ကွဲန့ၢ်လွဲန့ၢ်အပူၤတဂ့ၤ, ပကအိၣ်ဒီးတၢ်နာ်ဂၢၢ်ဂၢၢ်ကျၢၤကျၢၤ လၢပတၢ်အိၣ်မူပူၤကိးဒံနီၢ်ဂၤဒဲး, ဖိသၣ်လၢဖိသၣ်အလီၢ်, သးစၢ်လၢသးစၢ်အလီၢ်, လၢပတံၤညါပတံၤညါအလီၢ်, ပဝဲၢ်လၢပဝဲၢ်အလီၢ်သ့ၣ်တဖၣ်ပၢ်ဧၢ, ပၢၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဒီးဒ်န့ၣ်အသိး ဖုတဂၤလၢအဝဲခီဖျိလၢ က့ၣ်ဒုးဆၢဖျူအဃိသတးဒီး အဝဲဃ့ၢ်တကဲလဲၤတကဲဘၣ်. သးကညီၤဘၣ်အီၤ, မၤဘျါဘၣ်က့ၤအီၤ, ဟ့ၣ်ဂံၢ်ဟ့ၣ်ဘါဘၣ်ဒံးအီၤစ့ၢ်ကီးန့ၣ်တက့ၢ်. ဒီးဖိခွါဖိဒါလီၤတံၢ်လီၤ ပၢ်ဧၢ, အစုအခီၣ်ကဆှိၣ်ထီၣ်က့ၤဝဲ ထူၣ်ပျၢ်ကလံၤသီၣ်ဂီၤသ့ၣ်တဖၣ် ကဘၣ်လီၢ်ဘၣ်စးက့ၤဝဲ, တၢ်ကတိၤကလံၤကျိသ့ၣ်တဖၣ်စ့ၢ်ကီး ကဘၣ်လီၢ်ဘၣ်စးက့ၤဝဲ, ကတိၤထီၣ်က့ၤတၢ်ကသ့, ဒီးဃ့ၢ်လဲၤဟးကသ့အဂီၢ်ပၢ်ဧၢ, အိၣ်သးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပတံၤတဂၤ, ပဖုတဂၤ, လၢအဝဲကွဲးဃာ်အမဲာ်ချံဝံၤစ့ၢ်ကီးအိၣ်တဂၤစ့ၢ်ကီးန့ၣ်လီၤ. ကဘျါဘၣ်က့ၤ အမဲာ်ချံတခါအံၤန့ၣ် ကဘျါဘၣ်က့ၤဂ့ၤဂ့ၤဘၣ်ဘၣ်, ဒီးကထံၣ်ထီၣ်တၢ်ဂ့ၤဂ့ၤဘၣ်ဘၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပဖိခွါတဂၤလီၤ ပသ့ၣ်ညါဘၣ်လၢ တလါဘၣ်တလါန့ၣ် အဝဲဘၣ်တြီတၢ်သွံၣ်န့ၣ်လီၤ. ပၢ်ဧၢ, ပှၤလၢအမၤဘျါအီၤသ့န့ၣ်မ့ၢ်ဒၣ်ထဲပၢ်သးဘိယွၤတဂၤအံၤန့ၣ်လီၤ. သးကညီၤအီၤ ဒီးမၤဘျါဘၣ်ဒံးအီၤ, ဟ့ၣ်ဆူၣ်အီၤသးအဂံၢ်အဘါ, အဝဲကအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ, ကဘျါဘၣ်ဒံးဝဲလၢကစၢ်သးဘိယ့ၣ်ၡူးခရံာ်မံၤပူၤအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်ဒ်န့ၣ်တက့ၢ်. ဒီးပအိၣ်စ့ၢ်ကီးဒီးပဒူၣ်ပုၢ်ဒ့မုၣ်ဖီဆူၣ်လီၤ. ပၢ်ဧၢ, အဝဲန့ၣ်အိၣ်ဒီးဆံးကၠူၣ်သွံကၠူၣ် ဒီးအိၣ်စ့ၢ်ကီးဒီးခီဖျိလၢဘၣ်အိၣ်ကသံၣ်ဖီၣ်ဒ်အံၤသိးအံၤအဃိဒီးအိၣ်စ့ၢ်ကီးဒီးနလီလီၤ. ပထံၣ်ဘၣ်လၢတၢ်လဲၤခီဖျိဒ်န့ၣ်ဆူၣ်ဒိၣ်နီၢ်မးန့ၣ်လီၤ. သနာ်က့ပၢ်ဧၢ, ပှၤလၢအမၤဂၢၢ်မၤကျၢၤအီၤ, ဒီးပှၤလၢဟ့ၣ်ဆူၣ်အီၤသးအဂံၢ်အဘါ, ဒီးပှၤလၢအမၤဘျါအီၤသ့န့ၣ်မ့ၢ်ဒၣ်ထဲပၢ်သးဘိယွၤတဂၤအံၤန့ၣ်လီၤ. အဃိပၢ်ဧၢ, သးကညီၤဘၣ်က့ၤပုၢ်ဒ့မုၣ်တဂၤအံၤ, ဒီးမၤဘျါဘၣ်က့ၤအီၤ, ဒီးအဝဲကအိၣ်ဆူၣ်အိၣ်ချ့ထီၣ်က့ၤဝဲဂ့ၤကလဲာ်, ဒီးကဘၣ်ပၢဆှၢနုာ်ဒိၣ်ထီၣ်ဘၣ်ဒံးလၢ အဖိသ့ၣ်တဖၣ်အဖီခိၣ်စ့ၢ်ကီးပၢ်ဧၢ, ဒုးနၢ်ပၢၢ်အီၤ ဒုးကူၣ်သ့အီၤ, ဆိၣ်ဂ့ၤအီၤထူထူတီတီ ဆိၣ်ဂ့ၤဘၣ်ဖိမုၣ်ဖိခွါဖိသ့ၣ်တဖၣ်လၢ နဟ့ၣ်သါအီၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဒိၣ်ကတၢၢ်လီၤ တၢ်ဘျုးဒိၣ်နီၢ်မး လၢပဒီပုၢ်ဝဲၢ်သ့ၣ်တဖၣ်အံၤအဂီၢ် နဟ့ၣ်အီၤ နဖိမုၣ်ဖိခွါသ့ၣ်တဖၣ်လၢအဲၣ်မၤဂ့ၤမၤစၢၤတၢ်, သူၣ်ကညီၤသးကညီၤတၢ်, သူၣ်အိၣ်သးအိၣ်တၢ်, ယူာ်ဃီၤဆူတၢ်ဟ့ၣ်သ့ၣ်တဖၣ် အကလုာ်ကလုာ်အမျိုးမျိုး သးတၢ်ဟ့ၣ်သ့ၣ်တဖၣ် မျိုးမျိုး တနီၤတကးဒံးဘၣ်လၢတၢ်ဆၢဂ့ၤဆၢဝါထုကဖၣ်ဒၣ်လဲာ်န့ၣ် ပၢ်ဧၢ, အိၣ်ဝဲဒၣ်န့ၣ်လီၤ. တကးဒံးဘၣ်ပၢ်ဧၢ, လၢအဝဲသ့ၣ်အဂီၢ်တကးဘၣ်, လၢပဝဲဖိ ယၤဖိတဂၤအဂီၢ်တကြၢးဒၣ်လဲာ် ယဒိးန့ၢ်ဘၣ်ယဲအဃိပၢ်ဧၢ, ယတစံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ယအိၣ်တသ့ဘၣ်. ဒီးယတစံးဘျုးစံးဖှိၣ်ဘၣ် ပမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အံၤစ့ၢ်ကီးန့ၣ် အိၣ်တသ့ဘၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. အဝဲသ့ၣ်တဖၣ်န့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်, ဒီးတအိၣ်တဒၢလၢကစၢ်အခီၣ်ထံးမဲာ်ညါနီတဂၤဘၣ်. တနီၤနီၤဒၣ်လဲာ်န့ၣ် ပၢ်ဧၢ, ပသ့ၣ်ညါမံၤအီၤလီၤ. ပတသ့ၣ်ညါနီၢ်ကစၢ်ဘၣ်. တနီၤနီၤဒၣ်လဲာ် ပတသ့ၣ်ညါအမံၤဘၣ်. ပသ့ၣ်ညါလၢအလီၢ်လၢအအိၣ်ဆိးဝဲခူဝ့ၢ်သ့ၣ်တဖၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲး, ဟ့ၣ်ဘၣ်အဝဲသ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဆိၣ်ဂ့ၤဘၣ်ဆူတနံၣ်တၢ်ဖံးတၢ်မၤလၢဖံးမၤဝဲ ဒီးဆိၣ်ဂ့ၤဘၣ်စ့ၢ်ကီးပှၤလၢအဘၣ်ထွဲဒီးအဝဲသ့ၣ်တဖၣ်, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်န့ၣ် ပၢ်ဧၢ, တအိၣ်တဒၢလၢကပၢ်သးဘိယွၤအခီၣ်ထံးမဲာ်ညါနီတမံၤနီတမံၤဘၣ်. ဆိၣ်ဂ့ၤမးလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးဒ်အမ့ၢ်သ့ၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢ အဟ့ၣ်မၤဘူၣ်မၤတီၢ်န့ၣ်အသိးန့ၣ် ခါဆူညါစ့ၢ်ကီး ကဟ့ၣ်မၤဘူၣ်မၤတီၢ်ဘၣ်န့ၣ်ဒိၣ်န့ၢ်ဒံးအါန့ၢ်ဒံးအလီၢ်ဂီၢ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ သးအိၣ်ဒီးဆၢဂ့ၤဆၢဝါဘၣ်က့ၤ ကစၢ်ဖိမုၣ်ဖိခွါလၢအအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်လီၤ. လၢပအိၣ်ဖဲအံၤဒ်န့ၣ် တဂၤလၢတဂၤ မဲာ်သကိးမဲာ်န့ၣ် ပထံၣ်လီၤပသး, အမ့ၢ်ဒ်သိးလၢ Zoom မ့ၢ်တ့ၢ်ပူၤဒ်န့ၣ် ပထံၣ်လီၤသးစှၤဒံစှၤဂၤ, ဒ်အမ့ၢ်ပညါလၢာ်ဒီမ့ၢ်ဂ့ၤ ပတံၤဒီ ပထံၣ်ဘၣ်ဝဲမ့ၢ်သ့ၣ် ဒီးတနီၤနီၤပထံၣ်လီၤဖျါလီၤမံၤ ပတထံၣ်အဂီၢ်သ့ၣ်တဖၣ်န့ၣ်အိၣ်ဝဲ, ဒီးတနီၤနီၤလၢ Facebook live stream ပူၤသ့ၣ်တဖၣ်န့ၣ်အိၣ်ဝဲ, YouTube channel သ့ၣ်တဖၣ်အပူၤစ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် မ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢနၤ, ဆၢရ့ဒီးနၤ, ဆၢသူၣ်ပိၢ်ဃီသးလၢနခီၣ်ထံးမဲာ်ညါ, ဆၢအိၣ်လၢနခီၣ်ထံးမဲာ်ညါ မုၢ်လၢ်တၢ်လၢနၤသ့ၣ်တဖၣ်န့ၣ်လီၤ. ပၢ်ဧၢ, ဟ့ၣ်ဘၣ်အဝဲသ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ, နီၢ်သးဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဒီးဆိၣ်ဂ့ၤဘၣ်အဝဲသ့ၣ်တၢ်တိာ်တၢ်ပညိၣ် တၢ်မုၢ်လၢ်တၢ်ကွၢ်စိ တၢ်မိၣ်န့ၢ်သးလီသ့ၣ်တဖၣ် ကိးမံၤကိးမံၤဒဲးန့ၣ်တက့ၢ်. ဆိၣ်ဂ့ၤမးစ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်ပနၢ်သရၣ်ဒိၣ် လၢအအိးထီၣ်န့ၢ်ပှၤတၢ်ဆိၣ်ဂ့ၤကျဲဒ်အံၤ, ပအိၣ်ဒီးပခိၣ်ပနၢ်ဒ်သိးအံၤအဃိ ပစံးဘျုးနၤ, ပစံးဘျုးဘၣ်ပခိၣ်ပနၢ်ပသရၣ်ဒိၣ်မ့ၢ်ဂ့ၤ, ဃုာ်ဒီးပှၤလၢမၤသကိးတၢ်ကိးဒံနီၢ်ဂၤဒဲး, ဖိပလံၤလၢဒိးန့ၢ်ပှၤတၢ်ဂီၤ, ဖိမုၣ်သရၣ်မုၣ်လၢ ဖီၣ်န့ၢ်ပှၤစဲးဖီကဟၣ်, ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤ, ဒီးကစၢ်ဖိခွါသ့ၣ်တဖၣ်လၢအဲၣ်နၤ ဒီးဟ့ၣ်လီၤသးလၢတၢ်ဒ့တၢ်အူသ့ၣ်တဖၣ်စ့ၢ်ကီး ပၢ်ဧၢ, ပတစံးဘျုးဘၣ်အဝဲသ့ၣ်ပအိၣ်တသ့ဘၣ်. အဂ့ၢ်ဒ်လဲၣ်, လၢအလီၢ်အလီၢ်ဒၣ်ဝဲန့ၣ်ပထံၣ် မ့ၢ်ပှၤသ့ၣ်တဖၣ်လၢပှၤလၢအရ့ဒိၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မး လၢဃ့ထီၣ်ကူၣ်ထီၣ်ဘၣ်တၢ်ဆူနအိၣ်အဃိတၢ်ဘျုးလီၤ. တၢ်ဃ့သ့ၣ်တဖၣ်ဒ်န့ၣ်တမ့ၢ်လၢအလၢပှဲၤဘၣ်. ဝံသးစူၤလီၤ. ဆိၣ်ဂ့ၤမးလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသး လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ဒီးပစံးဘျုးနၤ, ဒီးပအၢၣ်လီၤပနီၢ်ခိပနီၢ်သးပနၢ်ရံၣ်ပဆၢကတီၢ်လၢနစုပူၤလီၤပၢ်ဧၢ. အၤမ့ၣ်. တၢ်ဘျုးဒိၣ်မးလီၤ. ဒီးတနံၤညါအံၤ ပသးခုစံးဘျုးကစၢ်ယွၤဒိၣ်နီၢ်မး, ကစၢ်ယွၤအိၣ်ဒီးပှၤလၢပတၢ်နုာ်လီၤလၢတၢ်ဒုၣ်တၢ်အီၣ်တၢ်ထုကဖၣ်, ဒီးဒ်ပဃ့ဆိတ့ၢ်ကစၢ်အသိးလီၤ. တနံၤညါအံၤပထံၣ်ဘၣ် လၢပဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ်အါမး ဃုာ်ဒီးပှၤလၢဘူၣ်သကိးဘါသကိးတၢ်လၢကလံၤကျါ လၢ Zoom meeting အပူၤမ့ၢ်ဂ့ၤ, Facebook live stream အပူၤမ့ၢ်ဂ့ၤ, လၢ YouTube channel အပူၤသ့ၣ်တဖၣ်မ့ၢ်ဂ့ၤ, ဒီးလၢသရိာ်စိမိၤအပူၤအံၤသ့ၣ်တဖၣ်မ့ၢ်ကိးဒံနီၢ်ဂၤဒဲး, ဃုာ်ဒီးတနံၤညါအံၤ ပှၤလၢအမၤသကိးတၢ် ကိးဒံနီၢ်ဂၤဒဲး လၢတၢ်ဟ့ၣ်ခီဟ့ၣ်နီၤ လၢတၢ်သိၣ်လိ ဒီးလၢတၢ်အုၣ်သးသ့ၣ်တဖၣ်, ဒီးပှၤလၢကွၢ်ထွဲန့ၢ်ပှၤစဲးဖီကဟၣ် ပုၢ်ဒ့မုၣ် သရၣ်မုၣ်မ့ၢ်ဂ့ၤ, ဒီးပှၤလၢအဘါထုကဖၣ်တၢ် တဂၤဘၣ်တဂၤစုာ်စုာ်, ဒီးပပုၢ်သရၣ်မ့ၢ်စံ လၢအဆှၢပှၤလၢတၢ်ဒ့ ဃုာ်ဒီးပဒီပုၢ်ဒီဝဲၢ်ကိးဂၤဒဲး လၢအမၤလၤကပီၤကစၢ်ယွၤ ခီဖျိလၢတၢ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒီးပပုၢ်ဒ့မုၣ်ဖိလၢအဒိးန့ၢ်ပှၤ camera ကိးဒံနီၢ်ဂၤဒဲး, စံးဘျုးသုဝဲဒၣ်ဒိၣ်မးန့ၣ်လီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢပှဲၤထူးတီၤ ကလီၤဘၣ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤထူးထူးတီၤတီၤန့ၣ်တက့ၢ်. မ်တၢ်ဘိးဘၣ်သ့ၣ်ညါ တၢ်ဘိးဘၣ်သ့ၣ်ညါအဂုၤအဂၤ မ့ၢ်တအိၣ်လၢၤဘၣ်အဃိန့ၣ်, ဆၢကတီၢ်ခဲအံၤန့ၣ် ပကလဲၤလၢတၢ်ထုကဖၣ်ကျၢၤတံၢ်စံးဘျုး, ဒီးပအိၣ်စ့ၢ်ကီးဒီး ပဒီပုၢ်ဝဲၢ် လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤ လၢအမ့ၢ်ဝဲဒၣ်လါ September ပှၤသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ကတဲာ်ကတီၤန့ၢ် ပဝဲ လၢတၢ်နီၢ်ခိတၢ်ကတဲာ်ကတီၤသ့ၣ်တဖၣ်လီၤ. အဃိဒီး ခဲကလၢ တၢ်ဒုၣ်တၢ်အီၣ်တၢ်ထုကဖၣ် တၢ်ရဲၣ်တၢ်ကျဲၤတၢ်ဆၢကတီၢ်မ့ၢ်ဝံၤန့ၣ်ဒီး ပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ် ပအိၣ်ဒီးပထံသကိးလၢသူၣ်ဂ့ၤသးဝါလၢအဲၣ်ဘၣ်ပှၤသ့ၣ်တဖၣ် အတၢ်ကတဲာ်ကတီၤအဃိဒီး ပကဟံးန့ၢ်သကိးကိးဒံနီၢ်ဂၤဒဲးမ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသး မ့ၢ်ပတၢ်ဘိးဘၣ်သ့ၣ်ညါ ဒီးမ့ၢ်ပတၢ်သကွံာ်ကညးစ့ၢ်ကီးန့ၣ်လီၤ. လၢပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်လီၤလီၤဆီဆီန့ၣ် တနံၤညါအံၤ ပဃ့ကညးဘၣ်လၢပဝဲၢ်မုၣ်သရၣ်မုၣ်လီၤရၣ်ထူ လၢအဝဲဒၣ်ကဘါထုကဖၣ်ဆၢဂ့ၤဆၢဝါ ပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ဒီးပဒီပုၢ်ဝဲၢ်ခဲလၢာ်ခဲဆ့အိၣ်ဝဲဒၣ်နွံဂၤန့ၣ်လီၤ. ပှၤအဆိကတၢၢ်တဂၤမ့ၢ်ဝဲဒၣ်ပပုၢ်ဒ့မုၣ်နီၢ်သံၣ်ထူ, ပပုၢ်ဒ့မုၣ်နီၢ်သံၣ်ထူ, ပှၤမ့ၢ်ဝဲဒၣ်ညါထွ့မိၢ်ဖိမုၣ်လီၤ. ဒီးပှၤခံဂၤတဂၤလၢအမ့ၢ်ဝဲဒၣ် ပနီၢ်သရၣ်မုၣ်ထူမုၣ်, နီၢ်သရၣ်မုၣ်ထူမုၣ်, အဝဲအဂီၢ်စ့ၢ်ကီး သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးသၢဂၤတဂၤ မ့ၢ်ဝဲဒၣ်ပထံသကိး ဒီပုၢ်ဝဲၢ်မုၣ် နီၢ်ပှ့ၢ်ဖၠူၣ်, နီၢ်ပှ့ၢ်ဖၠူၣ် မ့ၢ်ဝဲဒၣ်ပညါမ့ၢ်ယဲၢ်အဖိမုၣ်န့ၣ်လီၤ. ဒီးလွံၢ်ဂၤတဂၤန့ၣ် မ့ၢ်ဝဲဒၣ်စီၤဒဲထူ, စီၤဒဲထူ မ့ၢ်ဝဲဒၣ် ပနီၢ်မၤဝၤစဲးထံအဖိခွါဖိ, လၢန့ၣ်အသိး ပှၤယဲၢ်ဂၤတဂၤမ့ၢ်ဝဲဒၣ် ပဝဲၢ်ခွါကိးထိၣ်စၢ်ဆၢ, ပကိးလၢကိးထိၣ်ဖိ, မ့ၢ်ဝဲဒၣ်မး ပဝဲၢ်မုၣ်သရၣ်မုၣ်အဲၣ်ခုအဝၤသးဘိ, ဒီးဒ်န့ၣ်အသိး ပှၤဃုဂၤတဂၤမ့ၢ်ဝဲဒၣ် ပပုၢ်ဒ့ခွါဒိၣ်န့ၢ်ထူ, ပပုၢ်ဒ့ခွါဒိၣ်န့ၢ်ထူ မ့ၢ်မၤညံထူအဖိခွါလီၤ. ဒီးသ့ၣ်ညါဘၣ်စ့ၢ်ကီးလၢတနံၤညါအံၤန့ၣ် အဝဲဒၣ်ကဟးထီၣ်လၢ တရူးကီၢ်လီၤ လၢတၢ်ဖံးတၢ်မၤအဂီၢ်အဃိဒီး လီၤဆီဒၣ်တၢ် သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လၢပုၢ်ဒ့ခွါဒိၣ်န့ၢ်ထူအဂီၢ်စ့ၢ်ကီးန့ၣ်တက့ၢ်. ဒီးနွံဂၤတဂၤအကတၢၢ်တဂၤမ့ၢ်ဝဲဒၣ် ပဖိမုၣ်စဲးစဲးဖိန့ၣ်လီၤ. မ့ၢ်ဒၣ် ယဖိမုၣ်ဖိစဲးစဲးဖိ အဝဲဒၣ်တလါညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ, အဃိဒီးလၢတၢ်ထုကဖၣ်ဆၢဂ့ၤဆၢဝါက့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢအမ့ၢ်ဝဲဒၣ်ပှၤလၢအကတဲာ်ကတီၤန့ၢ်ပှၤ နီၢ်ခိတၢ်အီၣ်တၢ်အီသ့ၣ်တဖၣ်အဂီၢ် ဃ့ကညးဘၣ်လၢပဝဲၢ်မုၣ် သရၣ်မုၣ်လီၤရၣ်ထူ အဝဲကဘါထုကဖၣ်ဆၢဂ့ၤဆၢဝါ ဒီးတဘျီဃီ စံးဘျုးကစၢ်ယွၤလၢတၢ်ကတဲာ်ကတီၤအဂီၢ်န့ၣ်လီၤ. ဃ့တၢ်ဆိၣ်ဂ့ၤ, ပၢ်သးဘိ, နအဲၣ်ပှၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီန့ၣ်လီၤ. ပၢ်ဧၢ, ပစံးဘျုးဘၣ်နဘျုးနဖှိၣ်ဒိၣ်မးလၢတနံၤအံၤ, ပဟဲအိၣ်ကဒုဘၣ်လၢနတၢ်လုၢ်ဟံၣ်အကဒုဖီလာ်, ပဟဲအိၣ်ဘၣ်မုာ်မုာ်ခုၣ်ခုၣ်, ပှဲၤဒီးကစၢ်ယွၤအတၢ်ဆိၣ်ဂ့ၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါသ့ၣ်တဖၣ်အံၤ, ကဲထီၣ်မးသးအဂံၢ်အဘါလၢပှၤကိးဂၤဒဲးအဂီၢ်အဃိ, ပစံးဘျုးကစၢ်အဘျုးအဖှိၣ်ဒိၣ်မး, ကစၢ်ယွၤအကလုၢ်ကထါကမူလၢပသးပူၤ, ပကစိာ်အမူအီၤလၢပတၢ်အိၣ်မူခါဆူညါ, ပကအိၣ်မူဒံးတၢ်ဘၣ်ကစၢ်ယွၤအသးပှၤကညီသးကိးဂၤဒဲးကသ့, ဆိၣ်ဂ့ၤဘၣ်န့ၣ်တက့ၢ်. ဒီးတနံၤအံၤပအိၣ်ဒီးတၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, ဒီးတၢ်ထုကဖၣ်တၢ်ဂ့ၢ်တခါဘၣ်တခါ, ဒီးကတီၢ်ခဲအံၤစ့ၢ်ကီး ပသးဝံၣ်တၢ်ဆူကစၢ်အအိၣ်, လီၤဆီတၢ်လၢတလါအံၤ, ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်န့ၣ်လီၤ. ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လီၤဆီတၢ်တနံၤအံၤဒ်ဘၣ်တၢ်ပာ်ဖျါတ့ၢ်လံအီၤ, ပဖိမုၣ်နီၢ်သ့ၣ်ထူ အဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါအံၤ, နံၣ်အိၣ်ဖျဲၣ်ဆၢက့ၤကဟဲစိာ်န့ၢ်အီၤ, တၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ, တၢ်သူၣ်ဖှံသးညီ တၢ်သူၣ်ခုသးခု, ကချုးန့ၢ်ကဒီးဒ်န့ၣ်အိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်, ဒီးအတၢ်တိာ်အတၢ်မုၢ်လၢ်တၢ်လိၣ်ခဲလၢာ်ကလၢပှဲၤအဂီၢ်, ဆိၣ်ဂ့ၤဘၣ်ဖိမုၣ်တဂၤအံၤစ့ၢ်ကီးန့ၣ်တက့ၢ်. အတၢ်အိၣ်မူပာ်အါလီၤဆူကစၢ်အစုပူၤလၢလၢပှဲၤပှဲၤ, ဒီးကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ်တဂၤလၢဟံၣ်ဖိဃီဖိအဂီၢ်, ဒီးမိၢ်ပၢ်သရၣ်သမါအဂီၢ် ဒူသဝီတၢ်အိၣ်ဖှိၣ်အဂီၢ် အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီး ပအိၣ်သ့ၣ်နီၣ်မးဒ်ပသရၣ်မုၣ်ထူမူ လၢချုးန့ၢ်နအိၣ်ဖျဲၣ်ဆၢက့ၤလၢတလါအံၤစ့ၢ်ကီးန့ၣ်လီၤ. နကဆိၣ်ဂ့ၤဘၣ်ဝဲအတၢ်အိၣ်မူခါဆူညါစ့ၢ်ကီး, နကဆှၢခီဖျိအီၤ, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢကစၢ်ယွၤအလၤကပီၤအဂီၢ်, နကသူအီၤလၢနဘီနမိၢ်တၢ်သးခုကစီၣ်အတၢ်ဖံးတၢ်မၤအပူၤ, ဒီးအတၢ်မုၢ်လၢ်အတၢ်လိၣ်ခဲလၢာ်ကလၢပှဲၤ, ဒီးကမ့ၢ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပှၤကိးဂၤဒဲးအဂီၢ်, အဝဲစ့ၢ်ကီးကချုးန့ၢ်ကဒီးဒ်န့ၣ်အိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်, ဒီးအတၢ်တိာ်အတၢ်မုၢ်လၢ်အတၢ်လိၣ်ခဲလၢာ်ကလၢပှဲၤ, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်မးဒ်နီၢ်ပှ့ၢ်ဖၠူၣ်လီၤ. ချုးန့ၢ်ကဒီးန့ၣ်အိၣ်ဖျဲၣ်ဆၢက့ၤလၢတလါအံၤ, အဃိအဝဲသ့ၣ်တဖၣ်အိၣ်ဒီးတၢ်သူၣ်အိၣ်သးအိၣ် လၢတၢ်ဒုၣ်တၢ်အီၣ်တဘျီအံၤ လၢနီၢ်ခိတၢ်အီၣ်တၢ်အီအီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. နကဆိၣ်ဂ့ၤဘၣ်စ့ၢ်ကီးဖိမုၣ်တဂၤအံၤ, အိၣ်ဒီးအစုထံၣ်တၢ်ဖံးတၢ်မၤ, ဒီးအတၢ်ကူၣ်ထီၣ်ဖးလီၤသ့ၣ်တဖၣ်စ့ၢ်ကီး ကမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသး ကဖံးဘၣ်မၤဘၣ်တၢ်ဖံးတၢ်မၤ ပှဲၤပှဲၤဘၣ်ပူၤဒုၣ်ပူၤဒါပှဲၤ ဒီးကစၢ်ယွၤအတၢ်ဆိၣ်ဂ့ၤ, ဒီးအတၢ်မုၢ်လၢ်အတၢ်လိၣ်ခဲလၢာ်ကလၢပှဲၤ, ဒီးကပလၢၢ်ဘၣ်နတၢ်အဲၣ်, ကအုၣ်ဘၣ်သးလၢနဂ့ၢ်, ကစံးပစံးထီၣ်ပတြၢၤမၤလၤမၤကပီၤဘၣ်ကစၢ်အမံၤအဂီၢ်, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်မးဒ် ဖိခွါစီၤတဲထူ စီၤတဲထူ, အဝဲစ့ၢ်ကီးနကဆိၣ်ဂ့ၤဘၣ်အီၤလၢအဝဲအတၢ်အိၣ်မူခါဆူညါ, စ့ၢ်ကီးကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်ဖိတဂၤ, ဒီးအတၢ်ဒိၣ်ထီၣ်ခါဆူညါကဒိၣ်ထီၣ်ဒ်ဖိသၣ်ယ့ၣ်ၡူးဖိအသိး, ကဒိၣ်ထီၣ်လၢနီၢ်ခိလၢတၢ်ကူၣ်ဘၣ်ကူၣ်သ့, လၢတၢ်ဘၣ်ယွၤအသးပှၤကညီအသး, ကသ့ဆိၣ်ဂ့ၤဘၣ်အဂ့ၢ်, ဒ်စီၤယိၤသးဖိပၢ်စီဆှံအနီၢ်ခိနီၢ်သးဒီး မုၢ်တနံၤကဲထီၣ်ဘၣ် စီၤပၤခံဂၤတဂၤလၢကီၢ်အဲၤကူပတူးအသိးန့ၣ်, ဖိခွါဖိတဂၤအံၤအတၢ်အိၣ်မူကပာ်စီဆှံအနီၢ်ခိနီၢ်သးဒ် ဖိခွါစီၤယိၤသးဖိအသိးကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်မးဒ် ပဝဲၢ်ခွါ အူထိၣ်စၢ်ဆၢန့ၣ်လီၤ. တလါအံၤချုးန့ၢ်ကဒီးနံၤအိၣ်ဖျဲၣ်ဆၢက့ၤ စ့ၢ်ကီးပဆၢဂ့ၤဆၢဝါဘၣ်အီၤ, မ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤ လၢတၢ်အိၣ်ဖှိၣ်အဂီၢ် လၢဟံၣ်ဃီအဂီၢ် လၢပှၤကိးဂၤဒဲးအဂီၢ်န့ၣ်လီၤ. နကဆိၣ်ဂ့ၤဘၣ်အဝဲအတၢ်အိၣ်မူခါဆူညါ, ကပှဲၤဒီးနီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ကပှဲၤဒီးတၢ်ကူၣ်ဘၣ်ကူၣ်သ့, ဒီးကမ့ၢ်ဟံၣ်ခိၣ်လုၢ်ဒိၣ်ပှ့ၤဒိၣ်တဂၤ, ဒီးကမ့ၢ်တၢ်အိၣ်ဖှိၣ်အစုဒုၣ်စုတီၤ လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ, ဆိၣ်ဂ့ၤဘၣ်မၤသးဘိဒီးဖိမုၣ်ဆံးဖိလၢအဝဲသ့ၣ်အတၢ်အိၣ်မူခါဆူညါ, ကမ့ၢ်ခရံာ်ဖိဟံၣ်ဖိဃီဖိတဒူၣ် လၢကဲထီၣ်တၢ်ကွၢ်လိအလၢာ်ထူၣ် မ့ၢ်အိၣ်ဒီးတၢ်ကပီၤအဆှံတဖျၢၣ် လၢပှၤတၢ်ခံးဖိသ့ၣ်တဖၣ်အကျါကသ့ ဆိၣ်ဂ့ၤဘၣ်န့ၣ်တက့ၢ်. အဝဲသ့ၣ်တဖၣ်အိၣ်ဒီးအစုတ့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. ကဖံးဘၣ်မၤဘၣ်တၢ်ဖံးတၢ်မၤ ပှဲၤပှဲၤဘၣ်ပူၤဒုၣ်ပူၤဒါ ပှဲၤဒီးကစၢ်ယွၤအတၢ်ဆိၣ်ဂ့ၤအသီသ့ၣ်တဖၣ် ကသ့ဆိၣ်ဂ့ၤဘၣ်အဂ့ၢ်, နကဆိၣ်ဂ့ၤဘၣ်ဒ်ပဝဲၢ်ခွါတဂၤအံၤ ချုးန့ၢ်နအိၣ်ဖျဲၣ်ဆၢက့ၤလၢတလါအံၤအသိး ကချုးန့ၢ်ကဒီးနအိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ် ကသ့ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပအိၣ်သ့ၣ်နီၣ်မးဒ်ဖိခွါစီၤဒိၣ်န့ၢ်ထူလီၤ. အဝဲစ့ၢ်ကီးချုးန့ၢ်နအိၣ်ဖျဲၣ်ဆၢက့ၤလၢတလါအံၤစ့ၢ်ကီးန့ၣ်လီၤ. အဝဲအိၣ်ဒီးတၢ်တိာ်လၢကလဲၤဆူတရူးကီၢ်အဃိသတးဒီး ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤ အတၢ်မၤစၢၤ, ကစၢ်ယွၤကကတဲာ်ကတီၤန့ၢ်တၢ်လၢအဂီၢ်, ကလဲၤဘၣ်ပှဲၤပှဲၤဘၣ်ပူၤဒုၣ်ပူၤဒါ, ဒီးကလဲၤထံၣ်လိာ်အသးလၢတံၤသကိးလၢသူၣ်ဂ့ၤသးဝါ, ဒီးတၢ်ဖံးတၢ်မၤအကစၢ်လၢသူၣ်ဂ့ၤသးဝါ, ဒီးကဒိးန့ၢ်ဘၣ်တၢ်ဖံးတၢ်မၤလၢအဘီၣ်အညီ, ဒီးကလဲၤဘၣ်ပှဲၤပှဲၤဘၣ်ပူၤဒုၣ်ပူၤဒါ, ဒီးကလဲၤဖံးဘၣ်မၤဘၣ်တၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သူၣ်ဖှံသးညီတၢ်သူၣ်ခုသးခု, ပှဲၤဒီးတၢ်စံးဘျုးယွၤအဂီၢ်, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. ဖိခွါဖိတဂၤအတၢ်အိၣ်မူစ့ၢ်ကီး ပအးလီၤဆူကစၢ်အစုပူၤလီၤ. စီၤဒၤနံးယ့လးလီၤ လၢအိၣ်လၢပှၤထံပှၤကီၢ်, အဝဲပာ်စီဆှံအနီၢ်ခိနီၢ်သး, ဒီးဟးဆှဲးဝဲဒၣ်တၢ်အီၣ်တၢ်အီသ့ၣ်တဖၣ်အသိး ဖိခွါဖိတဂၤအံၤ ကပာ်စီဆှံအနီၢ်ခိနီၢ်သးဒ် စီၤဒၤနံးယ့လးအသိးမ့ၢ်ဂ့ၤ, စီၤယိၤသးဖိအသိးမ့ၢ်ဂ့ၤ, ပအးလီၤဆူကစၢ်အစုပူၤလၢလၢပှဲၤပှဲၤန့ၣ်လီၤ. သူၣ်အီၣ်ဘီအီၣ်ဆိၣ်ဂ့ၤအီၣ်ဆှၢအီၤန့ၣ်တက့ၢ်. ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အၢတၢ်သီ, ကပာ်စီဆှံအနီၢ်ခိနီၢ်သး, ကအိၣ်မူဒ်တၢ်ဘၣ်ကစၢ်ယွၤအသးပှၤကညီအသးကသ့, ဆိၣ်ဂ့ၤဘၣ်ဖိခွါဖိတဂၤအံၤစ့ၢ်ကီးန့ၣ်တက့ၢ်. ပှၤလၢဘၣ်ထွဲဒီးအီၤ, မိၢ်ပၢ်ဖံဖုဒီပုၢ်ဒီဝဲၢ် ကိးဂၤဒဲးစ့ၢ်ကီး တၢ်ဆိၣ်ဂ့ၤတမံၤဃီ ကလီၤကဒုဘၣ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်မးဒ်ဖိမုၣ်စံးဆၢဖိလီၤ. ချုးန့ၢ်နအိၣ်ဖျဲၣ်ဆၢက့ၤလၢတလါအံၤ မ့ၢ်ဖိမုၣ်ဆံးဖိတဂၤန့ၣ်လီၤ. တသ့ၣ်ညါစုစ့ၣ်စုထွဲဒံးဘၣ်. အတၢ်ဒိၣ်ထီၣ်အခါ ဆူညါကစၢ်ကဆိၣ်ဂ့ၤအီၤ ကဒိၣ်ထီၣ်လၢအနီၢ်ခိ လၢတၢ်ကူၣ်ဘၣ်ကူၣ်သ့လၢတၢ်ဘၣ်ယွၤအသးပှၤကညီအသး ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးကမ့ၢ်ဖိလၢနၢ်လိာ်သးဆး ဒိကနၣ်တၢ်ဂ့ၤ ဒီးကအိၣ်မူကျဲးစၢးအဂ့ၤကတၢၢ် ဆိၣ်ဂ့ၤဘၣ်ဖိမုၣ်ဆံးဖိတဂၤအံၤစ့ၢ်ကီးန့ၣ်တက့ၢ်. အတၢ်ဒိၣ်ထီၣ်အခါ ဆူညါစ့ၢ်ကီး ချုးန့ၢ်ကဒီးနံၣ်နအိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ် ဆိၣ်ဂ့ၤဘၣ်မိၢ်ပၢ်ခံဂၤအံၤ မ့ၢ်ပှၤမၤတၢ်သးခုကစီၣ်အတၢ်ဖံးတၢ်မၤ ဒီးဟ့ၣ်လီၤတ့ၢ်လံအသးလၢဆီထံသီမူၤတၢ်အိၣ်ဖှိၣ်တဖုအံၤ ခါဆူညါနကဆိၣ်ဂ့ၤဒံးအီၤ, ယၤဒီးယပှၤဟံၣ်ဖိ ပှၤကမၤယွၤအတၢ်မၤအသိးန့ၣ် ပၢ်ဧၢ, ကစၢ်ကဆိၣ်ဂ့ၤဘၣ်ပသရၣ်သရၣ်မုၣ်ခံဂၤအံၤ, ဒီးအတၢ်အိၣ်မူခါဆူညါ ဆိၣ်ဂ့ၤဘၣ်ပသရၣ်မုၣ်အိၣ်ဒီးဒၢလီၤအတၤသၣ်, တုၤမ့ၢ်အမုၢ်လၢ်အဆၢကတီၢ်ဘၣ်, ကအိၣ်ဖျဲၣ်ဆံးစၢ်ဘၣ်ဖိဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. ဒီးတလါအံၤ ပှၤလၢချုးန့ၢ်နအိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲဒၣ်အါမး, ပတကိးထီၣ်ယဲၢ်ထီၣ်အမံၤသနာ်က့ ပဆၢဂ့ၤဆၢဝါဘၣ် အဝဲသ့ၣ်ကိးဂၤဒဲး, နအိၣ်ဖျဲၣ်ဆၢက့ၤကဟဲစိာ်န့ၢ်အဝဲသ့ၣ်တၢ်ဃူတၢ်မုာ်, တၢ်ဘျုးတၢ်ဖှိၣ်, တၢ်ဆိၣ်ဂ့ၤ, တၢ်သူၣ်ဖှံသးညီ, တၢ်သူၣ်ခုသးခု, တၢ်အီၣ်ကူၣ်အီပှဲၤ, တၢ်ပှဲၤအ့ၣ်ပှဲၤဘါ, တၢ်ပူၤဒုၣ်ပူၤဒါကိးဂၤဒဲးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ကချုးန့ၢ်ကဒီးဒ်နအိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒီးတနံၤအံၤခီဖျိအဝဲသ့ၣ်တဖၣ် ချုးန့ၢ်နအိၣ်ဖျဲၣ်ဆၢက့ၤအဃိ အိၣ်ဒီးတၢ်ကတဲာ်ကတီၤလၢနီၢ်ခိတၢ်အီၣ်တၢ်အီလၢတနံၤအံၤတၢ်ဒူၣ်တၢ်အီၣ် ပှၤလၢဟဲဘူၣ်သကိးဘါသကိးတၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးအဝဲသ့ၣ်တၢ်လၢာ်ဘူၣ်လၢာ်စ့လၢာ်ဆၢလၢာ်ကတီၢ် လၢာ်ဂံၢ်လၢာ်ဘါကဒိးန့ၢ်ဘၣ်က့ၤဒၣ်အဆၣ်သ့ၣ်တဖၣ်အဆၣ် ထဲတၢ်ဂ့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤတမံၤဃီ ကလူၤပိာ်ထီၣ်အဝဲသ့ၣ်အခံတစိၤအသးကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပှၤလၢပကဟံးန့ၢ်နီၢ်ခိတၢ်အီၣ်တၢ်အီသ့ၣ်တဖၣ်အံၤ ကကဲထီၣ်တၢ်ဂံၢ်တၢ်ဘါ သွံၣ်ထံဖံးညၣ်လၢအဂ့ၤ, ပကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ပကအိၣ်မူမၤလၤမၤကပီၤအါထီၣ်ဘၣ်ကစၢ်အမံၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်မးလံပှၤလၢကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. ဘၣ်ဖီအီၣ်တ့ၤအီၣ်တၢ်ဒီး ဘၣ်ဖံးတၢ်မၤတၢ်ဒီး ဘၣ်ကိၢ်ဘၣ်ဂီၤဝဲဒၣ်လၢတၢ်ဖံးတၢ်မၤအပူၤန့ၣ်လီၤ. ဟ့ၣ်ဘၣ်နီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်ဖီအီၣ်တ့ၤအီၣ်အပူၤ, အဝဲသ့ၣ်ကဖီအီၣ်တ့ၤအီၣ်ဒ်သိးနီၢ်မၤသးအသိး ကသူၣ်ဖှံသးညီ ကသူၣ်ခုသးခုဝဲဒၣ်လၢ ဘၣ်ကတဲာ်ကတီၤန့ၢ်ဝဲဒၣ်ကစၢ်ခရံာ် ကအီၣ်အီဝဲဒၣ်အဂီၢ်အသိးန့ၣ် အဝဲသ့ၣ်ကသူၣ်ဖှံသးညီ ကသူၣ်ခုသးခုဒ်နီၢ်မၤသးအသိးကသ့အဂီၢ် ဆိၣ်ဂ့ၤဘၣ်ဖီအီၣ်တ့ၤအီၣ်သးကိးဂၤဒဲး ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ကဖီအီၣ်တ့ၤအီၣ်တၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု ကိးဂၤဒဲးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပဝဲလၢပဟဲဒုးတၢ်အီၣ် ပဟဲဘူၣ်ထီၣ်ဘါထီၣ်ကစၢ်, ပဟဲရ့လိာ်ပသးဒီးကစၢ်, ပစုလီၤပခိၣ်တဂၤဘၣ်တဂၤ, ပတၢ်တိာ်ပာ် ပတၢ်မုၢ်လၢ် ပတၢ်လိၣ်, ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ်တဂၤတမံၤတဂၤတမံၤ ကစၢ်သးဘိထံၣ်သ့ၣ်ညါလီၤ. တၢ်လၢအကြၢးဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟ့ၣ်လၢမၤပှဲၤန့ၢ်ဘၣ်န့ၣ်တက့ၢ်. တနံၤအံၤပအိၣ်သ့ၣ်နီၣ်မးဒ်ပှၤဆူးပှၤဆါသ့ၣ်တဖၣ်လီၤ. တနီၤအိၣ်လၢတၢ်ဆါဟံၣ်, တနီၤအိၣ်လၢဟံၣ်လၢဃီ, တနီၤအိၣ်လၢကၠိကရၢၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတဂၤတမံၤတဂၤတမံၤ, ကသံၣ်ဖီၣ်အိၣ်ဆၢဖုခဲလၢာ်ကဘၣ်လီၤတၢ်ဆူးတၢ်ဆါ, တၢ်အီၣ်တၢ်အီအီၤခဲလၢာ်ကဲထီၣ်သွံၣ်ထံဖံးညၣ်လၢအဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ်, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤအတၢ်မၤစၢၤန့ၣ်လီၤ. ပၢ်ဧၢ, ပသးအိၣ်ဃံဒီးဆူကစၢ်အါမး ပကိးထီၣ်ဝဲထီၣ်တလၢၤဘၣ်, ဒ်ပတဃ့ဒ်ကစၢ်သးဘိထံၣ်သ့ၣ်ညါဆိပာ်စၢၤ ပတၢ်အလိၣ်သ့ၣ်တဖၣ်န့ၣ်လီၤ. ပဃ့ဒၣ်ဆူကစၢ်အီၤစ့ၢ်ကီး တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်. ပျၢ်က့ၤပတၢ်ဂံၢ်စၢ်ဘါစၢ်, တူၢ်လိာ်ဒိကနၣ်ပတၢ်ထုကဖၣ်, ဆိၣ်ဂ့ၤဘၣ်ပှၤလၢချုးန့ၢ်နအိၣ်ဖျဲၣ်ဆၢက့ၤလၢတလါအံၤ, ဒီးဆိၣ်ဂ့ၤဘၣ်တၢ်အီၣ်တၢ်အီ, ဒီးဆိၣ်ဂ့ၤဘၣ်ပှၤကိးဂၤဒဲးန့ၣ်တက့ၢ်. လၢခရံာ်စၢ်မံၤပဃ့ဒီးပစံးဘျုးနၤ, တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်မုၣ်လီၤရၤထူဒိၣ်နီၢ်မး လၢတၢ်ထုကဖၣ်ဆၢဂ့ၤဆၢဝါက့ၤ ပှၤလၢချုးန့ၢ်နအိၣ်ဖျဲၣ်ဆၢက့ၤ ဒီးပှၤလၢကတဲာ်ကတီၤန့ၢ်ပှၤ တၢ်အီၣ်တၢ်အီသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်အဃိန့ၣ်လီၤ. ဒီးနၣ်ရံၣ်ဆၢကတီၢ်လၢအိၣ်လီၤတဲာ်ဒ်န့ၣ် ပကလဲၤလၢတၢ်ပာ်စီဆှံသး တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. အဃိဒီးတဟါညါအံၤန့ၣ် ပှၤလၢကတီခိၣ်ရိၣ်မဲန့ၢ်ပှၤ လၢတၢ်ပာ်စီဆှံသး တၢ်ဘူၣ်တၢ်ဘါတကတီၢ်အံၤမ့ၢ်ဝဲဒၣ် ပသရၣ်မုၣ်မူၡံအါန့ၣ်လီၤ. အဃိဒီး ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်အစုပူၤလၢလၢပှဲၤပှဲၤ လၢကတီခိၣ်ရိၣ်မဲက့ၤန့ၢ်ပှၤလၢတၢ်ပာ်စီဆှံဒီးသးတၢ်ဘူၣ်တၢ်ဘါအဆၢကတီၢ်အံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢတၢ်ခဲလၢာ်အဖီခိၣ် လၢကစၢ်ယွၤမၤဘၣ်ပှၤလၢတၢ်ဂ့ၤ, ဒီးတနံၤညါအံၤစ့ၢ်ကီးန့ၣ် ကစၢ်ပာ်မူဒံးပဝဲဒၣ်ကိးဒ်နီၢ်ဂၤဒဲး, ခီဖျိပမူဘၣ်ဒံး ဒီးပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ လၢကစၢ်ယွၤအတၢ်ဆိၣ်ဂ့ၤအတၢ်ပာ်မူပှၤအတၢ်နာ်န့ၢ်ပှၤအပူၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကဖးဖျါထီၣ်ဝဲဒၣ်လံာ်စီဆှံတဆၢ ဒီးပကကွဲမုာ်ကစၢ်ယွၤ ခီဖျိလၢတၢ်ထုကဖၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 28 အဆၢဖိ 7, ထါစံးထီၣ်ပတြၢၤ 28 အဆၢဖိ 7, ယွၤမ့ၢ်ယဂံၢ်ယဘါ ဒီးယကတီၤတဘ့ၣ်လီၤ. ယသးသန့ၤအသးလၢအီၤ, ဒီးယဒိးတၢ်မၤစၢၤယၤ, မၤသးဒ်န့ၣ်ဒီး ယသူၣ်ဖှံသးညီဒိၣ်မး, ဒီးယကစံးထီၣ်ပတြၢၤအီၤလၢယတၢ်သးဝံၣ်လီၤ. ပဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်ကစၢ်လၢတၢ်ခဲလၢာ်အဖီခိၣ်န့ၣ်လီၤ. လီၤဆီဒၣ်တၢ်ဒီတနံၤညါအံၤ, စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးတၢ်ရဲၣ်တၢ်ကျဲၤ ဆၢကတီၢ်တဆၢကတီၢ်ဘၣ်တဆၢကတီၢ် ကစၢ်စိာ်ဆှၢပှၤ ခီဖျိလၢပခိၣ်ပနၢ်ပသရၣ်သမါသ့ၣ်တဖၣ် အတၢ်ဟ့ၣ်ဂံၢ်ဟ့ၣ်ဘါပှၤလၢယွၤအကလုၢ်ကထါတၢ်မ့ၢ်တၢ်တီ, တၢ်သိၣ်လိ, တၢ်ဆှၢပှၤလၢပကနၢ်ပၢၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးတကးဒံးဘၣ်လၢတၢ်အုၣ်သး, ဒီးတၢ်ထုကဖၣ် တယုၢ်ဘၣ်တယုၢ်လၢဘၣ်တၢ်ကိးထီၣ်အီၤ လၢကစၢ်ယွၤအပှၤဒိးဖှူအသးမ့ၢ်ဂ့ၤ, ပခိၣ်ပနၢ်ပှၤတဂၤဘၣ်တဂၤမ့ၢ်ဂ့ၤ, ဒီးတနံၤညါတၢ်အိၣ်မူတၢ်လဲၤခီဖျိအပူၤ နဆိၣ်ဂ့ၤပဝဲဒၣ်ကိးဂၤဒဲးအဃိဒီး ပစံးဘျုးဘၣ်နၤဒိၣ်မးန့ၣ်လီၤ. ဒ်ပသ့ၣ်ဆၢဖးကတီၢ်အသိး တလါတဘျီန့ၣ် ပအိၣ်ဒီးတၢ်ခွဲးတၢ်ယာ်လီၤလီၤဆီဆီ လၢပကဟဲလၢကစၢ်ယွၤအဂီၢ်ထံး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, လၢတၢ်ထိၣ်ကစှၤလီၤက့ၤပသး ခီဖျိပမ့ၢ်ဖိဂံၢ်စၢ်ဘါစၢ်, ပမ့ၢ်ဖိလၢအအိၣ်ပှဲၤဒီးဟီၣ်ခိၣ်အတၢ်ဘၣ်အၢဘၣ်သီ, ဒီးပဟဲက့ၤလၢကစၢ်ယွၤအဂီၢ်ထံး မ့ၢ်ဒၣ်လၢပဟဲလၢယွၤအဂီၢ်ထံးလၢတၢ်ပီၢ်ယၢ်လီၤက့ၤပသး, တၢ်ဃ့သကွံာ်ကညးက့ၤပတၢ်သရူးတၢ်ကမၣ်လၢကစၢ်ယွၤကပျၢ်ပှၤ, ဒီးအဒိၣ်ကတၢၢ် ခါဆူမဲာ်ညါမုၢ်နံၤမုၢ်သီလၢပကဘၣ်လဲၤခီဖျိဒံးအီၤန့ၣ် ပတသ့ၣ်ညါတၢ်နီတမံၤဘၣ်. တၢ်ကမၤအသးဒီးပှၤဒ်လဲၣ်, ပကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်လဲၣ် ပတထံၣ်ပတသ့ၣ်ညါအဃိန့ၣ်ဒီး ပသ့ၣ်ညါထဲတမံၤန့ၣ် ကစၢ်လၢပဘါအီၤတဂၤ, ကစၢ်လၢအအဲၣ်ပှၤတဂၤအံၤန့ၣ် မ့ၢ်ကစၢ်လၢအကတဲာ်ကတီၤတၢ်ဆိၣ်ဂ့ၤလၢပှၤကိးဂၤဒဲးပဂီၢ်, တကးဘၣ်ထီဘိန့ၣ် ကစၢ်ယွၤအိၣ်ကတဲာ်ကတီၤအသး လၢကမၤစၢၤပှၤ လၢပတၢ်ဃ့သကွံာ်ကညး လၢတၢ်လၢပလိၣ်ဘၣ်သ့ၣ်တဖၣ်အဖီခိၣ် တနံၤညါအံၤန့ၣ် ပဂၢ်လီၤဘၣ်ပသးလၢကစၢ်ယွၤအမဲာ်ညါ, ဒီးပဟဲသုးဃီဘၣ်ပသးလၢယွၤအဂီၢ်ထံးလၢတၢ်သဘျ့အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ခီဖျိလၢကစၢ်ယွၤဟ့ၣ်ခွဲးဟ့ၣ်ယာ်ပဝဲကိးဂၤဒဲး တၢ်ဆၢကတီၢ်တၢ်သဘျ့လၢလၢပှဲၤပှဲၤအဃိဒီး ပစံးဘျုးကစၢ်ယွၤန့ၣ်လီၤ. ဒီးလၢကတီၢ်ဒီးနၣ်ရံၣ်အံၤစ့ၢ်ကီး လၢတၢ်ပာ်စီဆှံထီၣ်ကိးပသး လၢတၢ်ဘူၣ်ထီၣ်ဘါထီၣ် လၢတၢ်နၢ်ဟူယွၤအကလုၢ်ကထါတၢ်မ့ၢ်တၢ်တီ လၢတၢ်အုၣ်သး တၢ်လဲၤခီဖျိ လၢကစၢ်ယွၤအတၢ်စိာ်ဆှၢ ဒီးတၢ်ထုကဖၣ် တၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤကပီၤကစၢ်ယွၤခဲလၢာ်ခဲဆ့စ့ၢ်ကီး မ်ကမ့ၢ်ဒၣ်တၢ်လၢအတုၤထီၣ်ဘးဆူကစၢ်ယွၤအအိၣ်, ဒီးကစၢ်ယွၤကတူၢ်လိာ်ဒံးပတၢ်ဘူၣ်ထီၣ်ဘါထီၣ် ပတၢ်ဃ့သကွံာ်ကညး, ဒီးကစၢ်ယွၤကဆိၣ်ဂ့ၤဒံးပှၤန့ၣ် မ့ၢ်ပတၢ်အးလီၤပနီၢ်ခိနီၢ်ကစၢ်, ဒီးပတၢ်ကွဲမုာ်ကစၢ်ခီဖျိလၢနဖိခွါယ့ၣ်ၡူးခရံာ်မံၤန့ၣ်လီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤန့ၣ် ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်အသီန့ၣ် 55, ထါသးဝံၣ်အသီ 55, ယွၤဧၢ, ပတၢ်မၤစၢၤလၢသီ, ပတၢ်မုၢ်လၢ်ဆူညါ ပလီၢ်တဒၢတၢ်ဖှီၣ်အခါ, ပဟံၣ်လီၤစိၤလီၤဃာ်, ယွၤဧၢ, ပတၢ်မၤစၢၤလၢသီ, ပတၢ်မုၢ်လၢ်ဆူညါ ကဲနဲပတၢ်ပူၤဖျဲးအလီၢ်, ပဟံၣ်လီၤစိၤလီၤဃာ် အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်စံးထီၣ်ပတြၢၤကစၢ်ယွၤကိးဆၢဒဲးတက့ၢ်. ကဖးခီဆၢသကိးလံာ်စီဆှံလၢထါသးဝံၣ်အလီၢ်ခံ နီၣ်ဂံၢ် 39, တၢ်ဂၢၢ်တၢ်ကျၢၤ နီၣ်ဂံၢ် 39, ပကဖးသကိးအသီအလီၢ်လံခံခီလိာ်န့ၣ်လီၤ. နီၣ်ဂံၢ် 39, တၢ်ဂၢၢ်တၢ်ကျၢၤ, လံာ်စီဆှံအလီၢ်လံ, ယအဲၣ်ယွၤကွံယွၤလီၤ. အဂ့ၢ်ဒ်အံၤ, ကနၣ်ယကလုၢ်, ဒီးယတၢ်ဃ့ကညးလီၤ. ယွၤသးကညီၤတၢ်ဒီးတီဝဲလိၤဝဲ, မ့ၢ်မးပကစၢ်သးအိၣ်တၢ်လီၤ. အဂ့ၢ်ဒ်အံၤ, ယွၤမၤဂ့ၤလံနၤလံ. အဂ့ၢ်ဒ်အံၤ, နမၤပူၤဖျဲးယသးလၢတၢ်သံ, ယမဲာ်လၢမဲာ်ထံ, ယခီၣ်လၢတၢ်ဘၣ်တိၢ်န့ၣ်လီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယတၢ်ဆိၣ်တၢ်လၢအပှၤဂီၢ်မုၢ်ခဲလၢာ်အမဲာ်ညါခဲကနံၣ်အံၤ, လၢယွၤအဟံၣ်အဂၢၤပူၤ, လၢနသးကံၢ်ပူၤ, ယရူၤၡလ့ၣ်ဧၢ. တုၤယသးဘၣ်တၢ်လုၢ်ဘၢအီၤဒီး ယကိးထီၣ်နၤလၢဟီၣ်ခိၣ်အကတၢၢ်အပူၤန့ၣ်လီၤ. ဆှၢယၤဆူလၢၢ်လၢအထီန့ၢ်ယၤအအိၣ်န့ၣ်တက့ၢ်. ယွၤဧၢ, နကလုၢ်ကထါအိၣ်ဂၢၢ်ဆိးကျၢၤလၢမူခိၣ်အပူၤလီၤစိၤလီၤထီလီၤ. နတၢ်စံၣ်ညီၣ်တဖၣ်န့ၣ် အိၣ်ဂၢၢ်ဆိးကျၢၤဝဲတုၤမုၢ်မဆါတနံၤအံၤလီၤ. ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. မၤသးဒ်န့ၣ်ဒီး ခဲကနံၣ်အံၤ ပှၤလၢယ့ၣ်ၡူးခရံာ်အပူၤတဖၣ်န့ၣ် တၢ်စံၣ်ညီၣ်ဃာ်တအိၣ်ဘၣ်ဒီးအီၤဘၣ်. အဂ့ၢ်ဒ်အံၤ, ပှၤဘၣ်ဃးဒီးတၢ်ဖံးတၢ်ညၣ်တဖၣ်န့ၣ် သးအိၣ်တၢ်ဖံးတၢ်ညၣ်အတၢ်လီၤ. မ့မ့ၢ်ပှၤဘၣ်ဃးဒီးသးတဖၣ်န့ၣ် လၢသးန့ၣ်အတၢ်လီၤ. ဒီးပှၤလၢအတအိၣ်ဘၣ်ဒီးခရံာ်အသးဘၣ်တဂၤဂၤန့ၣ် တမ့ၢ်ဘၣ်ခရံာ်အတၢ်ဘၣ်. ပကဖးသကိးဒ်သိး, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ဒ်သိးပကမူဖဲဒၣ်တၢ်ဖံးတၢ်ညၣ်အံၤဒီး ပကမၣ်တအိၣ်ဘၣ်လၢတၢ်ဖံးတၢ်ညၣ်အလိၤဘၣ်. အဂ့ၢ်ဒ်အံၤ, သုမ့ၢ်မၤဖဲဒၣ်တၢ်ဖံးတၢ်ညၣ်ဒီး သုကသံလီၤ. ပမ့မ့ၢ်အဖိဒီး ပမ့ၢ်စ့ၢ်ကီးပှၤန့ၢ်ဘၣ်သါတၢ်, ယွၤအပှၤန့ၢ်ဘၣ်သါတၢ်, ပှၤန့ၢ်သါဃုာ်တၢ်ဒီးခရံာ်, ဒ်သိးပမ့ၢ်ဘၣ်ဃုာ်တၢ်နးတၢ်ဖှီၣ်ဒီးအီၤဒီး ပကဘၣ်ဃုာ်တၢ်လၤကပီၤဒီးအီၤစ့ၢ်ကီးလီၤ. တၢ်ဘျုးဒိၣ်မးန့ၣ်လီၤ. ဒီးလီၤဆီဒၣ်တၢ် ကိးလါဒဲးဖဲလၢ တၢ်ပာ်စီဆှံသး တၢ်ဘူၣ်တၢ်ဘါဒ်သိးအံၤန့ၣ် ယဟံးဒၣ်ယၤတဂၤမ့ၢ်နီၤ. ဒီးလီၤဆီဒၣ်တၢ်ဖဲပူၤကွံာ်တသီခံသီလီၤ. သရၣ်ဒိၣ်အနီၢ်ကစၢ်ဒၣ်ဝဲ အတဲယၤလၢယကဘၣ်ဟံးန့ၢ်တၢ်ဆၢကတီၢ် ဒီးယအၢၣ်လီၤအီၤ. ဘၣ်ဆၣ်ယဆိကမိၣ် လၢတလါအံၤဒုဒီး ယအဲၣ်ဒိးမၤအသီဖိတမျိုးမ့ၢ်နီၤ. အသီဖိတမျိုးဆိုတာလၢ ယအဲၣ်ဒိးကိးပှၤတဂၤဂၤလၢကမၤသကိးတၢ်ဒီးယၤ, ဒီးယဘါထုကဖၣ်, ဒီးယဃ့ဘါထုကဖၣ်တၢ်လၢကစၢ်ယွၤအအိၣ်, ဒီးဖဲန့ၣ်န့ၣ် ယသ့ၣ်နီၣ်ယသးလၢယသကိးမုၣ်သရၣ်မုၣ်တဂၤ, လီၤဆီဒၣ်တၢ် တချုးလၢယဟ့ၣ်အီၤတၢ်ခွဲးတၢ်ယာ်ဒံးဘၣ်န့ၣ်ဒီး ယအဲၣ်ဒိးတဲဆိတစဲး, စးထီၣ်လၢယဟဲအိၣ်တီအူန့ၣ်ယဲန့ၣ် ယသကိးတအိၣ်ဘၣ်. ယသကိးတအိၣ်စ့ၢ် ပှၤလၢယကရ့အီၤဒ်သိးယတံၤသကိးတံၢ်နီၢ်န့ၣ် တအိၣ်ဘၣ်, တအိၣ်ဘၣ်. အိၣ်ဒီးယဟဲ ပဟဲအိၣ်လၢဖဲအံၤ, ဒီးပသ့ၣ်ညါသံၣ်ခီဒီးပမၤ ပမၤသကိးတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤဒုးအိၣ်, ဘၣ်ဆၣ်လၢ ပမ့ၢ်တဲဒ်သိးပယီၤဖိတၢ်ကတိၤ စိတ်တူကိုယ်တူ လၢ ပကပေါင်းလီၤသကိးပသး မုၢ်ဖီၣ်ကီခဲ ပကတဲပျးလိာ်သကိးပသး ပတၢ်လဲၤခီဖျိန့ၣ် ယသကိးတအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီးလၢတၢ်တပာ်သူၣ်ပာ်သးအပူၤ ယပုၢ် ပမ့ၢ်ကွၢ်လၢသးဒုဒီးအဝဲမ့ၢ်လၢယဝဲၢ် ဘၣ်ဆၣ် မ့ၢ်ကွၢ်လၢအဖျိထီၣ်ဒုဒီး ယဖျိထီၣ်လၢအမဲာ်ညါပေါ့နော်, ပမၤလိတၢ်ဒုဒီး ယဖျိထီၣ်လၢအမဲာ်ညါ, စီၤ ဆှီၣ်က့ၤလၢယပုၢ် စီၤအဝဲန့ၣ် လၢကၠိဒုန့ၣ် ပတရ့လိာ်ဘၣ်ပသးဘူးဘူးတံၢ်တံၢ်ဘၣ်, ဘၣ်ဆၣ်ဖဲလၢ ပသ့ၣ်ညါလီၤသကိးပသးမုၢ်တနံၤန့ၣ် ပရ့လိာ်ဘၣ်ပသးဒ်ဒီပုၢ်ဒီဝဲၢ်အသိး, လၢသူၣ်လၢသးမ့ၢ်ဂ့ၤ, လၢနီၢ်ခိနီၢ်ခီမ့ၢ်ဂ့ၤ, ပရ့လိာ်ဘၣ်ပသး, ပသ့ၣ်ညါလီၤသကိးသး ပဂ့ၢ်လီၤတံၢ်လီၤဆဲး, ဒီးဖဲန့ၣ်အဆၢကတီၢ်န့ၣ် ယသ့ၣ်နီၣ်အဝဲအတၢ်လဲၤခီဖျိမ့ၢ်နီၤ လၢဟံၣ်လၢဃီ, ဒီးမ့ၢ်ပှၤ မ့ၢ်စ့ၢ်ကီးပှၤတဂၤလၢမၤတၢ်လၢကီၢ်တၢ်ဖံးတၢ်မၤအပူၤ, ဒီးထီဘိန့ၣ်လၢညါန့ၣ် ပတၢ်အိၣ်သးန့ၣ် ပဟး ပသကိးခံဂၤန့ၣ် ပဟးဆူၣ်, အဝဲမ့ၢ်ဘၣ်ဟးလၢကီၢ်တၢ်ဖံးတၢ်မၤန့ၣ် မ့ၢ်ကိးယၤဒီးပလဲၤလီၤ, ပလဲၤတၢ်ဒ်သကိး ဒ်သိးသိး ပဟးသကိးလၢတၢ်အိၣ်ဖှိၣ်တၢ်ဖံးတၢ်မၤ ကီၢ်တၢ်ဖံးတၢ်မၤ ဒ်သိးသိး, ဒီးလၢခံစးထီၣ်လၢအခဲအံၤအီၤန့ၣ် ပသကိးခံဂၤလၢာ်န့ၣ် ပခီၣ်ကၢ်ခံဂၤလၢာ်, ပခီၣ်ကၢ်ခံဂၤလၢာ် အခီပညီန့ၣ် အဝဲနာ်က့အိၣ်ဖိ ယဲနာ်က့ယအိၣ်ထီၣ်ယဖိ, ဒီးပလဲၤတၢ်တတုၤလၢၤဘၣ်, ပထံၣ်လီၤပသးဒၣ်လဲာ်တတုၤလၢၤဘၣ်, အိၣ်လီၤလၢပဘၣ်ဆဲးကျိးလီၤပသးလၢ phone, ပဘၣ်ကတိၤလီၤသကိးပသးလၢ phone အညါပူၤ, ပဘၣ်သ့ၣ်နီၣ်သယုၢ်လီၤပသးလၢ phone အညါပူၤ, ဒီးယသ့ၣ်နီၣ်အီၤဒီးယတဲဘၣ်အီၤနီၤ လၢတဟါအံၤန့ၣ် ဝံသးစူၤဟဲမၤသကိးတၢ်ဒီးယၤနီၤ ခီဖျိလၢနနီၢ်ကစၢ်ဒၣ်နဲ နတၢ်လဲၤခီဖျိ လၢလီၤဆီဒၣ်တၢ် အဝဲအမိၢ်အပၢ်နီၤ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ မ့ၢ်တၢ်လၢ ပှၤကညီအမဲာ်ဒုဒီး ကီဝဲဒိၣ်မး, ဘၣ်ဆၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ တၢ်မၤလီၤလိၢ်လီၤလးသ့ၣ်တဖၣ် အဝဲနီၢ်ကစၢ်ဒၣ်ဝဲကတဲဖျါထီၣ်ဝဲ ကအုၣ်သးလၢ ယွၤအတၢ်မၤစၢၤလၢဟံၣ်ဖိဃီဖိလၢမိၢ်ပၢ် ဒီးအဝဲနီၢ်ကစၢ်ဒၣ်ဝဲအတၢ်လဲၤခီဖျိလၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် ပကဟ့ၣ်လီၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်သရၣ်မုၣ် Jane Nelson န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. စံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်ဒိၣ်ကလဲာ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ယွၤမၤတၢ်ဒိၣ်လၢယဂီၢ် လၢယတၢ်အိၣ်မူတပတီၢ်ဘၣ်တပတီၢ်, ဒ်န့ၣ်အသိးစံးဘျုးဘၣ်စ့ၢ်ကီး ဆီထံသီတၢ်အိၣ်ဖှိၣ် လီၤဆီဒၣ်တၢ်ပပၢ်တၢ်အိၣ်ဖှိၣ်သရၣ်, ဃုာ်ဒီးသရၣ်သရၣ်မုၣ်လၢမၤဖံးသကိးမၤသကိးတၢ်လၢတၢ်အိၣ်ဖှိၣ်ပူၤ, ဃုာ်ဒီးတၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဒံနီၢ်ဂၤဒဲး, ယမ့ၢ်တဟဲရ့ယသး ထီဘိတဘိယူၢ်ဃီဒၣ်လဲာ်န့ၣ် ယသ့ၣ်ညါလၢပေါ့နော်, ထီဘိန့ၣ် သုအိၣ်သ့ၣ်နီၣ်ယၤလၢတၢ်ထုကဖၣ်, အဃိသတးဒီး လၢတၢ်အိၣ်မူတၢ်လဲၤခီဖျိပူၤန့ၣ် ခီဖျိလၢသုတၢ်ထုကဖၣ်ဆီၣ်ထွဲယၤအဃိသတးဒီး ယအိၣ်မူလဲၤခီဖျိဘၣ် တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ခီဖျိလၢယွၤအတၢ်ဆိၣ်ဂ့ၤတလီၤတူာ်ဘၣ်အဃိသတးဒီး ယပလၢၢ်ဘၣ်အါထီၣ်က့ၤယွၤတၢ်အဲၣ်တၢ်ဆိၣ်ဂ့ၤဒ်သိးအံၤအဃိသတးဒီး စံးဘျုးက့ၤစ့ၢ်ကီး ကစၢ်ယွၤအဘျုးအဖှိၣ်ဒိၣ်ဒိၣ်ကလဲာ် ဒ်န့ၣ်အသိး စံးဘျုးဘၣ်စ့ၢ်ကီး ဆီထံသီတၢ်အိၣ်ဖှိၣ် ဃုာ်ဒီးတၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်ဖိလံာ်ပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိးတဟါညါအံၤ မုၢ်အီၣ်ကနၣ်ရံၣ် 10 တံၤသကိးမုၢ်နီၢ်ကစၢ်ဒၣ်ဝဲဆဲးကျိးယၤလၢကွဲၤဒီနၢ်, ဒီးအဝဲတဲလီၤယၤလၢခဲမဟါကၢနီၤ တၢ်ဘၣ်ဟံးန့ၢ်တၢ်ဆၢကတီၢ်အဃိသတးဒီး ဟဲမၤသကိးတၢ်ဒီးသးပေါ့နော်. တနံၤညါအံၤ မၤသးဒ်သိးယခိၣ်ဃၢကိးမုၢ်နံၤဒဲးစိၤ မၤသးသၢသၢလဲၣ်လဲၣ်ပေါ့နော်. မဟါနံၤကၢဒုးပကီၢ်အဝဲၤကျိၤပအိၣ်ဖှိၣ်နံၣ်တဝာ်တၢ်အိၣ်ဖှိၣ်ပေါ့. ဘၣ်တနံၤညါအံၤ မၤဒ်သိးယခိၣ်ဃၢ ဘၣ်ဆၣ်အဝဲဆဲးကျိးန့ၣ် ယသးန့ၣ်ခုဒိၣ်မး. ဘၣ်မနုၤအဃိသတးလဲၣ်န့ၣ် တၢ်အိၣ်မူလၢယလဲၤခီဖျိတ့ၢ်ပေါ့နော် မၤတဲလၢပယီၤကျိာ် လတ်လတ်ဆတ်ဆတ် တယံာ်တမီၢ်ဒံးဘၣ်န့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤအုၣ်က့ၤယသးပေါ့နော်. ဘၣ်မနုၤအဃိသတးလဲၣ်န့ၣ် ပဝဲပှၤကူပှၤကညီသ့ၣ်တဖၣ် ပန့ဆၢၣ်လီၤဆီဒၣ်တၢ်ယၤ, ယၤန့ၣ် တၢ်လၢယသးပူၤယတူၢ်ဘၣ်တၢ်မုာ်ဂ့ၤတမုာ်ဂ့ၤန့ၣ် ယပာ်ဒၣ်ယသးအုးတသ့, ယမ့ၢ်ပာ်ဒၣ်ယသးအုး ဒ်သိးယဝံတၢ်ယိးတၢ်ဃၢ ယဟးတပျီၣ်က့ၤတပျီၣ် ဒ်သိးတၢ်ဝံတၢ်ယိးဃၢလၢယလိၤပေါ့နော်. တၢ်သးမ့ၢ်တမုာ်တအိၣ်ဒီးယၤန့ၣ်, မ့ၢ်တမုာ်တအိၣ်ဒီးယၤန့ၣ် ယတဲပျးယတံၤသကိး ဖျါဒ်သိးယသးဖိဖှံထီၣ် ဒ်န့ၣ်စ့ၢ်. ခဲအံၤစ့ၢ်ကီး ကစၢ်ယွၤအတၢ်မၤဂ့ၤသ့ၣ်တဖၣ် ကစၢ်ယွၤအတၢ်ဆိၣ်ဂ့ၤ အတၢ်မၤလီၤလးလၢယၤဒီးယဟံၣ်ဖိဃီဖိအဂီၢ်န့ၣ် ယတတဲဘၣ်ဒံးဘၣ်ပေါ့နော်. ယတတဲဘၣ်ဒံးဘၣ် ဖျါဒ်သိး ကစၢ်ယွၤအတၢ်မၤဂ့ၤယၤအံၤန့ၣ် ယတတဲဘၣ်အဃိသတးဒီး ဒ်သိးယတၢ်ဝီတစ့ၢ် ဒ်သိးတၢ်ဝံတၢ်ယိးတၢ်ဃၢ ဒ်သိးယသးတဖှံဘၣ်ပေါ့နော်. ဒ်သိး တၢ်ထူၣ်ဃၢအိၣ်ဒီးယၤတမံၤလၢယတၢ်ဝီတစ့ၢ်တခါပေါ့နော်. အဃိသတးဒီးယနာ်လၢကစၢ်ယွၤအိးထီၣ်န့ၢ်ဝဲဒၣ်ယကျဲလၢတဟါညါအံၤန့ၣ် ကစၢ်ယွၤအတၢ်မၤလီၤလးအံၤန့ၣ် ယကဟ့ၣ်ခီဟ့ၣ်နီၤဘၣ်က့ၤ ဒီပုၢ်ဝဲၢ်သ့ၣ်တဖၣ်လၢဒိကနၣ်တၢ်ဖိကိးဒံနီၢ်ဂၤဒဲး လၢကစၢ်ယွၤအတၢ်မၤလီၤလးလၢယဂီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤပဝဲ ပှၤဟီၣ်ခိၣ်ဖိပတၢ်အိၣ်မူဘၣ်နီၤ, လီၤဆီဒၣ်တၢ် ယအဲၣ်ဒိးပာ်ပနီၣ်က့ၤယတၢ်အိၣ်မူဒ်သိး ကဲၣ်ယိဘၣ်နီၤ, ကထံပီၣ်, ကထံပီၣ်န့ၣ် အဝဲအိၣ်ဒီးအဆံးဖိသ့ၣ်တဖၣ်နီၤ, အကပီၣ်သ့ၣ်တဖၣ် တကပီၤဘၣ်တကပီၤ, ဒ်န့ၣ်အသိးပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး ပတၢ်အိၣ်မူဒ်သိးအကထံပီၣ်လီၤ. ပယီၤတဲဝဲဒၣ်ဘၣ်နီၤ, လၢပဖိ ပအိၣ်လၢပဘိ ပမိၢ်ဒၢလီၢ်ပူၤန့ၣ် ပတၢ်အိၣ်မူန့ၣ်တကပီၤ, ပဟဲအိၣ်ဖျဲၣ်ထီၣ်ပဆံးဆံးခါတကပီၤ, ဒီးပထီၣ်မုၢ်လါတၢ် ကၠိသ့အဆၢကတီၢ်န့ၣ် ပတၢ်အိၣ်မူတကပီၤ, ဒ်န့ၣ်အသိးအထက်တန်းတကပီၤ, ဒ်န့ၣ်အသိးသးစၢ်အဆၢကတီၢ်, ထီၣ်လၢဖၠၣ်စိမိၤအဆၢကတီၢ်, ဒ်န့ၣ်အသိးပထီၣ်ပှၤလီၤဖး, ပတၢ်အိၣ်မူန့ၣ်အိၣ်ဒီးအကပီၤအကပီၤသ့ၣ်တဖၣ်ဘၣ်နီၤ. ဒီးယပလၢၢ်ဘၣ်က့ၤ ယတၢ်အိၣ်မူအကပီၤတကပီၤဘၣ်တကပီၤဝဲအံၤန့ၣ်ဘၣ်နီၤ, တဆံးဘၣ်တဆံးဝဲအံၤန့ၣ် ကစၢ်ယွၤမၤတၢ်လီၤလးလၢအဂီၢ် ကစၢ်ယွၤအိၣ်ဒီးယၤလီၤ. ဘၣ်မနုၤအဃိသတးလဲၣ်န့ၣ် တဘျီဘၣ်တဘျီဘၣ်နီၤ, ယကွၢ်ကဒါက့ၤယတၢ်အိၣ်မူ, ယၤန့ၣ် ယတဒိးန့ၢ်ဘၣ်မိၢ်ပၢ်တၢ် ယဖိသၣ်အခါ ယတဒိးန့ၢ်ဘၣ်မိၢ်ပၢ်တၢ်ကဟုကယာ် အတၢ်သိၣ်က့ၤသီက့ၤဒိၣ်ဒိၣ်ကလဲာ်ဘၣ်. ခီဖျိလၢ ဟံၣ်ဖိဃီဖိတၢ်ဖံးအီၣ်မၤအီၣ်ကျိၤကွာ်အဃိသတးဒီး ပမိၢ်ပၢ်က့ၤထီၣ်မၤတၢ်ကစၢၢ်ခိၣ်, ပအိၣ်တ့ၢ်ဖိသၣ် ယဘၣ်အိၣ်တ့ၢ်ဃုာ်ဒီးယဝဲၢ်သ့ၣ်တဖၣ်န့ၣ်, ယဘၣ်အိၣ်တ့ၢ်ဒီးယဝဲၢ်သ့ၣ်တဖၣ်အဃိသတးဒီး ပအိၣ်တ့ၢ်ယဝဲၢ်န့ၣ် အပိာ်ခွါ ပသ့ၣ်ညါလီၤနီၤ, ပှၤပိာ်ခွါ အနၢ်မံလိာ်ဒံးတမံၤဘၣ်, နၢ်တလိၤန့ၣ် အဝဲသ့ၣ်ဟးဒၣ်တၢ် ယဲယဟးဒၣ်တၢ်ဘၣ်နီၤ, တဘျီတခီၣ်အီၣ်ဘၣ်မ့ၤဘျီ အီၣ်ဘၣ်တအီၣ်ဘၣ်မ့ၤဘျီတအီၣ်ဘၣ်, တဘျီတခီၣ် ဟးခီလီၤတၢ်ခံ ယဝဲၢ်ယမ့ၢ်တဟဲက့ၤစိၤ ယဟးအိၣ်ဒၣ်ပှၤဟံၣ်လီၤဘၣ်နီၤ. ယမ့ၢ်က့ၤဆိကမိၣ်ထီၣ်က့ၤယတၢ်အိၣ်မူခါအံၤ လီၤပျံၤဒိၣ်မး, မ့တမ့ၢ်လၢကစၢ်ယွၤထုးထီၣ်ယၤ ကစၢ်ယွၤမိၢ်ဃီယၤန့ၣ် ယတၢ်အိၣ်မူခဲအံၤကမၤအသးဒ်လဲၣ်. ဘၣ်သ့ၣ်သ့ၣ်မ့ၢ် ယကဟးထီၣ်ပှၤနါစံၣ်နါစိၤ, ဒီးယကဟးမၤနါစံၣ်နါစိၤသးအံၤ ယက့ၤဆိကမိၣ်လီၤက့ၤဒီး ယဘ့ၣ်ကဆှးက့ၤဘၣ်နီၤ. အခဲအံၤခီဖျိလၢကစၢ်ယွၤအတၢ်အဲၣ်ဘၣ်ယၤတခါ လီၤလိၢ်လီၤလးဒိၣ်နီၢ်မး, ယတၢ်အိၣ်မူ မ့တမ့ၢ်တၢ်အိၣ်မူလၢအဒိၣ်ထီၣ်ဘၣ်လၢနီၤ, မိၢ်ပၢ်တဲတံၢ်ယၤ အိၣ်တံၢ်ယခီၣ်ထံး ကဟုကယာ်တံၢ်ယၤဘၣ်ဆၣ်သနာ်က့န့ၣ် ကစၢ်ယွၤဘိၣ်ဘံဃာ်ယၤလၢအတၢ်အဲၣ်, ကစၢ်ယွၤဘိၣ်ဘံဃာ်ယၤလၢအတၢ်ဆိၣ်ဂ့ၤသ့ၣ်တဖၣ်အဃိသတးဒီး မုၢ်မဆါတနံၤညါအံၤန့ၣ် ယဆၢထၢၣ်ဘၣ်ဝဲလၢ ဒီပုၢ်ဝဲၢ်သရၣ်သမါမိၢ်ပၢ်သ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. အဃိသတးဒီး ယအဲၣ်ဒိးအုၣ်ယသးလၢတၢ်အိၣ်မူတၢ်လဲၤခီဖျိလၢယွၤကစၢ်မၤယၤတၢ်လီၤလးသ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးဘၣ်နီၤ, လီၤဆီဒၣ်တၢ်တၢ်အိၣ်မူတပတီၢ်ဘၣ်တပတီၢ် ယလဲၤခီဖျိတ့ၢ်လံ. ယလဲၤခီဖျိတ့ၢ်ဝံၤအဆၢကတီၢ်န့ၣ် တယံာ်ဘၣ်ဘၣ်နီၤ, တယံာ်ဘၣ် ကစၢ်ယွၤန့ၣ် ဆိၣ်ဂ့ၤယၤယတၢ်အိၣ်မူ လၢတၢ်လဲၤခီဖျိ နးနးကလံၣ်န့ၣ် တကွၢ်ဆၢၣ်မဲာ်ဘၣ်ဘၣ်နီၤ. ပဝဲပမိၢ်ပပၢ်သ့ၣ်တဖၣ်န့ၣ် လဲၤခီဖျိဘၣ်တၢ်နးနးကလံၣ်, အဝဲသ့ၣ်မ့ၢ်က့ၤတဲပျးပှၤဆိရင် အတၢ်အိၣ်မူသ့ၣ်တဖၣ်န့ၣ် လီၤသးကညီၤ, ဘၣ်လဲၤခီဖျိကီကီခဲခဲ, ယပၢ်ဆိ အဝဲတဲလၢညါသးဘၣ်ဟးမၤလဲအီၣ်တၢ်လၢပှၤခီၣ်ထံး, သးဘၣ်လဲၤ မိၢ်ပှိၢ်ဘၣ်နီၤ, နွါ, လဲၤမိၢ်လၢကစၢၢ်ခိၣ် လဲၤမီတုၤလၢမိၢ်ခံ, ခီၣ်ဖံးသီၣ်တဲာ်တဒီဘၣ်ခီၣ်ဖံး, ဒ်န့ၣ်အသိး ဘၣ်ဘိၣ်ဃာ်တၢ်ခီၣ်ဒ့လၢ သဲးအလၣ်ဘၣ်နီၤ, သဲးအလၣ်ဒ်သိးဒီး သဲးအဘ့ၣ်ကုကုခါန့ၣ် ဒ်သိးဒီးခီၣ်ဒ့သုတဆါအဂီၢ်, ဒီးဆါတၢ်ပှ့ၤတၢ်န့ၣ် ကဲအဆင်တပြေနီၤ, ကဲကၠိသရၣ်လၢညါန့ၣ် ကဲအဆင်တပြေ, အဝဲက့ၤတဲပျးက့ၤပှၤ, ဒ်န့ၣ်အသိးယမိၢ်န့ၣ်မ့ၢ်ပှၤဆီထံမုၢ်လီၤနီၤ, အဝဲသ့ၣ်အတၢ်ဖံးအီၣ်မၤအီၣ်ဒုးပသ့ၣ်ညါလၢအိၣ်လၢကိးနံၤခိၣ်ဖဲန့ၣ် အဝဲဘၣ်သူၣ်ဘု ဘၣ်ကူဘုဒ်န့ၣ်သးဘၣ်နီၤ, တၢ်အိၣ်မူကီကီခဲခဲလဲၤခီဖျိ, ပဝဲဒၣ်ဖဲအိၣ်ဖျဲၣ်ထီၣ်န့ၣ် ကစၢ်ယွၤဆိၣ်ဂ့ၤပှၤလီၤလီၤလးလးနီၤ, ပအိၣ်ဖျဲၣ်ထီၣ်ဘၣ်လၢမိၢ်ပၢ်သ့ၣ်တဖၣ်ဖံးအီၣ်မၤအီၣ်ဘၣ်တၢ်လဲၤသးဘၣ်ဘျီးဘၣ်ဒါအဃိသတးဒီး ပအိၣ်ဒိၣ်ထီၣ်ဘၣ်လၢ တၢ်ဒုးအီၣ်နီၢ်ခိသးသမူတၢ်ဘၣ်အီဘၣ်အီအဂီၢ်န့ၣ်က့ တၢ်ကိၢ်တၢ်ဂီၤတအိၣ်ဘၣ်. ဒီးတုၤမ့ၢ်ယထီၣ်ပှၤဝံၤဘၣ်နီၤ, ထီၣ်ပှၤဝံၤဘၣ်န့ၣ် ယမိၢ်ယပၢ်ခံဂၤန့ၣ် စးထီၣ်လၢယဒိၣ်ထီၣ်န့ၣ် ယတထံၣ်ဘူးအဝဲသ့ၣ်ဆူဆါဒိၣ်ဒိၣ်ကလဲာ်နီတဘျီဘၣ်. ဘၣ်ဆၣ်ထီဘိန့ၣ်ယတဲအဝဲသ့ၣ်ဘၣ်နီၤ, စံးဘျုးကစၢ်ယွၤ, တၢ်အိၣ်မူတၢ်အိၣ်ဆူၣ်အိၣ်ချ့အဂ့ၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢကစၢ်ယွၤဟ့ၣ်ပှၤလီၤနီၤ. ပကျိၣ်ပစ့အိၣ်ထဲလဲၣ်ထဲလဲၣ်, ပတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤ နကျိၣ်နစ့အိၣ်ဧါလၢနစုပူၤလီၤ. နအဲၣ်ဒိးအီၣ်တၢ် မစားနဲ့ မတည့်ဘူး ဆို နအီၣ်တန့ၢ်, နကျိၣ်နစ့အအိၣ် နကပှ့ၤအီၣ်အဂီၢ်န့ၣ် နဂံၢ်နဘါအိၣ်ဘၣ်ဆၣ်သနာ်က့ ခီဖျိလၢတဘၣ်ဃုာ်နတၢ်ဆူးတၢ်ဆါအဃိသတးဒီး နအီၣ်တန့ၢ်ဘၣ်. အဝဲန့ၣ်တလီၤဆီလၢနဖှီၣ်နယာ်ဘၣ်ဘၣ်နီၤ, နကျိၣ်နစ့မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နတၢ်ဆူးတၢ်ဆါမ့ၢ်တဘၣ်ဃုာ်ဒီးတၢ်အီၣ်တၢ်အီလၢနအဲၣ်ဒိးအီၣ်န့ၣ် မ့ၢ်တအီၣ်ဘၣ်န့ၣ် တလီၤဆီလၢနဖှီၣ်နယာ်ဘၣ်. အဃိသတးဒီးယတဲယမိၢ်ပၢ်စံးဘျုးကစၢ်ယွၤထီဘိနီၤ, သုသးအိၣ်လံ 70 ဘျဲၣ် ဘၣ်ဆၣ်ကစၢ်ယွၤန့ၣ်မ့ၢ် တဒုးထီၣ်သုဆ့ယိာ်ဒိၣ်ဒိၣ်မုၢ်မုၢ်နီတဘျီဘၣ်နီၤ, ဘၣ်ဆၣ်လၢသးပှၢ်အဆၢကတီၢ်ဒုး ဒ်သိးခီၣ်ဆၢ ဒ်န့ၣ်စါဆါဒုးအိၣ်ဘၣ်နီၤ, တၢ်ဆူးတၢ်ဆါလၢ မုၢ်တပှၢ်တၢၢ်တၢ်ဆူးတၢ်ဆါဒုးအိၣ်တဆံးတက့ၢ်. ဘၣ်ဆၣ်တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်လၢကဘၣ်ကွၢ်ဆၢၣ်မဲာ်ဝဲန့ၣ် တအိၣ်ဝဲဒၣ်နီတခါဘၣ်. အဃိသတးဒီးစံးဘျုးကစၢ်ယွၤနီၤ, ဒီးယထီၣ်ပှၤဝံၤဒီး အိၣ် 3 လါ 4 လါအဆၢကတီၢ်ဖဲန့ၣ် ယမိၢ်ယပၢ်က့ၤထီၣ်ကစၢၢ်ခိၣ်ဝဲဟဲက့ၤလီၤ. ဟဲက့ၤလီၤအဆၢကတီၢ်န့ၣ် ပှၤခံဂၤန့ၣ် မၤတဘျီဃီလီၤ. စးထီၣ်ဆိလၢယမိၢ်, ယမိၢ်န့ၣ်တဟါန့ၣ် အဝဲဟဲနုာ်လၢ အဲယာကွန်း အခန်းခွဲညါဘၣ်နီၤ, ဟဲဘၣ်မံနီၤ ဒီမုၢ်ဂၤခံဂၤဒီး တၢ်ကိၢ်တၢ်ကဲတၢ်ကိၢ်ခါ, လါမ့ၤဖဲန့ၣ်ဘၣ်, လါအ့ဖြ့ၣ်ဖဲန့ၣ်, ဘၣ်န့ၣ် မံနီၤဘၣ် အဝဲတဲဝဲဒၣ် တၢ်ချၢခါန့ၣ်တကးဘၣ်နီၤ, ကတံာ်ဘၣ်န့ၣ်, ဘၣ်ပဝံၤကတုၤအီၤ ဘၣ်အကပၢၤကနံၣ်ယွၤ ဘၣ်တၢ်သးတပျဲသးဘၣ်, ယတၢ်အိၣ်မူပူၤ ယတထံၣ်ဘူးယမိၢ်ဆူဆါဒ်န့ၣ်လီၤတဘျီ, ဘၣ်တၢ်တပျဲသးဘျီကီၢ်မိၢ်ကီၢ်ပၤဘၣ်နီၤ, ဘၣ်ယတဲပကလဲၤဆ့အီၤ အဝဲတအဲၣ်ဝဲဒၣ်, တဲတၢ်လဲၤတမုာ် ယတဲတမ့ၢ်, နအိၣ်ဖဲနာ်က့ ပမၤစၢၤနၤတသ့ဘၣ် ပကလဲၤဘၣ်နီၤ, ဘၣ်ပလဲၤ ပလဲၤဘူးကတၢၢ်သီသံၣ်ခိၣ်ဖဲန့ၣ် ပလဲၤဒိးပျၢ်အီၤဒီး ပှၤစံးဆ့အီၤဘၣ်နီၤ, ပှၤစံးဆ့အီၤဝံၤအဆၢကတီၢ်ဒီး တဲဟဲက့ၤပျၢ်အံၤလၢခဲမုၢ်ဆ့ၣ်ဘၣ်နီၤ, ဒီးအဝဲန့ၣ်ဟါန့ၣ် ပှၤဆဲးန့ၢ်အီၤကသံၣ်ဖီၣ်ဒ်သိးအတၢ်သူတဆါအဂီၢ်, ဒီးပဟဲက့ၤဘၣ် ပလဲၤဒိးပျၢ်အသးလၢက့ၤတူၢ်, ဖဲလၢလဲၤဒိးပျၢ်အသးက့ၤတူၢ် 5 ဆ့အသီန့ၣ် ယပၢ်တၢ်မၤထီၣ်ဒီး ယပၢ်န့ၣ်တုၤဒၣ်လဲာ် အဝဲလီၤဝါဒီဂၤဘၣ်နီၤ, လီၤဝါဒီဂၤဘၣ်န့ၣ် ကသါတသ့ဘၣ်, ပှၤအသးကတံာ်ဖဲ ဘၣ်ပှၤဘၣ်စံၣ်အီၤထီဘိလီၤ. ဘၣ်န့ၣ်ကီၢ်မိၢ်ကီၢ်ပၤလီၤ တၢ်ကီလီၤ. ဖဲန့ၣ်အဆၢကတီၢ်န့ၣ် ယသရၣ်န့ၣ် အဝဲလဲၤတၢ်အံၤဘၣ်နီၤ, လဲၤတၢ်ဒီးပအိၣ်တ့ၢ်ဒၣ် ထဲအပိာ်မုၣ်တဖှဲး အပိာ်ခွါန့ၣ်အိၣ်ဒၣ်ယပၢ်တဂၤလီၤ. ဘၣ်အိၣ်ဒီးဖိသၣ်ပိာ်မုၣ် ယတခွါမုၣ်ဖိဆၢဘၣ်နီၤ. ဘၣ်ပမၤတၢ်တသ့တၢ်နီတမံၤ အဝဲနာ်က့လီၤဝါဒီဂၤဘၣ် အသူၣ်ကတံာ်သးကတံာ်ဘၣ်နီၤ. နမိၢ်အီၤဖဲအံၤပၢ်နာ်က့ အတၢ်ဆူးတၢ်ဆါမၤသးဒ်န့ၣ် နပၢ်အီၤဖဲအံၤနာ်က့ အတၢ်မၤသးဒ်န့ၣ် ဘၣ်ယဘၣ် ယစုကတၢၢ်ဃီကတၢၢ်ဘၣ်နီၤ. ပဝဲယၤနာ်က့တမ့ၢ်ပှၤတဂၤလၢအလဲၤဘူးတၢ်ဆူးတၢ်ဆါဟံၣ်နီတဘျီဘၣ်. ဒီးယလဲၤအီၤတဘၣ်ဘၣ်. ဘၣ်ဆၣ်သနာ်က့န့ၣ် ယဃ့တၢ်လၢကစၢ်ယွၤ, ယဃ့တၢ်လၢကစၢ်ယွၤဒ်သိးကစၢ်ယွၤကအိၣ်ဟိထီၣ်န့ၢ်ကျဲက့ၤယၤ ကျဲလၢယကဆှၢမိၢ်ဆှၢပၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပဆဲးကျိးလီၤပသး လီၤဆီဒၣ်တၢ် ယတံၤသကိးမုၣ်နီၢ်ပူကဲၣ်ဘၣ်နီၤ. အဝဲန့ၣ်ထီဘိအဝဲမၤစၢၤယၤ ယဘၣ်စံးဘျုးအီၤဘၣ်နီၤ. အဝဲရဲၣ်ကျဲၤန့ၢ်ယၤ ဟဲကွၢ်ထွဲန့ၢ်ယၤ ယမိၢ်ယပၢ် မ့တမ့ၢ်ကသံၣ်သရၣ်မုၣ်ဘၣ်ဆၣ်သနာ်က့န့ၣ် အဝဲဒ်အသ့ၣ်ညါအသိး လမ်းကြောင်းန့ၢ်ယၤအဃိသတး ယစံးဘျုးဘၣ်အီၤဒိၣ်နီၢ်မး. ဒ်န့ၣ်အသိးဒီး ယဆဲးကျိးယသကိးသရၣ်မုၣ်မူၡံအါဒီး ပလဲၤဆ့အီၤ. အဝဲတနံၤဃီန့ၣ် အဝဲဒီမုၢ်ဂၤခံဂၤလဲၤဆ့အီၤ, လဲၤဆ့အီၤဒီးယပၢ်ဒိးပျၢ်အသး တဲဝဲဒၣ်အဆ့ၣ်န့ၣ်တဂ့ၤဘၣ် ဘၣ်ထီၣ်ဆ့အီၤ. ယမိၢ်အီၤန့ၣ် ဓာတ်မှန်ဒိဝံၤ ဓာတ်မှန်အဖျ့အီၤန့ၣ် ကသံၣ်သရၣ်တတဲဘၣ်. တဲဒၣ်ယမိၢ်အီၤယပၢ်အီၤထီၣ်တၢ်ဆါဟံၣ်ခံဂၤစလၢာ်အဃိသတးဘၣ်နီၤ တၢ်ကတဲယၤလၢလီၢ်ခံလီၤ တၢ်တတဲဒံးဘၣ်ဒီး ဘၣ်န့ၣ်ယပၢ်ဘၣ်ထီၣ်တၢ်ဆါဟံၣ်ဘၣ်ပအိၣ်ခီ ဖဲန့ၣ်ပှၤအိၣ်ခီစ့ၢ်ကီးတအိၣ်ဘၣ် ယပအိၣ် ယသကိးမုၣ်သရၣ်မုၣ်မူၡံအါခံဂၤ ဘၣ်ပဟၢဖၢဒိၣ်အါဒီးခံဂၤစံၣ်ထီၣ်ခါလီၤပသ့ၣ်နီၣ်လၢက့ၤတူၢ်စ့ယွၤအဖီခိၣ်အဖီလာ်, ယခီၣ်ဒ့ခါဘှံးလၢၤဘၣ်သးနီၤ. ဘၣ်ယပၢ်အီၤန့ၣ် ထီၣ်တၢ်ဆါဟံၣ်ဘၣ်န့ၣ် ဘၣ်တဲလိာ်တၢ်သွံၣ်ဘၣ်သီတၢ်သွံၣ်ဘၣ်နီၤ. ဒီးအဝဲတြီတၢ်သွံၣ် အလီၤဝါဒီဂၤအံၤန့ၣ် တြီတၢ်သွံၣ်ဘၣ်န့ၣ် ဘၣ်ကသါဒီး oxygen မ့ၢ်နီၤ, အဝဲအတၢ်ဆူးတၢ်ဆါဒုးအမျိုးအါ ဆီးချို သွေးချို နှလုံး မ့ၢ် ကျောက်ကပ် ဆီးကြိတ် မ့ၢ်နီၤ, အတၢ်အါတစဲး. ဘၣ်ဖဲန့ၣ်န့ၣ် ယပၢ်ထီၣ်တၢ်ဆါဟံၣ်သၢသီမြောက်မး ကသံၣ်သရၣ်မုၣ်အီၤန့ၣ်ဟဲတဲယၤဘၣ်နီၤ, ကသံၣ်သရၣ်လၢအကွၢ်န့ၢ်နမိၢ်ဧါန့ၣ် အဲၣ်ဒိးထံၣ်လီၤလၢယၤဘၣ်. ဘၣ်ဖဲန့ၣ်အဆၢကတီၢ်န့ၣ် ယသးအီၤန့ၣ် မၤတမျိုးတဘၣ်တမုာ်ဘၣ်ယၤဘၣ်နီၤ. ဘၣ်ဖဲန့ၣ်န့ၣ် ယမိၢ်လဲၤဒိးပျၢ်က့ၤအသးဝံၤဒီး ယဲအီၤန့ၣ် ကသံၣ်သရၣ်ကိးထီၣ်က့ၤယၤ ယလဲၤဝဲနုာ်ဘၣ် ကသံၣ်သရၣ်ပျၢ်ယၤ ဓာတ်မှန် မ့ၢ်နီၤ, တဲဒၣ်လၢအဆိမးဘၣ်နီၤ, ဒ်အဖြူဖြူအဖးဖးဘၣ်နီၤ, တၢ်ဝါဝါဖိခါအိၣ်ဒီး အဲၣ်ဒိး CA လို့ယူဆရတယ် ဘၣ်နီၤ, cancer ဘၣ်နီၤ. ဖဲန့ၣ်န့ၣ် ယထံၣ်သးတန့ၢ်ဘၣ်နီၤ, ယမဲာ်ထံန့ၣ်လီၤပြူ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 နီၤ, ယသးဘၣ်ဒိဒိၣ်မး. ဖဲန့ၣ်န့ၣ် ယဟဲက့ၤဘၣ်ကသံၣ်သရၣ်တဲယၤဘၣ်နီၤ, နဘၣ်လဲၤဒိးပျၢ်သး နေပြည်တော် မ့တမ့ၢ်ဝ့ၢ်တကူၣ်ဘၣ်နီၤ, အထူးကု ဘၣ်နီၤ, အဆိအထူးကုဒီး ဘၣ်န့ၣ် ယဟဲက့ၤထီၣ်လၢတၢ်သူၣ်တမုာ်သးတမုာ် ယမဲာ်ချံဝဲညါ ယမဲာ်ထံအလီၤလၢစ့ယိၤပူၤလီၤ. ဘၣ်ယမိၢ်တဲ ကသံၣ်သရၣ်တဲနၤတၢ်မနုၤလဲၣ်, ယတဲတတဲတၢ်နီတမံၤဘၣ်နီၤ. ဘၣ်အဝဲတဲဝဲဒၣ်ဒီး မ့ၢ်ကသံၣ်သရၣ်ထံၣ်လိာ်သးန့ၣ် အဝဲတဲဝဲဒၣ် ဘာမှမဖြစ်ဘူး ဒီး မ့မ့ၢ်နၤအီၤကိးထီၣ်နၤတကူတကးဒီး ကမ့ၢ်ဘၣ်ဖုးတၢ်ဆါအၢအီၤဒီး အဝဲတဲန့ၣ်. ယတဲအၢ နဟးတဲတၢ်မနုၤလဲၣ် တမ့ၢ်တၢ်ဆါအၢဘၣ်, အိၣ်ဒၣ် မ့ၢ်တဲနၤကသံၣ်သရၣ် ကသံၣ် အဂ့ၢ်ဘၣ်နတနၢ်ပၢၢ်အဃိသတးန့ၣ် အဝဲကိးထီၣ်ယၤလီၤ. အီတဲမ့ၢ်ဒ်န့ၣ်ဧါဒီး ဘၣ်ဆၣ်လၢနမၤလဲၤပျၢ်နသးလၢဝ့ၢ်တကူၣ် ဘၣ်မနုၤအဃိသတးလဲၣ်န့ၣ် ဝ့ၢ်တကူၣ်န့ၣ် ကသံၣ်သရၣ်စိၤ နဘၣ်ပျၢ်က့ၤလၢအဆိအထူးကု ဘၣ်ကသံၣ်ကသီနာ်က့စိၤ ဘၣ်အဝဲတဲမ့ၢ်ဧါဒီး မ့မ့ၢ်ဒ်န့ၣ် မ့ၢ်ဘၣ်လဲၤဒီးဘၣ်လဲၤန့ၣ်. ဖဲန့ၣ်ယသးအီၤန့ၣ် တမုာ်ဘၣ်, ဘၣ်ယဘၣ်တဲယပၢ် ယဘၣ်တတဲယပၢ်, ယပၢ်န့ၣ်နလီၤဧါဒီး ဘၣ်ယမ့ၢ်တဲယဘၣ်ယိၣ် ယပၢ် shock ကဖျဲးဧါဒီး ဘၣ်ဆၣ်သနာ်က့ ယမ့ၢ်တတဲတဖျဲးဧါ ဘၣ်ယတဲယပၢ်ဝဲနီၤ. ယတဲအပၢ်လၢ ယမိၢ်န့ၣ်ဒ်အံၤဒ်အံၤလီၤ. ဖဲန့ၣ်ယပၢ်န့ၣ် စးထီၣ်ဖဲန့ၣ် အမဲာ်အလီၤသပှီၤ ဘၣ်ကွၢ်ကယူၤတၢ်ဘၣ် တကတိၤလၢၤတၢ် တကတိၤလၢၤတၢ် အဝဲအစိၤ အမါမးအမါလီၤ. တၢ်ခါခါစိၤ အမါစးထီၣ်လၢထီၣ်တၢ်ဆါဟံၣ်န့ၣ် အမါအိၣ်တဆူၣ်သနာ်က့ အမါလဲၤအိၣ်ခိး မုၢ်ဆါဆါမုၢ်နၤနၤတုၤလၢအစံၣ်လီၤတစုလီၤဘၣ်. ဖဲန့ၣ် အဝဲသးတမုာ်တဲမၤဘၣ်နီၤ ဘၣ်လဲၤဝ့ၢ်တကူၣ်ဒီးဘၣ်လဲၤလီၤန့ၣ်နီၤ. ဖဲန့ၣ်အဆၢကတီၢ် ယၤနာ်က့တၢ်ကိၢ်တၢ်ဂီၤဘၣ်ယၤ ဘၣ်န့ၣ် ယလဲၤလီၤဆှၢယမိၢ်ဝ့ၢ်တကူၣ် ယလဲၤဒီးယမိၢ်ဧါဘၣ်နီၤ. ဘၣ်ဆၣ်ယဘါထုကဖၣ်တၢ်သပှၢ်ပှၢ်လီၤနီၤ. ယစုကတၢၢ်ခီၣ်ကတၢၢ်လၢယတဲကစၢ်ယွၤမးနီၤ, မ့တမ့ၢ်လၢနၤန့ၣ် ယမၤတၢ်တသ့တၢ်မနုၤမးဘၣ်. ဒီးယမ့ၢ်ဘၣ်က့ၤတဲက့ၤလၢယထီၣ်လံာ်စီဆှံကၠိအခါန့ၣ် ယတၢ်မုၢ်လၢ်အိၣ်တမံၤဘၣ်နီၤ, တၢ်မုၢ်လၢ်စ့ၢ် ယပျံၤတၢ်အိၣ်တမံၤ. ယထီၣ်လံာ်စီဆှံကၠိအခါန့ၣ် ပမ့ၢ်ထီၣ်လံာ်စီဆှံကၠိန့ၣ် ပှၤထၢတၢ်မၤဘူၣ်လံ, သရၣ်မုၣ်အဝဲန့ၣ်န့ၣ် အမိၢ်ပၢ်သံအဃိသတးနီၤ တၢ်သးအိၣ်တၢ်မၤဘူၣ်, အဝဲန့ၣ်ယပျံၤမးပျံၤနီၤ, အဃိသတးယဃ့မဲာ်ကစၢ်ယွၤနီၤ, ကစၢ်ယွၤနီၤ, ယထီၣ်လံာ်စီဆှံကၠိ ယသးမၤနၤတၢ်ဖံးတၢ်မၤနီၤ, ယထီၣ်လံာ်စီဆှံကၠိဆၢကတီၢ်န့ၣ် ဘၣ်တဒုးသံယမိၢ်ယပၢ်ဘၣ်နီၤ, နဒုးသံယၤဒုးယၤ ယတထီၣ်ကတၢၢ်လၢၤဘၣ်နီၤ, ဘၣ်မနုၤအဃိသတးလဲၣ်န့ၣ် ယဂံၢ်ဘါတအိၣ်ဘၣ်နီၤ, ယဃ့ကစၢ်ယွၤဒီးယထီၣ်သၢနံၣ်စလၢာ်န့ၣ် ကစၢ်ယွၤဘျုးဖှိၣ် ယမိၢ်ယပၢ်အိၣ်ဆူၣ်အိၣ်ချ့ဘၣ်နီၤ, ဘၣ်ခဲအံၤနာ်က့ ယဃ့က့ၤနီၤ, ယဃ့က့ၤဒီး ယတဲလၢ ယမ့ၢ်ထီၣ်ပှၤ ယမ့ၢ်ဖျီယသးန့ၣ် ယသးလီကီယမိၢ်ယပၢ်ကဘၣ်စိာ်, ယဃ့တၢ်လၢကစၢ်ယွၤဒီး ကစၢ်ယွၤကနၣ်ကဒီးလီၤနီၤ, ကစၢ်ယွၤန့ၣ် အဲၣ်ယၤဒိၣ်နီၤမးနီၤ, ယပလၢၢ်ဘၣ်က့ၤအတၢ်အံၤ, ဒ်န့ၣ်ဘၣ်အခဲအံၤတၢ်မၤအသးဒ်ဘၣ် ယတဲကစၢ်ယွၤဧၢနီၤ, ယၤန့ၣ်ယအိၣ်တဂၤလီၤနီၤ, ယပၢ်ယမိၢ် ကအဲၣ်ဒိးသးလီကီထံၣ်အလံၤဒ်နီၤ, အဃိသတးဒီးနဘၣ်တဒုးသံဒ်ယမိၢ်ယပၢ်နီၤ, မၢထံၣ်ဒ်အလံၤဘၣ်နီၤ, အဝဲန့ၣ်န့ၣ် ယဃ့ဝံသးစူၤနၤလၢသပှၢ်ပှၢ်လီၤ, ဝံသးစူၤကစၢ်ဧၢနီၤ, ဒုးသံဒ်ယမိၢ်ယပၢ်တဂ့ၤနီၤ, ဖဲန့ၣ်န့ၣ် ပှၤတဲအဆၢ cancer န့ၣ်ဘၣ်နီၤ, တယံာ်ဘၣ်ဘၣ်နီၤ, သူကအလွန်ဆုံး 4၊ 5 လပဲ, ဒီးယဒွးကွၢ် 4၊ 5 လခါ ယမ့ၢ်အိၣ်ဖျဲၣ်န့ၣ် ယမိၢ်တချုးန့ၣ် ဘၣ်ယပျံၤပသဲနီၤတၢ် ဘၣ်ယဘၣ်ကိၢ်ဘၣ်ဂီၤတၢ်ဘၣ်နီၤ, ယဘါထုကဖၣ်သပှၢ်ပှၢ်လီၤ. ဖဲန့ၣ်န့ၣ် ပလဲၤတုၤလၢဝ့ၢ်တကူၣ် ပလဲၤပျးက့ၤလၢအဆိအထူကု, အဆိအထူကု ဒေါက်တာ ပါမောက္ခ ဦးဝင်းနိုင် မ့ၢ်နီၤ. ဖဲန့ၣ်န့ၣ် အဝဲဟဲတုၤတဘျီဃီ အဝဲတဲ ဘာဖြစ်တာလဲ မ့ၢ်နီၤ, ဘၣ်ပတဲပျးမ့ၢ်နီၤ ဒီလိုဒီလိုပဲရှိတယ် ဘၣ်န့ၣ် အဝဲတဲဒၣ် အဝဲကွၢ်ဓာတ်မှန်ပဲ ဒီဓာတ်မှန်မကြိုက်ဘူးတဲ့ ပြန်ရိုက်တယ် မ့ၢ်နီၤ, က့ၤဒိက့ၤဓာတ်မှန် ပဟဲက့ၤဝးနုာ်ဘၣ် တဲ ကဲပြောပါဦးနဲ့ ဟိုဘက်ကပေါ့နော် ဒီဘက်ကပေါ့နော် လၢတီအူဆေးရုံန့ၣ် တဲသုဒ်လဲၣ် ပတဲတဲပှၤလၢ CA န့ၣ် ဘၣ်အဝဲနံၤ အဝဲနံၤဝဲတဲဒၣ် အဲ့ဆိုရင်တဲ့ CA ကုဖို့အတွက် ပိုက်ဆံတွေအများကြီးထည့်လာခဲ့မှာပဲနော်တဲ့ ယတဲ အဲ့လောက်လည်းမဟုတ်ပါဘူး အနည်းအကျဉ်းပါနော် စိတ်မပူနဲ့တဲ့ အဲ့ပိုက်ဆံလည်းထုတ်စရာမလိုဘူးနော် အဝဲတဲ ထုတ်စရာမလိုဘူးတဲ့ တမ့ၢ် CA ဘၣ်ပေါ့နော် အိၣ်ဒၣ် pneumonia ပေါ့နော် ဒီအဆုတ်က ဘၣ်ဒၣ် pneumonia တဲ့ အဲ့ဆေးသောက်လိုက်ပျောက်သွားပြီနော် ဖဲန့ၣ်န့ၣ် ဖျါဒ်သိးတၢ်ကိၢ်လိာ်လၢဖဲတၢ်ကိၢ်လိာ်လီၤတဲာ်မးသဲကျူၢ်ကနၤလီၤ. စံးဘျုးပသ့ၣ်နီၤ ကစၢ်ယွၤ, ကစၢ်ယွၤဧၢ နမၤတၢ်လီၤလးပသ့ၣ်နီၤ, လီၤလးပသ့ၣ် ဘၣ်မနုၤအဃိသတးလဲၣ်န့ၣ် ယသကိးမုၣ်မူစလ့ၣ်အိၣ်တဂၤ အဝဲန့ၣ်အိၣ်လၢဝ့ၢ်တကူၣ် အဝဲထီဘိန့ၣ်နာ်က့ အဝဲနာ်က့ဃ့ဘါထုကဖၣ်တၢ်လၢယဂီၢ်ပေါ့နော် လၢ အလံမြတ်ရှင်မှာပေါ့နော် အမြဲတမ်းဆုတောင်းနေပေါ့နော် နအမေရောဂါပျောက်ဖို့ ဒ်န့ၣ်အသိး ယသ့ၣ်ညါလၢပေါ့နော် ဒီပုၢ်ဝဲၢ်သရၣ်သမါတံၤဖိသကိးဖိသ့ၣ်တဖၣ် အဲၣ်ဘၣ်ယၤ ဃ့ဘါထုကဖၣ်တၢ်သပှၢ်ပှၢ်အဃိသတးဒီး ကစၢ်ယွၤန့ၣ် ဆီတလဲကွံာ်တၢ်ခဲလၢာ်ပေါ့နော် အရာအားလုံးကို ဘုရားပြောင်းပြန်လှန်ပစ်တယ်ပေါ့နော် တၢ်အသူကဲထီၣ်က့ၤတၢ်အဝါပေါ့နော် တၢ်အခးကဲထီၣ်က့ၤတၢ်အဆၢ ကစၢ်ယွၤန့ၣ် မၤဆီတလဲကွံာ်တၢ်သ့ဝဲဒၣ်ဒိၣ်နီၢ်မး လီၤလိၢ်လီၤလးဝဲဒၣ်ဒိၣ်နီၢ်မး. အဃိသတးဒီး ယစံးဘျုးပသ့ၣ်နီၤ ကစၢ်ယွၤ, ကစၢ်ယွၤ နမၤတၢ်လီၤလးပသ့ၣ်နီၤ. ဖဲန့ၣ်န့ၣ် ယသူၣ်ခုသးခုဒီး ယဟဲက့ၤဘၣ် ယဆက်ဖုန်းလၢယပၢ်အိၣ်ပေါ့နော် ယဆက်ဖုန်းလၢယပၢ်အိၣ် ကစၢ်ယွၤမၤတၢ်လီၤလးလီၤ. ခဲအံၤန့ၣ် အမိၢ်န့ၣ်တမ့ၢ်လၢ CA ပေါ့နော် cancer ဘၣ်, ခဲအံၤမ့ၢ် pneumonia မ့ၢ်အီကသံၣ်ဖီၣ်န့ၣ် အတၢ်ဟါမၢ်လီၤနီၤ. ယတဲပျးက့ၤယမိၢ် ဖဲန့ၣ်န့ၣ် ယပၢ်နာ်က့ သူၣ်ခုသးခု, ဘၣ်န့ၣ် ယတဲယပၢ်နာ်က့ အတၢ်တကိညၣ်ဘၣ်, ယတဲဟဲလီၤလၢဝ့ၢ်တကူၣ်နီၤ ပကဒိးပျးကဒီးနၤလီၤ ယတဲ ယပၢ်ဒ်န့ၣ် ဘၣ်ယပၢ်နာ်က့ မၢဝဲဒၣ်ယတခွါဟဲလီၤဆှၢအီၤလၢဝ့ၢ်တကူၣ်, ဖဲန့ၣ်ပဒိးပျးပသး အခဲအံၤယတၢ်အိၣ်တ့ၢ်ယပၢ်တဂၤပေါ့နော် ယပၢ်တဂၤန့ၣ် အဆင်တပြေဒံးဘၣ်, အခဲအံၤန့ၣ် ယဘၣ်ဆၢတဲာ်တၢ်န့ၣ်လၢအဝဲအဂီၢ်ကီကီပေါ့နော်, ဘၣ်မနုၤအဃိသတးလဲၣ်န့ၣ် အဝဲအနှလုံးန့ၣ်က့, အဃိသတးမ့ၢ်အီကသံၣ်ဖီၣ်နာ်က့န့ၣ် ထီဘိန့ၣ် အတၢ်တကိညၣ်ဘၣ်, တၢ်ဘှံးထီၣ်သါတပျဲသါ တဘျီတခီၣ်မနၤခီဂီၤခီ ကအုကီၢ်မိၢ်ကီၢ်ပၢ်ဘၣ် ပဝဲနာ်က့ပသးတမုာ်ဘၣ်ပေါ့နော်, ယလဲၤဒိးပျးခံဘျီန့ၣ် ကသံၣ်သရၣ်တဲဝဲဒၣ်လၢအဝဲဘၣ်ကွဲးပေါ့နော် နှလုံးသွေးကြောစမ်းမယ်, မ့ၢ်မၤစမ်းမ့ၢ်ဝံၤမး က့န့ၣ်ဆိုရင် မၤချဲ့က့ၤပေါ့နော်, အဲ့ချဲ့ဖို့အတွက်ကိုပေါ့နော် ဒိၣ်ကလၢာ်ထဲထဲအံၤလီၤ, ဘၣ်ဆၣ်အဝဲန့ၣ်တဲ ဒိၣ်လၢာ်ခါပာ်လၢခံ သးပျံၤပေါ့နော်, ယပၢ်ဒၣ်အဝဲထးမးအဝဲဆဲးတဘူၣ်ဘၣ်နီၤ, အဝဲအီနၢၤတၢ်ကသံၣ်ဖီၣ်, အခဲအံၤန့ၣ်တဲသးမၤတဘူၣ်ဘၣ် ဘၣ်ယဘၣ်မၤက့ၤဒ်လဲၣ် ယတသ့ၣ်ညါဘၣ်ပေါ့နော်, အခဲကတနွံန့ၣ် ယတိာ်ပာ်လၢယကလဲၤလီၤဆှၢကဒီး, အဝဲနာ်က့ပှၤတဲပေါ့နော် နဖိမုၣ်အိၣ်ဒီးဟုၣ်ဒီးသးဒီးနဒုးဒီးကါ ခဲအံၤခဲအံၤန့ၣ် တမ့ၢ်တၢ်လၢအဘၣ်လီၤဘၣ်စးဘၣ်, ဘၣ်ဆၣ်သနာ်က့ မ့တမ့ၢ်လၢယၤဒီးအဝဲတဲသးတလဲၤ ဆိုတော့ တၢ်ကီတၢ်ခဲပေါ့နော်, တၢ်ကီတၢ်ခဲဝဲန့ၣ်တခါပေါ့နော်, တဲပှၤဂၤလဲၤဆှၢသးန့ၣ် သးအါနၢ်, ဘၣ်ယၤယဘၣ်လဲၤဆှၢသးလီၤနီၤ, အဃိသတးဒီးအဝဲ ယသ့ၣ်ညါလၢအဝဲ ပာ်ဂံၢ်ပာ်ဘါယၤပေါ့နော်, ယမ့ၢ်အိၣ်ဟုၣ်သးဘၣ်ဆၣ်သနာ်က့န့ၣ် အဝဲအဲၣ်ဒိးဒၣ်ယကဘၣ်လဲၤသကိးနီၤ, အဃိသတးဒီး န့ၣ်အိၣ်တ့ၢ်ဒ်ယပၢ်တဂၤဒံးပေါ့နော်, ယမိၢ်ဒ်ကစၢ်ယွၤမၤတၢ်လီၤလိၤလီၤလးလၢ အဝဲအဂီၢ်အဃိသတးဒီး ယထံၣ်လၢကစၢ်ယွၤန့ၣ် လၢယဖီခိၣ်န့ၣ် မၤတၢ်ဂ့ၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး ထါစံးထီၣ်ပတြၢၤ 118 အဆၢဖိ 5 အပူၤန့ၣ် စီၤဒၤဝံးပာ်ဖျါဝဲဒၣ်လၢ ယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ဖဲလၢပဝဲဒၣ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ဆူးတၢ်ဆါ တၢ်ကီတၢ်ခဲအခါန့ၣ် တဘျီတခီၣ်ပဘၣ် ပာ်ဒ့ၣ်ပာ်ကမၣ်လီၤပသး, ယၤဒီးမ့ၢ်တဘျီတခီၣ် ယပာ်ဒ့ၣ်ပာ်ကမၣ်ယပၢ်အီၤနီၤ, ဘၣ်မနုၤအဃိသတးလဲၣ် အဝဲတဒုးအဆၣ်, အနလီၤသွေးကြောကျို ဆီးချိုသွေးချို တနံၤန့ၣ် အဲၣ်ဒိးအီထံချီဆၢဖိ အီန့ၢ်ကၢ်န့ၣ် အဲၣ်ဒိးအီဝဲတခွါခွါခံခွါခွါ ပဘၣ်ဃါအီၤကလးအီၤန့ၣ်, ယတဲယၤန့ၣ်မ့ၢ်လီၤ တၢ်ဂ့ၢ်တၢ် ပတဲလၢကီၢ်သ့ဒၢကျိာ် တၢ်ဂ့ၢ်တၢ်ဃီဖီၣ်ယၤမ့ၢ်နီၤ, တၢ်ဒဲးဘးမံအီၣ်ယၤကအီၣ်ယၤဒိၣ်ကတၢၢ် ဘၣ်မနုၤအဃိ ယတဲယပၢ်မ့ၢ်နီၤ, ခီဖျိလၢ ပတသးလီကီလၢအတၢ်ဆူးတၢ်ဆါကတိၤထီၣ်ဘၣ် ဒ်န့ၣ်အသိး အဝဲဆံၣ်ကၠီၣ်န့ၢ်ဘၣ်တအီၣ်ဘၣ်, ဘၣ်ဆၣ်အဝဲကၢ်အံၣ်ကၢ်ကွ့စမူစၤဒ်န့ၣ်စ့ၢ်မ့ၢ်နီၤ, အဝဲနာ်က့ ပပာ်ဒ့ၣ်ပာ်ကမၣ်ဘၣ် ယပာ်ဒ့ၣ်ပာ်ကမၣ် ဒီးယတဲအီၤနီၤ တၢ်လၢနတကြၢးအီၤ နအီၣ်အဃိသတးန့ၣ် တၢ်ဆူးတၢ်ဆါဘၣ်နၤဒ်န့ၣ် တၢ်တကိညၢ်ဘၣ်, တဘျီတခီၣ်ပပာ်ဒ့ၣ်ပာ်ကမၣ်လီၤပသးနီၤ, ပဃုထံၣ်က့ၤအဝဲတၢ်ကမၣ် ခီဖျိနမၤဒ်အဃိသတး နတၢ်မၤဒ်အံၤ တဘျီတခီၣ်ကဲထီၣ်အသးဒ်န့ၣ်အိၣ်နီၤ ဘၣ်ဆၣ်သနာ်က့န့ၣ် တၢ်လီၤအိၣ်ဝဲဒၣ်တမံၤလၢ တၢ်လၢအကဲထီၣ်တၢ်ကွၢ်ဆၢၣ်မဲာ်အဖီခိၣ်န့ၣ် မ်ပသုတပာ်ဒ့ၣ်ပာ်ကမၣ်လီၤပသးတဂ့ၤ. မ့မ့ၢ်တခီန့ၣ် ပကကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးဃ့တၢ်လၢကစၢ်ယွၤအအိၣ် ကိးထီၣ်ယွၤန့ၣ်လီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး စီၤမိၤၡ့နီၤ, အဝဲဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, ဖဲအဲၤကူပတူးအသုးမုၢ်သုးဘိသ့ၣ်တဖၣ်လုၢ်အီၤအဆၢကတီၢ်န့ၣ် လၢအမဲာ်ညါန့ၣ် အဝဲကွၢ်အိၣ်အပီၣ်လဲၣ်, ဒီးလၢအလီၢ်ခံန့ၣ်ဒုၣ်ဒါ, ဒီးလၢအကပိာ်ကပၤန့ၣ် ပှၤအံၣ်စရ့လးဖိလၢအဝဲဆှၢဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်အီၤနီၤ, အတၢ်တစံးဘျုးစံးဖှိၣ်အီၤ အမဲာ်ညါန့ၣ် အတၢ်ပာ်ဒ့ၣ်ပာ်ကမၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒ်န့ၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. လၢတၢ်ဒ်အံၤအဖီခိၣ်န့ၣ် အဝဲကွၢ်တၢ်လၢမဲာ်ညါအီၤစ့ၢ်တပ့ၢ်ပ့ၢ်, ကွၢ်တၢ်လၢလီၢ်ခံစ့ၢ်တပ့ၢ်, ကွၢ်တၢ်လၢအကပိာ်ကပၤအိၣ်ထဲပှၤကပာ်ဒ့ၣ်ပာ်ကမၣ်အီၤလီၤ. အဃိသတးဒီးအဝဲကွၢ်တၢ်ထူ ကွၢ်ထီၣ်တၢ်ဆူကစၢ်ယွၤအအိၣ်လီၤ. ဒီးအဝဲကိးထီၣ်ယွၤ, ဒီးပထံၣ်ဘၣ်လၢကစၢ်ယွၤမၤတၢ်လီၤလးလၢအဝဲအဂီၢ်, ဒီးအဝဲထူၣ်ဖျဲးဝဲဒၣ်လၢတၢ်နးတၢ်ဖှီၣ်တၢ်ကိၢ်တၢ်ဂီၤန့ၣ် ပကထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး လၢပတၢ်ကွၢ်ဆၢၣ်မဲာ်ဒ်သိးအံၤအဖီခိၣ်န့ၣ် ပကဘၣ်အိၣ်ဒီးတၢ်စူၢ်တၢ်နာ် လၢတၢ်ဃ့တၢ်လၢကစၢ်ယွၤအအိၣ်နီၢ်နီၢ်စ့ၢ်ကီးန့ၣ်လီၤ. နီၢ်ဃၤနၤ လၢတၢ်နာ်နီၢ်နီၢ်အပူၤန့ၣ် ပထံၣ်ဘၣ်လၢအဝဲကိးထီၣ်ယွၤ ဒီးကစၢ်ယွၤစံးဆၢအီၤန့ၣ်လီၤ. ဒီးယမ့ၢ်ဘၣ်အုၣ်သးစ့ၢ်ကီး ယနီၢ်ကစၢ်ဒၣ်ဝဲ ဖဲလၢယထီၣ်ပှၤဝံၤအဆၢကတီၢ်န့ၣ် ယသကိးမုၣ်လၢအဖျီအသးဒီးယၤဒ်သိးသိးရှဲ အဝဲသ့ၣ်ထီၣ်ပှၤဒီးအိၣ်ဒီးအယီၢ်ဒ့ချံသးအဃုအသးဘၣ်နီၤ. ဖဲန့ၣ်န့ၣ် ဖျါဒ်သိးယအိၣ်တ့ၢ်ယၤတဂၤဘၣ် ယဘၣ်ကိၢ်ဘၣ်ဂီၤထီၣ်တၢ်ဘၣ်နီၤ. ယသးအနံၣ်အလါအီၤလၢ 34, 35 ကပိာ်ကပၤဖဲန့ၣ်ဘၣ် ယဘၣ်ယိၣ်ထီၣ်တၢ်တစဲးတစဲးဘၣ်နီၤ. ဘၣ်န့ၣ် ယဘၣ်ကိၢ်ဘၣ်ဂီၤ ယဃ့ဘါထုကဖၣ်ကစၢ်ယွၤနီၤနီၤ. တၢ်ခါနီၤ ဖဲန့ၣ်အဆၢကတီၢ်မး ယကိၢ်ကၠ့စၢ်ဘၣ်နီၤ. ပှၤတဲလၢလံာ်စီဆှံပူၤ ပှၤတူၢ်ဖိသ့ၣ်တဖၣ် ပှၤကွၢ်တလီၤ အဝဲသ့ၣ်ဘၣ်တူၢ်ဘၣ်တၢ် ဖဲန့ၣ်အဆၢကတီၢ်မး ယကိၢ်ကၠ့စၢ်သ့ဘၣ်နီၤ. တၢ်လၢနမ့ၢ်ဟးလၢပှၤဆူးပှၤကျါနာ်က့ ပှၤသံကွၢ်နၤ ခဲခဲဘၣ် ဖျါဒ်သိးနမျက်နှာငယ်လိုလို နအားငယ်လိုလို ဘၣ်ဖဲန့ၣ်န့ၣ် ယဃ့တၢ်လၢကစၢ်ယွၤလီၤ. ဒီးယသရၣ်နာ်က့ အဝဲကအိၣ်ဒီးယၤတလါခံလါဝံၤဒီး အဝဲကဘၣ်လဲၤက့ၤတၢ်မၤလီၤဘၣ်နီၤ. ဒီးယဒွးကွၢ် အဝဲမ့ၢ်လဲၤတၢ်ဝံၤ ယမ့ၢ်တအိၣ်ဒီးယီၢ်ဒ့ချံသးဃုသးဒုး ဒီးတနံၣ်ကျၢၤ ယသးကပှၢ်ထီၣ်တနံၣ်ဒီး ယကအိၣ်လၢ 35, 36 ဖဲန့ၣ်ဒုးအဆင်တပြေလၢၤဘၣ်. ယဃ့တၢ်လၢကစၢ်ယွၤဖဲန့ၣ်န့ၣ် ယထံၣ်လၢ ယဘၣ်ကိၢ်ဘၣ်ဂီၤတၢ်အဆၢကတီၢ်နီၤ, ပဒုးတၢ်ဒီမါဝၤခံဂၤမး, ပဒုးတၢ်ဒီမါဝၤခံဂၤဒီး ပဃ့ဘါထုကဖၣ် ဘၣ်သ့ၣ်သ့ၣ် ပှၤကညီအတၢ်ထံၣ်ဒုးကထံၣ်လၢဘၣ်နီၤ, သုတပှၢ်အိၣ်ဒံးဒၣ်တလါခံလါလီၤနီၤ, သုသးစၢ်ဒံးလီၤ, ဘၣ်မနုၤသုဘၣ်ကိၢ်ဘၣ်ဂီၤထဲန့ၣ်လဲၣ်. ဘၣ်ဆၣ်ယဲအီၤန့ၣ် ယတထံၣ်လၢယထီၣ်ပှၢ်အိၣ်ဒၣ်တလါခံလါ ယသးအီၤန့ၣ်စၢ်ဒံးဘၣ်. ယထံၣ်ဒၣ်လၢတၢ်လၢယီၢ်ဒ့ချံသး စၢၤသွဲၣ်သီန့ၣ် မ့တမ့ၢ်ဘၣ်လၢကစၢ်ယွၤန့ၣ် အိၣ်ထီၣ်တသ့ဘၣ်. ဘၣ်မနုၤဃိသတးလဲၣ်န့ၣ် ပှၤတနီၤန့ၣ် ထီၣ်ပှၢ်သီသီ ထီၣ်ပှၢ်အသးန့ၣ် အိၣ် 20 ဘျဲၣ်ဖိ, ဘၣ်ဆၣ်တုၤမ့ၢ်အသးပှၢ်အထံၣ်န့ၣ် တၢ်မၤအဖိတအိၣ်ဘၣ်. အဃိသတးယၤန့ၣ် ယကွၢ်ထီၣ်တၢ်လၢကစၢ်ယွၤအအိၣ်လီၤ. တၢ်တမံၤမံၤန့ၣ် ယကွၢ်ထီၣ်တၢ်လၢကစၢ်ယွၤအအိၣ်ဒီး ပဝဲဒီမါဝၤခံဂၤ ပဒုးတၢ်ဃ့ဘါထုကဖၣ် ဒီးအိၣ်အသီတလါဒီး ယသရၣ်ကလဲၤတၢ်အဆၢကတီၢ် အဝဲလဲၤတၢ်ပူၤမးဒီး ယစ့ၢ်ကီးဒီး ယအိၣ်ထီၣ် ယယီၢ်ဒ့ချံသး ဖဲန့ၣ်န့ၣ် စံးဘျုးစံးဖှိၣ်ကစၢ်ယွၤဒိၣ်နီၢ်မးဘၣ်နီၤ. အဃိသတးဒီး ယပလၢၢ်ဘၣ်က့ၤကစၢ်ယွၤအတၢ်အဲၣ်ဘၣ်ယၤသ့ၣ်တဖၣ်န့ၣ် လၢ မ့ၢ်တဲလၢပယီၤကျိာ် အသေးစိတ်ကအစ ဘၣ်နီၤ, တၢ်ပံတံတံဖိဒၣ်လဲာ်န့ၣ် ကစၢ်ယွၤတပာ်လီၤတဲာ်ကွံာ်ယၤဘၣ်. ယၤနာ်က့ တၢ်ပံတံတံဖိဒၣ်လဲာ်န့ၣ် ယပာ်ဂံၢ်ပာ်ဘါကစၢ်ယွၤလီၤ. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤအသိးန့ၣ် ဖဲလၢမၤကွၢ်ဆၢၣ်မဲာ်တၢ်ပံတံတံဂ့ၤ ဖးဒိၣ်ဒိၣ်ဂ့ၤ မ်ပသုတသန့ၤပသးအါလၢပှၤကညီတဂ့ၤ. မ့မ့ၢ်တခီန့ၣ် မ်ပကသန့ၤပသးအါထီၣ်လၢကစၢ်ယွၤန့ၣ် မ့ၢ်စ့ၢ်ကီး တၢ်မၤလိတခါလၢ တၢ်ဟ့ၣ်ဂံၢ်ဘါလၢတၢ်လဲၤခီဖျိတၢ်မ့ၢ်တၢ်တီလၢ တၢ်ဟ့ၣ်ခီဟ့ၣ်နီၤလၢ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်က့ၤဘၣ်နီၤ ပှၤကနၣ်မုၣ်ဖိတဂၤ အဝဲလူၤပိာ်ဝဲဒၣ်ကစၢ်ခရံာ်အခံ, အဝဲကိးပသူထီၣ်ဝဲဒၣ် ဒ်သိးဒီးကစၢ်ခရံာ်ကမၤဘျါက့ၤအဖိမုၣ်လီၤ. ဘၣ်ဆၣ်ဖဲန့ၣ် ပကထံၣ်ဘၣ်လၢကစၢ်ခရံာ်ဂ့ၢ်လိာ်အီၤအကလုာ်ကလုာ်လီၤ. ဘၣ်ဆၣ်အဝဲတတ့ၢ်စၢ်လီၤအဂံၢ်အဘါဘၣ်. အဝဲဃ့တၢ်နီၢ်နီၢ်လၢကစၢ်ခရံာ်ကမၤဘျါအဖိမုၣ်ဖဲန့ၣ်န့ၣ် ကစၢ်ခရံာ်န့ၣ်သ့ၣ်ညါဝဲဒၣ်လၢ ပိာ်မုၣ်ဝဲအံၤန့ၣ် အတၢ်စူၢ်တၢ်နာ်န့ၣ် ယိာ်ဝဲဒၣ်ဒိၣ်နီၢ်မးအဃိသတးဒီး အဝဲစံးဝဲဒၣ်မ့ၢ်နီၤ, မ်နတၢ်နာ်မၤဘျါက့ၤနဖိမုၣ်တက့ၢ်. ဖဲန့ၣ်တကီၢ်ခါန့ၣ် ပိာ်မုၣ်အံၤအဖိမုၣ်န့ၣ် ဘျါက့ၤဝဲဒၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ယိၤဟၣ်အဆၢဒိၣ် 14 အဆၢဖိ 1 န့ၣ် ကစၢ်ခရံာ်စံးဝဲဒၣ်, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယၤဒီးစူၢ်က့ၤနာ်က့ၤယွၤတက့ၢ်. အဃိသတးဒီးန့ၣ် လၢတၢ်အိၣ်မူတၢ်လဲၤခီဖျိပူၤ တဂၤဒီးတဂၤ ပဟံၣ်ဖိဃီဖိတဒူၣ်ဘၣ်တဒူၣ်ဒုး တၢ်ကွၢ်ဆၢၣ်မဲာ်ကအိၣ်အါမံၤလီၤ. ယဲဒုးခီဖျိလၢမိၢ်ပၢ်ခံဂၤအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ အဃိသတးဒီးဘၣ်ကွၢ်ဆၢၣ်မဲာ်ဘၣ်တၢ်, တနီၤနီၤစ့ၢ်ကီးကအိၣ်ဒီးတၢ်ဖံးအီၣ်မၤအီၣ်ကျိၤ ကွၢ်တၢ်တဘၣ်လီၢ်ဘၣ်စး, တနီၤနီၤစ့ၢ်ကီးဖိလံၤသ့ၣ်တဖၣ် နုာ်တလိၤနၢ်တလိၤ တၢ်ကွၢ်ဆၢၣ်မဲာ်, တနီၤဟံၣ်ဖိဃီဖိတၢ်တဘၣ်လီၢ်ဘၣ်စးအဃိသတးဒီး တၢ်ကွၢ်ဆၢၣ်မဲာ်ကအိၣ်အါမံၤအါမံၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢပတၢ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤအဖီခိၣ်န့ၣ် မ်ပကကွၢ်ထီၣ်တၢ်ဆူကစၢ်ယွၤအအိၣ်, ကိးထီၣ်ယွၤဃ့တၢ်လၢကစၢ်ယွၤအအိၣ် လၢတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးတၢ်ကီတၢ်ခဲခဲလၢာ်န့ၣ် ကစၢ်ယွၤကဝံထီၣ်ယိထီၣ်စၢၤပှၤန့ၣ် မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဘါန့ၣ်လီၤ. ဒ်န့ၣ်အသိး ကမၤကတၢၢ်က့ၤတၢ်ဟ့ၣ်ဂံၢ်ဘါလၢ လံာ်ထါစံးထီၣ်ပတြၢၤ ယုၢ် 91 အဆၢဖိ 19 တုၤလၢ 10, sorry, လံာ်ထါစံးထီၣ်ပတြၢၤ ယုၢ် 91 န့ၣ်စံးဘၣ်ပှၤ, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, မၤပူၤမၤဖျဲးအီၤ, ဒီးမၤလၤမၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဖဲယဘၣ်တၢ်ကိၢ်တၢ်ဂီၤန့ၣ် မ်ကကိးထီၣ်ယွၤ, အိၣ်ဒီးတၢ်နာ်နီၢ်နီၢ်တက့ၢ်. ဒ်န့ၣ်အသိး ကစၢ်ယွၤန့ၣ် ကစံးဆၢပတၢ်ကိးထီၣ် ပတၢ်ဃ့သကွံာ်ကညးသပှၢ်တၢၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤ အကလုၢ်ကထါသ့ၣ်တဖၣ် ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်မုၣ် ပဒီပုၢ်ဝဲၢ်သရၣ်မုၣ် လၢတၢ်အိၣ်မူတၢ်လဲၤခီဖျိ, ယနာ်လၢပဝဲကိးဂၤဒဲးစ့ၢ်ကီး တၢ်လဲၤခီဖျိန့ၣ်အိၣ်ဒၣ်ကိးဂၤဒဲးလီၤ. ဘၣ်ဆၣ်သနာ်က့န့ၣ်ဒီး တၢ်လၢပအလီၤဂာ်တမံၤန့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် တလဲၤပူၤပှၤနီတဘျီဘၣ်. ဖဲလၢပအိၣ်ဒီးတၢ်ထုကဖၣ် တၢ်ဃ့သကွံာ်ကညးလၢအအိၣ်န့ၣ် ကစၢ်ယွၤထီဘိန့ၣ် ဒိကနၣ်ပတၢ်ထုကဖၣ် ဒီးစံးဆၢက့ၤပှၤ ဒီးဟ့ၣ်က့ၤပှၤတၢ်ဆိၣ်ဂ့ၤန့ၣ် အဝဲန့ၣ်မ့ၢ်တၢ်မ့ၢ်တၢ်တီနီၢ်နီၢ်လၢ အဝဲအတၢ်လဲၤခီဖျိ တကးဘၣ်ပဝဲကိးဂၤဒဲး ပတၢ်လဲၤခီဖျိစ့ၢ်ကီး ယနာ်လၢကမ့ၢ်တၢ်တမံၤဃီန့ၣ်လီၤ. ပစံးဘျုးဘၣ်အီၤဒိၣ်မးန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပသရၣ်ဟံၣ်သါ, ဒီးယဲနာ်က့တၢ်မိၣ်သးဝံၣ်အသးအဃိသတးဒီး ယကသးဝံၣ်ဃုာ်ဒီးအီၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤဆိၣ်ဂ့ၤပှၤ, ကစၢ်ယွၤစိာ်ဆှၢပှၤ, ဒီးဖဲလၢပအိၣ်ဘၣ်လၢကစၢ်ယွၤအဂၢၤပူၤတဘျီဘၣ်တဘျီန့ၣ် ပဒိးန့ၢ်ဘၣ်သးအတၢ်သူၣ်ခုသးခု, သးအတၢ်သူၣ်မံသးမံ လၢပှၤကညီဟံၣ်ပှၤတသ့တန့ၢ် အဝဲအံၤန့ၣ် ပဒိးန့ၢ်ဘၣ်ပဝဲဒၣ်ကိးဒံနီၢ်ဂၤဒဲးအဃိသတးဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. လီၤဆီဒၣ်တၢ်လၢမုၢ်သၢနံၤဟါမ့ၢ်နီၤ, မုၢ်သၢနံၤဟါတၢ်ဘူၣ်တၢ်ဘါန့ၣ် ပမိၢ်သရၣ်မုၣ် ပသရၣ်မုၣ်စၢ်လါမုၣ် အဝဲဘၣ်ဟ့ၣ်ဂံၢ်ဟ့ၣ်ဘါ ခီဖျိလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးဖဲန့ၣ်န့ၣ် ပသရၣ်မုၣ်မုၢ်ဒါန့ၣ် အဝဲဘၣ်သးဝံၣ်ဆီၣ်ထွဲတၢ်သးဝံၣ် ဒီး ပကနၣ်သကိးဒီးမုာ်ဒိၣ်မး ဘၣ်ဆၣ်သရၣ်ဟံၣ်သါတဲဝဲဒၣ် န့ၣ် မၤဒါန့ၣ်သးဝံၣ်တၢ်မ့ၢ်ဒီး အတၢ်သးဝံၣ်တယုၢ်န့ၣ် သယုၢ်သညိဘီန့ၣ်ဒီး လီၤဂာ်ဒ်သိးလၢ အစိၣ်ယီၢ်လ့လ့ဝါ လၢညါခီမ့ၢ်နီၤ, လၢညါခီအစိၣ်ယီၢ်သ့ၣ် အကလုၢ်လီၤဒီး မုာ်မးမုာ်ဒီး ယဲန့ၣ်ယကနၣ်တပျုာ်တပျီၤ ဒီးယဘၣ်က့ၤကနၣ်လီၤတံၢ်က့ၤ မုာ်စ့ၢ်ကီးနီၤ. ဖဲန့ၣ်န့ၣ် ယဲနာ်က့ ယသးဆူထီၣ်, ယသးဆူထီၣ်လၢ ယၤနာ်က့ တၢ်မိၣ်သးဝံၣ်ဒ် ယသးတၢ်လၢတၢ်ဖီခိၣ်ဒ်အံၤမ့ၢ် ယတသးဝံၣ်ဘၣ်ဖးယံာ်လံဧါနီၤ. တၢ်လၢပှၤထီၣ်လၢစ့ၣ်ဖီခိၣ်အံၤလၢတၢ်သူၣ်ဝံၣ်သးဆၢန့ၣ်တီၣ်ယိာ်န့ၣ် ပဝဲန့ၣ်ပှၤတကိးပှၤဘၣ်နီၤ, ပှၤတကိးပှၤဘၣ်. မ့ၢ်ပကလုာ်ဒုးမုာ်မီၢ်ဧါနီၤ, မုာ်မီၢ်ဧါ နာ်က့ဒီးပှၤတသ့ကိးပှၤဘၣ်. ယမ့ၢ်တွဲသးဝံၣ်တၢ်လၢသရၣ်ဟံၣ်သါန့ၣ် အဝဲတဲနံၤယၤ, ဘၣ်ဆၣ်အိၣ်လီၤပတဲနၢၤလီၤသကိးပသး ယၤခီယၤခီဒီးပမၤပျီၣ်လိာ်သကိးပသးလီၤမ့ၢ်နီၤ. ထဲတမံၤဒ်ဒီးမ့ၢ်ဒၣ်လၢ တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် ဒုးသူၣ်ဖှံသးညီပှၤ, ဒီးတၢ်လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်တခါလၢကစၢ်ယွၤဘၣ်အသး, ဒီးမ့ၢ်တၢ်တခါလၢကြၢးဘၣ်ဝဲဒီး ပဘၣ်သးဝံၣ်စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူတၢ်လဲၤခီဖျိ, တမ့ၢ်ထဲလၢတၢ်ဘူၣ်ထီၣ်ဘါထီၣ်အလီၢ်ဘၣ်. ဖဲပအိၣ်လၢဟံၣ်လၢဃီမ့ၢ်ဂ့ၤ, ဖဲပအိၣ်တဂၤမ့ၢ်ဂ့ၤ, ဖဲပအိၣ်ခံဂၤမ့ၢ်ဂ့ၤ, ဖဲပအိၣ်သယုၢ်သညိမ့ၢ်ဂ့ၤ, ဖဲပအံၣ်အူထီၣ်တၢ်သးဝံၣ်န့ၣ် ကဲထီၣ်ဝဲဒၣ်သးအတၢ်ဂံၢ်တၢ်ဘါအဃိသတးန့ၣ်ဒီး လၢဟါဒီးဆၢကတီၢ်နၣ်ရံၣ်အံၤန့ၣ် လၢပဒီပုၢ်ဝဲၢ်သရၣ်မုၣ်အတၢ်အုၣ်သးဝံၤလီၢ်ခံ ဒီးပဆီၣ်ထွဲက့ၤက့ၤလၢတၢ်သးဝံၣ်ဖိအံၤစ့ၢ်ကီးန့ၣ်လီၤ. ယနာ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးခုဒိၣ်မးလၢတနံၤညါအံၤကစၢ်ယွၤ အိၣ်ဒီးပှၤဒီတနံၤညါ လၢပတၢ်ဘူၣ်ထီၣ်ဘါထီၣ် လၢတၢ်ဒုၣ်တၢ်အီၣ်တၢ်ထုကဖၣ်, ဒီးပစံးဘျုးဘၣ်ပခိၣ်ပနၢ်ပသရၣ်သမါ ပှၤလၢအဘူၣ်သကိးဘါသကိးတၢ်ဒီးပှၤကိးဂၤဒဲး လၢတၢ်ဘါယွၤသရိာ်အပူၤမ့ၢ်ဂ့ၤ, လၢ line connection ကိးဂၤဒဲးအပူၤ ဖဲလၢအဝဲသ့ၣ်ပာ်ချုးပာ်ဒါအသး ဒီးဘူၣ်သကိးဘါသကိးတၢ်ဒီးပှၤအဃိသတးဒီး ပစံးဘျုးလိာ်သကိးပသးဒိၣ်မးန့ၣ်လီၤ. ခဲအံၤဒုဒီး ယကဘါထုကဖၣ်တၢ်ထုကဖၣ်လၢခံ, ဘါထုကဖၣ်မ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢဒိကနၣ်စါတၢ်သးဝံၣ်, မ့ၢ်ဝံၤန့ၣ်ဒီး ပပၢ်တၢ်အိၣ်ဖှိၣ်သရၣ်ဒိၣ် အဝဲကဆိၣ်ဂ့ၤပျၢ်က့ၤ ပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဒိၣ်အါဒုဒီး ပစံးဘျုးကစၢ်ယွၤ ဒီးပစံးဘျုးဘၣ် သရၣ်မုၣ်လၢအဟ့ၣ်ဂံၢ်ဟ့ၣ်ဘါပှၤလၢတၢ်အိၣ်မူတၢ်လဲၤခီဖျိ, ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးန့ၣ်လီၤ. ပဃ့ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်ကစၢ်ယွၤလၢတၢ်ခဲလၢာ်အဖီခိၣ်န့ၣ်လီၤ. ကစၢ်ယွၤမၤဘၣ်ပှၤလၢတၢ်ဂ့ၤလီၤ. ပအဲၣ်ပအိၣ်မူလၢဟီၣ်ခိၣ်အံၤန့ၣ် ပလိၣ်ဘၣ်ထဲလၢကစၢ်ယွၤကဆိၣ်ဂ့ၤပှၤလီၤ. ပသးလီတၢ်ဒ်လဲၣ်ဒ်လဲၣ်လၢနီၢ်ခိမ့ၢ်ဂ့ၤ လၢသူၣ်လၢသးမ့ၢ်ဂ့ၤန့ၣ် ထီဘိန့ၣ် ပလိၣ်ဘၣ်လၢကစၢ်ယွၤကဆိၣ်ဂ့ၤပှၤလီၤ. ဘၣ်ဆၣ်တဘျီတဘျီန့ၣ် ပတၢ်အိၣ်မူအံၤန့ၣ် တလီၤပလိာ်ဒီးတၢ်ဆိၣ်ဂ့ၤအကျဲန့ၣ်အိၣ်အါမးန့ၣ်လီၤ. တၢ်လၢကစၢ်ယွၤဆှၢလၢပကမၤတၢ်ဂ့ၤ, တၢ်လၢကစၢ်ယွၤဆှၢလၢပကမူလၢအလၤကပီၤအဂီၢ်, တၢ်လၢကစၢ်ယွၤဆှၢလၢပကလဲၤတၢ်လၢတၢ်မ့ၢ်တၢ်တီအဂီၢ်, ဘၣ်ဆၣ်တၢ်သ့ၣ်တဖၣ်အံၤဒၣ်လဲာ်န့ၣ် ပၢ်ဧၢ, ပမၤအီၤတတုၤထီၣ်ထီၣ်ဘးဘၣ်. ဘၣ်ဆၣ်နမ့ၢ်ကစၢ်လၢအအဲၣ်ပှၤတခီတၢၤ, နၢ်ပၢၢ်ပှၤတခီတၢၤ, ဖဲလၢပဘၣ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်ကီတၢ်ခဲဒ်လဲၣ်ဒ်လဲၣ်နာ်သက့န့ၣ်ဒီး ထီဘိနအိၣ်ဒီးပှၤ, နဆိၣ်ဂ့ၤပှၤ, နဒိကနၣ်ပတၢ်ထုကဖၣ်, ဒီးအဒိၣ်ကတၢၢ်န့ၣ် နသ့စီကွံာ်ပတၢ်သရူးတၢ်ကမၣ် ပတၢ်ဒဲးဘး, ဒီးနဟ့ၣ်က့ၤပှၤဖိအလီၢ်, ဒီးပကိးထီၣ်ဘၣ်နၤလၢပၢ်, ဒီးပအိၣ်ဘၣ်ဘူးဘူးတံၢ်တံၢ် လၢနဂၢၤပူၤဒ်သိးအံၤအဃိဒီး ပစံးဘျုးဘၣ်နၤဒိၣ်မးန့ၣ်လီၤ. မ်ကစၢ်ယွၤအမံၤကဘၣ်တၢ်မၤလၤကပီၤ, ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. ဒီးလီၤဆီဒၣ်တၢ် လၢတၢ်ပာ်စီဆှံထီၣ်သးတၢ်ဘူၣ်တၢ်ဘါအကတီၢ်အံၤန့ၣ်ဒီး, ဒ်ပနၢ်ဟူဘၣ် ပပုၢ်သရၣ်မုၣ်အနီၢ်ကစၢ်ဒၣ်ဝဲတၢ်အိၣ်မူတၢ်လဲၤခီဖျိ, တၢ်ကွၢ်ဆၢၣ်မဲာ်လၢဟံၣ်ပူၤဃီပူၤ, ဒီးမ့ၢ်တၢ်လၢအလီၤကမၢကမၣ်, ဒီးကဲထီၣ်က့ၤ တၢ်ဆိကမိၣ်ဆိကမးလၢတၢ်လၢကစၢ်ယွၤအမဲာ်ညါန့ၣ် တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်. တၢ်ကီကဲၣ်ဆိးဒီးကစၢ်ယွၤန့ၣ် တအိၣ်နီတမံၤဘၣ်. တၢ်ကီကဲၣ်ဆိးဒီးပှၤကညီန့ၣ်အိၣ်အါမး, တၢ်တသ့ဒီးကစၢ်, တၢ်တသ့ဒီးပှၤကညီစ့ၢ်ကီးန့ၣ်အိၣ်အါမး, ဘၣ်ဆၣ်ယွၤမၤတၢ်ခဲလၢာ်ခဲဆ့လၢအကတီၢ်ဒၣ်ဝဲ လၢတၢ်ဆိၣ်ဂ့ၤအကျဲ လၢအဝဲအတၢ်အိၣ်မူတၢ်လဲၤခီဖျိဃုာ်ဒီးမိၢ်ပၢ်သ့ၣ်တဖၣ်အဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပဆၢဂ့ၤဆၢဝါထုကဖၣ် နီၢ်ကစၢ်ဒၣ်ဝဲလၢကီၢ်တၢ်ဖံးတၢ်မၤ တၢ်လဲၤတၢ်က့ၤတၢ်အိၣ်တၢ်ဆိး, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကလဲၤတၢ်ဒီးအီၤ, ဒီးအိၣ်ဃူအိၣ်သးအဃိဒီးကပူၤဖျဲးစ့ၢ်ကီးဒီး တၢ်ဘၣ်ဒိဘၣ်ထံး ဒီးမိၢ်ဒီးဖိခံဂၤလၢကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဂ့ၤဂ့ၤဘၣ်ဘၣ်, ဒီးတုၤမ့ၢ်တၢ်ဆၢကတီၢ်ဘၣ်န့ၣ်ဒီး ကဆံးစၢ်ထီၣ်ဘၣ်ဖိဂ့ၤဂ့ၤဘၣ်ဘၣ်, ပလိၣ်ဘၣ်ယွၤအတၢ်မၤစၢၤအတၢ်အံးထွဲကွၢ်ထွဲ, ဒီးလီၤဆီဒၣ်တၢ်အဝၤအနီၢ်ကစၢ်ဒၣ်ဝဲဒုဒီးလၢတၢ်ဖံးတၢ်မၤအပူၤလီၤ. မ့ၢ်အိၣ်ယံၤဘၣ်ဒီးဖိမါဟံၣ်ဖိဃီဖိဘၣ်ဆၣ်သနာ်က့ဒီး လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး လၢအတၢ်ဖံးတၢ်မၤ တၢ်လဲၤတၢ်က့ၤတၢ်အိၣ်တၢ်ဆိး ကစၢ်ယွၤအကလုာ်ကသူၣ်ဒဲဝးတရံးအီၤ, ဒီးအဝဲအနီၢ်ကစၢ်ဒၣ်ဝဲစ့ၢ်ကီး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢတၢ်ဖံးတၢ်မၤအပူၤ, ဒီးတုၤမ့ၢ်တၢ်ဆၢကတီၢ်ဘၣ် လၢကဟဲက့ၤထံၣ်လိာ်ဘၣ်သးဒီးဖိမါစ့ၢ်ကီး ကမ့ၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤ ဆိၣ်ဂ့ၤက့ၤဟံၣ်ဖိဃီဖိဒူၣ်ဖိထၢဖိအဂီၢ်န့ၣ် မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါ, ဒီးဒိၣ်န့ၢ်အါန့ၢ်လီၤပှၤလၢအဘၣ်ထွဲဒီးအီၤမိၢ်ပၢ်လီၤ. အိၣ်လံလၢပတံၤပညါသ့ၣ်တဖၣ်ဒုဒီးအိၣ်လၢမံတူၢ်ပှၢ်တီၢ်အကတီၢ်လံ. ဖဲလၢပနၢ်ဟူဘၣ်တၢ်ကစီၣ်တဘျီဘၣ်တဘျီဒီး ပသူၣ်ကနီၤသးကနီၤဒိၣ်မး လၢတၢ်လဲၤခီဖျိလၢတၢ်ဆူးတၢ်ဆါအပူၤ, ဘၣ်ဆၣ်ဖဲလၢပဂၢ်လီၤပသးလၢတၢ်ထုကဖၣ်အကတီၢ်န့ၣ် ပသ့ၣ်ညါလၢတၢ်ခဲလၢာ်န့ၣ် မၤက့ၤသးလၢတၢ်အသီ, အဃိဒီးပစံးဘျုးကစၢ်ယွၤဒိၣ်မး, ဒီးလီၤဆီဒၣ်တၢ်ပညါဒုဒီးအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ထီၣ်က့ၤလံ, အဃိဒီးပစံးဘျုးကစၢ်ယွၤ, နာ်သက့ဒီးတၢ်ဂံၢ်တၢ်ဘါလၢအလိၣ်ဒံးဝဲ လၢတနံၤဘၣ်တနံၤတၢ်အိၣ်မူတၢ်လဲၤခီဖျိကစၢ်ယွၤကဆိၣ်ဂ့ၤဒံး အဒိၣ်ကတၢၢ်ဒုဒီးပတံၤလီၤ. နွံထွါထီၣ် အဝဲအနီၢ်ကစၢ်ဒၣ်ဝဲ ဒီးအဖိမုၣ်ကလဲၤသကိးတၢ်လၢတၢ်ကူစါယါဘျါအသးလၢဘၣ်ဃးဒီး နလိတခီပၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဘၣ် အဝဲသ့ၣ်ဒ်တၢ်တိာ်တၢ်မုၢ်လၢ်တၢ် တိာ်ပာ်အိၣ်လၢကလဲၤလီၤ ဒီးကူစါယါဘျါအသးအသိးဒီး ကစၢ်ယွၤကအိးထီၣ်န့ၢ်တၢ်ဆိၣ်ဂ့ၤဆိၣ်ဝါကျဲ ကထံၣ်လိာ်ဘၣ်အသးဒီးကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအီၤအဂ့ၤကတၢၢ် ဒီးကသံၣ်သရၣ်သရၣ်မုၣ်လၢကကွၢ်ထွဲကကူစါယါဘျါအီၤသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢ ကစၢ်ယွၤကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ်, ဒီးလီၤဆီဒၣ်တၢ်လၢတၢ်ဟးထီၣ်က့ၤလီၤတၢ်အိၣ်တၢ်ဆိးအပူၤစ့ၢ်ကီး တၢ်ဘၣ်လီၢ်ဘၣ်စးကအိၣ်ဝဲဒၣ်, ဒီးပတံၤအနီၢ်ကစၢ်ဒၣ်ဝဲ ကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်, ဒီးတချုးလၢအလဲၤလီၤဒံးဒၣ်က့ၤန့ၣ် ပဆှၢဆိလၢတၢ်ထုကဖၣ်လၢကစၢ်ယွၤအဂီၢ်ထံး, အဃိဒီးပနာ်လၢတၢ်ခဲလၢာ်ကဘၣ်လီၢ်ဘၣ်စး, ဒီးပကနၢ်ဟူဘၣ်က့ၤတၢ်ကစီၣ်လၢအမုာ်လၢကစၢ်ယွၤမၤဘျါက့ၤအတံၤ ဒီးအညါ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ကသူၣ်ခုသးခုသူၣ်မုာ်သးမုာ်ဘၣ် လၢယွၤအတၢ်ဆိၣ်ဂ့ၤဆိၣ်ဝါအပူၤန့ၣ် မ့ၢ်ပတၢ်စံးဘျုးကစၢ်ယွၤ ဒီးမ့ၢ်ပတၢ်ဒိအါလီၤဆိ တၢ်ဟးထီၣ်က့ၤလီၤတၢ်ကူစါယါဘျါတၢ်ရဲၣ်တၢ်ကျဲၤခဲလၢာ်ခဲဆ့ လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. ဝံသးစူၤဒိကနၣ်ပတၢ်ထုကဖၣ် ဒီးသးကညီၤမၤစၢၤဘၣ် ပပုၢ်ဒ့မုၣ်သရၣ်မုၣ် ဒီးဟံၣ်ဖိဃီဖိဒူၣ်ဖိထၢဖိ ဃုာ်ဒီးပှၤလၢအဘၣ်ထွဲဒီးအီၤမိၢ်ပၢ် ဒီပုၢ်ဒီဝဲၢ်လီၤဘူးလီၤယံၤဖိဒိၣ်စၢ်လံၤကိးဂၤဒဲးစ့ၢ်ကီး, ဒီးလၢတၢ်လၢကီၢ်တၢ်ဖံးတၢ်မၤအပူၤစ့ၢ်ကီး ကစၢ်ယွၤကလဲၤတၢ်ဒီးအီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်န့ၣ်လီၤ. ဒီးဒိၣ်န့ၢ်အါန့ၢ်လီၤပၢ်သးဘိယွၤဧၢ, ပစံးဘျုးဘၣ်ကစၢ်ယွၤ လၢတၢ်ခဲလၢာ်အဖီခိၣ်လီၤ. တၢ်မၤအသးလၢတနံၤဘၣ်တနံၤန့ၣ် အိၣ်ပှဲၤဒီးတၢ်လီၤပျံၤလီၤဖုးလီၤ. တနံၤညါအံၤဒၣ်ကယဲၢ်န့ၣ် ပဖီခိၣ်န့ၣ် ကဘီယူၤန့ၣ် လဲၤထီၣ်လဲၤလီၤ လဲၤလၢဖဲလဲၣ် အိၣ်ဖဲလဲၣ် မၤတၢ်ဒ်လဲၣ် ကူၣ်ထီၣ်တၢ်ဒ်လဲၣ် ပတသ့ၣ်ညါဘၣ်. ဘၣ်ဆၣ်ဖဲလၢအဝဲသ့ၣ်လဲၤတၢ်လၢပဖီခိၣ်တဘျီဘၣ်တဘျီန့ၣ် ပကိးထီၣ်ဒၣ်ကစၢ်ယွၤလီၤ. ကစၢ်ဧၢ, မၤစၢၤတက့ၢ်, ကစၢ်ဧၢ, မၤစၢၤတက့ၢ်. အဃိဒီးပဃ့တၢ်လၢကစၢ်ယွၤအအိၣ်, အဝဲသ့ၣ်အတၢ်လဲၤတၢ်က့ၤဒုဒီးလဲၤဖဲလဲၣ်မၤဖဲလဲၣ် ကူၣ်ထီၣ်ဖးလီၤတၢ်ဒ်လဲၣ် ပတသ့ၣ်ညါဘၣ်ဆၣ် ပဃ့တၢ်လၢကစၢ်ယွၤအအိၣ်လၢကစၢ်ဧၢ, နကပျၢ်ကွံာ်ပတၢ်ဂံၢ်စၢ်ဘါစၢ်, ဒီးနကဆိၣ်ဂ့ၤဘၣ်ဒံးပထံပကီၢ်, ဒီးနကဆိၣ်ဂ့ၤဘၣ်ဒံးပဒီပုၢ်ဒီဝဲၢ်လၢ ဘၣ်အိၣ်လၢတၢ်ဒုးတၢ်ယၤအပျီ တၢ်ဃ့ၢ်မှံဟးဖျိး လၢပှၢ်လၢ် လၢခိခိၣ်ပှၢ်လၢ်ကျါ လၢတၢ်တကူတလၢ တၢ်အိၣ်တၢ်ဆိး တၢ်အီၣ်တၢ်အီတဘံၣ်တဘၢ တၢ်ကွၢ်ဆၢၣ်မဲာ်အကီအခဲပူၤအံၤန့ၣ် ပမၤစၢၤလိာ်သကိးပသးတတုၤထီၣ်ထီၣ်ဘးဒီးတသ့စ့ၢ်ကီးဘၣ်. အဃိဒီးပဂၢ်လိာ်ပသးလၢတၢ်ထုကဖၣ်, လၢပထိၣ်ထွံလီၤသကိးပသးလၢတၢ်ထုကဖၣ်, လၢကစၢ်ဧၢ, နကဒိကနၣ်ပတၢ်ထုကဖၣ်, ဒီးနကဆိၣ်ဂ့ၤက့ၤပထံပကီၢ် လၢအပှဲၤဒီးတၢ်သဘံၣ်သဘုၣ် တၢ်ကီတၢ်ခဲ တၢ်နးတၢ်ဖှီၣ်အံၤန့ၣ် ဝံသးစူၤဒီးမၤစၢၤက့ၤပှၤတက့ၢ်. ပမ့ၢ်ဘၣ်လဲၤခီဖျိဒံးဒီး ဟ့ၣ်ဒံးပှၤသးအတၢ်ဂံၢ်တၢ်ဘါလၢပလဲၤခီဖျိအီၤကန့ၢ်ကသ့အဂီၢ်စ့ၢ်ကီးန့ၣ်တက့ၢ်. ပဃ့တၢ်ဆူနၤန့ၣ်လီၤ. ဒီးလီၤဆီဒၣ်တၢ် ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ ပမိၢ်ပၢ်ဒီပုၢ်ဒီဝဲၢ် ပှၤတဂၤဘၣ်တဂၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါ တၢ်လဲၤခီဖျိလၢဟံၣ်လၢဃီ ဘၣ်ကွၢ်ဆၢၣ်မဲာ်ဝဲအိၣ်အသိး လၢတၢ်ဆါဟံၣ်ဆါဒၢး လၢတၢ်ကူစါယါဘျါအသး အိၣ်ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ အမ့ၢ်ဒ်တုပ်ကွေးရာသီ ဒီးဘၣ်ဝဲဒၣ်ဖိဆံးသ့ၣ်တဖၣ်, ဘၣ်ဝဲဒၣ်သူၣ်က့သးပှၢ်သ့ၣ်တဖၣ်, အဃိဒီးပဃ့တၢ်လၢကစၢ်ယွၤအအိၣ် လၢကစၢ်ဧၢ, နမ့ၢ်ပၢ်လၢအမၤဘျါပှၤသ့န့ၣ်လီၤ. အဃိဒီးကယဲၢ်မ့ၢ်တၢ်ဆူးတၢ်ဆါလၢ ဘၣ်ပဒီပုၢ်ဒီဝဲၢ် ပမိၢ်ပပၢ် ပဖိပလံၤ ပှၤတဂၤဘၣ်တဂၤ, ကစၢ်ယွၤကမၤဘျါဘၣ်က့ၤအဝဲသ့ၣ်, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်မုၢ်လၢ်လၢကစၢ်ယွၤအပူၤလၢတၢ်နာ်အဂၢၢ်အကျၢၤ, ဒီးဆၢကတီၢ်ခဲအံၤစ့ၢ်ကီးန့ၣ် ပဃ့ထုကဖၣ် ဒီးပဆၢဂ့ၤဆၢဝါ လၢအဝဲသ့ၣ်ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့က့ၤလၢခရံာ်အမံၤအဃိဒီးပနာ် ဒီးပဃ့တၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤဒိကနၣ်ပတၢ်ထုကဖၣ် ဒီးမၤဘျါဘၣ်က့ၤနဖိမုၣ်ဖိခွါလၢအဘၣ်ဆူးဘၣ်ဆါကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် မဟါတနံၤန့ၣ် ပဒီပုၢ်ဝဲၢ်တဂၤ လၢတၢ်တပာ်သူၣ်ပာ်သးအပူၤ ကစၢ်ကိးက့ၤအီၤ ဒီးတဟါအံၤစ့ၢ်ကီး အိၣ်စ့ၢ်ကီးဒီးတၢ်မၤမုာ်အတၢ်ဘူၣ်တၢ်ဘါ လၢကရူၢ်သၢ တၢ်ဘါယွၤသရိာ်အိၣ်စ့ၢ်ကီးန့ၣ်လီၤ. ပဃ့ထုကဖၣ် ဒ်ကစၢ်သိၣ်လိ ဟ့ၣ်ဂံၢ်ဟ့ၣ်ဘါတ့ၢ်ပှၤအသိး, သးအုးဃုာ်ဒီးပှၤလၢအသးအုး, သးခုဃုာ်ဒီးပှၤလၢအသးခုအသိးန့ၣ်ဒီး, ပဝဲလၢပာ်ချုးပာ်ဒါအသးကိးဂၤဒဲးစ့ၢ်ကီး, ပကလဲၤသးအုးဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢတၢ်ဘၣ်မိၣ်ဘၣ်မး လၢတၢ်မၤမုာ်ထီၣ်က့ၤတၢ်ဘူၣ်တၢ်ဘါ, ပကလဲၤပာ်ဖျါထီၣ်သကိးပသးပတၢ်မ့ၢ်တၢ်, ဒီးအဒိၣ်ကတၢၢ်န့ၣ် ကစၢ်ယွၤအလၤကပီၤကအိၣ်ဖျါထီၣ် လၢတၢ်လဲၤခီဖျိတမံၤအံၤအဖီခိၣ်, ဒီးလီၤဆီဒၣ်တၢ် ဟံၣ်ဖိဃီဖိဒူၣ်ဖိထၢဖိဒီပုၢ်ဒီဝဲၢ်လၢအိၣ်လီၤတဲာ်တ့ၢ်ကိးဂၤဒဲးစ့ၢ်ကီး, ကအိၣ်ဒီးသးအတၢ်သူၣ်မုာ်သးမုာ် သးအတၢ်သူၣ်ခုသးခုလၢတၢ်လဲၤခီဖျိတမံၤအံၤ အဖီခိၣ်ကသ့ကန့ၢ်အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးမၤစၢၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒိးန့ၢ်အါန့ၢ်လီၤပစံးဘျုးကစၢ်ယွၤလီၤ. ကစၢ်ယွၤဆိၣ်ဂ့ၤပှဲၤဒၣ် ပဆီထံသီခရံာ်တၢ်အိၣ်ဖှိၣ်, ပမၤဘၣ်ယွၤအတၢ်ဖံးတၢ်မၤ လၢတဂၤလၢပလီၢ်ပကျဲပသနၢၣ်ဒၣ်ဝဲ, ပမိၢ်ပပၢ်လၢအတီခိၣ်ရိၣ်မဲပှၤ, လၢအသိၣ်လိနဲၣ်လိပှၤ, လၢအဟ့ၣ်ဂံၢ်ဟ့ၣ်ဘါပှၤ, လၢအဆှၢပှၤ လၢတၢ်ထုကဖၣ်ထီဘိတထံၣ်ဃီသ့ၣ်တဖၣ်စ့ၢ်ကီး, ပသ့ၣ်နီၣ်က့ၤအဝဲသ့ၣ်လၢတၢ်ထုကဖၣ် ဒီးပဆၢဂ့ၤဆၢဝါဘၣ်အဝဲသ့ၣ် ကယဲၢ်မ့ၢ်တၢ်အိၣ်ဖှိၣ်ခိၣ်နၢ်သရၣ်သမါစးထီၣ်လၢအဒိၣ်တုၤလီၤလၢအဆံး ပှၤမၤသကိးတၢ်လၢအလီၢ်အကျဲအသနၢၣ်ဒၣ်ဝဲကိးဂၤဒဲး, ယွၤအမဲာ်ကလဲၤတၢ်ဒီးအဝဲသ့ၣ်, ဒီးကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိလၢသူၣ်လၢသး, တၢ်အိၣ်ဖှိၣ်ဖိလံလီၢ်ဘူးလီၢ်ယံၤ, လၢအိၣ်လၢခူပူၤဝ့ၢ်ပူၤ, လၢအိၣ်လၢခိခိၣ်ပှၢ်လၢ်ကျါလၢတၢ်ဖံးတၢ်မၤ, လၢအိၣ်လၢထံဂုၤကီၢ်ဂၤ ဖဲအိၣ်ဆိးတၢ်လီၢ်တပူၤတပူၤ ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်ယွၤ, မ့ၢ်ပတၢ်ဆၢဂ့ၤဆၢဝါထုကဖၣ်, ဒီးဆၢကတီၢ်ခဲအံၤစ့ၢ်ကီး ပဝဲလၢဆူၣ်လီၤပခိၣ်ကိးဂၤဒဲး, ပတၢ်လိၣ်ဒုဒီးအိၣ်ဂၤမံၤဂၤမံၤလီၤ. ပဟဲလၢကစၢ်ယွၤအဂီၢ်ထံးအံၤန့ၣ်, ဘၣ်သ့ၣ်သ့ၣ်န့ၣ် ပတၢ်သး ပတၢ်သူၣ်လီသးကွံ လၢကစၢ်ယွၤကဆိၣ်ဂ့ၤပှၤစ့ၢ်ကီးကအိၣ်အါမး, ဘၣ်ဆၣ်တၢ်အဒိၣ်ကတၢၢ်လၢပဟဲလၢယွၤအဂီၢ်ထံးဒုဒီးမ့ၢ်ဒၣ်ပတၢ်ဟဲလၢကစၢ်ယွၤအဂီၢ်ထံး လၢတၢ်စံးဘျုးက့ၤကစၢ်ယွၤ လၢပဟဲလၢ ကယဲၢ်မ့ၢ်ပတၢ်သရူးတၢ်ကမၣ်သ့ၣ်တဖၣ် ကစၢ်ယွၤကပျၢ်ကွံာ်န့ၢ်ပှၤ, ဒီးခါဆူမဲာ်ညါလၢပတၢ်အိၣ်မူတၢ်လဲၤခီဖျိ လၢပကမူဘၣ်ဒံးအဂီၢ်စ့ၢ်ကီးန့ၣ် ပလိၣ်ဘၣ်လၢကစၢ်ယွၤကလဲၤတၢ်ဒီးပှၤအဃိဒီး ပဟဲလၢယွၤအဂီၢ်ထံးလၢတၢ်ပီၢ်ယၢ်လီၤက့ၤပသး တၢ်ဒိအါလီၤက့ၤပနီၢ်ခိနီၢ်ကစၢ် ပမုၢ်နံၤမုၢ်သီ ပဟံၣ်ဖိဃီဖိ ပဒူၣ်ဖိထၢဖိ ပထံပကီၢ် ပပှၤကလုာ်ပှၤကညီ ပတၢ်အိၣ်ဖှိၣ် ပတၢ်အိၣ်တၢ်ဆိးအလီၢ် ဒီးတၢ်ခဲလၢာ်န့ၣ် ပသ့ၣ်ညါလၢ ပှၤမၤစၢၤပှၤသ့မ့ၢ်ထဲကစၢ်အဃိန့ၣ်ဒီး ပကွၢ်ဃီၤတၢ်ဆူကစၢ်ယွၤအအိၣ်န့ၣ်လီၤ. အဃိဒီးပၢ်ဧၢ, ဝံသးစူၤဒီး ဒိကနၣ်ပတၢ်ထုကဖၣ် ဒီးသးကညီၤက့ၤပှၤဒီးမၤစၢၤက့ၤပှၤ တနံၤအံၤစးထီၣ်လၢဂီၤတၢ်ဘူၣ်တၢ်ဘါ ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် တၢ်ထုကဖၣ်တယုၢ်ဘၣ်တယုၢ် တၢ်သးစံးထီၣ်ပတြၢၤမၤလၤကပီၤကစၢ်ယွၤ ဒီးပခိၣ်ပနၢ်တဂၤဘၣ်တဂၤလၢအဃ့သကွံာ်ကညးထီၣ်တၢ် ကမ့ၢ်တၢ်လုၢ်မူစီဆှံလၢအတုၤထီၣ်ဘၣ်ဆူကစၢ်ယွၤအအိၣ်, ဒီးကစၢ်ယွၤကသးကညီၤဒံးပဝဲဒၣ်ကိးဂၤဒဲး, ဒီးကစၢ်ယွၤကတူၢ်လိာ်ဒိကနၣ်ဒံးပတၢ်ထုကဖၣ်, ဒီးကစၢ်ယွၤကသးကညီၤဒီးမၤစၢၤဒံးပှၤန့ၣ် မ့ၢ်ပတၢ်နာ်, ဒီးမ့ၢ်ပတၢ်စံးဘျုးကစၢ်ယွၤန့ၣ်လီၤ. ခါဆူမဲာ်ညါစ့ၢ်ကီးပၢ်ဧၢ, နကပာ်မူဒံးပှၤပှဲၤနံၤပှဲၤသီပှဲၤနၣ်ရံၣ်ပှဲၤလါ ပတထံၣ်ဆိပတသ့ၣ်ညါဆိဘၣ်ဆၣ်သနာ်က့န့ၣ်ဒီး ပတၢ်မ့ၢ်တၢ်ထဲတမံၤန့ၣ် ပမူလၢနဂီၢ်ကသ့အဂီၢ်န့ၣ် ဟ့ၣ်ဂံၢ်ဟ့ၣ်ဘါပှၤတက့ၢ်. ဖဲလၢပှၤရ့ဘၣ်ပှၤ ဖဲလၢပှၤသ့ၣ်ညါဘၣ်ပှၤန့ၣ်ဒီး ပှၤကထံၣ်စ့ၢ်ကီး ယွၤအလၤကပီၤလၢပတၢ်အိၣ်မူခီဖျိတၢ်စံးတၢ်ကတိၤ တၢ်ပာ်သူၣ်ပာ်သး တၢ်ဖံးတၢ်မၤ တၢ်ဆၢတဲာ်ဆ့ၣ်နီၤခဲလၢာ်ခဲဆ့အပူၤကသ့အဂီၢ်စ့ၢ်ကီးန့ၣ် သိၣ်လိပှၤလၢနကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. မုၢ်တနံၤညါအံၤ ကယဲၢ်မ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်အီၤတယုၢ်ဘၣ်တယုၢ် လံာ်ထါသးဝံၣ်လၢပနၢ်ပသးဝံၣ်ဘၣ်အီၤတယုၢ်ဘၣ်တယုၢ် ကမ့ၢ်တၢ်လၢအစိာ်ကဖီထီၣ်က့ၤပတၢ်အိၣ်မူတၢ်ဆိကမိၣ်ဆိကမး တၢ်လၢအတဂ့ၤတဘၣ်ခဲလၢာ် အတကြၢးတဘၣ်ခဲလၢာ် ပကပာ်တ့ၢ်အီၤ ဒီးပကမူသကိးက့ၤလၢတၢ်အိၣ်မူလၢအသီ တၢ်အိၣ်မူလၢအတီ တၢ်အိၣ်မူလၢအစီဆှံ တၢ်အိၣ်မူလၢဘၣ်ယွၤအသး ဒီးတၢ်အိၣ်မူလၢလီၣ်ဖျါက့ၤယွၤအလၤကပီၤကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးအးလီၤပသးဆူနၤ, သူပှၤဘှီပှၤကတဲာ်ကတီၤပှၤ ဆိၣ်ဂ့ၤက့ၤပှၤဒ်တၢ်ဘၣ်နသးအသိး, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ, ဒီးပစံးဘျုးက့ၤနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်ဖိး, တၢ်စိတၢ်ကမီၤ, တၢ်လၢတၢ်ပှဲၤသးတမံၤလၢအိၣ်ဒီးယ့ၣ်ၡူးအပူၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါခီဒံနီၢ်ဂၤဒဲး, လၢမူထွဲကစၢ်ကလုၢ်ကထါလၢမ့ၢ်တၢ်ဒုၣ်တၢ်အီၣ်ဘါထုကဖၣ်ကွၢ်ထီၣ်တၢ်သးကညီၤဆူကစၢ်သးဘိအိၣ်, တနံၤအံၤကစၢ်ဖိမုၣ်ဖိခွါလၢမၤတံၤမၤသကိးကိးဂၤဒဲး, ဒီးအဘူးဒီးတၢ်ညါအံၤပအိၣ်ဒီးပုၢ်ဒ့မုၣ်ခံဂၤလၢအိၣ်ဒီးဟုးအသးလၢတီခိၣ်ရိၣ်မဲပှၤ သရၣ်မုၣ်ကၠံနဲၣ်စ့ၣ်မ့ၢ်ဂ့ၤ, သရၣ်စဲးစဲးဖိမိၢ်မ့ၢ်ဂ့ၤလိၤ, ဃုာ်ဒီးဘါထုကဖၣ်လၢသရၣ် ပပုၢ်ဒ့မုၣ်စ့ၣ်စ့ၣ်သ့လၢတယံာ်လၢၤဘၣ်ဝဲဒၣ်ကဘၣ်ဆံးစၢ်အလိၤစ့ၢ်ကီး, ဒီးယွၤအတၢ်ဆိၣ်ဂ့ၤကဘိၣ်ဘံဃာ်ဖိခွါ အၣ်စဲးသီပၢ်ဘူ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 2 နံၣ်, ပဒီပုၢ်ဝဲၢ်မုၣ်စီခုၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 36 ဂီၤ, တလါညါအံၤပှၤလၢကတဲာ်ကတီၤဒီးတၢ်အီၣ်တၢ်အီသ့ၣ်တဖၣ် လၢအိၣ်ဖျဲၣ်လၢလါတလါအံၤကိးထူၣ်စၢ်ဆၢ, ပဒီပုၢ်ဝဲၢ်မုၣ်သံထူ, ပဒီပုၢ်ဝဲၢ်မုၣ်ထူမုၣ်, ဒီးတကးဒံးဘၣ်ပုၢ်ဒ့မုၣ်စဲးစဲးဖိ, ဒီးတကးဒံးဘၣ်ကစၢ်သးဘိ ကစၢ်ဖိမုၣ်ဖိခွါသ့ၣ်တဖၣ် လၢတနီၤမံၤဒ်ပတသ့ၣ်ညါလၢၤဘၣ်, ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်လၢနၤ ဒ်န့ၣ်အသိးပှၤလၢကတဲာ်ကတီၤသုကျဲတၢ်, ဒီးယွၤအပှၤမုၣ်လၢတနံၤအံၤမၤသကိးတၢ်ကိးဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်ကလီၤဘၣ်လၢတနံၤအံၤကစၢ်ဖိမုၣ်ခွါခွါလၢသရိာ်စိမိၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤကိးဒံနီၢ်ဂၤဒဲး ထူးထီၣ်ထီန့ၣ်တက့ၢ်. ပကလဲၤသကိး လၢတၢ်ကတဲာ်ကတီၤအလီၢ်လၢပှၤကိးဂၤဒဲး လၢမ့ၢ်ဝဲဒၣ် မုၢ်ကပဒီပုၢ်ဝဲၢ်လၢပပာ်လီၤ